နံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်ကိးဒ်နီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ, တၢ်လၢပျၢၤတယုၢ်န့ၣ်နီၤ, ခိၣ်တီဝဲဒၣ်လၢဖိၣ်ဃဲဒီးခ့ယုၢ်အလံၤမုၣ်နီၤ. ဖိၣ်ဃဲဒီးခ့ယုၢ်အလံၤမုၣ်, အဃိန့ၣ်ဒီးဘၣ်ဃးလၢဖိၣ်ဃဲဒီးခ့ယုၢ်အလံၤမုၣ် အတၢ်လၢပျၢၤအံၤန့ၣ် ကမၤသးဒ်လဲၣ်နီၤ ဒီပုၢ်ဒီဝဲၢ်သ့ၣ်နီၤ, ဒီးတၢ်လၢပျၢၤတယုၢ်အံၤန့ၣ် မ့ၢ်ဝဲဒၣ်တၢ်လၢပျၢၤသ့ၣ်တဖၣ်န့ၣ်လီၤနီၤ, တမ့ၢ်ဝဲဒၣ်ကၠိခဲအံၤတၢ်လၢပျၢၤဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤ, အဃိန့ၣ်ဒီး ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ် တဲဝဲဒၣ် ပှၤဒီဖိမိၢ်ဒီဖိပၢ်အိၣ်သၢဂၤနီၤ, ဘၣ်တဲန့ၣ်, ဒီးတၢ်ဒီဖိမိၢ်ဒီဖိပၢ်သၢဂၤန့ၣ်န့ၣ် ပှၤအဲၣ်လိာ်သးဂ့ၤဒိၣ်မး ဟံၣ်တဖျၢၣ်အပူၤန့ၣ်နီၤ, မ့ၢ်ဘၣ်တဲန့ၣ် ဘၣ်ဃးလၢတၢ်ဖိသၣ်န့ၣ်အပၢ်န့ၣ်နီၤ အဝဲန့ၣ် ဘၣ်ဃးလၢဟံၣ်ပူၤဃီပူၤ, မ့ၢ်ဘၣ်တဲဃုအီၣ်ဃါအီၣ်မ့ၢ်ဂ့ၤ, လုၢ်အီၣ်ဖိလုၢ်အီၣ်မါမ့ၢ်ဂ့ၤနီၤ, ဖဲးဃုာ်ဖဲးသံၣ်မ့ၢ်ဂ့ၤနီၤ, ဃုကျိၣ်ဃုစ့န့ၣ် ပှၤဂုာ်ကျဲးစၢးမၤလၢအဂ့ၤကတၢၢ်လီၤနီၤ. ဒီးမ့ၢ်ဘၣ်တဲန့ၣ်နီၤ, တၢ်တဲဝဲဒၣ်လၢဖါတံၢ်န့ၣ်နီၤ, ဖါတံၢ်တဂၤအံၤနီၤ အဝဲန့ၣ်လၢတၢ်ဃုအီၣ်ဃါအီၣ်မ့ၢ်ဂ့ၤ, တၢ်လုၢ်အီၣ်သးသမူနီၢ်ခိပူၤန့ၣ်နီၤ, ပှၤသးသမူန့ၣ်တကၢၢ်တခိးယံၣ်ဘၣ် တဲဝဲဒၣ်. ဘၣ်တနံၤန့ၣ် အဝဲန့ၣ်ဟးလၢပှၢ်ပူၤဒီး တိၢ်ကီၢ်ဝဲဒၣ်ဂုၢ်နီၤ. မ့ၢ်ဘၣ်တဲဂုၢ်တဘိန့ၣ်န့ၣ် ပှၤစုၣ်အၢအံၤလီၤတကးဒံးဘၣ်န့ၣ် သူၣ်အၢသးသီလီၤနီၤ. ဒီးဂုၢ်တဘိန့ၣ် အ့ၣ်ဝဲဒၣ်ဘၣ်ဃးလၢဖါတံၢ်တဂၤအံၤနီၤ. တုၤမ့ၢ်လၢဂုၢ်တဘိန့ၣ် အ့ၣ်အီၤဘျီန့ၣ် ပှၤအဝဲန့ၣ်တူၢ်ဘၣ်လၢ ပှၤမ့ၢ်တဟဲက့ၤလၢဟံၣ်ဘၣ်ဒီးတညီလၢၤဘၣ်နီၤ. ဖဲန့ၣ်ဆၢကတီၢ်ဖါတံၢ်တဂၤန့ၣ် ပှၤဟဲက့ၤကရီဟဲက့ၤလၢဟံၣ်လီၤနီၤ. တုၤမ့ၢ်လၢဂုၢ်စုၣ်ထီၣ်ဘျီန့ၣ် ဟဲက့ၤ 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 ဟဲက့ၤတုၤလၢဟံၣ်ဘျီန့ၣ် တဲဘၣ်အဖိဒီးအမါန့ၣ် တဲဝဲဒၣ်ဒ်လဲၣ်န့ၣ်, မုၢ်ပှၢ်ဧၢနီၤ, ပှၤမ့မ့ၢ်လၢယၤဒီးယမၤတပ့ၢ်လၢၤဘၣ်နီၤ, အဃိန့ၣ်ဒီး နဖိခွါန့ၣ်နီၤ အိၣ်တ့ၢ်လၢလီၢ်ခံန့ၣ် ကွၢ်ထွဲအီၤမ့ၢ်ဂ့ၤနီၤ, နဲဒၣ်န့ၣ်ဒီး မိၢ်တ့ၢ်လၢခံန့ၣ် ကွၢ်ဟုၣ်နဖိခွါမ့ၢ်ဂ့ၤနီၤ, ဒီးနတဘၣ်ဟံးနဝၤလၢအသီလၢၤဘၣ်. ပှၤဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, ဖါတံၢ်တဂၤနာ်က့တဘျီန့ၣ်န့ၣ် ပှၤအဝဲန့ၣ်သံလီၤနီၤ. တုၤမ့ၢ်လၢအသံဘျီန့ၣ်နီၤ ပှၤအမါန့ၣ်ဒီးဟီၣ်ညါ တဲဝဲဒၣ်, ဟီၣ်နာ်က့နီၤ ပှၤမၤတဘၣ်လၢၤဘၣ်, ဟီၣ်ဘၣ်ဆၣ်ဝၤနာ်က့တမူထီၣ်လၢၤဘၣ်. ဒီးမ့ၢ်ဘၣ်တဲဘျီန့ၣ် ခူၣ်လီၤဝံၤအဝၤဘျီန့ၣ်နီၤ ပှၤတဘျီန့ၣ်ဒီးလၢတၢ်ဂဲၤဆၢထၢၣ်က့ၤဒၣ်လၢပၢ်တဂၤလီၤန့ၣ်နီၤ ပှၤဖဲးအီၣ်ဃုာ်ဖဲးအီၣ်သံၣ်မတၤဒ်လဲၣ်န့ၣ် ပှၤမၤတပှၢ်အံၤလီၤနၤ. လၢတၢ်လုၢ်အီၣ်သးသမူနီၢ်ခိအဂီၢ်န့ၣ် ဒ်သိးကအီၣ်ဘၣ်အီဘၣ်အဂီၢ်န့ၣ် မၤတပှၢ်လီၤ. တနံၤဘၣ်တနံၤ တသီဘၣ်တသီ တလါဘၣ်တလါ တနံၣ်ဘၣ်တနံၣ်န့ၣ် မၤဝဲဒၣ်ဒ်န့ၣ်. ဒီးမ့ၢ်ဘၣ်တဲဖဲမလီၤန့ၣ်နီၤ, ပှၤတၢ်ဖိသၣ်န့ၣ်န့ၣ် အဝဲဒၣ်မံၤ ပှၤကိးလၢဖိၣ်ဃဲဖိ ဖိၣ်ဃဲဖိလီၤနီၤ. အမံၤလၢအဂၤဒုးကအိၣ်သ့ဘၣ်ဆၣ်သနာ်က့နီၤ, ပှၤကိးညီနုၢ်လၢဖိၣ်ဃဲလီၤဒီး ထးခိၣ်လိၤလၢဖိၣ်ဃဲလီၤနီၤ ဒီပုၢ်ဝဲၢ်သ့ၣ်နီၤ. ဒီးပှၤဖးန့ၣ်နီၤ တုၤမ့ၢ်လၢအပၢ်ဒိၣ်ဘျီန့ၣ် ပှၤကိးဝဲလၢဖိၣ်ဃဲဖိ ဖိၣ်ဃဲဖိအံၤလီၤနီၤ. ဒီးအဝဲန့ၣ်အိၣ်ဒီးအမိၢ်န့ၣ် ယံာ်ထီၣ်ယံာ်ထီၣ်နီၤ. ပှၤတဲဝဲဒၣ်ဘၣ်ညီလၢတၢ်သၣ်ဝံၤလီၤဒိန့ၣ် တဲဝဲဒၣ် ဟံၣ်တဖျၢၣ်ဘၣ်တဖျၢၣ် တၢ်အီၣ်တအိၣ်တၢ်အီတအိၣ်လၢၤဘၣ်. ဒီးတကးဒံးဘၣ်နာ်က့နီၤ ပှၤဖိၣ်ဃဲဖိအမိၢ်တဂၤန့ၣ်နီၤ ကွၢ်လီၤဖိခွါန့ၣ် ဖိခွါဧၢ, ပမ့ၢ်အိၣ်က့ၤ အဝဲဒၣ်ကဘၣ်လီၤဘုသးတဘ့ၣ်လီၤ. အဃိန့ၣ်ဒီး ပဟုသးဒ့ၣ်တဘ့ၣ်လီၤ ပကအီၣ်က့ၤလဲၣ် ပအီၣ်မ့ၢ်ဝံၤဒီး ဆူမဲာ်ညါဒီး ပကဘၣ်ဖျိးလၢပှၢ်ပူၤလီၤ. ဖဲဘျီန့ၣ် ဒီဖိမိၢ်ခံဂၤန့ၣ်နီၤ ပှၤစးထီၣ်မ့ၢ်ဝဲဒၣ်လၢတဲဝဲဒၣ်တုၤမ့ၢ်လၢ အဘုသးအိၣ်ဒ့ၣ်တဘ့ၣ်ဘျီန့ၣ်နီၤ ပှၤအီၣ်တသ့အီၣ်တဘၣ်လၢၤဘၣ်နၤ, ချီထီၣ်ဝဲလီၤနၤ, ချီထီၣ်က့ၤဒ်သိးမ့ၤချီန့ၣ် ချီထီၣ်က့ၤဝဲဒၣ်ဒ်သိးမ့ၤချီဘျီန့ၣ်နီၤ အီၣ်ဒီးပှၤခံဂၤန့ၣ်နီၤ အီၣ်ဆွ့တးလီၤနၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢဖိၣ်ဃဲဖိအမိၢ်တဂၤန့ၣ် တဲအီၤနီၤ ဖိခွါဧၢ, ပကဘၣ်ဟးလၢပှၢ်ပူၤလီၤ. ပအိၣ်လၢသဝီပူၤနာ်က့န့ၣ် တလဲလဲၣ်လၢပကဘၣ်သံလီၤ. အဃိန့ၣ်န့ၣ် ပကဖျိးလၢပှၢ်ပူၤလီၤနီၤ, ပကလဲၤအိၣ်လၢပှၢ်ပူၤန့ၣ် ပကဟးဃုအီၣ်ယါဒုၣ်အဘီၣ်အဖိအမတၤဖိဒီး ပကချီအီၣ်ဘီၣ် ပကအီၣ်ယါဒုၣ်ယါပျိယါဖီ ဒ်သိးတၢ်တံၢ်တၢ်ဘိသ့ၣ်တဖၣ်န့ၣ် ပကဟးအီၣ်လၢပှၢ်ပူၤဒီး ဟးကွၢ်လီၤလၢပကတိၤလီၤနၤ. ဘျီန့ၣ် ဒီဖိမိၢ်ခံဂၤန့ၣ် ဖျိးလီၤလၢပှၢ်ပူၤန့ၣ်, လဲၤဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၤဘၣ်ဃးလၢဖိၣ်ဃဲဖိတဂၤနာ်က့န့ၣ် မ့ၢ်ဘၣ်တဲကအိၣ်ဝဲဒၣ် 9 နံၣ် နံၣ် 10 ထီၣ်လံနီၤ ဘျီန့ၣ် ပှၤကွၢ်ထီၣ်မိၢ်မဲန့ၣ် ပှၤအဲၣ်ဒိးဟးဃုအီၣ်မတၤလဲၣ် အဲၣ်ဒိးမၤအီၣ်မတၤလဲၣ် နာ်က့ဖဲန့ၣ်ဆၢကတီၢ်န့ၣ် ကစၢ်ညါဘီၣ်ညါစၢ်ဒံးနီၤ. ပှၤဟးအိၣ်ဒီးမိၢ်ခဲန့ၣ် ဟးဟးဟး မိၢ်န့ၣ်ဟးဃုအီၣ်စၢၤတၢ်ပျိတၢ်ဒုၣ် မ့ၢ်မီၤပီၤဒုၣ်အယဲၢ်ပျိအမတၤပျိအ အီၣ်ယၤန့ၣ်တနံၤသဂီၢ်တသီကီၢ်နီၤ ယံာ်ထီၣ်ယံာ်ထီၣ်ယံာ်ထီၣ်ဘျီန့ၣ်နီၤ တၢ်တဲဝဲဒၣ်လၢဖိၣ်ဃဲဖိတဂၤမိၢ်န့ၣ်နီၤ ပှၤအဝဲန့ၣ်နီၤ မ့ၢ်ဘၣ်တဲန့ၣ် ဟးန့ၣ် ဟးအိၣ်လၢပှၢ်ကျါဒီး ဘူၣ်တဂ့ၤကါတဘၣ်အံၤဘၣ်နီၤ. ဟးအိၣ်လၢပှၢ်ကျါလီၤဒီး တၢ်ဆိးက့အီၣ်အမ့ၢ် ဘၣ်တၢ်ညီဂၢၢ်ဃၢ်ဒီးတသ့ၣ်ညါအံၤဘၣ်နီၤ. ဆိးက့ထီၣ်ဘျီန့ၣ် မၤတပ့ၢ်မၤတပီၢ်လၢၤဘၣ် တဘျီန့ၣ်နီၤ. တုၤလၢမၤတပ့ၢ်မၤတပီၢ်လၢၤဘၣ်ဘျီန့ၣ်နီၤ ပှၤအမိၢ်တဂၤန့ၣ် ကွၢ်လီၤဖိခွါဖိၣ်ဃဲမဲန့ၣ် တဲဝဲဖိခွါဧၢနီၤ နဲဒၣ်အံၤဒုး ဟီၣ်ခိၣ်ချၢတဘ့ၣ်အချၢဃံဒီး နတၢ်ဟဲဝံဖးနးနီၤ. ဒီးနညါဘီၣ်ညါစၢ်ဒံးက့လီၤ. အဃိန့ၣ်ဒုးမိၢ်တဲ မိၢ်န့ၣ်မိၢ်သ့ၣ်ညါလိာ်သးလၢမိၢ်မၤတပ့ၢ်လၢၤဘၣ်နီၤ. အဃိန့ၣ်ဒုး ဆိကမိၣ်သးဒုးတယံာ်လၢၤဘၣ်နာ်က့မိၢ်ကသံလီၤနီၤ. အဃိန့ၣ်မိၢ်ကတဲနၤ မိၢ်မ့ၢ်သံဘၣ်ဆၣ်နီၤ ပာ်ဆူၣ်နသးနီၤ. ဟးလၢပှၢ်ပူၤန့ၣ် ဟးဃုကွၢ်လၢနဟးပ့ၢ်နဟးပီလီၤန့ၣ် လဲၤတ့ၢ်တ့ၢ်မိၢ်တဲ ကွၢ်လၢနကတိၤတၢ်တမံၤဂ့ၤတမံၤဂ့ၤန့ၣ် မၤမ့ၢ်သ့အီၣ်မ့ၢ်သ့န့ၣ်အီၣ် မၤဒီးအီၣ် နမ့ၢ်မူဒီးမူနီၤ နမ့ၢ်မူဘၣ်ဒီးမၤတဘၣ်လၢၤယံၤဘၣ် ဒ်သိးမိၢ်တဲနၤအသိးလီၤ. ဒီးဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲအမိၢ်တဂၤန့ၣ်ဒုးသံနီၤ. ပှၤတုၤလၢအဝဲမိၢ်သံလီၤန့ၣ် အခူၣ်လီၤဘံၣ်ဘၢဘါဘၢဒၣ်မိၢ်ဃဲဃဲဘျီန့ၣ် ပှၤကစၢ်တဂၤအဂီၢ်ဒုးလွဲၤလီၤတဘျီန့ၣ် ပအီထီၣ်ထံကျိန့ၣ် လဲၤလဲၤလဲၤထီၣ်ကစၢၢ်လီၤကလိ ဟးအီၣ်ဝဲဒၣ်မ့ၢ် ယၤဒုၣ်အယၤဖီ ဟးအီၣ်ဒီးတၢ်သူတၢ်သၣ်လၢပှၢ်ပူၤန့ၣ် မူတနံၤဂီၢ်တသီဂီၢ် တနံၤဂီၢ်တသီဂီၢ်အံၤနီၤ. တဘျီန့ၣ် ဖိၣ်ဃဲဖိတဂၤန့ၣ်န့ၣ် ပှၤဆိကမိၣ်လၢသးပူၤဒ်လဲၣ်နီၤ. တၢ်ဟဲဒုးထံကစၢ်ကီၢ်ကစၢ် တၢ်ဂ့ၤတၢ်ဝါကစၢ် တၢ်သူၣ်ကညီၤသးကညီၤကစၢ်သ့ၣ်တဖၣ် မ့ၢ်တသူၣ်ကညီၤသးကညီၤဒီး ကွၢ်တကွၢ်လီၤယၤလၢၤဘၣ် တၢ်အံၤ. ပှၤမ့ၢ်ဘၣ်အိၣ်မူကီကီခဲခဲ ဟးအီၣ်ဂ့ၤလီၤတၢ်ယၤဒုး ပှၤအိၣ်ဒုး ကဲတၢ်ကိၢ်တၢ်ဂီၤလီၤ တဘျီန့ၣ် ဘၣ်ကမၤကစၢ်လဲၣ်နၤ. ဖဲဘျီန့ၣ် ကၠီဖိၣ်ဃဲန့ၣ် ဟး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 တဲဝဲဒၣ် ထံၣ်လၢကျဲဖိတဘိနၤ. ထံၣ်လၢကျဲဖိတဘိဘျီန့ၣ်နီၤ ပှၤ ပိာ်ထီၣ်ကျဲဖိတဘိလီၤနၤ. ပိာ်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 ကျဲတဘိန့ၣ်န့ၣ် ထီၣ်ကစၢၢ်လီၤကလိ ပိာ်တၢ်လူၢ်တၢ်တြီၤ ပိာ်ဃီၤတၢ်ဒီၣ်ဃီၤတၢ်ကပီၤတၢ်ကပၤန့ၣ် လဲၤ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  တမုၢ်ထူၣ်ကျဲန့ၣ်နီၤ တဘျီန့ၣ်ဒုး ပှၤ ကွၢ်ကၠူၣ်ဝဲဒၣ်လၢ တဲဝဲထံလီၤဆူတဖးထီ တလ့ဖးထီန့ၣ် အကပၤန့ၣ် ပှၤ အိၣ်ဝဲဒၣ်ဒီးလၢၢ်ပူၤဖးဒိၣ်ဖဲန့ၣ်တပူၤ တဲဝဲ. ဖဲန့ၣ် ကၠီဖိၣ်ဃဲန့ၣ် ပိာ်လၢၢ်ပူၤ လၢထံၣ်ဝဲဒၣ်လၢၢ်ပူၤထံလီၤဆူလၢၢ်ပူၤဖဲတၢ်ကပၤဖဲလီၤန့ၣ် လဲၤလီၤ ကွၢ်ကၠူၣ်ဒၣ်ဃဲဃဲလဲၤလဲၤလဲၤကစုကစုနီၤ. ဒ်လဲၣ်န့ၣ် လီၤဂာ်လၢပှၤခွဲးပျီဒၣ်လီၢ်ဒ့ပျီထီၣ်လီၤနီၤ. ဒ်လဲၣ်ဘျီန့ၣ် တၢ်ဒ့ပျီထီၣ် ဒ်လဲၣ်တၢ်ဒ့ပျီထီၣ်နီၤ ကျဲတဘိန့ၣ် လဲၤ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  ဝဲနုာ်လၢလၢၢ်ပူၤတပူၤန့ၣ် ဆွ့ကနၤ တမ့ၢ်လၢလဲၤနုာ်လၢလၢၢ်ပူၤတပူၤဘျီန့ၣ် ထံၣ်ဝဲဒၣ်လၢပှၤဒွဲၣ်ဝဲဒၣ်ဆိ တဲဝဲ. ပှၤဒွဲၣ်ဝဲဆိတကးဒံးဘၣ်န့ၣ်နီၤ တဘျီန့ၣ် တၢ်လီၢ်တၢ်ကပီၤတၢ်ကပီၤဒီဒူၣ်နၤ. ပှၤတဘျီန့ၣ် ကၠီဖိၣ်ဃဲဝဲလီၤသွါလီၤ. လဲၤနုာ်လီၤလၢလ့ပူၤ လဲၤနုာ်လဲၤနုာ်လဲၤနုာ် ထံၣ်ဝဲဒၣ်လၢ ဘၣ်ဃးလၢပှၤသးပှၢ်အိၣ်တဂၤနၤဧၢ, တဲဝဲဒၣ်ဖဲန့ၣ်န့ၣ် တၢ်သးပှၢ်တၢ်ဒုးခိၣ်ဆူၣ်ဖးထီ ခါဆူၣ်ဖးထီနီၤ. ဖုသးပှၢ်ဒုး ပှၤသးပှၢ်ဒုး တမ့ၢ်သးပှၢ်ယိယိလၢၤဘၣ် ကိးညါနံၣ်လၢကယၤလံနီၤ. မဲာ်သွံးကုသွံးစုသွံးခီၣ်သွံးဖံးသွံးညၣ်သွံးလၢာ်လံနီၤ. ဖဲန့ၣ်ဘျီဒီး ကၠီဖိၣ်ဃဲန့ၣ် ဝဲလီၤသွါ လဲၤလီၤကယီကယီကယီဘျီန့ၣ် ဖုသးပှၢ်တဲအီၤဒ်လဲၣ်န့ၣ်, တၢ်လံၤဖိဧၢနီၤ, ဟဲဆ့ၣ်နီၤ ဟဲဆ့ၣ်နီၤဖုတဲ. ပှၢ်ဖဲဘျီန့ၣ် ကၠီဖိၣ်ဃဲလဲၤကွၢ်ဒၣ်ဖုသးပှၢ်တၢ်, ပှၢ်ခိၣ်ဆ့ၣ်နီၤရၢၢ်န့ၣ် လၢလၢၢ်လဲၣ်လဲၣ်လီၤနီၤ. ပှၢ်ခိၣ်ဆ့ၣ်နီၤရၢၢ်နာ်က့ကဲလၢၢ်နာ်က့လီၤဂာ်လၢပှၤတ့န့ၢ်ဝဲမူနီၢ်လီၤနၤ. ဖဲန့ၣ်ဘျီဒီး ကၠီဖိၣ်ဃဲန့ၣ် လဲၤဆ့ၣ်နီၤဝဲဒၣ်လၢဖုသးပှၢ်န့ၣ် မၢဆ့ၣ်နီၤလီၢ်န့ၣ် ဆ့ၣ်နီၤဃဲနီၤ. ကွၢ်ကၠူၣ်ဒၣ်ဃဲဃဲ ဖုသးပှၢ်န့ၣ် ပှၢ်ဟူးဂဲၤမၤတၢ်လဲၤလိၤလီၤနၤ. မၤတၢ်ကိးငဲကိးငဲ ဃီဃဲဃီဃဲဟူးတဂၤန့ၣ် ကၠီဖိၣ်ဃဲဆိကမိၣ်ပှၢ်ဖုသးပှၢ်မ့ၢ်မၤမတၤလဲၣ်နၤ, ဟူးတီၤနဲတီၤနဲ ဃီဃဲဃီဃဲ သီၣ်ကိးကြဲကိးကြဲ ကျိၤကျါကျိၤကျါ. ကၠီဖိၣ်ဃဲလဲၤကွၢ်ဃဲဃဲဖုသးပှၢ်န့ၣ်နီၤ, ပှၢ်အဝဲဒၣ်န့ၣ် သူၣ်ဝဲဒၣ်တၢ်ဖိတၢ်လံၤဒ်သိးသူၣ်ဝဲဒၣ်ဖီနၤဧၢတဲဝဲ. သူၣ်ဝဲဒၣ်ဖီက့ၤတကးတဘၣ်န့ၣ် လူန့ၢ်ဝဲဒၣ်ဒီးဖီထံမတၤထံမူနီၤ. ပှၢ်ဖဲန့ၣ်ဘျီန့ၣ် ကၠီဖိၣ်ဃဲသံကွၢ်နၤဖုဧၢဒီး ယဟဲအိၣ်သကိးနၤဒီး ယဟဲဟးအိၣ်သကိးနၤဒီး နတတဲတၢ်ဒီးယၤယၤ. ဖုသးပှၢ်တဲအီၤ တၢ်လံၤဖိဧၢ, တမ့ၢ်လၢနဟဲအိၣ်သကိးယၤဘၣ်နီၤ, နဲဒၣ်န့ၣ် နလီၢ်နကျဲဆူတၢ်ဂုၤတၢ်ဂၤလၢ တၢ်လီၢ်လၢအဂုၤအဂၤနာ်က့န့ၣ် လဲၤတသ့လၢၤဘၣ်. ဆၢကတီၢ်ခဲအံၤန့ၣ် ဘၣ်လၢတၢ်ကိၢ်တၢ်ဂီၤ တၢ်သၣ်ဝံၤလီၤဒိကအိၣ်ဝဲဒၣ် 7 နံၣ်တီၢ်ပူၤ အဃိန့ၣ် ဖုတဲ အိၣ်ဒီးဖုဖဲအံၤ, တဘၣ်လဲၤဆူတၢ်ဂုၤတၢ်ဂၤ တဘၣ်လဲၤဆူတၢ်အလီၢ်တၢ်ကျဲလၢအဂၤနီတတီၤလၢၤတဂ့ၤ အိၣ်ဒီးဖုဖဲအံၤနီၤ. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် လဲၤအိၣ်ဒီးဖုသးပှၢ်န့ၣ်, ဖုသးပှၢ်န့ၣ်ဘျီနီၤ ဖုသးပှၢ်ဒုးအီၣ်မ့ၤဒုးအီၣ်ထံနီၤ ဒုးအီၣ်ဒီးတၢ်သူတၢ်သၣ်န့ၣ် ကၠီဖီၣ်ဃဲတဘျီန့ၣ်ဒုး အိၣ်ဒီးဖုဂၤန့ၣ်ဘျီန့ၣ် ဖုတဂၤန့ၣ်တဲအီၤ လူန့ၢ်သးဖီထံနီၤ ကိးမုၢ်နံၤန့ၣ်, ဖီၣ်ဃဲန့ၣ်နီၤ တဘျီန့ၣ် လူန့ၢ်ဘၣ်ဃးလၢဖုသးပှၢ်န့ၣ် ဖီထံဃဲဃဲနီၤ, တနံၤဘၣ်တနံၤ တနံၤဘၣ်တနံၤဘျီန့ၣ် ကၠီဖီၣ်ဃဲန့ၣ် ကွၢ်စူၣ်တၢ်ဃဲဃဲနီၤ. ဖီတရၢအံၤနီၤ မ့ၢ်လူန့ၢ်အထံန့ၣ် ပှၢ်ဖီထီၣ်ညါဂ့ၤမး တဲဝဲ, ဒီးတကးဒံးဘၣ်န့ၣ်နီၤ တဲဝဲဒၣ်လၢဖီအိၣ်တထူၣ်အကျါနီၤ, ဖီတထူၣ်န့ၣ်ဒုးလီၤဆီနၤ တဲဝဲဒၣ်, အဖီအိၣ်ညါ 27 ကလုာ်န့ၣ် ပှၢ်အိၣ်ညါဂီၤအသူအဘီအလၢအကွ့ကံၣ်ကွ့ကံၣ် ဖီကံၣ်မတၤဒုးကံၣ်ဂီၤကံၣ်ဝါကံၣ်ဘှဲကံၣ်မတၤလဲၣ်, ဖီတထူၣ်နၤလီၤဆီ တဲဝဲဒၣ်, အယီၢ်ညါ 27 ကလုာ်န့ၣ်ဒုး ပှၢ်နကွၢ်နီၤ ဂ့ၤဒိၣ်မး တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ်ဒုး ပှၢ်ကွၢ်ဖီတထူၣ်န့ၣ် ကိးမုၢ်နံၤ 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 ကိးမုၢ်နံၤလီၤန့ၣ် ပှၢ်အဲၣ်ဒိးနၢစါကွၢ်ဝဲတကဲး တဲဝဲ. ဒီးဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် လဲၤနၢစါဖီတထူၣ်န့ၣ်နီၤ, လၢလဲၤနၢထီၣ်ဖီတထူၣ်န့ၣ် ပှၢ်တဘျီန့ၣ် လီၤဂာ်ညါလၢအသူၣ်အသးန့ၣ်နီၤ, ပှၢ်သူၣ်ပှဲၤသးပှဲၤ တအဲၣ်ဒိးအီၣ်မ့ၤ တအဲၣ်ဒိးအီထံလၢၤဘၣ်. တဘျီန့ၣ်ဒုးန့ၣ် ပှၢ်ကွၢ်တၢ်န့ၣ်နီၤ တၢ်မုာ်သူၣ်မုာ်သးဘၣ်အီၤနီၤ, ပှၢ်ကိးမုၢ်နံၤ ကိးမုၢ်နံၤနီၤ တဘျီန့ၣ်တအီၣ်မ့ၤလၢၤဘၣ်. အဝဲဒၣ်န့ၣ်န့ၣ် ပှၢ်မ့ၢ်လဲၤလူန့ၢ်ဖုဂၤန့ၣ် ဖုဖးဒိၣ်န့ၣ် အဖီထံန့ၣ်နီၤ, လဲၤနၢမူဝဲဒၣ်ဖီတထူၣ်န့ၣ် တနံၤတထံၣ် တနံၤတထံၣ်နီၤ. ဖဲဘျီန့ၣ်နီၤ ကၠီဖီၣ်ဃဲန့ၣ် ပှၢ်တဲဘၣ်ဖုဂၤန့ၣ် ဖုဧၢနီၤ နဖီတထူၣ်လီၤဆီ, ဖီတထူၣ်မ့ၢ်ဖီမတၤလဲၣ်နီၤ. ဖဲန့ၣ်ဘျီန့ၣ်နီၤ ဖုဖးဒိၣ်ဖုသးပှၢ်န့ၣ်တဲအီၤ လံၤဖိဧၢ, ဘၣ်ဃးလၢဖီတထူၣ်အံၤဒုး ပှၢ်ကလိကလိကမဲထီၣ်န့ၣ်နီၤ ဖုဘၣ်သူၣ်ညါ 7 နံၣ်ညါနီၤ. အဃိန့ၣ်ဒီး ဖုသူၣ်ပှဲၤထီၣ် 7 နံၣ်ဒီး ဟဲဖီထီၣ်ယံၤလီၤနၤ. ဟဲဖီထီၣ်န့ၣ် ဟဲဖီန့ၣ်နီၤ, တမ့ၢ်ဟဲဖီထီၣ်ယိယိဘၣ်. ဟဲဖီထီၣ်ထံၣ်န့ၣ်နီၤ ဖုတၢ်လီၢ်ဖုတၢ်ကျဲဖဲန့ၣ် လီၤဂာ်ညီလၢတၢ်မုာ်တၢ်ခုၣ်နီၤ. တကးဒံးဘၣ်န့ၣ်နီၤ, တမ့ၢ်လၢဖီဖိတထူၣ်ဟဲထီၣ်ဘျီန့ၣ်နီၤ ဖုနာ်က့န့ၣ်နီၤ ဖုသူၣ်မုာ်ဖုသးမံဖုအိၣ်ဖဲန့ၣ်နီၤ ပှၢ်ဖုတအဲၣ်ဒိးဟးနီတဘျီလၢၤဘၣ် ဖုအဲၣ်ဒိးအိၣ်ဖဲလီၤ. ဒီးဖီတထူၣ်အံၤန့ၣ် ဖုအဲၣ်ဒိးတဲနၤဂ့ၢ်လီၤ. ဘၣ်ဃးဘၣ်တဘျီန့ၣ်နီၤ ဖုလဲၤဝဲဒၣ်လၢတၢ်လီၢ်တၢ်ကျဲလၢဖုဒီးတကးသဝီန့ၣ်, လဲၤလၢဖုဒီးတကးသဝီဘျီန့ၣ်နီၤ, ဖုဒီးတကးအိၣ်တဂၤ ဖုဒီးတကးအိၣ်တဂၤနီၤ. တမ့ၢ်လၢသးကဟဲက့ၤဘျီန့ၣ်နီၤ တၢ်ဟ့ၣ်လီၤသးဒီးတၢ်ချံဖိခံတိၢ်တဲဝဲဒၣ်, တၢ်မၢသးဟဲက့ၤသူၣ်နီၤ. ဒီးသးဟဲက့ၤသူၣ်ပှၤသ့ 7 နံၣ်န့ၣ် ပှၢ်သးခိးဘျဲသးဆိကမိၣ်လၢ တၢ်ဖိတၢ်ချံခါအံၤဒုး တမ့ၢ်လၢတၢ်ချံလၢအဂ့ၤဝါလၢၤဘၣ်, တမ့ၢ်လၢကမဲထီၣ်လၢၤဘၣ်. ဘၣ်ဆၣ်နာ်က့နီၤ ယသူၣ်ပှဲၤထီၣ် 7 နံၣ်န့ၣ် ပှၢ်ဟဲထီၣ်ညီလၢဖီတထူၣ်အံၤလီၤ. အဃိန့ၣ်ဒီးပှၢ်ဖုတဲနၤ, ဘၣ်ဃးလၢဖီတထူၣ်အံၤဒုး တမ့ၢ်တၢ်ကလီကလီဘၣ် ဖုတဲ, ဘၣ်ဃးလၢဖီတထူၣ်အံၤန့ၣ်နီၤ, မုၢ်တနံၤန့ၣ် ပှၤအါဒံအါဂၤန့ၣ် ကလိၣ်ဘၣ်ဝဲ, ဒီးပှၤအါဒံအါဂၤနာ်က့နီၤ ကသူၣ်လီသးကွံဝဲဒၣ်လၢဖီတထူၣ်အံၤအဃိလီၤ. ပှၢ်ဖဲမ့ၢ်လီၤ ကၠီဖီၣ်ဃဲန့ၣ် ကနၣ်ဃဲနီၤ တဲဘၣ်ဖုဒီးအၢဒီး, ဒီးလၢဖုဒီးတကးသ့ၣ်တဖၣ်န့ၣ် အိၣ်တၢ်လီၢ်အိၣ်တၢ်ကျဲဖဲလဲၣ်နီၤ. အါ သံကွၢ်ဒံးတဂ့ၤ လံၤခွါဖိဧၢနီၤ, ဘၣ်ဃးလၢဖုဒီးတကးသ့ၣ်တဖၣ်န့ၣ်ဒုး တမ့ၢ်ပှၤကလီကလီဘၣ် ပှၤတဒူၣ်န့ၣ်ဒုး, နမၤကလံၤကလံၤဒုး မ့ၢ်နၤဒုး ဆွံနုာ်နၤလၢနကီၢ် ဆွံနုာ်နၤလၢအကီၢ်ပူၤ နမီၢ်ဃီဒီး အ့ၣ်နၤပြီပြီဒီး နလီၤမၢ်ပ့ၤလီၤ. အလါဖု, တမ့ၢ်ဘၣ်, ဒ်လဲၣ်ဒ်လဲၣ်ဒီးတဲစၢၤကီးလံၤခွါယ့ၣ်နီၤ, ဘၣ်ဃးလၢဖုဒီးတကးသ့ၣ်တဖၣ်န့ၣ် အိၣ်ကီးတၢ်လီၢ်ကလဲၣ်, ဘျီဝဲသ့ၣ်တဖၣ်န့ၣ် မၤကီးအသးကလဲၣ်နီၤ. ဖဲန့ၣ် ကၠီဖီၣ်ဃဲန့ၣ် အဲၣ်ဒိးထံၣ်ဘၣ်ဒီးတကး လၢကျီလၢကျါ အဲၣ်ဒိးထံၣ်ဘၣ်ဒီးတကးက့နီၤ. ဖဲဘျီန့ၣ် ဖုသးပှၢ်န့ၣ် တဲဒၣ်ဒီးလံၤခွါဧၢ, မၤကဆှဲကဆှီလီၤလၢဟံၣ်ပူၤန့ၣ်, မၤကဆှဲကဆှီလီၤဟံၣ်ပူၤဃီပူၤနီၤ, တကၠိဖိန့ၣ်နီၤ, နမ့ၢ်သူၣ်ဝံၤသးစ့ၤသးမ့ၤမ့ၢ်ဂ့ၤ နမ့ၢ်အဲၣ်ဒိးအီၣ်တၢ်အီၣ်တၢ်သူတၢ်သၣ်သ့ၣ်တဖၣ်န့ၣ် အိၣ်ဃာ်ကတဲာ်ကတီၤပာ်သးလံနီၤအီၤ. ဖဲဘျီကၠီဖီၣ်ဃဲန့ၣ် မၤကဆှဲမၤကဆှီလီၤဟံၣ်ပူၤဃီပူၤဖဲဘျီန့ၣ်, မ့ၢ်ဘၣ်တဲန့ၣ်နီၤ, ဖုဖးဒိၣ်တဂၤန့ၣ် တမ့ၢ်ဖုကလီကလီဘၣ်, မ့ၢ်ဖုတဂၤလၢအိၣ်ဒီးတၢ်သူတၢ်ပိၤန့ၣ်လီၤ. ဖဲဘျီန့ၣ် ဖုသးပှၢ်န့ၣ် တဲဘၣ်ဝဲဒၣ်ကၠီဖီၣ်ဃဲန့ၣ်, လံၤခွါဖိဧၢ, ဖုကတဲနၤ, ဘၣ်ဃးလၢဖုတၢ်လီၢ်ဖုတၢ်ကျဲဖဲန့ၣ်နီၤ, နတဘၣ်ဟးဖီၣ်ဘူးဟးတူၢ်ဘူးဟးခွဲးဘူးတၢ်ဖဲဘၣ်နီၤ. ဘၣ်ဃးလၢဖုအိၣ်ဒီးဖုကပၢၤဖဲန့ၣ် နွံဖျၢၣ်န့ၣ် ဖဲန့ၣ်န့ၣ်, နတဘၣ်လဲၤတူၢ်ဘိ နတဘၣ်လဲၤခွဲးဘိ နတဘၣ်လဲၤမၤဘူးနီတစဲးတဂ့ၤ ဖုတဲ, နအိးထီၣ်အခိၣ်ဘၣ်ဆၣ်န့ၣ်နီၤ, နတူၢ်လီၤလၢကပၢၤပူၤန့ၣ် တဘၣ်တူၢ်လီၤတဂ့ၤနီၤ. ပှၤကၠီဖီၣ်ဃဲတဂၤန့ၣ်ဒုးကနၣ်ဃဲနၤ ကပၢၤနွံဖျၢၣ်အပူၤတူၢ်လီၤဒီးတဂ့ၤဒီးကလဲၣ်နၤ, ကၠီဖီၣ်ဃဲန့ၣ် ကွၢ်စူၣ်တၢ်ဃဲ ဃဲတုၤမ့ၢ်လၢဖုသးပှၢ်န့ၣ် မဲာ်တလ့ၣ်ဘျီန့ၣ်, ပှၤဝဲကွၢ်လီၤ ကပၢၤတရၢၢ်န့ၣ်အပူၤန့ၣ်နီၤ, အိၣ်ညါသူတတိၢ်ဝါတိၢ်လါတိၢ်ဂီၤတိၢ်အကိပူၤန့ၣ် လီၤဂာ်ညီလၢမဲာ်ကမူၣ်အိၣ်န့ၣ်, မဲာ်ကမူၣ်ရၢၢ်န့ၣ် အိၣ်ညါတၢ် ကပၢၤတဖျၢၣ်တမျိုး ကပၢၤတဖျၢၣ်တမျိုးနၤ ဖဲဘျီန့ၣ် ကၠီဖီၣ်ဃဲန့ၣ် ပှၤအဲၣ်ဒိးတူၢ်လီၤစ့ၢ်ကီးညီကွၢ်ဝဲ ထံၣ်ဝဲဒၣ်လၢအဘီဘီတပူၤန့ၣ် အိၣ်ညါကတရံးကတြူာ်န့ၣ်, ကၠီဖီၣ်ဃဲတူၢ်လီၤဝဲတူၢ်ကနၤ, လၢတူၢ်လီၤစုဒ့ပျူၢ်ကနၤန့ၣ် စုဒ့ကဲဘိဆီကနၤ, တဘျီန့ၣ်ဒုးမၤတဘၣ်လၢၤဘၣ် ကိးပသူလံနၤ, ပှၤ ဖုဧၢ မၤစၢၤ ဖုဧၢ မၤစၢၤ တဘျီညါဒုးမၤတပ့ၢ်လၢၤဘၣ် စုဒ့ကဲဘိထီတ့ၢ်လံနၤ ဖုသးပှၢ်န့ၣ်ကနၣ်ဃဲ, တၢ်ဖိသၣ်ဒီးယတဲဒၣ်ဒီး တကနၣ်ယကလုၢ်ဘၣ်အဃိန့ၣ် ပျဲကိးဘၣ်ယတကၠိၢ်နၤ, ဖဲလီၤန့ၣ် ဖုသးပှၢ်န့ၣ်မၤပျီဒၣ်လၢအဟံၣ်ကပီၤဟံၣ်ကပၤ မၤကဆှဲမၤကဆှီဒၣ်ဝံၤဘျီန့ၣ်, ပှၤဟဲက့ၤဃီၤဆူကၠီဖီၣ်ဃဲအီၤန့ၣ် တဲဝဲဒၣ်လံၤခွါ, နတကနၣ်ယကလုၢ်ဘၣ်နၤန့ၣ်, တဲနၤကပၢၤနွံဖျၢၣ်အပူၤန့ၣ် တဘၣ်တူၢ်တဂ့ၤ, နအိးထီၣ်အခိၣ်မ့ၢ်န့ၢ်ဘၣ်ဆၣ်တဘၣ်တူၢ်နၢၤအပူၤတဂ့ၤ တဲနၤတနၢ်ဟူယၤ, ဖဲလီၤန့ၣ်နီၤ ကၠီဖီၣ်ဃဲနီၤ တူၢ်နၢၤစုမုၢ်တဘိန့ၣ်နီၤ, ပှၤစုမုၢ်တဘိန့ၣ် တိၢ်ဖြးလီၤနီၤ, တုၤမ့ၢ်လၢစုမုၢ်တိၢ်တဘိန့ၣ်ဘျီန့ၣ်နီၤ ထုးထီၣ်ဝဲစုမုၢ်တဘိန့ၣ်တိၢ်ဘျီန့ၣ် ဖုဖးဒိၣ်တဲအီၤ လံၤခွါခီဖျိလၢ နနၢ်န့ၣ်အက့ၣ်မး, နတကနၣ်တၢ်ဘၣ်အဃိန့ၣ် နစုဒ့တိၢ်လီၤ. ပှၤကၠီဖီၣ်ဃဲကွၢ်လီၤစုဒ့တဘိတိၢ်ဘျီဒီး ပှၤ ကစၢ်ကွၢ်ထီၣ်ဖုသးပှၢ်မ့ၢ်တဲဖုဒီး မၤကစၢ်လီၤတဘျီညါ စုဒ့တိၢ်လီၤမၤကစၢ်လီၤ, ဒီးမၤကၠီလီၤမၤကၠီလၢသ့ၣ်ညါဒၣ်နစုဒ့တိၢ်လံဒီးဖုတဲ, ဖဲလီၤန့ၣ် တကၠိဖိနီၤ ဖုသးပှၢ်န့ၣ် ထုးထီၣ်န့ၢ်က့ၤစုဒ့တကုးန့ၣ်နီၤ, ဖဲလီၤဟဲထီထီၣ်န့ၢ်ဝဲနီၤ, ဖဲလီၤန့ၣ် မ့ၢ်ဘၣ်တဲကၠီဖီၣ်ဃဲန့ၣ် အိၣ်ဒီးဖုသးပှၢ်ဖဲန့ၣ် ယံာ်ထီၣ် ယံာ်ထီၣ် ယံာ်ထီၣ်ဘျီန့ၣ်, ဖုသးပှၢ်န့ၣ်သိၣ်လိအီၤယံာ်လီၤ မ့ၢ်ဘၣ်တဲတစဲးတမှဲၤလၢတၢ်ထိမ့ၢ်ဂ့ၤ တၢ်ကျီမ့ၢ်ဂ့ၤ တၢ်ခးချံမ့ၢ်ဂ့ၤနီၤ, ပှၤဖုသးပှၢ်န့ၣ်သိၣ်လိမုၢ်နီၤနၤ, ဖဲန့ၣ်ဘျီန့ၣ် အဝဲနာ်က့မ့ၢ်ဘၣ်တဲတီတီန့ၣ်နီၤ ကျၢၤယံာ်လီၤတဘျီန့ၣ် တုၤမ့ၢ်လၢကျၢၤထီၣ်ဘျီန့ၣ်နီၤ ဖုသးပှၢ်န့ၣ် ဟ့ၣ်လီၤဒီးချံတဆိနီၤ, ဖုသးပှၢ်ဟ့ၣ်လီၤချံတဆိဘျီန့ၣ် ဖုသးပှၢ်တဲအီၤဒ်လဲၣ်, လံၤခွါဖိဧၢ, ဖုဟ့ၣ်နၤချံတခိၣ်နီၤ အဃိန့ၣ်ဒုးတၢ်လၢချံတခိၣ်အံၤန့ၣ် တမ့ၢ်ချံကလီၤချံကလၤဘၣ်နီၤ, ဖုဟ့ၣ်နၤန့ၣ်နီၤ ပၢ်ဒ် အမ့ၢ်ဝဲဒၣ်ဖုတၢ်ဟ့ၣ်လၢအဂ့ၤကတၢၢ်လၢနဂီၢ်, ဒီးလၢနသးသမူတစိၤန့ၣ်နီၤ, ကၠီဝဲဒၣ်ချံတခိၣ်အံၤနီၤ တကးဒံးဘၣ်န့ၣ်နီၤ, နမ့ၢ်လီၤဖးဘၣ်ဒီးဖုန့ၣ်နီၤ, ဒီးလၢနတၢ်အိၣ်မူတစိၤန့ၣ် ပၢ်ဒ်ဖုတၢ်ဟ့ၣ် ဖုတၢ်သ့ၣ်နီၣ်, ဖုတၢ်ဟ့ၣ်တၢ်သ့ၣ်နီၣ်တခါလၢနဂီၢ်န့ၣ်လီၤ. ဒီးမ့ၢ်ဘၣ်တဲန့ၣ်နီၤ, ကိးမုၢ်နံၤ, ကိးမုၢ်နံၤန့ၣ် ကၠီဖီၣ်ဃဲန့ၣ် ခးဝဲဒၣ် ချံတခိၣ်န့ၣ်လၢဖုသးပှၢ်ဟ့ၣ်အီၤန့ၣ်နီၤ, စံးလိသးနၤဧၢ, စံးလိသး စံးလိသး ခးညါလၢကပၤလ့ကပၤလီၤပြီဖုဖုလီၤတဝဲ, တကးဒံးဘၣ်နီၤ, သ့ၣ်ထူၣ်န့ၢ်သိးကံၣ်ဒုၣ်ခီၣ်ဒုၣ်န့ၣ်နီၤ, ခးဘၣ်ဒီးချံတခိၣ်န့ၣ်, မ့ၢ်ဘၣ်ဒီးချံဆါန့ၣ်တဘ့ၣ်န့ၣ်နီၤ, သ့ၣ်ဖးဒိၣ်န့ၢ်သိး ကံၣ်ဒုၣ် ကံၣ်ဒုၣ်ခီၣ်ဒုၣ်န့ၣ် နကၢ်ပြးပြးလီၤတဝဲ ဒီးဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲကၠီဖီၣ်ဃဲန့ၣ်ဒုးပှၤ, ကိးမုၢ်နံၤ ကိးမုၢ်နံၤန့ၣ် ဖုသးပှၢ်တၢ်န့ၣ် တဲအီၤဒ်လဲၣ်န့ၣ်, လံၤခွါဧၢနီၤ, တၢ်ဆၢကတီၢ်လၢနဂီၢ်ဒီးတယံာ်လၢၤဘၣ်, ဒီးနကဘၣ်လီၤဖးဒီးယၤလီၤနီၤ. ဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ်ဒုးပှၤဆိကမိၣ်လီၤသးနၤ, ယမ့ၢ်လီၤဖးဒီးဖုရၤဒီး ယကဘၣ်လဲၤအိၣ်ဂ့ၤဖဲလဲၣ် ယကဘၣ်လဲၤအီၣ်လဲၤအီဂ့ၤဖဲလဲၣ် ယကဘၣ်မၤဂ့ၤကၢ်လဲၣ်ဒ်လဲၣ်ဒ်လဲၣ်ဒီး ယကဘၣ်မၤဂ့ၤကၢ်လဲၣ်နီၤ ဆိကမိၣ်ဝဲ ဖဲလီၤန့ၣ် ကၠီဖီၣ်ဃဲတၢ်ဆိကမိၣ်အါထီၣ်လံနီၤ တုၤမ့ၢ်လၢဖုသးပှၢ်န့ၣ် တဲအီၤလၢ နအိၣ်ဒီးယၤတသ့လၢၤဘၣ်နီၤ ဆူမဲာ်ညါဘျီန့ၣ်, ဖဲန့ၣ် ကၠီဖီၣ်ဃဲန့ၣ် ကွၢ်ထီၣ်ဖုသးပှၢ်န့ၣ် မ့ၢ်ဒီးဖုဧၢဒီး နာ်က့ဒုး ယအဲၣ်ဒိးလီၤကီနတၢ်တမံၤလီၤ. တချုးလၢယလီၤဖးဒီးနၤဘၣ်ဒီး နဟ့ၣ်ကွၢ်ယၤနဖီတထူၣ်လၢ အဖီအိၣ်အကလုၢ်အိၣ်27ကလုၢ်တထူၣ်န့ၣ် အလၣ်တဘ့ၣ်မ့ၢ်ဘၣ် အဖီတစဲးမး ယမၤဟးန့ၣ်နီၤ ဖီတထူၣ်န့ၣ် ယမ့ၢ်နၢဘၣ်န့ၣ်မး ပှၤလီၤဂာ်လၢ ယသူၣ်ယသးန့ၣ်ပှဲၤဒ်သိး ယမ့ၢ်တအီၣ်ဘၣ်အီဘၣ်တၢ်ဘၣ်နာ်က့ ယအိၣ်မုာ် အဃိန့ၣ် နဟ့ၣ်ကွၢ်ယၤတဒ့မး ဖဲန့ၣ်န့ၣ် ဖုသးပှၢ်န့ၣ် တဲအီၤဒ်လဲၣ် လံၤခွါဧၢ တဘၣ်ကိၢ်ဘၣ်ဂီၤတဂ့ၤ, ဖုကဟ့ၣ်နၤတၢ်တၢ်လီၤ. ဘၣ်မနုၤဃိလဲၣ်န့ၣ်နီၤ ဖုသ့ၣ်ညါလီၤ ဘၣ်ဃးလၢနၤန့ၣ်န့ၣ် နလီၢ်ကီၢ်ဒီး နဘၣ်သူၣ်ဘၣ်သးဒီး နစဲးဝဲဒၣ်ဖီတထူၣ်အဃိန့ၣ်န့ၣ် ဖုကဟ့ၣ်နၤ ဖုကမၤန့ၢ်နၤလၢအဂ့ၤကတၢၢ် ဖုကမၤန့ၢ်လၢ ပလါတဖျၢၣ်အပူၤနီၤ, ဒီးပလါတဖျၢၣ်န့ၣ်ဒုး နမ့ၢ်ဟးန့ၣ်နီၤ နကဘၣ်မၤမူနီၤလီၤ. နမၤမ့ၢ်တမူနီၢ်ဘၣ်ဒုးန့ၣ်နီၤ ပလါတဖျၢၣ်န့ၣ် မ့ၢ်သ့ၣ်ဖးတဘျီညါန့ၣ်ဒုး ပှၤလၢနဂီၢ်န့ၣ်ဒုး နတန့ၢ်ဘၣ်ဖီတထူၣ်န့ၣ် ဖီတခါအံၤ အဝဲဒၣ်အထုးအကၠီဒီးအတၢ်နၢမူသ့ၣ်တဖၣ်န့ၣ်လၢၤဘၣ်နီၤ. ဖဲလၢန့ၣ် ဖုဖးဒိၣ်န့ၣ်နီၤ မၤန့ၢ်ဝဲဒၣ်ဒီးဖဲဒ်သိးဖဲတဘိတဲဝဲ မၤန့ၢ်ဖဲတဘိလီၤ မၤန့ၢ်ဒီးအသၣ်တဖျၢၣ်နီၤ. လၢဖဲသၣ်တဖျၢၣ်န့ၣ် အကိာ်ပူၤန့ၣ် ဆွံန့ၢ်ဝဲဒၣ်ဒီးဖီ တဲဝဲဒၣ်ဖီတထူၣ်လၢ အအိၣ်ဝဲဒၣ် 27 ကလုာ်တထူၣ်န့ၣ်န့ၣ် ဆွံန့ၢ်ဝဲဒၣ်လၢ်တဘ့ၣ်တဲဝဲ အဂံၢ်ဖိတဘိ ဒီးအဖီတဖီနီၤ. အဖီတဖီန့ၣ်န့ၣ် တဲဝဲဒၣ်ဖီတဖီန့ၣ် အိၣ်ညါကလုာ် တဲဝဲဒၣ်အယီၢ်နီၤ စိၢ်ကံၢ်ဘှဲ သူဂီၤလၢဘီဃး မ့ၢ်မတၤလဲၣ် ကံၢ်ကွ့အကံၢ်ဖီအနီၤ ဖီတဖီန့ၣ်လၢ အယီၢ်အစိၣ်ကတၢၢ်တဖီန့ၣ်န့ၣ် ဆွံန့ၢ်ဝဲဒၣ်လၢ တဲဝဲဒၣ်ပလီဖိတဖျၢၣ်န့ၣ်အပူၤလီၤနီၤ. ဖုသးပှၢ်န့ၣ်မၢလီၤထွဲအီၤဒ်အံၤနီၤ လံၤခွါဧၢနီၤ. တဘျီဂ့ၤတဘျီဂ့ၤ ဖဲလၢနမ့ၢ်တူၢ်ဘၣ်ဒ်သိးလၢနသၣ်ဝံၤလီၤဒိ နတဲဒီး နအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ် နသူၣ်ဝံသးစ့သးလၢနမၤတပ့ၢ်မၤတပီလၢၤဘၣ်န့ၣ် နၢထီၣ်တဘျီတဘျီလီၤ. တဘၣ်နၢကိးမုၢ်နံၤဒဲးဒ်သိးလၢ အထူၣ်မိၢ်ပှၢ်ခီၣ်ထံးကါတဂ့ၤနီၤ. ပှၤစးထီၣ်ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် တုၤမ့ၢ်လၢဖုသးပှၢ်ဟ့ၣ်လီၤတၢ်ကၢ်န့ၣ်ဝံၤဘျီန့ၣ်နီၤ, ဖုသးပှၢ်ဟ့ၣ်လီၤထွဲဒီးချံၣ်ဆၣ်လွံၢ်ဘ့ၣ်တဲဝဲ. ဖုသးပှၢ်တဲအီၤ ချံၣ်ဆၣ်လွံၢ်ဘ့ၣ်အံၤန့ၣ် နကဘၣ်သူဝဲလၢအလီၢ်အကျဲလီၤ. ချံၣ်ဆၣ်လွံၢ်ဘ့ၣ်အံၤန့ၣ်နီၤ, နသူအီၤလၢအလီၢ်အကျဲမ့ၢ်တဘၣ်ဘၣ်ဒုန့ၣ်နီၤ, လၢနဂီၢ်န့ၣ်ဒုးကကဲတၢ်ကလီကလီလီၤ. ဘၣ်မနုၤဃိလဲၣ်န့ၣ်နီၤ, ချံၣ်ဆၣ်လွံၢ်ဘ့ၣ်န့ၣ် ဖုအဲၣ်ဒိးတဲနၤ, ဘၣ်မနုၤဃိလဲၣ် တၢ်လၢနမ့ၢ်ထံၣ်ဘၣ်တၢ်ကိၢ်တၢ်ဂီၤ တၢ်လၢနတူၢ်တန့ၢ်ခီၣ်တကဲ တၢ်လၢကမၤဆူးမၤဆါနၤ တၢ်လၢကမၤဘၣ်ဒိနၤမ့ၢ်ဂ့ၤ, ဒ်သိးတၢ်လၢနတူၢ်နခီၣ်တကဲ နမၤမ့ၢ်တနၢၤလၢၤဘၣ်န့ၣ် ချံၣ်ဆၣ်လွံၢ်ဘ့ၣ်န့ၣ် နကဘၣ်စးထီၣ်သူအီၤန့ၣ်လီၤ. ဖဲန့ၣ်ကၠီဖိၣ်ဃဲန့ၣ် ကနၣ်ဃဲ, ချံၣ်ဆၣ်လၢအဂၤဒုးအိၣ်ဒီဒူၣ်မး ဘၣ်ဆၣ်နာ်က့အလီၤဆီလွံၢ်ဘ့ၣ်တဲဝဲ. ကၠီဖိၣ်ဃဲန့ၣ်နီၤ ဘံနီၣ်ဃာ်ဝဲဒၣ်ချံၣ်ဆၣ်လွံၢ်ဘ့ၣ်န့ၣ် ဂီၤလၢသူဘီဃးသ့ၣ်ညါဘၣ် ဘံနီၣ်ဃာ်မူနီၤတဲဝဲ. တဘျီနီၤ စံးဘျုးစံးဖှိၣ်ဒၣ်ဖုသးပှၢ်န့ၣ်လၢ တၢ်ကွၢ်ဒိၣ်ထီၣ်ဒီး မ့ၢ်ဘၣ်တဲန့ၣ် ဟဲအိၣ်ဒီးဖုသးပှၢ်န့ၣ်လီၤနီၤ. လၢကၠီဖိၣ်ဃဲအဂီၢ်န့ၣ် ဟဲအိၣ်ဒီးဖုသးပှၢ်နီၤ, ဆိကမိၣ်ဝဲဒၣ်လီၤလၢဟဲအိၣ်ဝဲဒၣ်လၢအနွံလါလါလီၤနီၤ. ဘၣ်ဆၣ်သနာ်က့နီၤ တမ့ၢ်လၢအနွံလါလါဘၣ်နီၤ, ဟဲအိၣ်ပသ့ဒီးဖုသးပှၢ်န့ၣ်နီၤ, 14 နံၣ်တဲဝဲ. ပှၤတၢ် 14 နံၣ်တီၢ်ပူၤန့ၣ်န့ၣ် တမီၢ်ဘၣ်နၤ. ဖဲန့ၣ်ဒီးမ့ၢ်ဘၣ်တဲကၠီဖိၣ်ဃဲန့ၣ် ကအိၣ်လၢအနံၣ် 20 ဘျဲၣ်လံနီၤ တဘျီန့ၣ်. နံၣ် 20 ဘျဲၣ်ဘျီဒီး ပှၤဝဲဒၣ်ဒီးဖိသၣ်ခွါခိၣ်ဆူၣ်ဖးထီဒိၣ်ဒိၣ်ပိာ်ခွါန့ၣ် ဒုးဘၣ်တံၤဘၣ်ခွါဖးဒိၣ်ဖးထီလီၤအဲၣ်လီၤကွံတဂၤနၤ. တဘျီန့ၣ် ကၠီဖိၣ်ဃဲန့ၣ်နီၤ ဟဲက့ၤလီၤဟးဆူ တဲဝဲဒၣ်တၢ်လီၢ်တၢ်ကျဲလၢပှၤဒူပှၤသဝီပှၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ. ဖဲန့ၣ်ဘျီန့ၣ်နီၤ ထံၣ်ဝဲဒၣ်လၢပှၤကူပှၤကညီသ့ၣ်တဖၣ်န့ၣ် ပှၤအီၣ်ဘၣ်အီဘၣ်ဂ့ၤဂ့ၤဝါဝါလီၤ. တဘျီန့ၣ်နီၤ ပှၤအဝဲသ့ၣ်တဖၣ်န့ၣ်ဒုး ဘၣ်ဃးလၢခိခိၣ်ကစၢၢ်ကျါတၢ်လီၢ်တၢ်ကျဲဝဲဒၣ်ဖဲတၢ်သၣ်ဝံၤလီၤဒိ 7 နံၣ်, ဖဲ 7 နံၣ်ဝံၤအလီၢ်ခံန့ၣ်နီၤ တဘျီန့ၣ်ဒုးတၢ်သၣ်ဝံၤလီၤဒိတအိၣ်လၢၤဘၣ်. ပှၤဖဲးအီၣ်ဃုာ်ဖဲးအီၣ်သံမ့ၢ်ဂ့ၤ ပှၤကွၢ်အီၣ်စ့ကွၢ်အီၣ်ပှဲၤမ့ၢ်ဂ့ၤနီၤ ပှၤအီၣ်ဘၣ်အီဘၣ်လၢလၢပှဲၤပှဲၤ တဲဝဲဒၣ်. ဒီးဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်နီၤ က့ၤတုၤလၢပှၤကူပှၤကညီသ့ၣ်တဖၣ်အကျါဘျီန့ၣ် ပှၤကွၢ်လီၤဆီနၤပှၤတဂၤ ဟးကၠီၣ်ဒီးချံၣ်တခိၣ် ဒီးချံၣ်ဆၣ်တပြၢဟါနၤ. ပှၤဒူဖိသဝီဖိသ့ၣ်တဖၣ်န့ၣ် သံကွၢ်နၤဒီးနအိၣ်ဖဲလဲၣ် နအိၣ်နဆိးတၢ်ဖဲလဲၣ် နၤအံၤ ဖိဒိၣ်ခွါဧၢ, မ့ၢ်နမၤကီၢ်ဒ်လဲၣ်, နအိၣ်ကနဆိးကီၢ်ဖဲလဲၣ်, နဟးမၤဒီးချံၣ်တခိၣ်ဒီးပှၤချံၣ်တခိၣ်ဒုးဖးဂ့ၤညါနၤ. ပှၤဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲတဲဝဲဒၣ်ဒ်လဲၣ်န့ၣ် ဒီးဝဲဒၣ်ဒုးဖိသၣ်ခွါလီၤ. အဃိန့ၣ်ဒုး ပဟးကၠီၣ်ဒီးချံၣ်နၤအံၤသ့ၣ်နီၤ, ဒ်သိးလၢပကစၢ်ကဒီသဒၢလီၤသးကစၢ်တဂၤအဂီၢ်လီၤ. အဃိန့ၣ်န့ၣ်နီၤ သုသံကွၢ်တၢ်မ့ၢ်သုသံကွၢ်မတၤမျိုးလဲၣ်နၤ, ဒီးပဟးကၠီၣ်ဒီးချံၣ် ပဟးကၠီၣ်ဒီးကျိ ပဟးကၠီၣ်ဒီးဝၣ်ဒီး ပဟးကၠီၣ်ဒီးချံၣ်ဒီးကွါဒီးဃဲဒီးဘီဒီး ပဟးကၠီၣ်လီၤမး. သုတသံကွၢ်ပှၤကညီ သုဟးသံကွၢ်လၢယၤတဂၤကလဲၣ်ခီလဲၣ်နၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်နီၤ တဲယၤန့ၣ်ဘျီဒီး ပှၤတဒူၣ်န့ၣ်နီၤ ဆိလီၤခိၣ်တဂၤတဂၤအိၣ်ဃိဃဲ ဒီးကွၢ်ထံဝဲဒၣ်ကၠီဖိၣ်ဃဲန့ၣ်လီၤနီၤ. ကွၢ်ဝဲတဂၤ တဂၤ တဂၤ ကွၢ်ညါဝဲဒီသဝီန့ၣ် တဲဝဲဒၣ်ပှၤတဂၤလီၤဆီ တဲဝဲဒၣ်. ဒီးဖဲန့ၣ်န့ၣ်နီၤ လၢသဝီဖိအကျါတဂၤန့ၣ် တဲဝဲဒၣ်ပှၤတဂၤဒုးအကူအကၤဒုးတဒ်သိးပကူပကၤဘၣ်တကးဒံးဘၣ်နာ်က့နီၤ. အပိာ်အပၢ်န့ၣ်နီၤ တမျိုး ပှၤတဂၤဒုးခိၣ်ဆူၣ်န့ၣ်နီၤ ဖးထီ ပှၤတဂၤဒုးဒိၣ်ပိာ်ခွါဂ့ၤဂ့ၤဝါဝါလီၤအဲၣ်လီၤကွံညါ တဲဝဲ. ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် ဝၢ်လီၤဖဲသဝီဖဲန့ၣ်ဘျီန့ၣ် ပှၤကွၢ်တၢ်လံၤဝါလံၤဝါ ကၢထီၣ်ခံပီထီၣ်ကျဲလွဲလီၤ. လဲၤဖဲလဲၣ်လဲၤဖဲလဲၣ်ဒုးတသ့ၣ်ညါလီၤသးဘၣ် ဒွးလၢကလဲၤလီၤ. ဖဲန့ၣ်ကၠီဖိၣ်ဃဲန့ၣ်လဲၤ တဲဝဲဒၣ်လဲၤလဲၤလဲၤပီၢ်ကျဲန့ၣ်နီၤ လဲၤတုၤပှၤသဝီတဖျၢၣ် ခံဖျၢၣ်သၢဖျၢၣ်လီၤန့ၣ်နီၤ ပှၤအဝဲဒၣ်န့ၣ်အိၣ်ဘှံးအိၣ်သါလီၤ တဲဝဲ. အိၣ်ဘှံးအိၣ်သါထီၣ်မံတ့ၢ်လၢပှၤဟံၣ်ပူၤန့ၣ်နီၤ ပှၤသဝီဖိတဂၤန့ၣ်တဲအီၤနီၤ ဖိဒိၣ်ခွါတၢ်လံၤခွါဧၢနီၤ မ့ၢ်နကလဲၤဖျိဖဲလဲၣ်ဒၣ်အံၤ, ဒီးနဲဒၣ်ဒီးပအိၣ်ဖဲအံၤနီၤ ပအိၣ်ပကဲပှၤကညီဖိ ပအိၣ်ဆိးဖဲသ့ၣ်တဖၣ် ပတထံၣ်ဘၣ်ပှၤကူပှၤကၤဒ်သိးနတၢ်ကူတၢ်ကၤဘၣ်, တကးဒံးဘၣ်န့ၣ်နီၤ ပတထံၣ်ဘၣ်ဒ်သိး ပှၤလီၤဆီဒ်သိးနၤတဂၤ ပတထံၣ်ဘၣ်ဘၣ်နီၤ. ကၠီဖီၣ်ဃဲဒီးကွၢ်ပှၤကညီဒီး တလီၤတိၢ်လီၤဆီမးဒီးအီၤလဲၣ် ပှၤကူပှၤကၤဒ်သိးလီၤနၤ, ပှၤကွၢ်အီၤပှီၢ်ပှီၢ် ပှၤတဲအီၤပှီၢ်ပှီၢ်နၤ အဝဲဒၣ်န့ၣ်, ဒီးမ့ၢ်ဘၣ်တဲဖဲန့ၣ် ကၠီဖီၣ်ဃဲန့ၣ် ကွၢ်ထီၣ်ဖံအမုၢ်ဂၤန့ၣ် မ့ၢ်တဲဝဲဒၣ်ညါ ဖံဧၢ ညါဧၢနီၤ, မ့ၢ်သုကွၢ်ယၤ သုထံၣ်ယၤ ယပိၢ်ယပၢ်လီၤဆီယၤလဲၣ်နီၤ. အလါလံၤခွါ, နလီၤဆီဝဲသု, နဒိၣ်ပိာ်ခွါနညၣ်ဝါကျိကနၤ, နဒိၣ်ပိာ်ခွါလီၤအဲၣ်လီၤကွံတၢ်ဒုး နခိၣ်ဆူၣ်န့ၣ်နီၤ အိၣ်ညါကၢ်ဘဲယဲဖးထီန့ၣ်, ဒီးတကးဒံးဘၣ်န့ၣ်နီၤ ပှၤနၤတဂၤဒုးနလီၤဆီနၤ, ဒီးနကူနကၤနၤအံၤနီၤ တဒ်သိးပကူပကၤသ့ၣ်တဖၣ်ဘၣ် နကကွၢ်လီၤကွၢ်နလိၤန့ၣ်, အဝဲန့ၣ်နီၤ တပာ်သူၣ်ပာ်သးနီတမံၤဘၣ်, တဘျီန့ၣ်လဲၤအိၣ်ဒီးပှၤတဲအီၤယၤန့ၣ် ပှီၢ်ပှီၢ်လီၤဝဲစးထီၣ်ပီထီၣ်ကျဲန့ၣ်ဟးလီၤနီၤ. လဲၤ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 တုၤလၢကစီၤပၤတဝ့ၢ်နၤဧၢ တဲဝဲဒၣ် လဲၤတုၤလၢကစီၤပၤတဝ့ၢ်ဘျီန့ၣ်နီၤ ပှၤအဝဲဒၣ်န့ၣ်ဒုးကွၢ်လီၤကစီၤပၤတဝ့ၢ်ပူၤဒုး ကစီၤပၤခ့ကစီၤပၤအပှၤကျါအိၣ်ညါဒီဒူၣ်အိၣ်ညါဒီထၢန့ၣ်နီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး ပှၤကစီၤပၤပၢဝဲဒၣ်တၢ်လီၢ်ဖဲန့ၣ်ဒုး ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒီဒူၣ်ဒီးထံဖိကီၢ်ဖိသ့ၣ်တဖၣ်န့ၣ်ဒီဒူၣ်နၤ ပှၤ ပှၤထံဖိကီၢ်ဖိနာ်က့အိၣ်ကလုာ်ကလုာ် ဟးဆါအီၣ်တၢ်ဒီးအိၣ်ဟးဆါကိၣ်ကၠီၣ်ဒီးအိၣ်ဟးဆါမတၤလဲၣ်, ပှၤ အဝဲသ့ၣ်တဖၣ်နာ်က့အိၣ်ကလုာ်ကလုာ်နၤ. ဖဲန့ၣ်နီၤ ကၠီဖီၣ်ဃဲန့ၣ် ကွၢ်တြဲၤဖးဒိၣ်တဘ့ၣ်ဒုး ကဘၣ်လဲၤနုာ်ဒ်လဲၣ်, အိၣ်ဒီးပှၤခိးဒီးတြဲၤဒီးဖီဒီဒူၣ်ဒီးတၢ်အံၤဒုး ကၠီဖီၣ်ဃဲန့ၣ်နီၤ လဲၤဘျီန့ၣ် လဲၤတဲဝဲဒၣ်နီၤ သးအဲၣ်ဒိးလဲၤနုာ်လီၤက့ၤနီၤ ပှၤတဲအီၤဟ့ၣ် ဖဲလဲၣ်ဖဲလဲၣ်ဖဲလဲၣ် နကၠီဒီးချံၣ်ဒီးဘီဒီးနၤ ဒီးနကၠီဒီးချံၣ်ဒီးချံၣ်ဆၣ်ဒီဒူၣ်နကလဲၤဖဲလဲၣ်, တဲတမ့ၢ်ဘၣ် သးပီကျဲဒီးသးဟးလိာ်ကွဲယါလီၤမး. ဖဲန့ၣ်ပှၤကွၢ်ပှၤသံကွၢ်ပှၤကွၢ်တဘျီတဘျီနၤ ညၣ်ဝါကျိ ဒိၣ်ပိာ်ခွါဖးဒိၣ်ဖးထီ ပှၤကစီၤပၤပျဲၢ်ဖိအကျါတဂၤန့ၣ် တဲဝဲဒၣ်ဒ်လဲၣ်န့ၣ် ပှၤတၢ်တဂၤဒုးတမ့ၢ်ပှၤကလီကလါ တမ့ၢ်ပှၤကညီယိဖိပၢ်လဲၣ် ပှၤတဂၤဒုး အိၣ်ညါဝါကျိကနၤ ဒီးနီၢ်ဖးဒိၣ်ဖးထီဒီးချံၣ်န့ၣ်နီၤ ပှၤချံၣ်ကျါဒုးတမ့ၢ်ချံၣ်ယိယိဘၣ်, ချံၣ်ကျါချံၣ်လၢပျၢၤလီၤ. ဒီးချံၣ်ဆၣ်သ့ၣ်တဖၣ်နာ်က့နီၤ ပှၤတမ့ၢ်ယိယိဖိဘၣ်နၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖဲကစီၤပၤပျဲၢ်ဖိအကျါတဂၤန့ၣ် တဲဝဲ ပဘၣ်အိးထီၣ်တြဲၤဧါ တဲသကိးဒၣ်နံၣ်နူနံၣ်နူဘျီန့ၣ် အိးန့ၢ်န့ၣ်ကၠီဖီၣ်ဃဲတြဲၤလီၤန့ၣ် ကၠီဖီၣ်ဃဲန့ၣ် အဝဲန့ၣ်သွါဆူကစီၤပၤဝ့ၢ်ပူၤန့ၣ် ဟးဘှၢဘှၢနီၤ, ဟးကွၢ်ဒၣ်လံၤဝါ လံၤဝါ လံၤဝါဖဲန့ၣ်န့ၣ်နီၤ လဲၤမံတ့ၢ်တနၤ, ပှၤဝဲပှၤမံလၢဟံၣ်လၢဃီနီၤ ကၠီဖီၣ်ဃဲန့ၣ် ဆ့ၣ်နီၤလၢတဲဝဲပှၤဖီကရၢၢ်တၢ်ကပၤန့ၣ် ဆ့ၣ်နီၤဃဲၤမံဃဲၤဃဲၤနီၤ, ပှၤအီၣ်မ့ၤအီထံနီၤ ကၠီဖီၣ်ဃဲန့ၣ် ပှၤကွၢ်ဟုၣ်အီၤဖးယံာ်လံပှၤန့ၣ်, လဲၤအိၣ်ဖဲန့ၣ်န့ၣ်, ပှၤတထံၣ်အအီၣ်မ့ၤဘၣ်နၤ, ပှၤတထံၣ်အအီၣ်မ့ၤအီၤလီၤန့ၣ် အဝဲအိၣ် ပှၤတထံၣ်အအီၣ်မ့ၤဘၣ်နၤ, ဘျီန့ၣ်နီၤ ပှၤသဝီဖိအကျါတဂၤတဲအီၤဒီး ဖိဒိၣ်ခွါဧၢ ပကွၢ်ဟုၣ်နၤဖးယံာ်လံဒီး နတအီၣ်မ့ၤနတအီထံဘၣ် ခံသီသၢသီတီၢ်ပူၤမ့ၢ် နလဲၤအီၣ်တၢ်ဖဲလဲၣ် ဒီးဖဲန့ၣ် ကၠီဖီၣ်ဃဲတဲ တၢ်တသၣ်ဝံၤသးလၢမ့ၤဘၣ်နီၤ မုၢ်ဂၤဖါတံၢ်သ့ၣ်နီၤ, ဒီးဖဲန့ၣ်ဘၣ်ဝဲဒၣ်လၢကစီၤပၤန့ၣ် ကမၤဝဲဒၣ်တၢ်ပြၢနၤဧၢ တဲဝဲ, ကစီၤပၤကမၤဝဲဒၣ်တၢ်ပြၢဘျီဒီး ပှၤကစီၤပၤန့ၣ် မၤတၢ်ပြၢန့ၣ် ကလုာ်ကလုာ်လီၤ, ပှၤထိပြၢအအိၣ် ပှၤစံၣ်ပြၢအအိၣ် ပှၤခးသံပြၢလိာ်သးအအိၣ်, ပှၤခးလိာ်သးလၢချံၣ်အအိၣ် ပှၤခးလိာ်သးလၢကျိအအိၣ်လီၤ တဲဝဲ, တကးဒံးဘၣ်န့ၣ် ပှၤခးပြၢချံၣ်နာ်က့အိၣ်လီၤနၤ, ဖဲန့ၣ်ဆၢကတီၢ်န့ၣ်နီၤ ကၠီဖီၣ်ဃဲန့ၣ် တဘျီန့ၣ်ဒုး ပှၤနၢ်ဟူလၢကစီၤပၤကပြၢတၢ်ဘျီန့ၣ် အဝဲနာ်က့ ကွၢ်လၢပှၤကျါန့ၣ် အဲၣ်ဒိးလဲၤခးပြၢချံၣ်ယဲလီၤနၤ အဲၣ်ဒိးလဲၤခးပြၢချံၣ်န့ၣ်နီၤ, ကစီၤပၤတဲဝဲဒၣ်လၢကဆီလီၤဝဲဒၣ်သ့ၣ်ဖူဖးဒိၣ်တဖုနီၤ, သ့ၣ်ဖူဘၣ်တဖိးဟုတဖုဖှ့လဲဖးဒိၣ်တဖုန့ၣ်, ပှၤလၢခးမ့ၢ်သ့ၣ်ဖးတဂၤန့ၣ်နီၤ, မ့ၢ်သ့ၣ်ဖးခံခီခွါတဂၤန့ၣ်, ပှၤကစီၤပၤကပာ်ဝဲဒၣ်ပှၤတဂၤလၢအဂံၢ်ဆူၣ်ကတၢၢ်ဒီးပှၤတဂၤလၢအဖျဲးကတၢၢ်လၢ ပှၤခးချံၣ်ခဲလၢာ်အကျါန့ၣ်လီၤ. ဒီးတကးဒံးဘၣ်န့ၣ်နီၤ, ပှၤကဟ့ၣ်ဝဲဒၣ်ခိၣ်ဖးလီၤဆီန့ၣ်လီၤ. ဒီးမ့ၢ်ဘၣ်တဲတၢ်လၢကစီၤပၤတဂၤအံၤန့ၣ်နီၤ, ကစီၤပၤကိးဂၤကိးဂၤအါတက့ၢ်အိၣ်လၢအိၣ်ဒီးအဖိမုၣ်နီၤ, ကစီၤပၤတဂၤဒုးအဖိမုၣ်တအိၣ်ဘၣ်, အိၣ်လၢအဖိခွါဃီတဲဝဲ, ဖိခွါန့ၣ်နီၤ အိၣ်ညါနွံဂၤန့ၣ် ပှၤမၤတဲကီၢ်ကိးဒံနီၢ်ဂၤဒဲးလီၤ, တကးဒံးဘၣ်ခးချံၣ်န့ၣ် ဘျၢကိးဒံနီၢ်ဂၤဒဲးလီၤနီၤ. ဒီးမ့ၢ်ဘၣ်တဲန့ၣ်နီၤ ဖဲန့ၣ်ဆၢကတီၢ်န့ၣ် ဘၣ်လၢတၢ်ပြၢဘျီန့ၣ်နီၤ ပှၤကၠီဖီၣ်ဃဲန့ၣ်လဲၤလၢပှၤကျါန့ၣ် ဝံဒီးချံၣ်တခိၣ်န့ၣ် ဟးကွၢ်တၢ်ဃဲဃဲနီၤ. လဲၤကွၢ်တၢ်လၢပှၤကျါန့ၣ် ကၠီဖီၣ်ဃဲဝၢ်လီၤလံနၤ လၢပှၤခးပြၢချံၣ်ကျါန့ၣ် ပှၤတဘျီန့ၣ်ဒုး တဂၤတဂၤပှၤရဲၣ်လီၤသးပှီၤပှီၤန့ၣ်နီၤ. တကးဒံးဘၣ်ကစီၤပၤဖိခွါနွံဂၤနာ်က့န့ၣ်ဒီး ချံၣ်ဂၤခိၣ်ဂၤခိၣ် ပှၤကွၢ်ညီကလါတဂၤတဂၤဒီး ဖိသၣ်မုၣ်တဂၤဒီး တၢ်အဲၣ်တီမုၣ်တဂၤလၢလီၢ်ခံတဂၤလၢလီၢ်ခံန့ၣ်နီၤ. ပှၤမ့ၢ်ဘၣ်ဃးလၢကၠီဖီၣ်ဃဲဒုး အိၣ်ဃိဃဲ ကွၢ်စူၣ်ဒၣ်ကယီကယီလၢတၢ်ကပၤန့ၣ်နီၤ ပှၤဒွးဒုးကခးယဲၢ် မ့ၢ်တုၤလၢအတီၤဒုးန့ၣ် ဒီးဖဲန့ၣ်ဘျီန့ၣ်နီၤ ကစၢ်စီၤပၤန့ၣ် ပှၤအိၣ်လၢတၢ်ဖီခိၣ်န့ၣ် ကွၢ်ကၠိလီၤဒၣ်ကိးပသူထီၣ်ဒ်လဲၣ်န့ၣ်, ကဲ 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 ကဲ, ပှၤလၢကပြၢတၢ်ဒီးကခးပြၢချံသ့ၣ်တဖၣ်န့ၣ်နီၤ သ့ၣ်ဖှ့ဖးဒိၣ်တဖုတဖုတဖုရဲၣ်လီၤလၢသုမဲာ်ညါသ့ၣ်တဖၣ် ပှၤဆီဆ့ၣ်နီၤဝဲ ပှၤဆီဆၢထၢၣ်ဝဲတဖုတဖုသ့ၣ်တဖၣ်န့ၣ် သုခး မ့ၢ်ပှၤလၢခးဖှ့ဖးဒိၣ်တဖီၣ်ဟုသ့ၣ်တဖၣ်န့ၣ် မ့ၢ်သ့ၣ်ဖးတဂၤန့ၣ်န့ၣ်နီၤ ပှၤဝဲန့ၣ်ကန့ၢ်ဘၣ်ခိၣ်ဖးလီၤဆီကတၢၢ်လၢယကီၢ်တဘ့ၣ်အကျါလီၤ. တကးဒံးဘၣ်န့ၣ်နီၤ ယကပာ်မ့ၢ်ပှၤတဂၤလၢအဖျဲးကတၢၢ်ဒီး မ့ၢ်ပှၤတဂၤလၢအစုဆူၣ်ဒီးအစုဘျၢကတၢၢ်န့ၣ်လီၤနီၤ. တဘျီန့ၣ်ဒုး ပှၤကစီၤပၤဖိခွါသ့ၣ်တဖၣ်နာ်က့ဒုးကွၢ်ညီဒီး ကစီၤပၤဖိခွါသ့ၣ်တဖၣ်န့ၣ် ပှၤခးညီနုၢ် ချံၣ်ခးညီနုၢ်တၢ်ကိးဂၤဒဲးလီၤ အဝဲသ့ၣ်တဖၣ်နာ်က့န့ၣ် ဘၣ်တဲန့ၣ်နီၤ တုၤမ့ၢ်လၢကစီၤပၤန့ၣ် လဲၤဆီလီၤဝဲဒၣ်ဖှ့ဖးဒိၣ်တဖုန့ၣ် ဖှ့ဖးဒိၣ်သ့ၣ်တဖၣ်န့ၣ်နီၤ ရဲၣ်လီၤဝဲတဖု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  ပှၤခးလံ တဲဝဲဒၣ်တဘျီန့ၣ် ပှၤခးကိးဂၤ ကိးဂၤ ကိးဂၤ ကစီၤပၤကိးထီၣ်ပှၤမံၤန့ၣ်နီၤ တဂၤ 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 တဂၤန့ၣ်နီၤ ပှၤကစီၤပၤဖိခွါနာ်က့ခးအံၤလီၤနၤ ပှၤကစီၤပၤဖိခွါခးဒ်န့ၣ် တဲဝဲ ဖှ့ဖးဒိၣ်ချံၣ်န့ၣ်နီၤ ဝဲနုာ်ညါလၢ ဖှ့ဖးဒိၣ်အဖုသ့ၣ်တဖၣ်ပူၤန့ၣ် ကတၢၢ်ကျ့ၤလီၤမၢ်ဆွ့ၤဆွ့ၤနာ်က့ဘၣ်ဆၣ်နာ်က့နီၤ ပှၤ မ့ၢ်ဘၣ်တဲန့ၣ်နီၤ တဖှ့န့ၣ်ဒုးတသ့ၣ်ဖးခွါဘၣ်နၤ ဖှ့န့ၣ်နီၤ ပတဲာ်ထီၣ်တစဲးဖိတစဲးဖိလီၤနၤ ဖဲန့ၣ်ဆၢကတီၢ်န့ၣ်နီၤ ပှၤဘၣ်ခးလၢကၠီလံ ပှၤတဲအိၣ်ဒံးတဂၤဂၤဒံးဧါ ပှၤခးချံၣ်ဖိန့ၣ် အိၣ်ဒံးတဂၤဂၤဒံးဧါ ကစီၤပၤဘိးဘၣ်သ့ၣ်ညါကိးပသူလီၤ ဖဲန့ၣ်န့ၣ် ကၠီဖိဃဲယိထီၣ်စုနီၤ အါ ပှၤတဲအိၣ်ဒံးတဂၤဒံး ကစၢ်စီၤပၤဧၢ အိၣ်ဒံးတဂၤဒံးနီၤ ဖဲန့ၣ်ဆၢကတီၢ်ဘျီန့ၣ် ကၠီဖိဃဲန့ၣ် ပှၤ ဖီဒီးချံၣ်ဆၣ်တဘ့ၣ်နၤ တဲဝဲ ချံၣ်ဆၣ်လၢ ကယဲၢ်မ့ၢ်ချံၣ်ဆၣ်ထီၣ်န့ၣ်ဒုး အါတက့ၢ်လၢခးတဲဝဲဒၣ်သ့ၣ်န့ၣ်သိးလၢ စုဒုၣ်ခီၣ်ဒုၣ်ဒီးကၢ်ပြးပြးသ့ၣ်ချံၣ်ဆၣ်ထီၣ်န့ၣ်မး တမ့ၢ်လၢချံၣ်ဆၣ်လီၤဆီလွံၢ်ဘ့ၣ်န့ၣ် တမ့ၢ်ဒံးဘၣ်. ဖဲန့ၣ်န့ၣ် ကၠီဖိဃဲန့ၣ် ဖီထီၣ်လီၤချံၣ်ဆၣ်ထးမဒါယိယိဖိတဘ့ၣ်န့ၣ်လီၤနီၤ. ဖဲန့ၣ်ကၠီဖိဃဲ ဆံးဃီညါလိၤလိၤန့ၣ် ပှၤလိၤလိၤဒၣ်လၢ ဖှ့ဖးဒိၣ်တဖုန့ၣ် အကံၢ်သးလိၤလိၤန့ၣ် ပှၤ ကၠီဖိဃဲန့ၣ် ဖ့ထီၣ်ချံၣ်ဆၣ်န့ၣ် ဖ့ထီၣ် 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 ဖ့ညါတုၤလၢအဂ့ၢ်လၢာ်န့ၣ်နီၤ တဘျီန့ၣ်မး ကစီၤပၤတဲဝဲ ခးဧၢ တခးနီတဘျီ ဖ့ထီၣ်ဒီးယုၢ်ယါလီၤ. ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ အိၣ်ညါဘှ့ၣ်ယုၢ်ကနၤ ကွၢ်ညါကၠီဖိဃဲန့ၣ် ဖ့ထီၣ်ချံၣ်ဆၣ်န့ၣ် ဖးယံာ်န့ၣ်နီၤ. ဖဲန့ၣ်ပှၤဘှ့ၣ်ယုၢ် ပှၤတသီၣ်တသဲနီတဂၤလၢၤဘၣ် ဖဲန့ၣ်န့ၣ်နီၤ ကၠီဖိဃဲန့ၣ် ပျၢ်လီၤချံၣ်ဆၣ်တဘ့ၣ်န့ၣ် စဝ့ကနၤ လၢချံၣ်ဆၣ်တဘ့ၣ်န့ၣ် လဲၤတပှၢ်တၢၢ်န့ၣ်နီၤ တဲဝဲဒၣ်ပှၤဟီၣ်ခိၣ်ကမူၣ်ဖိသ့ၣ်လၣ်ဖိမတၤဖိဝဲတၢ်ခီၣ်ထံးအကျါန့ၣ် ပှၤပျီညါတကျိၤန့ၣ် စွါကနၤဖဲန့ၣ် ဒီးချံၣ်ဆၣ်တဘ့ၣ်န့ၣ် လဲၤဘၣ်ညီတတီဒၣ်ဖှ့ဖုဖးဒိၣ်တဖုန့ၣ် အခၢၣ်သးန့ၣ်ဒီး ခၢၣ်သးန့ၣ် ဖျီကနၤန့ၣ် ဖှ့ဖးဒိၣ်တဖုန့ၣ်နီၤ ပှၤသ့ၣ်ဖးညီခံခီခွးပြိန့ၣ် လီၤကၢၢ်ညါလၢနကပၤတခီလၢန့ၣ် တပၤခီန့ၣ်ခွါကနၤ ချံၣ်ဆၣ်တဘ့ၣ်န့ၣ် လီၤတဲာ်ညီဖု ပှၤမ့ၢ်တဘျီန့ၣ်ဒုး ကစီၤပၤရၤဒုးန့ၣ် ပှၤ တဘျီန့ၣ်နီၤ ကစီၤပၤကိးပသူထီၣ်ညါ ဟဲ ဟဲမူၤထီၣ်န့ၢ်ယၤလၢအံၤ ဟဲကွဲထီၣ်လၢအံၤနီၤ ပှၤတဂၤအံၤဒုး ပှၤမ့ၢ်ပှၤရၤလၢအစုဆူၣ်ဒီးဂံၢ်ဆူၣ်ဒီးဖျဲးကတၢၢ်လီၤနၤ. ဖဲန့ၣ်နာ်က့ ကစီၤပၤန့ၣ် ကိးဝဲဒၣ်ဖိခွါနွံဂၤန့ၣ် ပြးလီၤ. ကစီၤပၤဖိခွါနွံဂၤနာ်က့ ခးချံၣ်ဆၣ်န့ၣ်နီၤ ဝဲန့ၣ်လၢဖှ့အကံၢ်ဖှ့န့ၣ်နီၤ ဖှ့ကံၢ်ပူၤန့ၣ် ချံၣ်ဆၣ်န့ၣ်ဘၢလီၤနၤ. ဖဲန့ၣ်နီၤ တသ့ၣ်ဖးနီတဖုအံၤဘၣ် ဘၣ်ဆၣ်နာ်က့နီၤ ချံၣ်ဆၣ်ဘၢကိးဘ့ၣ်ဒဲးတဲဝဲ ချံၣ်ဆၣ်နီၤ ကစီၤပၤဖိခွါနွံဂၤန့ၣ် ခးချံၣ်န့ၣ် ဝဲန့ၣ်လၢဖှ့ဖးဒိၣ်အဖုသ့ၣ်တဖၣ်န့ၣ် အပူၤန့ၣ် ဘၢကိးဘ့ၣ်ဒဲးလီၤနၤ. ဖဲန့ၣ်နာ်က့နီၤ အဝဲသ့ၣ်တဖၣ်န့ၣ် န့ၢ်ဘၣ်ခိၣ်ဖးလီၤဆီယဲၢ် ကစီၤပၤဟ့ၣ်အီၤလီၤဆီယဲၢ် ဘၣ်ဆၣ်န့ၣ်နီၤ ပှၤကၠီဖိဃဲတၢ်ဒုး လီၤဆီဒိၣ်ကတၢၢ်လီၤနီၤ. တုၤမ့ၢ်လၢကၠီဖိဃဲနၢၤဘျီန့ၣ်နီၤ ပှၤ ကစီၤပၤန့ၣ်တဲအီၤဒ်လဲၣ်န့ၣ် ပှၤမ့မ့ၢ်နၤတဂၤအံၤဒုးနီၤ တထံၣ်ဘၣ်နၤနီၢ်ခဲနီၢ်ခီဘၣ်နၤ လၢယထံဖိကီၢ်ဖိအကျါန့ၣ် ဒီးနဖျဲးတၢ်လံနၤ. ဖဲန့ၣ်ဘျီန့ၣ်နီၤ ကစီၤပၤဒုးကွၢ်လီၤကၠီဖိဃဲန့ၣ်တဘျီတဘျီန့ၣ် ဟ့ၣ်လီၤဝဲဒၣ်ခိၣ်ဖးလီၤဆီန့ၣ်လီၤနီၤ. တုၤမ့ၢ်လၢဟ့ၣ်လီၤကၠီဖိဃဲခိၣ်ဖးလီၤဆီဘျီန့ၣ် ဒုးအီၣ်ဒုးအီဝဲဒၣ်တၢ်အီၣ်လၢဝံၣ်တၢ်အီၣ်လၢဆၢလီၤနၤ. ဖဲန့ၣ်န့ၣ် ကစီၤပၤဖိခွါသ့ၣ်တဖၣ်နာ်က့နီၤ ပှၤကွၢ်ဒီးကၠီဖိဃဲဒၣ်န့ၣ် တဲဝဲဒၣ်ဒ်လဲၣ်နၤ, ပှၤနၤဒုး ပအဲၣ်ဒိးလၢနကဘၣ်သိၣ်လိပှၤလီၤ. ဘၣ်ဃးလၢတၢ်ခးချံၣ်ခးပျၢ်ဒုး ပအဲၣ်ဒိးထီၣ်ဘၣ်တၢ်မၤလိလၢနအိၣ်လီၤနၤ. ပှၤတဘျီန့ၣ်နီၤ ကစီၤပၤဖိခွါသ့ၣ်တဖၣ်န့ၣ် တဲသကိးဒီးကၠီဖိဃဲပီပီလီၤန့ၣ်နီၤ, ကစီၤပၤဖိခွါသ့ၣ်တဖၣ်န့ၣ် ကွၢ်ထီၣ်ပၢ်မဲာ်န့ၣ် ပၢ်ဧၢနီၤ, ပှၤတဂၤအံၤဒုး နကဘၣ်ကိးတ့ၢ်ဝဲဒၣ်ဖဲနနူၢ်ပူၤစီၤပူၤ ဖဲနတၢ်လီၢ်တၢ်ကျဲဖဲလီၤ. ဘၣ်မနုၤဃိလဲၣ်န့ၣ်နီၤ, ပှၤတဂၤဒုး ပအဲၣ်ဒိးလၢကဘၣ်သိၣ်လိပှၤလၢ တၢ်ခးချံၣ်ခးဘီသ့ၣ်တဖၣ်န့ၣ်လီၤ. တၢ်ခးချံၣ်ခးပျၢ်သ့ၣ်တဖၣ်လီၤ. ဖဲန့ၣ်ကစီၤပၤန့ၣ် တဲဘၣ်ဖိၣ်ဃဲန့ၣ် စးထီၣ်မ့ၢ်မုၢ်တနံၤညါဒီး ဆူမဲာ်ညါဒုး နကဘၣ်အိၣ်တ့ၢ်ဒီးယၤဖဲတၢ်လီၢ်တၢ်ကျဲဖဲလီၤ. နတဘၣ်က့ၤဆူနဒူနသဝီ နကဘၣ်က့ၤဆူနတၢ်လီၢ်တၢ်ကျဲလၢၤတဂ့ၤ. ဒီးဖဲန့ၣ်ဆၢကတီၢ်ဘျီန့ၣ် ကၠီဖိၣ်ဃဲန့ၣ်နီၤ ဒွးဒီး တလိၣ်ဘၣ်န့ၣ်, အိၣ်ဒီးအိၣ်ယၤ တၢ်မိၢ်တအိၣ်ပၢ်တအိၣ်ပုၢ်တအိၣ်တဝဲၢ်တအိၣ်အဝဲအိၣ် ဒွးအိၣ်ဒီးကစၢ်စီၤပၤဖဲန့ၣ် ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် အိၣ်တနံၤတသီ တနံၤတသီ အိၣ်ဒီးကစီၤပၤဖိခွါသ့ၣ်တဖၣ်န့ၣ်, အိၣ်ယံာ်ထီၣ်ယံာ်ထီၣ်ဘျီန့ၣ် ကစီၤပၤဖိခွါသ့ၣ်တဖၣ်န့ၣ် တဲအီၤဒ်လဲၣ်နီၤ, အလါ, ကၠီဧၢနီၤ, ပအဲၣ်ဒိးဟးလိာ်ကွဲနီၤ, အဲၣ်ဒိးကွဲဟးလိာ်ကွဲနၤလၢပီၣ်လဲၣ်ပူၤလီၤ. အဃိန့ၣ်ဒုးတနံၤညါအံၤန့ၣ်နီၤ, ပကကတဲာ်ကတီၤထီၣ်ပသးနီၤ, အဃိန့ၣ်ဒုး ပကလဲၤအိၣ် ပကလဲၤဟးလၢပီၣ်လဲၣ်ပူၤနီၤ. ဖဲန့ၣ်ဘျီန့ၣ်နီၤ ကစီၤပၤဖိခွါသ့ၣ်တဖၣ်န့ၣ် ကတဲာ်ကတီၤထီၣ်ဝဲဒၣ်ကဘီဖိတဘ့ၣ်နီၤ, ကဘီတဘ့ၣ်န့ၣ်ဒုး တမ့ၢ်ကဘီယိယိဘၣ်တဲဝဲ ကဘီတဘ့ၣ်န့ၣ် အပူၤန့ၣ် တၢ်အီၣ်တၢ်အီဃီၤသၣ်မ့ၢ်မ့ၢ်ဧါ မ့ၢ်တၢ်အီၣ်တၢ်အီန့ၣ် အိၣ်လၢပှဲၤလီၤနီၤ. ဖဲန့ၣ်နီၤ ပှၤ ကၠီဖိၣ်ဃဲန့ၣ်ဒုး ပှၤသူၣ်ခုသးခုတၢ်နီၤ, ဒီးတဲဝဲဒၣ်လၢကဘီတဘ့ၣ်န့ၣ်အပူၤန့ၣ်ဒီး သံးဖိမ့ၤဖိမတၤဖိဒုး ပှၤတၢ်အီၣ်အိၣ်လၢပှဲၤလီၤ. ဖဲန့ၣ်ဒီး မ့ၢ်ဘၣ်တဲကစီၤပၤဖိခွါနွံဂၤန့ၣ်နီၤ, ကိးဝဲဒၣ်ကၠီဖိၣ်ဃဲဘျီန့ၣ် ပီထီၣ်လိာ်သးခံလဲၤတၢ်နံၤညါန့ၣ် ဝဲလၢပီၣ်လဲၣ်ပူၤလီၤန့ၣ်နီၤ, ပှၤကစီၤပၤဖိခွါသ့ၣ်တဖၣ်န့ၣ်ဒုး ဒိးအီၣ်ပဲာ်ဒိးအီၣ်စးအံၤနီၤ, လဲၤမၤအီၣ် လဲၤဒ်သိးလဲၤဒိးအီၣ်ပဲာ်လဲၤဒိးအီၣ်စးလၢပီၣ်လဲၣ်ပူၤန့ၣ်, လဲၤ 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 မ့ၢ်ဘၣ်တဲတၢ်နံၤညါန့ၣ် မုၢ်ထူၣ်ထီၣ်လံဧါ, မုၢ်ထူၣ်ထီၣ်လံအကဘၣ်လၢဟါလီၤခီ, မုၢ်ကဃ့ၢ်လီၤဒီးကပၤလၢ2နၣ်ရံၣ်3နၣ်ရံၣ်ဆၢကတီၢ်ဘျီန့ၣ်နီၤ, ပှၤတဲဝဲတဘျီန့ၣ်ဒီး ပီၣ်လဲၣ် ပီၣ်လဲၣ်နီၤ လၢပီန့ၣ် လၢပီန့ၣ်ဒိၣ်ထီၣ်လီၤနီၤ, လၢပီနီၤလုၢ်သ့ၣ်တဖၣ် လၢပီသ့ၣ်တဖၣ်န့ၣ် ဟဲထီၣ်ညါတထံၣ်ဒိၣ် တထံၣ်ဒိၣ် တထံၣ်ဒိၣ် တထံၣ်ဒိၣ်ဘျီန့ၣ်နီၤ တကးဒံးဘၣ်န့ၣ်နီၤ, ကၠီဖိၣ်ဃဲန့ၣ်ဒုး ပှၤပျံၤထီၣ်ဒၣ်လံနီၤ, ကစီၤပၤဖိခွါသ့ၣ်တဖၣ်န့ၣ်ဒုး ကွၢ်ဟုၣ်ကၠီဖိၣ်ဃဲတဘျီတဘျီဒ်သိး ကၠီဖိၣ်ဃဲပျံၤတၢ်အံၤန့ၣ်မး, အဝဲသ့ၣ်တဖၣ်န့ၣ်တဲနၤ, တဘၣ်ပျံၤတၢ်ရ့ၣ်ကၠီ, တဘၣ်ပျံၤတၢ်ရ့ၣ်ကၠီဖိၣ်ဃဲဧၢနီၤ, ဘၣ်ဃးလၢတၢ်လီၢ်တၢ်ကျဲဖဲဒုးန့ၣ် တဘၣ်ကိၢ်ဘၣ်ဂီၤရ့ၣ် တဘၣ်မနုၤဃိလဲၣ် လၢပီသ့ၣ်တဖၣ်နီၤလုၢ်သ့ၣ်တဖၣ်န့ၣ် ကၢ်အံၤလီၤနီၤ တၢ်လၢပီၣ်လဲၣ်န့ၣ်, ပှၤကၠီဖိၣ်ဃဲဒုးပျံၤတၢ်လဲၤလၢ်နၤ, ဖဲမ့ၢ်ဘၣ်တဲဖဲန့ၣ်န့ၣ်နီၤ လၢတၢ်ကပၤန့ၣ် ကၠီဖိၣ်ဃဲကွၢ်စူၣ်နၤ, ပှၤ တၢ်ဖးဒိၣ်ဖျါဖဲန့ၣ်တဘိဝဲ မ့ၢ်မတၤလဲၣ် မတၤလဲၣ်န့ၣ်ဒုးတသ့ၣ်ညါလၢၤဘၣ်နၤ, နကွၢ်လၢတၢ်ကပၤန့ၣ်နီၤ ပှၤမၤညၣ်ဖိသ့ၣ်တဖၣ်န့ၣ် ကိးပသူကိးပတီၤညၣ်မၤစၢၤ မၤစၢၤ မၤစၢၤဟီၣ်ကိးပသူပှၤပိာ်မုၣ်ပိာ်မၢၤ ပှၤဖိဒံဖိသၣ်လၢ လဲၤမၤအီၣ်ညၣ်ဒီးအမိၢ်ဒီးပၢ်ပုၢ်ဝဲၢ်ဒီးဖိဝၤသ့ၣ်တဖၣ်န့ၣ် ဟီၣ်ကိးပသူကိးပတီၤနၤ တကၠိဖိန့ၣ်နီၤ တဲဝဲဒၣ်ပှၤနီၤကွၢ်န့ၣ်နီၤ ပယိၤဖးဒိၣ်တဘိတပြဲဘၣ်တဲဝဲ, ပယိၤဖးဒိၣ်တဘိန့ၣ်ဒုးတပြဲဘၣ် တဘျီန့ၣ်နီၤ ပယိၤဖးဒိၣ်တဘိန့ၣ်န့ၣ် အီၣ်ဝဲ ပှၤမၤဒိၣ်ထီၣ်ထံနၤဧၢ မၤဒိၣ်ထီၣ်ထံဒီးလူၤအီၣ်ဝဲဒၣ်ပှၤကညီသ့ၣ်တဖၣ်န့ၣ်နီၤ, မ့ၢ်ဘၣ်တဲဖဲဘျီန့ၣ် ကၠီဖိၣ်ဃဲဒီးကစီၤပၤဖိခွါနွံဂၤန့ၣ်နီၤ ပှၤတဲသကိးနၤ ဟ့ၣ်ဒၣ်ဟးဒုးတမ့ၢ်ဝဲဒၣ်ထံနီၤလုၢ်ထီၣ်ယိယိလၢၤဘၣ်, ပယိၤဝဲ ပယိၤဖးဒိၣ်တဘိန့ၣ်တထံၣ်ဘၣ်, လၢပယိၤဖးဒိၣ်တဘိန့ၣ်ဘျီန့ၣ်နီၤ ပှၤကစီၤပၤဖိခွါန့ၣ် လၢအကၠီလၢအဒိၣ်ကတၢၢ်တၢ်န့ၣ်ဒီး နီၣ်ထီၣ်ကဘီန့ၣ်လၢဆူၣ်ဆူၣ်န့ၣ်စံၣ်လီၤနၤ, က့ ပှၤစံၣ်ဖးဆူၣ်နၤချံကဘီတဘ့ၣ်နာ်က့, ဖဲန့ၣ်နီၤ လၢကဘီတဘ့ၣ်န့ၣ်စံၣ်ဘျီန့ၣ်နီၤ ပယိၤဖးဒိၣ်တဘိန့ၣ်ဒီးလူၤအီၤလီၤ ဟဲလူၤ လူၤ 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 ဘိကချုး ဘိကချုး ဘိကချုးဘျီန့ၣ်နီၤ ကၠီဖိၣ်ဃဲတဲဝဲဒၣ် ကစီၤပၤဖိခွါနွံဂၤန့ၣ် ဖျီၣ်သုချံသုပျၢ်န့ၣ် သုသးပ့ၤနီၣ်တၢ်လံဧါ ထုးထီၣ်ချံ ထုးထီၣ်ချံထုးထီၣ်ပျၢ်န့ၣ် ခး ကစီၤပၤဖိခွါသ့ၣ်တဖၣ်န့ၣ် ခးဒီးချံန့ၣ် ကၠူကၠါ ကၠူကၠါ ကၠူကၠါန့ၣ် ဘၣ်အံၤလီၤတဲဝဲ ဘၣ်ဒီးပယိၤဖးဒိၣ်တဘိန့ၣ် ခးပယိၤဖးဒိၣ်ဒီးချံန့ၣ် ဘၣ်ဘၣ်ဆၣ်သနာ်က့နီၤ ပယိၤဖးဒိၣ်တဘိန့ၣ် တကးနီတစဲးဘၣ်နၤ, ပှၤပယိၤဖးဒိၣ်တဘိန့ၣ် ဟဲလူၤလီၤနၤ တဘျီန့ၣ် ကစီၤပၤဖိခွါနွံဂၤဒုးတဲလံနၤ ကၠီဖိၣ်ဃဲဧၢ, ကၠီဧၢ, မၤစၢၤပှၤ နမ့ၢ်နမၤစၢၤပှၤဘၣ်ဒုး ဝဲဒၣ်တဘျီညါဒုးသံလီၤဧါသု, ပှၤကစီၤပၤဖိခွါသ့ၣ်တဖၣ်န့ၣ် တဂၤဒီးတဂၤန့ၣ် လၢတၢ်ပျံၤတၢ်ဖုးပူၤန့ၣ်နီၤ ပယိၤဖးဒိၣ်တဘိန့ၣ် ဟဲလူၤညါဘူးထီၣ်ဘူးထီၣ်ဘျီန့ၣ်, ပှၤကၠီဖိၣ်ဃဲဒွးတၢ်တဘျီညါဒုး ဘၣ်ခးလီၤ, ဒ်လဲၣ်ဒ်လဲၣ်ဒုး မ့ၢ်တခးလၢၤဘၣ်ဒုး တညီလၢၤဘၣ်ပယိၤတဘိအံၤဒုး ဒီးမ့ၢ်ဘၣ်တဲဖဲန့ၣ်နီၤ ကစီၤပၤဖိခွါသ့ၣ်တဖၣ်န့ၣ် ကိးညါပှၤကၠီဧၢ မၤစၢၤ မ့ၢ်တမၤစၢၤဘၣ်ဒုးသံလီၤ ဝဲဒုးက့ၤထံၣ်ဘၣ်မိၢ်ထံၣ်ဘၣ်ပၢ်ထံၣ်ဘၣ်တၢ်အဲၣ်တီမုၣ်လၢၤဘၣ်, ကၠီဖိၣ်ဃဲနၤဒုးဖီထီၣ်ချံဆၣ်န့ၣ်နီၤ, ဖီထီၣ်ချံဆၣ်တမ့ၢ်လၢချံဆၣ်လီၤဆီလွံၢ်ဘ့ၣ်န့ၣ်ဒံးဘၣ်, ချံဆၣ်သးသးတဘ့ၣ်လီၤ, ချံဆၣ်လၢ အတမ့ၢ်လၢအလီၤဆီလွံၢ်ဘ့ၣ်န့ၣ်ဘၣ်, ကၠီဖိၣ်ဃဲဖီထီၣ်ချံဆၣ်န့ၣ်နီၤ ခးလံနၤ ဝံၤန့ၣ် တဲဝဲဒၣ်ဘၣ်တီတီ ပယိၤဖးဒိၣ်တဘိန့ၣ် အစုဒ့တခီနီၤ ဘၣ်စုဒ့တခီတထံၣ်န့ၣ် ပယိၤတဘိန့ၣ်လီၤကၢ်တစဲး, ဟဲဒုးလီၤနၤ ဖဲန့ၣ်ကၠီဖိၣ်ဃဲခးဒီးလၢအစုဒ့ လၢအဝဲတပၤတထံၣ်နၤ, စုဒ့န့ၣ်အစ့ၣ်ဒၣ်ထွဲန့ၣ်နီၤ ကၠီဖိၣ်ဃဲအပျၢ်ထံၣ်န့ၣ် တဲဝဲဒၣ်ပယိၤဖးဒိၣ်အစုဒ့ခံခီန့ၣ်နီၤ ကါခံခီဒဲးနၤ တဘျီန့ၣ် ပယိၤဖးဒိၣ်တဘိန့ၣ်ဒုး လီၤမၢ်ပဲာ်လီၤတဘျီန့ၣ်, ပှၢ်ဖဲန့ၣ်ဘျီန့ၣ်န့ၣ် ကၠီဖိၣ်ဃဲမ့ၢ်ခးသံပယိၤတဘိန့ၣ် အသံလီၤမး ဘၣ်ဆၣ်ကၠီဖိၣ်ဃဲတခးသံဘၣ်. ဖဲဘျီန့ၣ် ကၠီဖိၣ်ဃဲန့ၣ်နီၤ, ဟဲက့ၤဘျီန့ၣ် ပှၢ်ကစီၤပၤဖိခွါသ့ၣ်တဖၣ်န့ၣ် တဲနၤ ပှၢ်ဟဲဖီၣ်ဟုအီၤကၠီဖိၣ်ဃဲ ပှၢ်ပှၢ်စံးဘျုးစံးဖှိၣ်ကၠီဖိၣ်ဃဲနၤ, ပှၢ်ကၠီဧၢ, မ့တမ့ၢ်လၢနၤဘၣ်ဒီး ပှၢ်ပဝဲသ့ၣ်တဖၣ်ဒီးပယိၤအီၣ်ပှၤလံနၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲတဲတဘၣ်နီတမံၤဘၣ်, တဘၣ်နီတမံၤဘၣ်. သုမ့ၢ်ကိးယၤလၢကၠီယၤန့ၣ် ယသူၣ်ခုသးခု ယသူၣ်ဖှံသးညီထီဘိလဲၣ်, ယမၤစၢၤသုမုာ်ထီဘိလဲၣ်, တၢ်ကိၢ်တၢ်ဂီၤတၢ်ကီတၢ်ခဲန့ၣ် တဘၣ်ကိၢ်ဒီး ယမၤစၢၤသုဒၣ်ဝဲတလိၣ်ဘၣ်. ဖဲန့ၣ်ဘျီန့ၣ် အဝဲသ့ၣ်တဖၣ်နီၤ ဟဲက့ၤဘျီန့ၣ် ဟဲက့ၤထီၣ်လၢဟံၣ်လၢက့ၤလၢဃီဘျီန့ၣ် ပှၢ် ကစီၤပၤဖိခွါနွံဂၤန့ၣ် ဟဲက့ၤတဲဘၣ်စၢၤအမိၢ်အပၢ်န့ၣ်, ပှၢ်မိၢ်ပၢ်ဧၢနီၤ တနံၤညါဒီး မ့တမ့ၢ်လၢကၠီတဂၤဘၣ်ဒ်န့ၣ်နီၤ ပှၢ်ပဝဲသ့ၣ်တဖၣ်ဒီးပယိၤအီၣ်ပှၤကိးဂၤဒဲးလံနီၤ. ဖဲန့ၣ်ဘျီန့ၣ် ကစီၤပၤနာ်က့တဘျီဒီး ကွၢ်လီၤဒၣ်ကၠီဖိၣ်ဃဲတဂၤဒီး ပှၢ် ပှၤအံၤဒုး ထံဆါ ပှၤတဂၤဒုး. ဖဲန့ၣ်ကစီၤပၤန့ၣ် သံကွၢ်ဒၣ်ကၠီဖိၣ်ဃဲတၢ်ဂ့ၢ်တၢ်ကျိၤဘၣ်ဃးလၢအဝဲအဂ့ၢ်အကျိၤန့ၣ်, ကၠီဖိၣ်ဃဲန့ၣ်နီၤ အဝဲဒၣ်န့ၣ်တဲဝဲဒၣ်လၢ ယၤအံၤဒုး ယကဲဖိၣ်ဃဲလီၤမး, ယမိၢ်ယပၢ်တအိၣ်ဘၣ်နီၤ, ယပုၢ်ယဝဲၢ်ဒီးတအိၣ်ယဘၣ်, မုၢ်အဖါတံၢ်ဒီးတအိၣ်ယဘၣ်, အိၣ်ယၤတဂၤလီၤ ကစီၤပၤဧၢနီၤ, ယကဲဖိၣ်ဃဲဆၢခိးလီၤနီၤ. ဖဲလီၤန့ၣ် ပှၤကိးလၢကၠီဖိၣ်ဃဲ, ကၠီဖိၣ်ဃဲပှီၤပှီၤနီၤ. ဒီးမ့ၢ်ဘၣ်တဲဖဲန့ၣ်န့ၣ်နီၤ တၢ်လၢကၠီဖိၣ်ဃဲန့ၣ် အဝဲဒၣ်န့ၣ် တထံၣ်ဘၣ်ဝဲဒၣ်ပယိၤနီတဘျီဘၣ်နီၤ. ဒီးတုၤမ့ၢ်လၢကၠီဖိၣ်ဃဲန့ၣ် ခးဝဲဒၣ်ပယိၤတဘျီန့ၣ်န့ၣ်နီၤ, အဝဲန့ၣ်တူၢ်ဘၣ်တမံၤနၤ, တူၢ်ဘၣ်ဝဲဒၣ်လၢပှၢ် ပယိၤတဘိန့ၣ်ဒုး ယခးအီၤဒုးမ့ၢ်သံမ့ၢ်မူလဲၣ်နီၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် ဆိကမိၣ်ဝဲဃဲဃဲလီၤမ့ၢ် ယဒုးတခးသံအီၤဒုးတခးသံအီၤဘၣ်, ဘၣ်ဆၣ်နာ်က့န့ၣ်မ့ၢ် အပီၢ်ထံကမၤက့ၤသးဒ်လဲၣ်, ယခးကၢ်အစုဒ့ အစုဒ့အစ့ၣ်တခီ အစုဒ့အထွဲတခီအဃိန့ၣ်, ဒီးဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် ဆိကမိၣ်ဒၣ်ဃဲဃဲဖဲန့ၣ်ဆၢကတီၢ်န့ၣ်နီၤ, ကွၢ်ဒၣ်ကစီၤပၤဖိခွါသ့ၣ်တဖၣ်န့ၣ် ဝၢ်လီၤလုၢ်ထံလုၢ်နိလၢထံဆၣ်ပူၤန့ၣ်နီၤ. ဖဲန့ၣ်ကစီၤပၤဖိခွါသ့ၣ်တဖၣ်န့ၣ် တဲအီၤ ကၠီဖိၣ်ဃဲဧၢ, ကၠီဖိၣ်ဃဲဟဲလီၤလုၢ်ထံနီၤ, ပကလုၢ်ထံလုၢ်နိဝံၤဘျီန့ၣ် ပကအီၣ်မ့ၤအီထံဟဲလီၤဟဲလီၤနီၤ. ဖဲန့ၣ်ကၠီဖိၣ်ဃဲန့ၣ် ကွၢ်လီၤကစီၤပၤဖိခွါဒူၣ်န့ၣ် မ့ၢ်တဲလုၢ်ဘၣ်စၢၤနီၤ, ယဒၣ်ဒုးယလုၢ်ထံတမုာ်တဘၣ်, ယလုၢ်ထံဖဲမဟါကၢလီၤနီၤ, အဃိန့ၣ်ဒုးတနံၤညါဒုး တၢ်ကၢၣ်လုၢ်သးဒံးထံနီၤ. ကၠီဖိၣ်ဃဲန့ၣ် ကၠီဒီးအချံၣ်တဆိ အချံၣ်န့ၣ် ဃဲနီၤ, ဒီးအချံၣ်မုၢ်ချံၣ်ဆၣ်ဝံၤထီၣ်ဝဲလီၤ. တပာ်လီၤနၢ်စံၣ်နၢ်စိၤဝဲဘၣ်, အချံၣ်ဆၣ်ဒီးအချံၣ်ဒၣ်န့ၣ် ပှၢ်ဖဲန့ၣ်န့ၣ် ကၠီဖိၣ်ဃဲန့ၣ် လဲၤကွၢ်လီၤလၢ ဘၣ်လၢမုၢ်လီၤယဲၢ်ဘီမုၢ်ဟါလီၤ မုၢ်လီၤပျၢ်လၢပီၣ်လဲၣ်ပူၤန့ၣ်နီၤ, မုၢ်ဘိလီၤနုာ်ဆၢကတီၢ်န့ၣ် ပှၢ်ကၠီဖိၣ်ဃဲန့ၣ် ဟးဆှၣ်တၢ်ဃဲဃဲလီၤလၢပီၣ်လဲၣ်နံၤန့ၣ်, လဲၤကွၢ်တၢ်ဃဲဃဲနီၤ, ဒီးပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် အူဝံၤလံဒီးတၢ်အဲၣ်တီသ့ၣ်တဖၣ်န့ၣ် ဆ့ၣ်နီၤတဂၤ တဂၤတဂၤလၢအတွဲတဂၤလၢတွဲလၢပီၣ်လဲၣ်နံၤန့ၣ် တဲသကိးနံၤသကိး ပိၢ်သကိးတဲနံၤသကိးတၢ်ဘှၢဘှၢနီၤ. ဖဲန့ၣ်ကၠီဖိၣ်ဃဲန့ၣ် လဲၤကွၢ်တၢ်ဃဲဃဲနီၤ. ကၠီဖိၣ်ဃဲဖဲလဲၤကွၢ်တၢ်ဆၢကတီၢ်န့ၣ်နီၤ, ထံၣ်ဝဲဒၣ်လၢပှၤပိာ်ခွါတဂၤနီၤ. တၢ်ပိာ်ခွါတဂၤန့ၣ် မၤသးဒ်သိးကွၢ်ဝဲဒၣ်ကၠီဖိၣ်ဃဲန့ၣ် အမဲာ်ဘူၣ်ဘူၣ်တဘူၣ်ဘူၣ်နီၤ. ဖဲန့ၣ်န့ၣ်နီၤ ပှၢ်ခိၣ်ဆူၣ်ဖုရူနၢ်ဖုရူ တဲဝဲဒၣ်. တုၤမ့ၢ်လၢကၠီဖိၣ်ဃဲန့ၣ်နီၤ ထံၣ်ဝဲဒၣ်ပှၤတဂၤန့ၣ် ကွၢ်မဲာ်ဘူၣ်ဘူၣ်တဘူၣ်ဘူၣ်ဘျီန့ၣ်နီၤ, ကၠီဖိၣ်ဃဲကွၢ်ထံဝဲနၤ, ပှၢ်ပှၤတဂၤစုဒ့န့ၣ် ဘိၣ်ဝဲတခီတကပၤနၤ, အစုဒ့ခံခီန့ၣ် ဘိၣ်ဝဲခံခီဒဲးနီၤ. ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲတပာ်သူၣ်ပာ်သးနီတမံၤဘၣ်နီၤ. ကၠီဖိၣ်ဃဲန့ၣ် ဆဲးလဲၤဆူမဲာ်ညါ လဲၤကွၢ်တၢ်ဆူမဲာ်ညါန့ၣ် လဲၤလဲၤလဲၤ ဟးကွၢ်တၢ်ဃဲဃဲ ကွၢ်ဒီး မုၢ်လီၤယဲၢ်ဘီလၢပီၣ်လဲၣ်နံၤန့ၣ်, ပှၢ်မ့ၢ်ဘၣ်တဲထိၣ်လဲၤဝါထိၣ်ဖိထိၣ်ပီၣ်လဲၣ်နံၤရၢၢ်န့ၣ် ယူၤညါပှီၤပှီၤန့ၣ်နီၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲကွၢ်စူၣ်ကဒါလီၢ်ခံနီၤ ပှၤတဂၤလီၤမၢ်နၤ. ဒီးတမ့ၢ်ဘၣ် ပှၤတဂၤဟဲပၢၢ်ထီၣ်မုၢ်ကီၢ်ဖဲဒီးလီၤမၢ်နၤ. ဖဲန့ၣ်ကၠီဖိၣ်ဃဲန့ၣ် ဟဲက့ၤလူၤဃုလီၤနၤ. ဟဲက့ၤလူၤကွၢ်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 နီၤ ပှၤတဂၤန့ၣ်, တုၤမ့ၢ်လၢကၠီဖိၣ်ဃဲက့ၤကွၢ်တၢ်တဝီဘျီန့ၣ်, ကၠီဖိၣ်ဃဲကွၢ်စူၣ်လၢပီၣ်လဲၣ်ပူၤနၤ. လၢကွၢ်လၢထံကျါဒီး တဲဝဲကၠီဖိၣ်ဃဲထံၣ်ညီပှၤတဂၤန့ၣ် က့ၤလီၤလၢထံကျါဟီဒီးဖဲန့ၣ်. တုၤမ့ၢ်လၢပှၤတဂၤန့ၣ်က့ၤလီၤလၢထံကျါဘျီန့ၣ်, ပှၤတကၠိဖိလီၤ တဲဝဲဒၣ် နကွၢ်နီၤနီၤလၢဟဲထီၣ်ညီ ဟုဟုဟုဘျီန့ၣ်, ပှၤန့ၣ်ယူၤလီၤထံလီၤလီၤမၢ်လီၤနီၤ. ပှၢ်ကၠီဖိၣ်ဃဲဒွးနၤ ပှၤတဂၤဒုးကဘၣ်မ့ၢ်ပယိၤတဘိန့ၣ်ဧါနီၤ. မ့ၢ်နကဟဲထိၣ်ကဲထီၣ်သးလၢပှၤကညီဒီး ဟဲကွၢ်ဟုၣ်ကွၢ်စိးတၢ်ဟီဧါ မ့တမ့ၢ်န့ၣ်, မ့ၢ်ပှၤတဂၤဒုးတမ့ၢ်ပှၤဟုၣ်ပှၤဂၤ ကဘၣ်မ့ၢ်ပယိၤတဘိဖဲယခးတဘိန့ၣ်လီၤနီၤ. ဒီးဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ်ဒုးပာ်လၢသးပူၤဃဲလီၤ. ကၠီဖိၣ်ဃဲန့ၣ်တတဲတၢ်နီတမံၤဘၣ် ဟါလီၤခီလီၤန့ၣ် ဟဲက့ၤဝဲဒၣ်လၢကစီၤပၤဖိခွါသ့ၣ်တဖၣ်အကျါန့ၣ်လီၤနီၤ. ဟဲက့ၤဘျီဒီးတဲဝဲဒၣ်ကစီၤပၤဖိခွါဒူၣ်နာ်က့န့ၣ် ပှၢ်အဝဲသ့ၣ်န့ၣ်နီၤ ခိးဝဲဒၣ်ကၠီဖိၣ်ဃဲဒ်သိးလၢကအီၣ်သကိးမ့ၤတပူၤဃီနီၤ. ဒီးမ့ၢ်ဘၣ်တဲကစီၤပၤဖိခွါသ့ၣ်တဖၣ်နာ်က့န့ၣ် ပှၢ်အဝဲသ့ၣ်န့ၣ် ပာ်ကဲဝဲဒၣ်ကၠီဖိၣ်ဃဲဒိၣ်မးတဲဝဲ. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် အီၣ်မ့ၤအီၣ်သကိးမ့ၤဒီးကစီၤပၤဖိခွါသ့ၣ်တဖၣ်န့ၣ် တဲနံၤတဲအ့တၢ်တဂၤတဂၤနီၤ. နၤတဲနံၤယၤတဲနံၤ အီၣ်သကိးဘှၢဘှၢနၤ အီၣ်ကးကးဖဲန့ၣ်, ကၠီဖှိၣ်ဃဲန့ၣ်နီၤ, ပှၤတုၤမ့ၢ်လၢအီၣ်မ့ၤဝံၤလီၤန့ၣ် အဝဲဆိကမိၣ်လီၤနၤ, ပှၤတဂၤန့ၣ်ဒုး လီၤဆီနၤ က့ၤလီၤလၢထံကျါလဲၣ်, ယခးအီၤ ပယိၤတဘိန့ၣ် ယခးညီအစုဒ့ခံခီန့ၣ် အစုဒ့စ့ၣ်တခီထွဲတခီ, ယဆိကမိၣ်ဒုး ကဘၣ်မ့ၢ်ဝဲဒၣ်ဘၣ်ဃးလၢပယိၤတဘိန့ၣ်လီၤနီၤ. ဒီးဖဲန့ၣ်ဘျီန့ၣ် ကၠီဖှိၣ်ဃဲန့ၣ် မံတန့ၢ်လၢၤဘၣ် တၢ်တနၤန့ၣ် တဲဝဲ, ဘၣ်ဒီးလၢလါကပီၤလါပှဲၤမုၢ်န့ၣ်, ကၠီဖှိၣ်ဃဲန့ၣ် တနၤညါန့ၣ်ဒုးတမံလၢၤဘၣ်, ကွၢ်လၢပှၤဂုၤပှၤဂၤတရၢၣ်န့ၣ်နီၤ ကစီၤပၤဖိခွါတရၢၣ်န့ၣ် မံကိးဂၤကိးဂၤတဂၤလၢအလီၢ်တဂၤလၢမံနီၤ. ကၠီဖှိၣ်ဃဲန့ၣ်ဒုးတနၤတမံလၢၤဘၣ်, အဝဲန့ၣ်ကၠီဒီးချံတခိၣ်န့ၣ်နီၤ, ပှၤလဲၤလီၤလၢပီၣ်လဲၣ်နံၤနီၤ, လဲၤဆိကမိၣ်တၢ်ဃဲဃဲ လဲၤကွၢ်တၢ်ဃဲဃဲဟးတဂၤလီၤ. ဖဲလၢလဲၤလီၤလၢပီၣ်လဲၣ်နံၤဒီး ဟးကွၢ်တၢ်ကယီကယီဆၢကတီၢ်န့ၣ်နီၤ, ကၠီဖှိၣ်ဃဲန့ၣ် ထံၣ်ဝဲဒၣ်လၢထိၣ်ဖးဒိၣ်တဘ့ၣ်နၤတဲဝဲ, ထိၣ်ဖးဒိၣ်တဘ့ၣ်န့ၣ်ဒုးတပြၢဘၣ် အိၣ်ညါဝါဆံးနၤန့ၣ်, ယူၤညါဟူဟူနၤ ယူၤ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 , ဟဲယူၤဟီညါဘိလိၤလိၤဝဲဒၣ်လၢကၠီဖှိၣ်ဃဲန့ၣ်တဲဝဲ, ဖဲန့ၣ်နၤကၠီဖှိၣ်ဃဲနၤဒုးဖံးဒီးချံလီၤ, ဒွးဒုးထိၣ်တဘ့ၣ်တဘၢဘၢန့ၣ်ဟါ, ကဟဲယူၤလိၤလိၤယၤ လၢထိၣ်တဘ့ၣ်န့ၣ် ဟဲယူၤဃီၤလိၤလိၤ ကၠီဖှိၣ်ဃဲအိၣ်ဘျီန့ၣ်နီၤ ကၠီဖှိၣ်ဃဲဖံးဒီးချံလၢကၠီဖှိၣ်ဃဲကခးလီၤဒီး, ထိၣ်တဘ့ၣ်န့ၣ်နီၤ လီၤမၢ်တဲဝဲ, တုၤမ့ၢ်ထိၣ်တဘ့ၣ်န့ၣ်လီၤမၢ်ဘျီန့ၣ်နီၤ ကၠီဖှိၣ်ဃဲဒွးအၢ, ထိၣ်တဘ့ၣ်ကၢ်လီၤ လဲၤယူၤဂ့ၤဖျီ, ပှၤစးထီၣ်ဖဲလီၤ ကၠီဖှိၣ်ဃဲန့ၣ် ကၢထီၣ်ခံဟဲက့ၤလီၤ. ကၠီဖှိၣ်ဃဲန့ၣ် ဟဲက့ၤဃဲ ဟဲက့ၤကဒါလၢကစီၤပၤအအိၣ်တၢ်လီၢ်န့ၣ်နီၤ, လၢကစီၤပၤနူၢ်ပူၤစီၤပူၤန့ၣ်, ဟဲက့ၤ, မုၢ်ဆ့ၣ်ထီၣ်သီတနံၤခံနံၤန့ၣ် တဲဝဲဒၣ်ကစီၤပၤဖိခွါတဂၤအကျါ တဲဝဲ, ကစီၤပၤဖိခွါတဂၤအကျါန့ၣ်န့ၣ် ပှၤလၢအဝဲၢ်ကိးတၢ်န့ၣ် ကဖျီသးနၤဧၢ တဲဝဲ, တဘျီန့ၣ်ဒုး ကစီၤပၤဖိခွါဒၣ်မ့ၢ်ဧါ, တမ့ၢ်လၢကစီၤပၤဖိခွါကဖျီသးဒ်န့ၣ်, ပှၤတဲဝဲဒၣ်ဖံးညါပှၤညီဒီဒူၣ်ဒီထၢန့ၣ် ပှၤထံဖိကီၢ်ဖိခူဖိဝ့ၢ်ဖိသ့ၣ်တဖၣ်န့ၣ်ဒုး ကတဲကတီၤဘၣ်ဃးလၢတၢ်အီၣ်တၢ်အီန့ၣ် ပှီၤပှီၤနီၤ. ကဖျီသးန့ၣ်နီၤ တလဲၤဖျီလၢတၢ်ဂုၤတၢ်ဂၤဘၣ် ကဖျီဝဲတၢ်တီတီလၢပီၣ်လဲၣ်ကၢၢ်နံၤန့ၣ်လီၤနီၤ. ပှၤတဘျီန့ၣ်နီၤ ကစီၤပၤဒီးအဖိအလံၤဒီးအဖိအမါဒီး မ့ၢ်ဘၣ်တဲန့ၣ်နီၤ, ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဒီဒူၣ်ဒီထၢန့ၣ် ကတဲာ်ကတီၤထီၣ်သးတၢ်အီၣ်တၢ်အီ ကတဲာ်ကတီၤတၢ်ပြးပြးဘျီန့ၣ်နီၤ. ဘၣ်ဝဲဒၣ်လၢကစီၤပၤဖိခွါအဖိခွါဒိၣ်တဂၤန့ၣ် ကဖျီသးန့ၣ်လီၤ. ဖဲန့ၣ်ဘျီန့ၣ်နီၤ ကၠီဖှိၣ်ဃဲန့ၣ်လၢပှၤကျါဒီးကွၢ်စူၣ်တၢ်ဃဲဃဲနီၤ. မ့ၢ်ဘၣ်တဲဖဲန့ၣ်န့ၣ် တုၤလၢပှၤတ့သးဖျီသးဘျီန့ၣ်နီၤ ပှၤအီၣ်ပှၤအီပှၤမူၤပှီၤပှီၤ ပှၤနံၤဝဲၢ်ပျီကဒီးသူၣ်ဝံၣ်သးဆၢ တနီၤဂဲၤကလံၣ်ပၢ်ကဝ့ၤနီၤ တနီၤပှီၢ်တပုၢ် တနီၤပှီၢ်ဝဲဒၣ်ဒီးကျိၣ်န့ၣ်နီၤ ဒိၣ်ဒီးကျိၣ်န့ၣ် ဘှဲဘှဲသီၣ်ဒုးဒုးဆါ ဒုးဒုးဆါနီၤ. တပုၢ်ဘၣ်ညါဒုးန့ၣ် ဘၣ်တဲန့ၣ်သီၣ်ညီပံၤပူကျါပူကျါပူကျါန့ၣ်ဒီး ဒဲးမုၢ်ဒဲးဘီးန့ၣ် သီၣ်ကလါညါနၤ. ပှၤဖဲန့ၣ်ဆၢကတီၢ်န့ၣ်နီၤ ကၠီဖှိၣ်ဃဲဒုးတအီဘၣ်နၤ ကၠီဖှိၣ်ဃဲတအီသံးဘၣ် အဝဲဒၣ်န့ၣ် ဟးကွၢ်တၢ်ဃဲဃဲလၢပှၤကျါန့ၣ်နီၤ ထံၣ်ဝဲဒၣ်ဒီးလံနၤ ပှၤစုဒ့လၢ ပှၤဘိၣ်ပှၤစုဒ့ခံခီတဂၤန့ၣ် ကၠီဖှိၣ်ဃဲထံၣ်ထီၣ်ဘျီန့ၣ်နီၤ ကၠီဖှိၣ်ဃဲလဲၤကယီကယီလၢအကပၤ မ့ၢ်ဘၣ်တဲနီၤ ပှၤတဂၤန့ၣ်နာ်က့န့ၣ် တုၤမ့ၢ်လၢထံၣ်ထီၣ်ကၠီဖှိၣ်ဃဲန့ၣ် ကွၢ်ကၠီဖှိၣ်ဃဲမဲာ်တဘူၣ်လၢၤဘၣ် တရူးလီၤက့ၤအခိၣ်လီၤတဲဝဲ တရူးလီၤက့ၤအခိၣ်ဘျီန့ၣ်နီၤ ခိၣ်ဆူၣ်ဖုရူနါဖုရူဘၢမဲာ်ဒီဘ့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ကၢထီၣ်ခံန့ၣ်ဘျီန့ၣ်ဖျီလီၤ ကၠီဖှိၣ်ဃဲန့ၣ်ပိာ်ထွဲထီၣ်ခံလီၤဘျီန့ၣ် ကၠီဖှိၣ်ဃဲပိာ်ခံလီၤ. ဖဲန့ၣ်ဆၢကတီၢ်နီၤ တကၠိဖိန့ၣ်နီၤ နီၢ်လုၢ်န့ၣ် ဟဲဒိၣ်ထီၣ်လီၤ. နီၢ်လုၢ်န့ၣ် ဟဲဒိၣ်ထီၣ်ကယီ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  မ့ၢ်ဘၣ်တဲတဘျီန့ၣ်ဒီး ပှၤ ပီၣ်လဲၣ်ထံန့ၣ် ဟဲထီၣ်ညါဖးဒိၣ်ဖးဒိၣ် နီၢ်လုၢ်ဟဲထီၣ်ဖးဒိၣ်ဖးဒိၣ်ဘျီန့ၣ်နီၤ မ့ၢ်ဘၣ်တဲပှၤတနီၤနီၤန့ၣ်ဒုး ပှၤ ပျံၤတၢ်ဖုးတၢ်နီၤ တနီၤန့ၣ်ဒုးစံၣ်ပူၤ ဒီးတနီၤန့ၣ်ဒုးစံၣ်တပူၤလၢၤဘၣ် ဒီးလီၤအုးသံလီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ကစီၤပၤဖိခွါလၢအဖျီသးတဂၤန့ၣ်နာ်က့နီၤ မ့ၢ်ဘၣ်တဲဒီးအမါန့ၣ် ဒီးမ့ၢ်ဘၣ်တဲပှၤအါဒံအါဂၤန့ၣ်နီၤ မူၤသံးနၤဧၢတဲဝဲ မူၤသံးမူၤမ့ၤလီၤန့ၣ်နီၤ မ့ၢ်ဘၣ်တဲထံလုၢ်ဘၢထံနီၢ်လုၢ်ဟဲထီၣ်ဖးဒိၣ်ဘျီန့ၣ်နီၤ တကးဒံးဘၣ်န့ၣ် ပှၤထံၣ်ဒီးပယိၤန့ၣ်နီၤ ပှၤထံၣ်ဒီးပယိၤလွံၢ်ဘိနၤတဘျီန့ၣ် ပှၤထံၣ်ဒီးပယိၤလွံၢ်ဘိဘျီန့ၣ်နီၤ ကၠီဖှိၣ်ဃဲန့ၣ် လဲၤလူၤဝဲဒၣ်ဘၣ်ဃးလၢပှၤဖါန့ၣ်နီၤ လဲၤလူၤပယိၤတဘိန့ၣ် လဲၤလူၤဝဲတချုးဘၣ် တုၤမ့ၢ်လၢလဲၤလူၤဝဲတချုးဘၣ် နီၢ်လုၢ်ထီၣ်ဖးဒိၣ်ဘျီန့ၣ်နီၤ ပှၤပယိၤတဘိန့ၣ်နီၤ တုၤမ့ၢ်လၢ ပယိၤတဘိန့ၣ် ဘျိၣ်လီၤလၢထံကျါဘျီန့ၣ်နီၤ ပှၤ ဖဲန့ၣ်ဆၢကတီၢ်န့ၣ် ဟဲဖျါထီၣ်ဒၣ်လွံၢ်ဘိလီၤတဲဝဲ တမ့ၢ်လၢပယိၤဟဲဖျါထီၣ်လွံၢ်ဘိတဘျီဃီန့ၣ်နီၤ ပှၤစံၣ်တမှံစံၣ်ကၠီကျီနီၤ ပှၤတနီၤနီၤဒုးသံတ့ၢ်လီၤ ဒီးမ့ၢ်ဘၣ်တဲတနီၤနီၤဒုးနီၤ လီၤအုးသံလၢထံဒီးတနီၤနီၤန့ၣ်ဒုးစံၣ်ပူၤနီၤ မ့ၢ်ဘၣ်တဲကၠီဖှိၣ်ဃဲနာ်က့တဘျီန့ၣ်ဒုး ပှၤကွၢ်ပယိၤလွံၢ်ဘိန့ၣ်ဒုး မၤယုၢ်ကနၤန့ၣ် ပယိၤလွံၢ်ဘိန့ၣ်နီၤ ပှၤ ဟဲထီၣ်ထံဃီန့ၣ် တကၠိဖိန့ၣ်န့ၣ် တုၤမ့ၢ်လၢပှၤမၤဘူၣ်မၤပှဲၤသ့ၣ်တဖၣ်န့ၣ် တၢ်လီၤမုၢ်လီၤပှီၤ တၢ်တ့တၢ်ဖျီအလီၢ်သ့ၣ်တဖၣ်န့ၣ် လီၤမုၢ်လီၤပှီၤဒီး ပှၤသံသ့ၣ်တဖၣ်န့ၣ်နီၤ, ဒီးထံက့ၤကၠီလီၤက့ၤဒီးပှၤကညီတနီၤလီၤဒီးပှၤသံဝဲန့ၣ် အဝဲသ့ၣ်တဖၣ်န့ၣ်, ဖဲန့ၣ်ဘျီန့ၣ်နီၤ ပယိၤလွံၢ်ဘိန့ၣ်လီၤမၢ်ယဲလီၤတဲဝဲ, တုၤမ့ၢ်လၢပယိၤလွံၢ်ဘိန့ၣ်လီၤမၢ်ဘျီန့ၣ်နီၤ ကၠီဖီၣ်ဃဲဒွးယဲလဲၣ်နၤ, ပှၤပယိၤလွံၢ်ဘိန့ၣ်ဒုး ပှၤတပြဲဘၣ် တၢ်လွံၢ်ဘိဒုး ဘၣ်မူနီၢ်ကျါနၤ ပယိၤလွံၢ်ဘိဒုး, ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤဖိခွါလၢမ့ၢ်ဘၣ်တဲ အကၠီဒိၣ်ဖဲအဖျီသးတနံၤညါဂၤဒုးလီၤမၢ်လံနီၤ ထံက့ၤတွံၢ်လီၤလၢာ်လံ, ဒီးမါန့ၣ်လီၤမၢ်လံနၤ ဒီးကစီၤပၤဒီပုၢ်ဝဲၢ်ခွါအိၣ်တ့ၢ်က့ၤဃုဂၤန့ၣ်နီၤ, ဟဲကံၣ်ဆူကၠီဖီၣ်ဃဲလီၤတဲဝဲဒၣ်, အကၠီဖီၣ်ဃဲဧၢ ဝံသးစူၤလီၤနီၤ, ပအဲၣ်ဒိးလၢနကလဲၤလူၤဃုန့ၢ်က့ၤပကၠီနီၤ, မ့ၢ်လဲၤက့ၤဖျိ လဲၤက့ၤဖျိဖဲလဲၣ် မ့ၢ်လဲၤတုၤက့ၤဖဲလဲၣ် လဲၤဖျိးက့ၤဖဲလဲၣ်နီၤ, မ့ၢ်ပယိၤအီၣ်လံဧါ မ့ၢ်မူဒံးဧါ, ဒီးဘၣ်ဃးဖဲလီၤန့ၣ် ကၠီဖီၣ်ဃဲတဲဒီးမၤဘၣ်ဘၣ်နီၤ တၢ်တခါဒုး, လၢတၢ်သတူၢ်ကလာ်ယၤဒုး မၤတဘၣ်ယံၤဘၣ်နၤ အဃိန့ၣ်ဒုးဒီး သ့ၣ်ညါ မ့ၢ်ဘၣ်လဲၤလူၤဒီးကဘၣ်လဲၤလူၤကလဲၣ် ယၤတဘၣ်လၢၤဘၣ်နီၤ ဖဲန့ၣ်ဘျီန့ၣ်နီၤ ကစီၤပၤဒီပုၢ်ဝဲၢ် ကစီၤပၤဖိခွါဃုဂၤန့ၣ် ဒီပုၢ်ဝဲၢ်ခွါဃုဂၤန့ၣ်နီၤ တဲဘၣ်ဖိၣ်ဃဲန့ၣ်, ကၠီဖီၣ်ဃဲဧၢနီၤ ပကဟ့ၣ်လီၤနၤဝဲဒၣ်ဒီးပကဘီနီၤ, ပကဟ့ၣ်လီၤနၤဒီးပကဘီ, အဃိန့ၣ်န့ၣ် နီၣ်ထီၣ်ကဘီတဘ့ၣ်နီၤနီၤ, ကွၢ်လၢနလဲၤလီၤဆူပီၣ်လဲၣ်ခၢၣ်သးန့ၣ်, ဒီးနကွၢ်ကွၢ်နီၤ, မ့ၢ်နအဲၣ်ဒိးလဲၤဃုကွၢ်စးဝါယကၠီဒံးဧါနီၤ နလဲၤဃုကွၢ်မ့ၢ်နကထံၣ်ဧါနီၤ အဃိန့ၣ်ဒုး ပကဟ့ၣ်လီၤနၤဒီးပကဘီ, ပကဟ့ၣ်လီၤနၤဒီးတၢ်အီၣ်တၢ်အီမူနီၤလီၤနီၤ ကၠီဖီၣ်ဃဲတဘျီန့ၣ်ဒုး ကွၢ်လီၤကစီၤပၤဖိခွါဒိၣ်န့ၣ် မ့ၢ်တတဲနီတမံၤဘၣ်, အၢ ဒီးကလဲၤဃုစးဝါသုနီၤ တဲဝဲ. ဖဲန့ၣ်နီၤ ကစီၤပၤဖိခွါသ့ၣ်တဖၣ်န့ၣ်ဒုး ပျံၤတၢ်လၢကၠီလံတဘျီန့ၣ် တုၤမ့ၢ်လၢထံၣ်ဒီးပယိၤဖးဒိၣ်လွံၢ်ဘိတဘျီန့ၣ်နီၤ, ပှၤဖဲန့ၣ်ဘျီကၠီဖီၣ်ဃဲန့ၣ်နီၤ, တုၤမ့ၢ်လၢကစီၤပၤဖိခွါဟ့ၣ်လီၤဝဲဒၣ်ဒီးကဘီဘျီန့ၣ်နီၤ, အဝဲန့ၣ်ကၠီဒီးချံၣ်နီၤ တဘျီန့ၣ် ကၠီဒီးချံၣ်ဒီးချံၣ်ဆါသ့ၣ်တဖၣ်ဝံၤထီၣ်လၢအလိၤမူနီၤ, ဒိးထီၣ်ဒီးကဘီတဘ့ၣ်န့ၣ်လဲၤလီၤနီၤ. လဲၤဘျီန့ၣ် မ့ၢ်ဘၣ်တဲန့ၣ်ဒီး ပှၤ ကစီၤပၤမ့ၢ်ဂ့ၤ ကစီၤပၤဖိခွါသ့ၣ်တဖၣ်န့ၣ် တဲထွဲကၠီဖီၣ်ဃဲဒ်လဲၣ်န့ၣ်နီၤ, နဃုန့ၢ်က့ၤဖိခွါ အသးသမူမ့ၢ်အိၣ်ဒံး မ့ၢ်မူဒံးန့ၣ်နီၤ, တလိၣ်ဘၣ် နမ့ၢ်ဟဲက့ၤမ့ၢ်တုၤဒီး တၢ်လၢနအဲၣ်ဒိးလိၣ်ကီၢ်မတၤလဲၣ် တၢ်လၢနအဲၣ်ဒိးလိၣ်ဘၣ်မတၤလဲၣ်န့ၣ်နီၤ ပကမၤနၤခဲလၢာ်လီၤ ပကမၤနၤလၢပှဲၤလီၤ ပကမၤနၤဒ်အန့ၣ်လီၤနီၤ. ဖဲန့ၣ်န့ၣ် ကၠီဖီၣ်ဃဲန့ၣ်ဒုး တတဲတပှၢ်တဲအနီတမံၤဘၣ်နီၤ, ဒိးထီၣ်ကဘီတဘ့ၣ်န့ၣ် ချံကဘီဖိတဘ့ၣ်န့ၣ်လီၤ လဲၤ လဲၤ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 ကွၢ်ကၠိဂ့ၤခိခိၣ်တဖျါလၢၤဘၣ် ဘျီန့ၣ် နီၣ်ဒီးကဘီတဘ့ၣ်န့ၣ်လဲၤလီၤနၤ, လဲၤလဲၤလဲၤတုၤလၢပီၣ်လဲၣ်ခၢၣ်သးညါသုနီၤ တဘျီန့ၣ်ဒုး မ့ၢ်ဘၣ်တဲဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ်နီၤ အိၣ်ဃဲကနၤ ဆိကမိၣ်တၢ်ယီယီနီၤ ကၠီဖီၣ်ဃဲန့ၣ်တပှၢ်တဲလၢၤဘၣ်နီၤ, ကၠီဖီၣ်ဃဲန့ၣ်အိၣ်ဃဲ ဃဲဆိကမိၣ်တၢ်ဃဲ ဃဲဆိကမိၣ်ဝဲဒၣ်ဒီး ပှၤစုဒ့လၢအခးကၢ်ဝဲဒၣ်ခံခီတဂၤန့ၣ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ ကၠီဖီၣ်ဃဲတဲဝဲဒၣ်ဒ်လဲၣ်န့ၣ်, တၢ်တဟါန့ၣ် ကၠီဖီၣ်ဃဲအိၣ်လၢပီၣ်လဲၣ်ပူၤန့ၣ် ကၠီဖီၣ်ဃဲတဲဝဲဒၣ်နီၤ, ဝံသးစူၤလီၤနီၤ, ပယိၤဧၢ ယမ့ၢ်ခးကကၢ်ဘၣ်နစုဒ့ နစုဒ့ အစ့ၣ်တခီန့ၣ်ဒီးထွဲတခီန့ၣ်နီၤ, ယမ့ၢ်မၤကမူၤမၤကမၣ်ဘၣ်နၤန့ၣ် ဝံသးစူၤနီၤ, ဘၣ်ဆၣ်သနာ်က့နီၤ ယအဲၣ်ဒိးထံၣ်ဘၣ်သုက့ၤနီၤ, မ့ၢ်သုအိၣ်သုဆိးသုလီၢ်သုကျဲဒ်လဲၣ်မ့ၢ်, အဃိန့ၣ်ဒီးယအဲၣ်ဒိးထံၣ်ဘၣ်သုက့ၤနီၤ. ဖဲန့ၣ်န့ၣ် ကၠီဖီၣ်ဃဲတဲဒၣ်ယၤန့ၣ်ဒီးဘျီ ခံဘျီသၢဘျီ ကၠီဖီၣ်ဃဲန့ၣ်နီၤ, ကိးထီၣ်ဒီးသီတဝီန့ၣ်, တုၤမ့ၢ်လၢလွံၢ်ဘျီတဘျီ ယဲၢ်ဘျီတဘျီ ဃုဘျီတဘျီ နွံဘျီတဘျီ ကၠီဖီၣ်ဃဲတဲလၢသးအဲၣ်ဒိးထံၣ်သုက့ၤနီၤ, တဘျီနီၤ နကနၣ်မး လၢပီၣ်လဲၣ်ခၢၣ်သးန့ၣ်နီၤ ထံနီၤလုၢ်ဟဲထီၣ်ညါ ဟးဂူာ် ဟးဂူာ် ဟးဂူာ်, ထံသီၣ်ဖြါဖြါနီၤ, တကၠိဖိဘျီန့ၣ်နီၤ ပှၤဟဲပၢလၢတၢ်ကပၤတဂၤနီၤ, ဟဲထီၣ်န့ၣ်နီၤ တဲဝဲဒၣ် ဟဲဖျါလၢအခိၣ်သၣ်ခံတဖျၢၣ်လီၤ. ဟဲဖျါနီၤ တဖျါဝဲဒၣ်တဂၤဃီလၢကၠီဖီၣ်ဃဲကွၢ်နီၣ်ဝဲဘၣ်လၢ အခးကၢ်စုဒ့တဂၤန့ၣ် ဟဲတဲကၠီဖီၣ်ဃဲယၤလဲၣ်န့ၣ်, ဖုလီၤနီၤ, ဖုလီၤဆူထံကျါအံၤန့ၣ်, ဟဲဖုလီၤ, ဟဲဖုလီၤဆူထံကျါအံၤန့ၣ်နီၤ, တဘၣ်သးပျံၤလၢနကလီၤအုးသံတဂ့ၤ, ဟဲပိာ်ယခံနီၤ, နမ့ၢ်ဒီးဟဲထံၣ်ဘၣ်ယၤန့ၣ် ဟဲနီၤ. ဖဲန့ၣ်ကၠီဖီၣ်ဃဲဒီးဖုလီၤတဘူၣ်ဘၣ်, ကၠီဖီၣ်ဃဲတဲဝဲဒၣ် မ့ၢ်ကၢ်န့ၣ်ခီန့ၣ်နီၤ, ပျးယၤနကစၢ်ဒီဂၤဟဲထီၣ်လၢကဘီပူၤန့ၣ်, ဟဲထီၣ် ယကယူထီၣ်နၤဟဲထီၣ်လၢကဘီပူၤန့ၣ်. ဖဲန့ၣ်ဆၢကတီၢ်ဘျီန့ၣ်နီၤ ပယိၤတဘိန့ၣ် တဂၤဃီလၢကၠီဖီၣ်ဃဲခးကၢ်စုဒ့ခံခီတဂၤန့ၣ်, ဟဲထီၣ်လီၤနၤ, ဟဲထီၣ်လၢချံကဘီဘျီန့ၣ်နီၤ ကၠီဖီၣ်ဃဲတဲဒၣ်ဒီးဃဲ ဃဲတဲဒၣ်ဒီးကၠီဖီၣ်ဃဲတပျၢ်ဘျီန့ၣ်, ပယိၤတဘိန့ၣ်နီၤ ကွၢ်လီၤဝဲဒၣ်ကၠီဖီၣ်ဃဲမ့ၢ်တဲဝဲဒၣ်ဒ်လဲၣ်န့ၣ်, အါ ခွါဧၢ ပိာ်ယခံနီၤ, ပိာ်ယခံနီၤ, ယဒ့ဖိသ့ၣ်နာ်က့ အဲၣ်ဒိးထံၣ်ဘၣ်နၤက့ၤ တကးဒံးဘၣ်နာ်က့န့ၣ်နီၤ, ယမိၢ်ယပၢ်န့ၣ်နီၤ အဲၣ်ဒိးထံၣ်ဘၣ်နၤက့ၤ. ဒီးဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ်ကွၢ်လီၤပယိၤတဘိန့ၣ် မ့ၢ်တဲဝဲဒၣ် အၢ မ့ၢ်ကၢ်န့ၣ်န့ၣ် ယကပိာ်နခံဒၣ်ဝဲ. ဖဲန့ၣ်နီၤ တဘျီန့ၣ်ဒုး ပယိၤတဘိန့ၣ် ထိၣ်ကဲထီၣ်လၢပယိၤဖးဒိၣ်တဘိဘျီန့ၣ်, ကၠီဖီၣ်ဃဲန့ၣ် တခွ့လီၤလၢအပျိၢ်ခိၣ်န့ၣ် ကၠီဖီၣ်ဟုတ့ဝဲဒၣ်ပယိၤတဘိန့ၣ်မးမးန့ၣ်, ဘျီန့ၣ်ပယိၤတဘိန့ၣ် ယူလီၤထံလီၤနၤ, ယိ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  တုၤလီၤလၢပီၣ်လဲၣ်ခံဒါဘျီန့ၣ်နီၤ, ပှၤတုၤလီၤလၢတၢ်လီၢ်တၢ်ကျဲလၢပီၣ်လဲၣ်ခံဒါန့ၣ်နီၤ, ကၠီဖိၣ်ဃဲကွၢ်နၤ ပှၤ တၢ်တတီဒုးဒီးတၢ်ကပြုၢ်ကပြီၤတၢ်လီၢ်မုာ်တၢ်လံနၤ. ကၠီဖိၣ်ဃဲန့ၣ် လဲၤလီၤတုၤလၢပီၣ်လဲၣ်ခံဒါ လဲၤတုၤလၢပယိၤသ့ၣ်တဖၣ်တၢ်လီၢ်တၢ်ကျဲဘျီန့ၣ်နီၤ, ပှၤကၠီဖိၣ်ဃဲကွၢ်ညါပယိၤတဘိဒိတဘိဒိနၤ. ဖဲဘျီန့ၣ်နီၤ, တဘျီန့ၣ်န့ၣ် ကၠီဖိၣ်ဃဲလဲၤနုာ်လီၤလၢ တဲဝဲဒၣ်တၢ်လီၢ်တၢ်ကျဲလၢလၢၢ်ပူၤဖးဒိၣ်တပူၤနၤ. တုၤမ့ၢ်လၢဝၢ်လၢလၢၢ်ပူၤဖးဒိၣ်တပူၤဘျီန့ၣ်နီၤ, ပှၤကွၢ်ဘၣ်တဒူၣ်န့ၣ်ဒီး တမ့ၢ်ပယိၤလၢၤဘၣ်နၤ, ကဲထီၣ်လၢပှၤကညီလၢကၠီနၤ. ဖဲန့ၣ်နီၤ ကၠီဖိၣ်ဃဲလဲၤနုာ်လီၤဒၣ်ရဲၣ်န့ၣ်နီၤ, ပှၤတဲဝဲဒၣ်ဘၣ်ဃးလၢပယိၤတဘိဃီလၢဟဲအိၣ်ကၠီဖိၣ်ဃဲတဘိန့ၣ်နီၤ. တၢ်တဘိန့ၣ်န့ၣ် ကဲဝဲဒၣ်လၢအဝဲသ့ၣ်ဘၣ်ဃးလၢထံလာ်နာ်က့ ကဲဝဲဒၣ်ပှၤခိၣ်အဖိခွါအံၤလီၤဘၣ်န့ၣ်, ကဲဝဲဒၣ်ပယိၤထံလာ်အခိၣ်အဖိခွါအံၤလီၤဘၣ်န့ၣ်. မ့ၢ်ဘၣ်တဲနီၤ တုၤမ့ၢ်လၢကၠီဖိၣ်ဃဲလဲၤလီၤဘျီန့ၣ်နီၤ, ပှၤပယိၤဖးဒိၣ်အခိၣ်တဘိန့ၣ်ဒုး ကွၢ်လီၤ မ့ၢ်တဲလၢဖါတံၢ်သးပှၢ်န့ၣ်နီၤ ပယိၤအခိၣ်ဖးဒိၣ်တၢ်န့ၣ်, ဟဲဃီၤဆူကၠီဖိၣ်ဃဲန့ၣ် တဲဝဲဒၣ်ဒ်လဲၣ်န့ၣ်, ဖိဒိၣ်ခွါဧၢ, ပှၤနခးပသ့ၣ်ယဖိခွါစုဒ့ခံခီန့ၣ်နီၤ, ပှၤကိးညါလၢနတခးသံဒံးဘၣ်, ကိးညါလၢနခးကၢ်စုဒ့ဒံးလီၤနၤ, အဃိန့ၣ်ဒုး ပှၤယဖိခွါန့ၣ်ဒုးကလၤဂ့ၤဒံးနၤ, ဘၣ်ဃးလီၤလၢပှၤကလီကလါဒုးန့ၣ်နီၤ, ခးယဖိယလံၤမ့ၢ်ဂ့ၤ ခးပှၤဒီးချံဒီးဘီန့ၣ်နီၤ ပတဘၣ်နီတမံၤဘၣ်, ခးပတဘံပတဘျ့ဒၣ်လဲာ်န့ၣ် ခးပတဘံသ့ၣ်တဖၣ်န့ၣ် ခးဝဲတနုာ်ဘၣ်နီၤ. ဘၣ်ဆၣ်မ့မ့ၢ်ညီလၢနၤတဂၤဒုး နဖးဆူၣ်ညါန့ၣ်နီၤ, ဒီးနခးချံဆါတခါဒုး ပှၤချံဆါတခါဒုး တမ့ၢ်ချံဆါယိယိဘၣ်နီၤ, ချံဆါဝဲန့ၣ် ဘၣ်ဃးလၢဆၢကတီၢ်ခဲန့ၣ် ချံဆါယါန့ၣ်တအိၣ်လၢၤဘၣ်နီၤ, မ့ၢ်ဝဲဒၣ်ပှၤသးပှၢ်လၢပျၢၤ ပှၤသူပှၤပိာ် ပှၤလၢအအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်န့ၣ် အချံလီၤတဲဝဲ. အဃိန့ၣ်နီၤ တုၤမ့ၢ်လၢကၠီဖိၣ်ဃဲလဲၤလီၤတုၤဖဲန့ၣ်လီၤန့ၣ် ပှၤဘၣ်တဲပယိၤကစီၤပၤတၢ်န့ၣ် ပယိၤအခိၣ်ဖးဒိၣ်တၢ်န့ၣ်နီၤ, ပှၤထံၣ်ထီၣ်ကၠီဖိၣ်ဃဲလီၤန့ၣ် မ့ၢ်ဘၣ်တဲ ပယိၤဖးဒိၣ်အခိၣ်တၢ်န့ၣ်နီၤ ကိးန့ၢ်ဝဲဒၣ်ကၠီဖိၣ်ဃဲမူနီၤ, ဒုးအီၣ်ဒုးအီဝဲဒၣ်မူနီၢ်နၤ. ဖဲန့ၣ်ဘျီန့ၣ်နီၤ ပယိၤတဂၤဃီလၢကၠီဖိၣ်ဃဲခးကၢ်စုခံခီတၢ်န့ၣ် အဝဲနာ်က့ၤကိးထီၣ်ဒ့ခွါလီၤတဲဝဲ, က့ၤကိးထီၣ်ဒ့ခွါလွံၢ်ဂၤန့ၣ်, ဟဲထီၣ်လွံၢ်ဂၤန့ၣ်နီၤ ပှၤဒိၣ်ပိာ်ခွါဒုးဂ့ၤဘၣ်ဂ့ၤကဲလွံၢ်ဂၤဒဲးတဲဝဲ, ဒိၣ်ပိာ်ခွါန့ၣ်နီၤ ဖးဒိၣ်ဖးထီလွံၢ်ဂၤဒဲးနၤ. ဟဲဆူကၠီဖိၣ်ဃဲဘျီန့ၣ်နီၤ ကၠီဖိၣ်ဃဲတဲဝဲဒၣ် အဝဲန့ၣ်မ့ၢ်သုဒီပုၢ်ဝဲၢ်ခွါဧါနီၤ. ဖဲန့ၣ်န့ၣ်ဘျီန့ၣ်ဒီး မ့ၢ်ဘၣ်တဲလၢပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ် တဲဝဲမ့ၢ်နီၤ, ပဝဲမ့ၢ်ပဒီပုၢ်ဝဲၢ်ခွါလီၤနီၤ. လၢအခိၣ်ဖဲန့ၣ်တဂၤန့ၣ် မ့ၢ်ဒၣ်ယပၢ်လီၤနီၤ, ဒီးလၢန့ၣ်ဂၤန့ၣ်မ့ၢ်ယမိၢ်, ဒီးလၢအဝဲဒၣ်န့ၣ် မ့ၢ်ယဒ့မုၣ်သဒါလီၤနီၤ. ဝ့ၢ်ကၠီဖိၣ်ဃဲကွၢ်လီၤဒၣ်ဒီး ပယိၤဒ့မုၣ်သဒါတဂၤဒီး တၢ်ဒိၣ်တၢ်ဂ့ၤတၢ်ဒုး လီၤအဲၣ်လီၤကွံတၢ်ဒုးနီၤ. ကၠီဖိၣ်ဃဲဒွးဒုး ပှၤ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  ပယိၤဒ့မုၣ်သဒါတဂၤဒုး ပယိၤမုၣ်ဖိတဂၤဒုး ပှၤလီၤအဲၣ်တၢ်ခါဒုး အိၣ်ဝဲတသ့အိၣ်ဝဲတဘၣ်လၢၤ ကၠီဖိၣ်ဃဲပၢ်သးတဘၣ်လၢၤဘၣ်တဘျီန့ၣ်. စးထီၣ်ဖဲန့ၣ်န့ၣ် ကၠီဖိၣ်ဃဲလဲၤအိၣ်ဖဲန့ၣ်န့ၣ်နီၤ, ပှၤဘၣ်ဃးလၢမ့ၢ်ဘၣ်တဲပယိၤအခိၣ်ဖးဒိၣ်ကစီၤပၤတၢ်န့ၣ်နီၤ, ပာ်တ့ၢ်မးလၢကစီၤပၤနီၤ, ပယိၤအခိၣ်ဖးဒိၣ်ကစီၤပၤတၢ်န့ၣ် ကွၢ်လီၤကၠီဖိၣ်ဃဲမဲာ်တဲဝဲဒၣ် ပှၤ သးအဲၣ်ဒိးထံၣ်ဘၣ်နချံဆါနီၤ, နချံဆါတကျါန့ၣ် သးအဲၣ်ဒိးကွၢ်စၢ်ဝဲနီၤ. ဖဲန့ၣ်န့ၣ် ကၠီဖိၣ်ဃဲကွၢ်ဃီနီၤ တဲဝဲဒၣ်တလိၣ်ဘၣ်, နကွၢ်န့ၣ်လီၤ, နအဲၣ်ဒိးဟံးယၤ တဘ့ၣ်ယၤခံဘ့ၣ်ယၤ ယဟ့ၣ်နၤသ့လီၤ. ဘၣ်ဆၣ်မ့မ့ၢ်လၢယချံဆါလၢယကျါဒီး ယဟ့ၣ်နၤတသ့ခဲလၢာ်ဘၣ်မး, ယဟ့ၣ်နၤဒုးန့ၣ် တဘ့ၣ်ခံဘ့ၣ်မး. ပယိၤဖးဒိၣ်ဒီးပယိၤအခိၣ်ကစီၤပၤန့ၣ် တဲဝဲဒၣ်, ဖိဒိၣ်ခွါဧၢ, နမ့ၢ်ဟ့ၣ်ယၤတဘ့ၣ်ဒီးဘၣ်လံယၤလိၣ်ဘၣ်, ဟ့ၣ်ယၤတဘ့ၣ်ဘၣ်လီၤ, တလိၣ်ဟ့ၣ်ယၤအါဘၣ်နီၤ. ဖဲန့ၣ်ကၠီဖိၣ်ဃဲထုးထီၣ်ဝဲဒၣ်လၢအညးကတၢၢ်တဘ့ၣ်န့ၣ် ဟ့ၣ်လီၤဝဲဒၣ်ဆူပယိၤဖးဒိၣ်ကစီၤပၤတၢ်န့ၣ်န့ၣ်, ပှၤပယိၤကစီၤပၤန့ၣ် သူၣ်ခုသးခုရၣ်တဲဝဲ. ဖဲန့ၣ်ကၠီဖိၣ်ဃဲန့ၣ်နီၤ, လဲၤအိၣ်ဖဲန့ၣ်တသီခံသီသၢသီလွံၢ်သီဘျီန့ၣ်, ကၠီဖိၣ်ဃဲန့ၣ် လဲၤထံၣ်ကဒါဝဲဒၣ်လၢကစီၤပၤဖိခွါလၢအဝဲၢ်ကိးလၢအဖျီသးတၢ်န့ၣ်နီၤ. တုၤမ့ၢ်လၢကၠီဖိၣ်ဃဲလဲၤထံၣ်ထီၣ်ဝဲဒၣ်ကစီၤပၤဖိခွါလၢအဖျီသးတၢ်န့ၣ်ဘျီန့ၣ်, ပှၤကဲတံၢ်အစုအခီၣ်နီၤ, ပှၤကဲတံၢ်စုအခီၣ်ဒီးမါန့ၣ် ပှၤကဲတံၢ်အစုအခီၣ်နီၤ. ဖဲန့ၣ်န့ၣ် ကၠီဖိၣ်ဃဲလဲၤထံၣ်ချုးဘျီန့ၣ် ပှၤကိးသူကၢ်ရၣ်ကစီၤပၤဖိခွါန့ၣ်ဒီး တဲဝဲဒၣ် အါ ကၠီဖိၣ်ဃဲဧၢ မၤစၢၤက့ၤ, ကၠီဖိၣ်ဃဲဧၢ မၤစၢၤက့ၤနီၤ. ဝံသးစူၤလီၤ နမ့ၢ်တမၤစၢၤဘၣ်ဒီးတညီဘၣ်, တကၠိၢ်ဖိဒီးပယိၤသ့ၣ်တဖၣ်ဒီးကအီၣ်ယၤလီၤ. ပှၤကၠီဖိၣ်ဃဲထံၣ်ထီၣ်တၢ်ကန့ၣ်ဘျီန့ၣ်နီၤ, ကၠီဖိၣ်ဃဲန့ၣ်ဒီး တဲဘၣ်ဝဲဒၣ်ပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ် တဲဝဲဒၣ် တဘၣ်မၤသံကီတဂ့ၤနီၤ. အမိၢ်အပၢ်ပုၢ်ဝဲၢ်သ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢ ယကဟဲအိၣ်က့ၤအီၤဒီး ယကက့ၤဆှၢက့ၤအီၤနီၤ. ဖဲန့ၣ်န့ၣ် ပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ် တဲဝဲဒၣ် ပှၤ ဘၣ်ဃးလၢကစီၤပၤတဂၤအံၤန့ၣ် အဖိခွါနွံဂၤနီၤ, မ့ၢ်ပှၤသ့ၣ်တဖၣ်လၢသူၣ်အၢသးခံးလီၤ, သူၣ်က့ၣ်သးကါရၣ် တကးဒံးဘၣ်န့ၣ်နီၤ, မ့ၢ်ဟဲမၤအီၣ်ညၣ်မ့ၢ်ဂ့ၤန့ၣ်နီၤ, ပှၤမၤသံမၤဝီညၣ်ဘှဲၣ်လီၤဒီးကသံၣ်ဒီးညၣ်သ့ၣ်တဖၣ်န့ၣ် သံဒီဒူၣ်ဒီထၢတကးဒံးဘၣ်န့ၣ်နီၤ, အီၣ်တလၢအီၣ်တကၠီမၤသံမၤဝီလီၤနၤ. ညၣ်န့ၣ်နီၤ အဲၣ်ဒိးအီၣ်ဝဲလၢဖးဒိၣ်ဖးဒိၣ်လီၤ. ညၣ်ဖိဆံးသ့ၣ်တဖၣ်န့ၣ် မၤသံန့ၣ်တဝဲညါလီၤ. အဃိန့ၣ်န့ၣ်နီၤ ပဝဲသ့ၣ်တဖၣ်န့ၣ် ပတူၢ်တန့ၢ်ဘၣ်. ပှၤမၤသံပဆၣ်ဖိကီၢ်ဖိယါန့ၣ်နီၤ ပတူၢ်တန့ၢ်ဘၣ်. ပယီၤသ့ၣ်တဖၣ်တဲဝဲဒၣ်ဘၣ်ဃးလၢကၠီဖီၣ်ဃဲန့ၣ် ဖဲလီၤကၠီဖီၣ်ဃဲတဲအီၤနီၤ မ့ၢ်ကန့ၣ်ဟီဒီးဝံသးစူၤန့ၣ်နီၤ နပျၢ်ဘၣ်စၢၤတၢ်ကမၣ်နီၤ. လီၢ်ခံလီၢ်လၤန့ၣ် မ့ၢ်ဟဲမၤအီၣ်ညၣ်န့ၣ် မ့ၢ်ဟဲမၤအီၣ်က့ၤညၣ်ဒီး မ့ၢ်ဟဲမၤအီၣ်ဝဲဒ်သိးတၢ်ပၢ်နီၢ်လီၢ်န့ၣ် နမ့ၢ်ဟ့ၣ်အီၣ်ကန့ၣ်ကန့ၣ်ဒီးတဲအီၤ လီၢ်ခံန့ၣ် တဘၣ်မၤအီၣ်တလၢတၢ်သိၣ်တၢ်သီလၢၤတဂ့ၤနီၤ. မ့ၢ်ဘၣ်တဲန့ၣ်နီၤ ပယီၤဒီပုၢ်ဝဲၢ်ခွါလွံၢ်ဂၤနာ်က့ ပှၢ်တဘျီန့ၣ် သူၣ်ဂ့ၤသးဝါထီၣ်ယ့ၣ်လီၤ. တပိၢ်အါတဲအါလီၤတၢ်ဘၣ်နီၤ. ဖဲန့ၣ်န့ၣ် တဲဝဲဒၣ်ဖဲ မ့ၢ်ဘၣ်တဲပယီၤသ့ၣ်တဖၣ်အကျါနီၤ ပှၢ်မ့ၢ်ဘၣ်တဲနာ်က့ ပှၤလၢအပာ်လီၤသးလၢအမၢာ် ပာ်လီၤသးလၢအပ့ၣ်လ့က့ၤ ပာ်လီၤသးလၢ မ့ၢ်ဘၣ်တဲန့ၣ်နီၤ ပှၤလၢအမၢာ်မၢာ်အိၣ်ယ့ၣ် တဲဝဲဒၣ်. ဖဲန့ၣ်န့ၣ် ကွၢ်ဒၣ်ကၠီဖီၣ်ဃဲတန့ၢ်ဘၣ်အိၣ်နၤ ဒီးဘၣ်တနံၤန့ၣ်နီၤ ပှၢ်ဘၣ်ဃးလၢပယီၤကစီၤပၤအပျဲၢ်ခိၣ်ဆၢၣ်အိၣ်တဂၤနၤ ကွၢ်ဒၣ်ကၠီဖီၣ်ဃဲတန့ၢ်ဘၣ်နၤ. တဲဝဲဒၣ်ဒ်လဲၣ်န့ၣ် ဘၣ်မနုၤဃိလဲၣ်န့ၣ်နီၤ နဟဲလီၤလၢထံလၢ်ဝဲန့ၣ် နကဘၣ်ပြၢဒီးယၤနီၤ. နပြၢဒီးယၤ နပြၢယၤမုၢ်နၤခီန့ၣ်နီၤ ယကက့ၤထီၣ်ဆှၢဒၣ်ဝဲနၤဆူ ဘၣ်ဃးဆူ အဝဲခိခိၣ်က့ၤတကပၤန့ၣ် က့ၤထီၣ်ဆှၢနၤ. ဘၣ်ဆၣ်နပြၢယၤမုၢ်တနၤဘၣ်ဒ်န့ၣ်နီၤ နကဘၣ်ကဲပကုၢ်ဝဲဒၣ်ဖဲလီၤ. ကၠီဖီၣ်ဃဲန့ၣ် ကွၢ်ထီၣ်ဝဲဒၣ်ဒီး အဝဲဒၣ်ကစီၤပၤဖိခွါလွံၢ်ဂၤလၢ မ့ၢ်ဘၣ်တဲပယီၤဒီပုၢ်ဝဲၢ်ခွါလွံၢ်ဂၤန့ၣ် ကၠီဖီၣ်ဃဲတဲဝဲနီၤ အလါ ယတအဲၣ်ဒိးပြၢဘၣ်နီၤ ဘၣ်ဃးလၢ ပယီၤဒီပုၢ်ဝဲၢ် အဝဲပယီၤသ့ၣ်တဖၣ်နီၤ မ့ၢ်ပှၤလၢသူၣ်ဂ့ၤသးဝါလီၤ. အဃိန့ၣ်န့ၣ် ယတအဲၣ်ဒိးပြၢဒီးသုဘၣ်နီၤ ဒီးယတအဲၣ်ဒိးမၤဆူးမၤဆါသုက့ၢ်ဘၣ်. ပှၢ်တန့ၢ်ဘၣ်နၤ ဖဲန့ၣ်ဒုး မ့ၢ်တဲလၢ မ့ၢ်တဲပယီၤဒီပုၢ်ဝဲၢ်ခွါလွံၢ်ဂၤန့ၣ် အပၢ်ပျဲၢ်ခိၣ်ဆၢၣ်တဘိန့ၣ်ဒုး ပှၢ်ပယီၤဖးဒိၣ်တဘိန့ၣ်ဒုး အဲၣ်ဒိးစးဝဲဒၣ်ဒီးကၠီဖီၣ်ဃဲလီၤတဘျီန့ၣ် အဲၣ်ဒိးစးဒီးကၠီဖီၣ်ဃဲလီၤဒီး ကၠီဖီၣ်ဃဲဒုးဒွးဒုး ဒီးစးဒီးစးယါနၤ. ဖဲန့ၣ်န့ၣ် တဘျီန့ၣ်နီၤ ကစီၤပၤနာ်က့န့ၣ်ဒီး ဘိးဘၣ်သ့ၣ်ညါလီၤနၤ နကွၢ်ဘၣ်ညါပယီၤသ့ၣ်တဖၣ်န့ၣ် နညါနၤ နကွၢ်ညါဒီဒူၣ်ဒီထၢန့ၣ် ထိၣ်ကဲထီၣ်သးလၢပှၤကညီပြၢလီၤဖဲန့ၣ်န့ၣ် ပှၤလဲၤဆီလီၤဝဲဒၣ်ဖဲလၢၢ်ဖးဒိၣ်ဝဲဒၣ်တဖျၢၣ်နၤတဲဝဲ. လၢၢ်ဖးဒိၣ်တဖျၢၣ်န့ၣ်ဒုး နမ့ၢ်ဘၣ်တဲ န့ၢ်သိးဟံၣ်ဒၢးတဖျၢၣ်န့ၣ် န့ၢ်သိးဒၢးဖးဒိၣ်တဖျၢၣ်န့ၣ်. အဃိန့ၣ်နီၤ မ့ၢ်ဘၣ်တဲဖဲန့ၣ်ဘျီန့ၣ် ပှၢ်ထံလၢ်ကစီၤပၤတဲဝဲဒၣ် ခးသဲၣ်ဖးမး ခးဒီးချံၣ်န့ၣ် ခးမ့ၢ်သဲၣ်ဖးတဂၤန့ၣ်နီၤ ပှၢ်ဝဲန့ၣ်ဒုး ပကပာ်သုပှၤတဂၤလၢ ပှၤလၢအဆူၣ် ပှၤလၢအဖးဆူၣ်တဂၤလီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢကစီၤပၤထံလၢ် ဘၣ်ဃးလၢ ပယီၤဒီပုၢ်ဝဲၢ်ခွါလွံၢ်ဂၤန့ၣ်ဒုး တဲသကိးတၢ်ဃဲဃဲနၤ. ပှၢ်တဲသကိးတၢ်အကျါန့ၣ်နီၤ လၢအကၠီဒိၣ်ကတၢၢ်လၢကၠီဖီၣ်ဃဲခးကၢ်စုဒ့တဂၤန့ၣ်န့ၣ် တဲဝဲဒၣ် ပှၢ်မ့မ့ၢ်လၢ ပှၤခိခိၣ်ဖိတဂၤအံၤဒုး ပှၤခိခိၣ်ခွါတဂၤအံၤဒုး ပှၤဒုးခးချံၣ်ဒုးဆူၣ်လီၤ တမ့ၢ်ယိယိဖိဘၣ် ပှၤအံၤဆူၣ် မ့ၢ်ပပၢ်မ့ၢ်အပျဲၢ်ဖိဘၣ် မ့ၢ်ခးအီၤကနၢဧါ တနၢဧါ. ပှၤအဲၣ်ဒိးထံၣ်ညါ တဲဝဲဒၣ် ပှၤခိးလီၤကွၢ် ပှၤကွၢ်ဒီးတၢ်ပှီၤပှီၤနီၤ တဂၤတဂၤပှၤကွၢ်နၤ. ဖဲလီၤန့ၣ် ပှၤလဲၤဟံးန့ၢ်လၢၢ်ဖးဒိၣ်တဖျၢၣ်န့ၢ်သိးဒၢးန့ၣ် ဖဲန့ၣ်ဘျီန့ၣ်နီၤ ဘၣ်ဃးလၢပယီၤကစီၤပၤထံလၢ်အပျဲၢ်ခိၣ်ဆၢၣ်တဂၤန့ၣ် ခးဆိနၤ ဖ့ၣ်ထီၣ်ချံၣ်ယါ တဲဝဲဒၣ် ဖ့ၣ်ထီၣ်ချံၣ်နီၤ ဖ့ၣ်ညါချံၣ်န့ၣ် ဖ့ၣ်ထီၣ်ချံၣ်န့ၣ် တမ့ၢ်ချံၣ်အပျံၤတမ့ၢ်တဘိလၢၤဘၣ်. ချံၣ်တခိၣ်န့ၣ်ဒီးအပျံၤအိၣ်ညါ 14 ဘိန့ၣ်တဲဝဲ. ဖ့ၣ်ထီၣ်ညါဝဲ ဖ့ၣ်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 ထီၣ်ညါချံၣ်ဆၣ်န့ၣ် တလၢ 6 နၢ်န့ၣ်တဲဝဲ တလၢနၢ်န့ၣ် ပျၢ်ညါဆွံ တဲဝဲဒၣ်. ဘၣ်ညါလၢၢ်တဖျၢၣ်န့ၣ်နီၤ ပီညါတက့ၢ်န့ၣ်တဲဝဲ. ပှၢ်ပီတက့ၢ်နၤ တမ့ၢ်တက့ၢ်ဖိဘၣ် က့ၢ်ဖးဒိၣ်ဘၣ်တဖီဟုတက့ၢ်န့ၣ်တဲဝဲ. ပှၢ်ကၠီဖီၣ်ဃဲကွၢ်တဘျီနီၤ. ဖဲန့ၣ်ဘျီကၠီဖီၣ်ဃဲဒုး တၢ်လၢပျၢၤလၢကစၢၤဒၣ်လၢကၠီဖီၣ်ဃဲဖိသၣ်ခါလၢ ဟဲအိၣ်ဒီးဖုဖးဒိၣ်တဂၤန့ၣ်ဒၣ် ကၠီဖီၣ်ဃဲခးလၢၢ်ကပၤဒၣ်လီၤပှီၤဒီဖျၢၣ်ဘၣ်ဒံး. မ့ၢ်ဘၣ်တဲလၢၢ်ကပၤလ့ကပၤလီၤပှီၤဒီခီ ဒီခီကစၢၢ်ဒီလူၢ်မးဘိၣ်လီၤပှီၤဒီခီတဲဝဲလ့ကပၤသ့ၣ်တဖၣ်န့ၣ် အဃိန့ၣ်ဒုး မ့ၢ်ဘၣ်ဃးလၢကဒၣ်ကၠီဖီၣ်ဃဲတပာ်နီတမံၤဘၣ်ဒီး ကၠီဖီၣ်ဃဲဖီထီၣ်ချံၣ်ဆၣ်နၤတဲဝဲ. ဖီထီၣ်ချံၣ်ဆၣ်ပှၢ်ပလၢၢ်ဝဲချံၣ်ဆၣ်တဘ့ၣ်လံဧါ တယၢၢ်ဂ့ၤလံဧါ တဂ့ၤဂ့ၤလံဧါနီၤ. ဖဲန့ၣ်ဒုးပှၢ်ပှၤမဲာ်ချံကျိၣ်ကၠီပှၤကွၢ်ညါကၠီဖီၣ်ဃဲန့ၣ် ကၠီဖီၣ်ဃဲဖ့ၣ်ထီၣ်ညါချံၣ်ဆၣ်န့ၣ်နီၤ. ဖ့ၣ်ထီၣ်ညါန့ၣ်နီၤ ပှၢ်တဲဝဲ ယူညါတဲဝဲဒၣ်ချံၣ်ဘိတဘိန့ၣ်ဒီးအဆၣ်ဒီးအပျံၤန့ၣ်နီၤ. ယူညါန့ၣ်ကတၢၢ်ကျ့န့ၣ် ပျၢ်တထံၣ်န့ၣ်တဲဝဲဒၣ် လၢၢ်တဖျၢၣ်န့ၣ်လီၤပှီၤ သ့ၣ်ဖးညါခံခီခွါလီၤပှီၤညါ ဖျိဖျါဖျိဖျါဖျိဖျါ ကမူၣ်လီၤညါဖဲန့ၣ်တပူၤန့ၣ် ပှၢ်ဖဲန့ၣ်ဘျီန့ၣ်နီၤ. မ့ၢ်ဘၣ်တဲန့ၣ် ပှၤထံလၢ်ဖိသ့ၣ်တဖၣ် ပယီၤသ့ၣ်တဖၣ်န့ၣ်နီၤ တဂၤတဂၤတဂၤန့ၣ်နီၤ ပျံၤတၢ်ဖုးတၢ်ပျံၤဝဲဒၣ်ကၠီဖီၣ်ဃဲန့ၣ်လၢကၠီနီၤ. အဃိန့ၣ်န့ၣ် ဘၣ်ဃးလၢပယီၤကစီၤပၤထံလၢ်တဂၤန့ၣ် တဲဘၣ်ကၠီဖီၣ်ဃဲန့ၣ် ဖိဒိၣ်ခွါဧၢ, ပှၢ်နၤဒုး နဆူၣ်တမီၢ်အံၤဒုး ဘၣ်ဃးလၢထံလၢ်ဒုး ပှၤပြၢနၤတနၢၤနီတဂၤလၢၤဘၣ်. အဃိန့ၣ်န့ၣ်နီၤ မ့ၢ်ဘၣ်တဲန့ၣ်ဒုး ပဝဲသ့ၣ်တဖၣ်န့ၣ်ဒုး ပပျံၤနၤကိးဒံနီၢ်ဂၤဒဲးလီၤ. တကးဒံးဘၣ်န့ၣ်နီၤ ပပာ်ကဲနၤလီၤနီၤ. ဖဲန့ၣ်န့ၣ် ဘၣ်ဃးလၢပယိၤကစီၤပၤဖိခွါလွံၢ်ဂၤန့ၣ် ဟဲဃီၤဆူကၠီဖီၣ်ဃဲန့ၣ် တဲဝဲဒၣ်ဒ်လဲၣ်န့ၣ်နီၤ, ခွါဧၢနီၤ, ပမ့ၢ်လိၣ်ဘၣ်နတၢ်မၤစၢၤဒုး မုၢ်တနံၤဒုး ပကဘၣ်ကိးထီၣ်နၤက့လီၤ. ဖဲန့ၣ်န့ၣ် ကၠီဖီၣ်ဃဲတဲဝဲတလိၣ်ဘၣ်. ကွၢ်လၢနလိၣ်ဘၣ်တၢ်မၤစၢၤဒ်လဲၣ်တမျိုးလဲၣ်န့ၣ်နီၤ, နကိးထီၣ်ယၤဒီး ယမ့ၢ်အိၣ်ဘူးဒီးနၤန့ၣ် ယကလူၤဒီး ယကမၤစၢၤသုလီၤနီၤ. ဖဲန့ၣ်နာ်က့နီၤ ပယိၤသ့ၣ်တဖၣ်န့ၣ် တဲဘၣ်ကၠီဖီၣ်ဃဲန့ၣ် တလိၣ်ဘၣ်. နဲနာ်က့န့ၣ်နီၤ ဖဲပမၤစၢၤနၤမ့ၢ်သ့အလီၢ်န့ၣ်န့ၣ်နီၤ ကိးထီၣ်ပှၤဒီး ပကလူၤဒီးပကမၤစၢၤနၤလီၤ. ဖဲလီၤန့ၣ် ပယိၤသ့ၣ်တဖၣ်န့ၣ်ဒီး မ့ၢ်ဘၣ်တဲပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ်နီၤ အၢၣ်လီၤဝဲဒၣ်ကၠီဖီၣ်ဃဲန့ၣ်လီၤနီၤ. အၢၣ်လီၤကၠီဖီၣ်ဃဲလၢကမၤစၢၤကၠီဖီၣ်ဃဲန့ၣ်လီၤနီၤ. တဘျီန့ၣ်ဒုး ပှၤပယိၤဒီပုၢ်ဝဲၢ်ခွါကျါတဂၤန့ၣ် တဲဘၣ်ကၠီဖီၣ်ဃဲန့ၣ်, ပှၤခွါဧၢနီၤ, အဲၣ်ဒိးပိာ်နခံလီၤ. ဒ်သိးနမ့ၢ်က့ၤထီၣ်လၢခိခိၣ်နၢ် ယအဲၣ်ဒိးပိာ်နခံနီၤ. အဃိန့ၣ်ဒုး နမ့ၢ်အိၣ်ဒီးကစီၤပၤ, နမ့ၢ်အိၣ်ဖဲကစီၤပၤဝ့ၢ်ပူၤဒုး ယတအဲၣ်ဒိးပိာ်နခံဘၣ် ဘၣ်ဆၣ် နမ့မ့ၢ်လဲၤလၢတၢ်လီၢ်လၢအဂုၤအဂၤ နမ့ၢ်အိၣ်ဆိးလၢတၢ်လီၢ်လၢအဂုၤအဂၤဒုးန့ၣ်နီၤ ယအဲၣ်ဒိးပိာ်နခံလီၤ. ကၠီဖီၣ်ဃဲတဲအီၤဒ်လဲၣ်န့ၣ်နီၤ အိၣ်ခိးဒံးနီၤ, တၢ်ဆၢကတီၢ်တတုၤဒံးဘၣ်. တၢ်ဆၢကတီၢ်မ့ၢ်တုၤန့ၣ်နီၤ ယကယၢၤထီၣ်သုမံၤဒီး ယကကိးထီၣ်သုဒီး သုမ့ၢ်အဲၣ်ဒိးဟးပိာ်ယခံန့ၣ်နီၤ သုပိာ်ယခံသ့လီၤနီၤ. ဖဲန့ၣ်န့ၣ် မ့ၢ်ဘၣ်တဲနီၤ ဘၣ်ဃးလၢကစီၤပၤထံလာ်လၢပယိၤကစီၤပၤထံလာ်အဖိမုၣ်တဒါတဂၤန့ၣ်နီၤ, ပှၤ ကွၢ်ထီၣ်ဝဲဒၣ်ပၢ်မဲာ်တဲဝဲဒၣ်ပၢ်ဧၢနီၤ, ပှၤမ့ၢ်ဘၣ်ဃးလၢပှၤခိခိၣ်ခွါတဂၤဒုးပၢ်ဧၢနီၤ, ပှၤဒုးမ့ၢ်က့ၤဒုးပှၤနၤ, မံမီၢ်ညီ မံမီၢ်ထွဲညီခံတဘျုးနံၣ်တဘျုးလါညါ မ့ၢ်ပှၤတဂၤဒုး, ကၠီဖီၣ်ဃဲကနၢ်ဟူချုးနၤဧၢ တဲဝဲတဘျီန့ၣ်, ကၠီဖီၣ်ဃဲနၢ်ကွၢ်ကစီၤပၤထံလာ်ဘၣ်ဃးလၢပယိၤအဖိမုၣ်တဂၤန့ၣ် ကွၢ်ဝဲဂ့ၤလံဒီး, ဘၣ်သူၣ်ဘၣ်သးဝဲတကဲလၢၤဘၣ်လံ ဘၣ်ဃးလၢ ကၠီဖီၣ်ဃဲန့ၣ်နီၤ. ဖဲန့ၣ်ကၠီဖီၣ်ဃဲန့ၣ် ကွၢ်ဃီၤဝဲဒၣ်ကစီၤ ဘၣ်ဃးလၢပယိၤကစီၤပၤထံလာ်ဖိမုၣ်တဒါန့ၣ် ကွၢ်ဝဲဃဲဃဲနံၤမိၢ်လံမိၢ်လံနီၤ. ပှၤဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲ ဘၣ်ဃးလၢကစီၤပၤထံလာ် ပယိၤကစီၤပၤထံလာ်တဂၤန့ၣ်နီၤ, တဲဘၣ်ဖိမုၣ်န့ၣ် ဖိမုၣ်ဧၢနီၤ, အိၣ်ခိးကနၣ်ဒံး ပၢ်တဲ, ဘၣ်ဃးလၢပှၤခိခိၣ်ခွါန့ၣ်နီၤ, နတဘၣ်နာ်အီၤခဲလၢာ်တဂ့ၤ, ဒီးမ့ၢ်ဘၣ်တဲန့ၣ်နီၤ အါတက့ၢ်လၢပှၤသူၣ်က့ၣ်သးကါလီၤနီၤ. အဃိန့ၣ်န့ၣ် နမ့ၢ်လဲၤထီၣ်လၢခိခိၣ်တပှၢ်တၢၢ်န့ၣ်နီၤ, အဝဲသ့ၣ်တဖၣ်န့ၣ်ဒုး တမ့ၢ်လၢပှၤသူၣ်ဂ့ၤသးဝါဘၣ်, ဒီးအသီတမံၤနာ်က့န့ၣ်နီၤ, ပကဘၣ်စါကွၢ်အီၤမး, ဒီးမ့ၢ်အဝဲန့ၣ်မး မ့ၢ်ဘၣ်သူၣ်ဘၣ်သးကီလၢနၤ ဒီးကွၢ်နၤကဂ့ၤကီဧါ ပၢ်တဲ, အဃိန့ၣ်န့ၣ် အိၣ်ခိးကနၣ်ကီကွၢ်တၢ်မုၢ်ချုးမုၢ်ဒါနီၤ ပၢ်တဲ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ ကစီၤပၤဖိမုၣ်တဒါန့ၣ်ဒုး အိၣ်ဃိဒိနီၤ, ကွၢ်ဟုကၠီဖီၣ်ဃဲတဘျီတဘျီ ကၠီဖီၣ်ဃဲတဲဒ့မုၣ်နီၤ, ကၠီအဲၣ်ဒိးဟဲဟးအိၣ်ကိးနၤတဘျီဒံးက့ၤနၤ. ဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ် လဲၤဃီၤဆူ ဘၣ်ဃးလၢ အဝဲပယိၤကစီၤပၤထံလာ်တဂၤန့ၣ် အဖိမုၣ်န့ၣ် တဲဝဲဒ့မုၣ်ဧၢနီၤ, ကၠီဒုး ကၠီထံၣ်ဘၣ်နၤထံၣ်ဃီဒုး ကၠီပှၢ် ကၠီတဲညီနၤ ကၠီတဲတသ့တဲတဘၣ်လၢၤဘၣ်, ကၠီကွၢ်နီၤ, ဘၣ်ဃးလၢခိခိၣ်န့ၣ် ပှၤပိာ်မုၣ်ဂ့ၤဒ်သိးနၤန့ၣ် ကၠီတထံၣ်ဘၣ်နီတဂၤဘၣ်နီၤ. အဃိန့ၣ်ဒုး ပှၢ်တၢ်နံၤညါဒုး ကၠီမ့ၢ်က့ၤထီၣ်နၤဒုး ကၠီက့ၤမံတန့ၢ်လၢၤက့ဘၣ်, မ့ၢ်ကၠီဒုး ကၠီဆိကမိၣ်ထွဲက့ၤနခံဒုး မံတန့ၢ်လၢၤဘၣ် တဘျီညါဒုး. ဖဲန့ၣ်ဘျီန့ၣ်နီၤ ကစီၤပၤထံလာ်ဖိမုၣ်တဲအီၤနီၤ, နမ့ၢ်က့ၤထီၣ်န့ၣ်နီၤ သးပ့ၤနီၣ်ကီးယၤတဂ့ၤနီၤ. ပှၢ်ကၠီဖီၣ်ဃဲတဲ သးပ့ၤနီၣ်နၤန့ၢ်ဘၣ်နီၤ, တစိၤသးဒုးသးပ့ၤနီၣ်နၤတန့ၢ်လၢၤဘၣ်. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢပယိၤကစီၤပၤထံလာ်ဖိမုၣ်န့ၣ်ဒီး ကၠီဖီၣ်ဃဲန့ၣ် တဲသကိးတၢ်ခံဂၤန့ၣ်နီၤ, ဘၣ်တဲအၢၣ်လီၤအီလီၤလိာ်သးက့ၤလၢကျီလၢကျါန့ၣ်နီၤ. ဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲတဲ ပှၢ်ဒ့မုၣ် တုၤချုးလၢကၠီလီၤဖးဒီးနၤဘၣ်ဒီး ကၠီကနၢမူနၤတထံၣ်နီၤ. ဖဲန့ၣ်ဘျီဒီး ကၠီဖီၣ်ဃဲန့ၣ်နီၤ ဒွးကနၢမူဝဲဒၣ် အဝဲပယိၤကစီၤပၤဖိမုၣ်တဒါတဂၤန့ၣ် ခိၣ်အမဲာ်သၣ်ကဘီပာ်တထံၣ်လၢသးကနၢမူဒီး အကၠီလွံၢ်ဂၤန့ၣ် ဟဲပၢၢ်ထီၣ်နၤ. လၢအကၠီလွံၢ်ဂၤန့ၣ် ပၢၢ်ထီၣ်ထံဃီလီၤဒီး အကၠီလွံၢ်ဂၤန့ၣ် နာ်က့ပှၢ်တဲဒီးအၢဒီး အဝဲခွါ ဒီးမ့ၢ်ကၠါန့ၣ်ဒီး နမ့ၢ်နၢမူဒီးနၢမူန့ၣ်လိၣ်ဧါ. ဖဲန့ၣ်ကၠီဖီၣ်ဃဲနၢမူတုၤလီၤညီစွါတထံၣ်ဖဲန့ၣ်. ဖဲန့ၣ်ဘျီန့ၣ်နီၤ တဲဝဲဒၣ်ဖဲန့ၣ်န့ၣ် တုၤမ့ၢ်ဖဲန့ၣ်ဝံၤဘျီန့ၣ်နီၤ ကစီၤပၤဘၣ်ဃးလၢ ပယိၤကစီၤပၤထံလာ်ဖိခွါလွံၢ်ဂၤန့ၣ်န့ၣ် ပှၢ်ဆှၢထီၣ်ဝဲဒၣ်ကၠီဖီၣ်ဃဲန့ၣ်လီၤ. တကးဒံးဘၣ်န့ၣ် ဆှၢထီၣ်ဝဲဒၣ်ဒီးကစီၤပၤဖိခွါဝဲၢ်ကိးတဂၤန့ၣ်ဒီးအမါတဂၤန့ၣ် က့ၤထီၣ်ဆှၢဝဲနီၤ. တဘျီန့ၣ် ကၠီဖီၣ်ဃဲက့ၤထီၣ်တုၤလၢကဘီဘျီန့ၣ် က့ၤဆှၢက့ၤဝဲဒၣ်ဖဲန့ၣ် ကစီၤပၤဖိခွါသ့ၣ်တဖၣ်န့ၣ် ဒီးအမါန့ၣ် ကစီၤပၤဖိခွါဒီးအမါန့ၣ်နီၤ က့ၤဆှၢဒၣ်ဆူခိခိၣ်ဘျီန့ၣ် ပှၢ်ကၠီဖီၣ်ဃဲဒုးအိၣ်တသ့လၢၤဘၣ်တဘျီန့ၣ် အိၣ်လၢကစီၤပၤနူၢ်ပူၤစီၤပူၤတမုာ်လၢၤဘၣ်တဘျီန့ၣ်. ဖဲန့ၣ်န့ၣ် ကၠီဖီၣ်ဃဲနီၤနီၤ ပှၢ်တဲဘၣ်ကစီၤပၤသ့ၣ်တဖၣ်န့ၣ် ပှၢ်အိၣ်ဒီးသုဘျဲလံနီၤ. တဘျီန့ၣ်ဒုးကၢထီၣ်ခံကဟးလၢကစၢ်ကျီကစၢ်ကျါလီၤ မၤဘိးယၤလၢၤတဂ့ၤ. အိၣ်လၢသုကစၢ်ကျီကစၢ်ကျါန့ၣ် ကၠီဖီၣ်ဃဲဖျဲလီၤပြါနၤ. ဖဲဘျီန့ၣ်နီၤ ကစီၤပၤတဲဝဲဒၣ်ဒီး ဖီၣ်ဃဲဒီး နမ့ၢ်အိၣ်ဒီးနကလဲၤအိၣ်ဖဲလဲၣ် ပကတ့နၤဟံၣ် ပကတ့နၤဃီက့ၤ ပကတ့နၤတၢ်လီၢ်တၢ်ကျဲမူနီၢ်က့ ခီဖျိလၢနမၤဘၣ်ပှၤလၢတၢ်ဂ့ၤအါမးက့ဒီး ဖဲလီၤန့ၣ် ကၠီဖီၣ်ဃဲတဲ ယမ့ၢ်လဲၤအိၣ်န့ၣ်နီၤ ယအဲၣ်ဒိးလဲၤအိၣ်ဝဲဒၣ်လၢထံပီၣ်လဲၣ်ဒ့ကျံၤကျီၤ ဘၣ်ဃးလၢအိၣ်ဒီးဃီၤထူၣ်သ့ၣ်တဖၣ်အါအါတၢ်လီၢ်န့ၣ်, ဖဲတၢ်လီၢ်လၢပှၤကညီတအိၣ်နီတဂၤဘၣ်လီၢ်န့ၣ်န့ၣ် ယအဲၣ်ဒိးလဲၤအိၣ်ဖဲန့ၣ်လီၤ. ဒီးသုမ့ၢ်သူၣ်ကညီၤသးကညီၤဒီး ဟ့ၣ်ကီးယၤဒီးချံဖိတဘ့ၣ်နီၤ. ဖဲမ့ၢ်န့ၣ်နီၤ ကစီၤပၤဒၣ်မ့ၢ်ဧါ, ကစီၤပၤတဒူၣ်န့ၣ်ဒီးအဖိခွါနွံဂၤန့ၣ်နီၤ တဘျီန့ၣ်ဒုးတၢ် ပှၢ်တဂၤဃီလၢ ကစီၤပၤဖိခွါလၢအဖျီသးတဂၤန့ၣ်န့ၣ် တုၤမ့ၢ်လၢဖိၣ်ဃဲမၤပူၤဖျဲးက့ၤအီၤတဘျီန့ၣ်နီၤ အဝဲဒၣ်န့ၣ်ဒုး ပှၢ်အဲၣ်ဘၣ်ဖိၣ်ဃဲတဲာ်, တဲဝဲဒၣ်လဲၤတ့န့ၢ်ဝဲဒၣ်ဖိၣ်ဃဲဟံၣ်န့ၣ်နီၤ တ့န့ၢ်ဝဲညါလၢဂ့ၤဂ့ၤဝါဝါန့ၣ် တဲဝဲဒၣ် တကးဒံးဘၣ်န့ၣ်နီၤ ဘၣ်ဃးလၢတၢ်အီၣ်တၢ်အီန့ၣ်နီၤ လဲၤဆှၢပာ်ဃာ်န့ၢ်ကၠီဖီၣ်ဃဲန့ၣ်မူနီၤ တၢ်သူတၢ်သၣ်မ့ၢ်တၢ်အီၣ်တၢ်ဝံၣ်တၢ်ဆၢန့ၣ်နီၤ ကတဲာ်ကတီၤန့ၢ်ကၠီဖီၣ်ဃဲမူနီၤ. တကးဒံးဘၣ်န့ၣ် ဟ့ၣ်လီၤကၠီဖီၣ်ဃဲဒီးချံဖးဒိၣ်တဘ့ၣ်ကဘီဖိတဘ့ၣ်တဲဝဲ. ပှၢ်တဘျီန့ၣ်နီၤ ကၠီဖီၣ်ဃဲအိၣ်ဃဲဖဲန့ၣ် တသီၣ်တသဲလၢၤဘၣ်. ကိးဘျီကိးဘျီကိးနံၤကိးနံၤန့ၣ်နီၤ ကၠီဖီၣ်ဃဲအိၣ်န့ၣ်ဒီးတၢ်ဆိကမိၣ်န့ၣ်ဒုးပှၢ် အိၣ်အတၢ်ဆိကမိၣ်အိၣ်လီၤလၢပယိၤဖိမုၣ်တဒါတဂၤန့ၣ်လီၤနီၤ. အဝဲန့ၣ်ကိးမုၢ်နံၤမံနာ်က့မံ ပှၢ်မံဖုးမံဖုးက့ၤလီၤတဘျီန့ၣ်, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ် လဲၤကဒါလၢ တဲဝဲဒၣ်လဲၤလၢ ပယိၤသ့ၣ်တဖၣ်န့ၣ် အအိၣ်တၢ်လီၢ်တတီၤန့ၣ် ကၠီဖီၣ်ဃဲလဲၤဒိးဒီးချံတဘ့ၣ်လီၤန့ၣ် ကိးထီၣ်ဒီးလံနီၤ လဲၤကိးထီၣ်ဒီး ဒီပုၢ်ဝဲၢ်ခွါလွံၢ်ဂၤဧၢနီၤ, အဲၣ်ဒိးဟဲဟးအိၣ်ကိးသုက့နီၤ. ဖဲန့ၣ်ဘျီဒီး တဲဝဲဒၣ်ဖဲန့ၣ် ပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ် ဟဲပၢၢ်ထီၣ်လီၤနီၤ. ဟဲပၢၢ်ထီၣ်ဘျီဒီး ကၠီဖီၣ်ဃဲဟဲထီၣ်လၢကၠီဖီၣ်ဃဲချံပူၤနီၤ. ကၠီဖီၣ်ဃဲတဲအီၤနီၤ တဘျီညါဒုးယချံအိၣ်လံ ယဟံၣ်အိၣ်လၢသီလံနီၤ. အဃိန့ၣ်ဒီး ပှၤတ့န့ၢ်ဒီးယဟံၣ်ယဃီလီၤတံၢ်လီၤဆဲးမူနီၢ်လံ သုမ့ၢ်အဲၣ်ဒိးလဲၤအိၣ်ကိးယၤန့ၣ် သုလဲၤအိၣ်ကိးယၤသ့လီၤနီၤ. ကန့ၣ်ဘျီန့ၣ် ပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ်နီၤ, တဲဝဲတဘျီန့ၣ် လဲၤအိၣ်ကိးကၠီဖီၣ်ဃဲမးမးနီၤ. ကိးနံၤကိးနံၤ လဲၤအိၣ်ကိးကၠီဖီၣ်ဃဲဃဲဃဲ ဘၣ်ဆၣ်သနာ်က့ တဲဝဲဒၣ် စးထီၣ်ဖဲန့ၣ်ဝံၤလီၢ်ခံန့ၣ်နီၤ ကစီၤပၤဖိခွါမ့ၢ်ဂ့ၤ ကစီၤပၤမ့ၢ်ဂ့ၤ တဲဝဲဒၣ် တုၤမ့ၢ်လၢတ့နီၣ်ကဲန့ၢ်ကၠီဖီၣ်ဃဲဟံၣ်ယါန့ၣ်ဝံၤလီၢ်ခံန့ၣ်နီၤ စးထီၣ်ဖဲလီၤန့ၣ် ကစီၤပၤတဂၤန့ၣ်နီၤ ပှၢ်တၢ်သူၣ်အၢတၢ်သးခံး တၢ်သူၣ်တမုာ်သးတမုာ်န့ၣ် အိၣ်ထီၣ်လၢအသးပူၤလီၤ. တဘျီန့ၣ် တဲဘၣ်ဖိခွါသ့ၣ်တဖၣ်န့ၣ်နီၤ တဲဖိခွါသ့ၣ်ဧၢနီၤ, သုပိာ်တံၢ်ပိာ်ခွါညါတဘၢဘၢ သုပိာ်ခွါအိၣ်ညါနွံဂၤညါ, ဘၣ်မနုၤဃိလၢကၠီဖီၣ်ဃဲတဂၤန့ၣ် သုမၤသံအီၤတဘူၣ် သုမၤတန့ၢ် သုမၤတနၢၤဘၣ်လဲၣ်နီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲကစီၤပၤတဂၤန့ၣ်ဒုးပှၢ် အဝဲဒၣ်န့ၣ် ဃုဝဲဒၣ်ပျဲၢ်ဖိန့ၣ် တဲဝဲဒၣ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်န့ၣ်နီၤ တကးဒံးဘၣ်ပှၤလၢအထိၣ်တၢ်ဒွးတၢ်သ့ ပှၤလၢဝံဧိၤမီၢ်ဧိၤသ့ၣ်တဖၣ်န့ၣ်နီၤ ကစီၤပၤန့ၣ် ဘိးဘၣ်သ့ၣ်ညါလီၤဝံသ့ၣ်တဖၣ်န့ၣ် လၢကဟဲဆူအအိၣ်ပီပီနီၤ. ဖဲန့ၣ်ဝံသ့ၣ်တဖၣ်န့ၣ် ဟဲညါမျိုးမျိုးနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် ကစီၤပၤန့ၣ်နီၤ တဲဝဲဒၣ်ဒ်လဲၣ်န့ၣ်, ဖိၣ်ဃဲတဂၤအံၤန့ၣ်နီၤ ဒ်သိးကသံအဂီၢ်န့ၣ် ပကဘၣ်ကူၣ်သံယၤလဲၣ်န့ၣ်, ဒ်သိးပအဲၣ်ဒိးမၤသံအီၤလီၤ. ဘၣ်မနုၤဃိလဲၣ်န့ၣ် ဒ်သိးပကူၣ်သံအီၤကန့ၢ်အဂီၢ်န့ၣ် ပကဘၣ်မၤဒ်လဲၣ်နီၤ. ပှၤဝံသ့ၣ်တဖၣ်န့ၣ်ဒုးဟဲမျိုးမျိုးနီၤ. မ့ၢ်ဘၣ်တဲတနီၤဒုးတဲဝဲဒၣ်အၢဒီး နလဲၤဖီၣ်တံၢ်အီၤဒီဖှဲးဒီးနမၤသံအီၤဒီးသံလီၤဧါ, တမ့ၢ်ပှၤလီၤတိၢ်လီၤဆီဘၣ်. ဒီးနမၤသံအီၤညီညီလီၤ ဖိၣ်ဃဲတဂၤ, နဘုၣ်အီၤလၢတၢ်အီၣ်တၢ်အီကျါန့ၣ်နီၤ ဖိၣ်ဃဲတဂၤသံလီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ကစီၤပၤန့ၣ်ဒုးပှၢ် တုၤမ့ၢ်လၢဝံဧိၤမီၢ်အပျဲၢ်ဖိဝံကျါန့ၣ် ဟဲတဲထီၣ်ကၠီၤတၢ်တဂၤတဂၤ ဘၣ်ဆၣ်နာ်က့လီၤဆီလၢအကျါတဂၤန့ၣ် တဲဝဲဒၣ် ကစၢ်စီၤပၤဧၢနီၤ, ဘၣ်ဃးလၢဖိၣ်ဃဲတဂၤအံၤဒုး နမ့ၢ်မၤသံအီၤဒုးနီၤ, မ့မ့ၢ်လၢသုဂီၢ်သုမ့ၢ်ဆိကမိၣ်လၢအညီဒုးန့ၣ်နီၤ, မ့မ့ၢ်လၢယဂီၢ်ဒုးတညီဘၣ်. ဒီးနမၤသံအီၤဒုး မ့ၢ်သံတဘျီဃီဒုးဂ့ၤဝဲ, မ့ၢ်တသံဘၣ်ဒုးန့ၣ်နီၤ, ပှၤမ့ၢ်သုခူသုဝ့ၢ်တဖျၢၣ်ဒုး လီၤပှီၤလၢကၠီ, ဒီးတကးဒံးဘၣ်န့ၣ်နီၤ တဘၣ်မၤတဂ့ၤ. အိၣ်ဒၣ်ဝဲလၢအလီၢ်မ့ၢ်သ့မ့ၢ်ဘၣ်န့ၣ် အိၣ်ဒၣ်ဝဲကွၢ်ကစၢၢ်အီၤဒ်အံၤန့ၣ်ဘၣ်လီၤနီၤ. တမ့ၢ်လၢမၤဆူးမၤဆါသုဘၣ်, ဒီးတမ့ၢ်လၢကမၤအၢမၤသီသုဘၣ်နီၤ. ပှၢ်ကစီၤပၤတၢ်ဒုး တုၤမ့ၢ်လၢနၢ်ဟူထီၣ်ဝံတၢ်န့ၣ် တဲကၠီၤတၢ်ကန့ၣ်တဘျီလီၤနီၤ. ဝံလၢအဂၤန့ၣ် ကအိၣ်ပှၤညီလၢအကယၤန့ၣ် တဲဝဲဒၣ်လၢ နမ့ၢ်မၤသံဖိၣ်ဃဲတၢ်န့ၣ် ညီညီကန့ၣ်လဲၤလဲၤလီၤ. နမၤသံညီညီလီၤ. ပှၢ်ဘၣ်ဆၣ်နာ်က့ဝံလၢအလီၤဆီအကျါတဂၤန့ၣ်နီၤ တုၤမ့ၢ်လၢ ကစီၤပၤနၢ်ဟူလၢဝံတဂၤတဲတၢ်ယၤန့ၣ်ဘျီန့ၣ်နီၤ ကစီၤပၤန့ၣ်တဲဘၣ်ခံဂၤပှၤန့ၣ်, ဝံတဂၤအံၤန့ၣ် မၤသံကွံာ်. ပှၢ်တဲဒၣ်န့ၣ်နီၤ ဘၣ်အသူၣ်ဘၣ်အသးတမုာ်ဘၣ် မၤသံကွံာ်နၤ. ဖဲဘျီန့ၣ်ဒီး မ့ၢ်ဘၣ်တဲနီၤ တၢ်ကစီၤပၤ တုၤမ့ၢ်တၢ်ကလုၢ်လီၤလၢတဲလၢ မၤသံကွံာ်ဝံတဂၤဘျီဒီး ပှၤမၤသံကွံာ်ဝံတဂၤန့ၣ်, ပှၤမၤသံဝံၤဝံၤလီၤန့ၣ်နီၤ ပှၢ်ကစီၤပၤဖိခွါနွံဂၤန့ၣ်န့ၣ်, ပှၢ်အပၢ်တဲအီၤလၢ နကဘၣ်လဲၤမၤသံကၠီဖိၣ်ဃဲလီၤနီၤ. ဖဲန့ၣ်ကစီၤပၤဖိခွါနွံဂၤနာ်က့ ကူၣ်ထီၣ်တၢ်အၢတၢ်သီလီၤတဘျီန့ၣ်, မၤထီၣ်ဝဲဒၣ်ဒီးတၢ်ဘၣ်တဲန့ၣ်နီၤ တၢ်အီၣ်တၢ်အီကျါန့ၣ် မၤဒီးတၢ်စုၣ်တၢ်ပျၢ်ဒ်သိးလၢကကူၣ်ဘုၣ်သံဝဲဒၣ်ကၠီဖိၣ်ဃဲတဂၤအဂီၢ်န့ၣ်လီၤနီၤ. စးထီၣ်ဖဲန့ၣ်ဝံၤလီၢ်ခံန့ၣ် ပှၤကစီၤပၤဖိခွါနွံဂၤန့ၣ် လဲၤဒီးဒီးချံဒီးဘီလဲၤဝဲဒၣ်လၢကၠီၤဖိၣ်ဃဲအဟံၣ်ခီၣ်ထံးန့ၣ် တဲဘၣ်ကၠီၤဖိၣ်ဃဲလၢ အီနီၤ ပဟဲဆှၢဒုးအီၣ်နၤတၢ်အီၣ်တၢ်အီတၢ်ဝံတၢ်ဆၢသ့ၣ်တဖၣ်လီၤ. ဘၣ်ဆၣ်သနာ်က့နီၤ ပှၤကစီၤပၤဖိခွါသ့ၣ်တဖၣ်န့ၣ်ဒုး လီၤဂာ်လၢနီၤ မဲာ်တမုာ်နါတမုာ်ဘၣ်. လီၤဂာ်လၢကွၢ်ကၠီၤဖိၣ်ဃဲန့ၣ် ကိးဘျီကိးဘျီ ကၠီၤဖိၣ်ဃဲကွၢ်န့ၣ်နီၤ ပှၤကစီၤပၤဖိခွါသ့ၣ်တဖၣ်ဟဲနီၤ သူၣ်ဖှံသးညီ မဲာ်နံၤမဲာ်အ့ ဒ်သိးသူၣ်မုာ်သးမုာ်သူၣ်မံသးမံနီၤ. ဘၣ်ဆၣ်စးထီၣ်တၢ်တနံၤညါန့ၣ်န့ၣ်နီၤ ကၠီၤဖိၣ်ဃဲကွၢ်န့ၣ်နီၤ ကစီၤပၤဖိခွါသ့ၣ်တဖၣ်န့ၣ် အမဲာ်သၣ်န့ၣ်နီၤ မၤသးအိၣ်လၢအုၣ်လၢအုၣ်တနီၤ မၤသးဒ်သိးခုၣ်မှဲခုၣ်မှဲမၤသး လီၤဂာ်ဒ်သိးလၢပှၤပာ်သးတသ့တဘၣ်ဘၣ်န့ၣ် အိၣ်တမျိုးနီၤ. စးထီၣ်ဖဲန့ၣ် ပှၤဟဲစၢၤထီၣ်န့ၢ်ကၠီၤဖိၣ်ဃဲတၢ်အီၣ်သ့ၣ်တဖၣ်န့ၣ် ဒီဒူၣ်ဖဲန့ၣ်န့ၣ်နီၤ ကၠီၤဖိၣ်ဃဲနၤ ကွၢ်လီၤဝဲဒၣ်ကစီၤပၤဖိခွါထီၣ်န့ၣ် မ့ၢ်တဲဝဲဒၣ် က့ၤကၠီၣ်က့ၤသုတၢ်အီၣ်သ့ၣ်တဖၣ်န့ၣ်ခဲလၢာ်န့ၣ် ယတအဲၣ်ဒိးအီၣ်သုတၢ်အီၣ်နီတမံၤလၢၤဘၣ်. ဘုဘ့ၣ်ဟုသးန့ၣ် ဟဲဆှၢနီတမံၤလၢၤတဂ့ၤ တအဲၣ်ဒိးအီၣ်ဘၣ်. ကၠီၤဖိၣ်ဃဲတၢၤလီၤဒီးဘုဘ့ၣ်ဟုသးဒီးတၢ်အီၣ်တၢ်အီမ့ၢ် တၢ်သူတၢ်သၣ်မတၤဒုးယၤလဲၣ်န့ၣ် ကၠီၤဖိၣ်ဃဲတၢၤလီၤဝံၤလၢကၠီ ကၠီၤဖိၣ်ဃဲတဲတအီၣ်ဘၣ် တအဲၣ်ဒိးအီၣ်ဘၣ်. ယတအီၣ်ဘၣ်တလိၣ်ဘၣ်. ယကအီပီၣ်လဲၣ်ထံလီၤ ဟီဖျဲၣ်ဟီဟီသ့ၣ် ကအီပီၣ်လဲၣ်ထံဒီး ယကအီတုၤလၢယသံဝံၤလီၤနၤ. ကၠီၤဖိၣ်ဃဲတဲတၢ်ဘျီန့ၣ်နီၤ ပှၤကစီၤပၤဖိခွါသ့ၣ်တဖၣ်န့ၣ်ဒုး ကွၢ်ဒီးကၠီၤဖိၣ်ဃဲဂၤဘျးဂၤဘျးတသီၣ်နီတဂၤလၢၤဘၣ်. ဘှ့ၣ်လၢကၠီပျံၤတၢ်တနီၤပျံၤတၢ်လီၤတဲဝဲ. မ့မ့ၢ်လၢဖိကစီၤပၤဖိခွါဝဲၢ်ကိးတဂၤန့ၣ်ဒုး စုတနီၤခီၣ်တနီၤထီၣ်လံဒီးတဘျီန့ၣ် ပျံၤထီၣ်တၢ်လံနၤ. ဖဲဘျီန့ၣ်နီၤ အဝဲသ့ၣ်တဖၣ်န့ၣ်ဒုး လူလီၤဝံၤတၢ်အီၣ်တၢ်အီသ့ၣ်တဖၣ်န့ၣ် ဆူပီၣ်လဲၣ်ပူၤန့ၣ်လၢကၠီနၤ. အဃိန့ၣ်ဒီးကၠီဖိၣ်ဃဲတဘျီန့ၣ်နီၤ ကစီၤပၤဖိခွါသ့ၣ်တဖၣ်န့ၣ် က့ၤလၢကၠီ က့ၤဘျီန့ၣ်နီၤ က့ၤတဲဘၣ်ပၢ်န့ၣ် ပၢ်ဧၢ, ပှၤမ့ၢ်ဖိၣ်ဃဲဒုး ပမၤတန့ၢ်ဘၣ်. တုၤမ့ၢ်လၢထံၣ်ထီၣ်ပှၤတၢ်ဒီးတဲပှၤလၢပတအီၣ်သုအသးတအီၣ်ပတၢ်အီၣ်တၢ်အီလၢၤဘၣ်. ဒီးကစီၤပၤန့ၣ် ကွၢ်လၢဖိရဲၣ်န့ၣ် မ့ၢ်တလိၣ်ဘၣ်. နဆိကမိၣ်လၢဖိၣ်ဃဲတၢ်န့ၣ် နဆိကမိၣ်လၢတအီၣ်ဘၣ်တၢ်ဘၣ်ယံာ်လီၤ နဆိကမိၣ်လၢအတသံဘၣ်န့ၣ် အကသံလီၤ လိၣ်နကိၢ်တၢ်လၢအဂီၢ်တဂ့ၤ. တနွံခံနွံန့ၣ် နလဲၤကွၢ်န့ၣ် ဖိၣ်ဃဲကဘၣ်နၢအုၣ်တဲဝဲ. ဖဲလီၤန့ၣ် ကစီၤပၤဒွးန့ၣ်မး ဒီးပှၤဘၣ်ခိးဖဲန့ၣ် ကစီၤပၤဒီးအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ခိးတနွံခံနွံ တၢ်ကၠီဖိၣ်ဃဲတၢ်တအီၣ်ဘၣ်မံၤဘၣ်နာ်က့တလိၣ် နၢထီၣ်ဝဲဒၣ်ဖီလၢတဲဝဲဒၣ် လၢဖုဖးဒိၣ်လၢညါက ဖုသးပှၢ်လၢဖုဖးဒိၣ်တၢ်န့ၣ်နီၤ ဟ့ၣ်အီၤဝဲဒၣ်ဖီတဲဝဲဒၣ်ဖီလၢ အဖီဝဲဒၣ်အလွဲၢ်ဝဲဒၣ် 27 ကလုာ် အဝဲအဖီတခါန့ၣ်မး. ဖဲန့ၣ် ကၠီဖိၣ်ဃဲမ့ၢ်နၢထီၣ်ဘၣ်တထံၣ်န့ၣ်နီၤ ကၠီဖိၣ်ဃဲန့ၣ် တအီၣ်ဘၣ်မံၤဘၣ်ဒီနွံဒီလါန့ၣ် ကၠီဖိၣ်ဃဲ တလိၣ်ကိၢ်ဘၣ်နီၤ အိၣ်မူသ့လီၤ. ဒ်သိးဟုဖၢပှဲၤလီၤမး. ဖဲန့ၣ်ဆၢကတီၢ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ကစီၤပၤသ့ၣ်တဖၣ်န့ၣ် ဒုးကူၣ်ဝဲဒၣ်ကၠီဖိၣ်ဃဲန့ၣ် ကလုာ်ကလုာ်နၤ ကူၣ်ဝဲတန့ၢ်လၢၤဘၣ်. ကူၣ်ဝဲတန့ၢ်လၢၤဘၣ် ကၠီဖိၣ်ဃဲတဘျီန့ၣ် ကၠီဖိၣ်ဃဲလဲၤဆူကစီၤပၤအအိၣ်န့ၣ် တဲဝဲဒၣ် ကစၢ်စီၤပၤဧၢနီၤ, သုတဘၣ်ဟဲမၤစိာ်ယၤလၢၤတဂ့ၤနီၤ, ဟဲမၤစိာ်ယၤတဂ့ၤ. သုဟဲမၤစိာ်ယၤယံာ်ဒီး ယဲနာ်က့ တုၤမ့ၢ်လၢယမ့ၢ်သူၣ်ပှံၢ်ထီၣ်သးပှံၢ်ထီၣ်ဒီး ယယါယကယါက့ၤသုနၤ. ကစီၤပၤန့ၣ်နီၤ တုၤမ့ၢ်လၢဖိၣ်ဃဲတဲလဲၤဆူအအိၣ်လီၤ, ကၠီဖိၣ်ဃဲတဲယၤဘျီနီၤ ကစီၤပၤန့ၣ် ထုးထီၣ်နးဖးထီလီၤနၤ. ကျီဒီးကၠီဖိၣ်ဃဲန့ၣ်, ကၠီဖိၣ်ဃဲဒုးတၢၤလီၤ တုၤမ့ၢ်လၢကစီၤပၤလူၤကျီဘျီန့ၣ်, ကၠီဖိၣ်ဃဲတၢၤလီၢ်ခံတကၢၢ်, ကၠီဖိၣ်ဃဲတဲဝဲဒၣ်ကစီၤပၤဧၢနီၤ, တမ့ၢ်လၢယပျံၤနၤတမ့ၢ်ဘၣ်နီၤ, ယပလဲၤသးတကဲလီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ, စးထီၣ်မုၢ်တနံၤညါဒီးဆူမဲာ်ညါန့ၣ် ယတအဲၣ်ဒိးအိၣ်ဝဲဒၣ်ဖဲနတၢ်လီၢ်နတၢ်ကျဲဖဲလၢၤဘၣ်နီၤ. ယၤနာ်က့ တၢ်လီၢ်တၢ်ကျဲလၢအဂုၤအဂၤန့ၣ်အိၣ်လီၤနီၤ, ယကၢထီၣ်ခံယကလဲၤလီၤ. စးထီၣ်ဖဲန့ၣ် ကစီၤပၤန့ၣ် ပှံၢ်ထီၣ်ဖိၣ်ဃဲဘျီန့ၣ်နီၤ, မ့ၢ်ဘၣ်တဲဖဲန့ၣ်န့ၣ် ကတဲာ်ကတီၤထီၣ်သးဒီးပျဲၢ်ဒီးဘီၣ်ဒီဒူၣ်ဒီထၢနၤ, ပှၢ်နကွၢ်ညါဒီဒူၣ်န့ၣ် ဖဲန့ၣ် ကတဲာ်ကတီၤထီၣ်သးဘျီန့ၣ်နီၤ, လၢကစီၤပၤဖိခွါနွံဂၤကျါအတဒါတဂၤန့ၣ်နီၤ, ပှၢ်ဝဲဒၣ်န့ၣ်ဒုး တစဲးအပၢ်ဘၣ်, တစဲးအပၢ်လၢအကမၤသံဝဲဒၣ်ဖိၣ်ဃဲဘၣ်, အဝဲဒၣ်န့ၣ်နီၤ, ကစီၤပၤဖိခွါတဒါတဂၤန့ၣ်, လၢနွံဂၤတဂၤတဒါတဂၤန့ၣ်နီၤ, အဝဲဒၣ်န့ၣ်ဒုး ဒိးဒီးကသ့ၣ်ဖးသူတဒုတဘျီန့ၣ်, ဒိးဒီးကသ့ၣ်ဖးသူတဒုဘျီန့ၣ် လဲၤဝဲဒၣ်ဆူကၠီဖိၣ်ဃဲန့ၣ် တဲဝဲဒၣ်ကၠီဖိၣ်ဃဲဧၢနီၤ, ယကပီၢ်နခံလီၤ. တစိၤယသးန့ၣ် ယတဟဲက့ၤဆူယပၢ်အိၣ်နီတဘျီလၢၤဘၣ်. ဒီးယပၢ်တၢ်လီၢ်တၢ်ကျဲန့ၣ် ယတအဲၣ်ဒိးဟဲက့ၤယီၢ်လီၤနီတဘျီလၢၤဘၣ်. ယကပီၢ်နခံတစိၤဒၣ်ယသးလီၤ. ယကပီၢ်နခံလီၤ. ဒ်လဲၣ်ဂ့ၤဒ်လဲၣ်, နကလဲၤလၢတၢ်ကီတၢ်ခဲအလီၢ်မ့ၢ် နလဲၤလၢမတၤလီၢ်မ့ၢ်ဂ့ၤ, တၢ်ကိၢ်တၢ်ဂီၤတၢ်ကီတၢ်ခဲအီၣ်ဘၣ်မ့ၢ်ဂ့ၤ တအီၣ်ဘၣ်မ့ၢ်ဂ့ၤ ယကပီၢ်နခံလီၤ. ဖဲန့ၣ်နီၤ ကစီၤပၤဖိခွါတဒါတဂၤန့ၣ် တဲဘၣ်ကၠီဖိၣ်ဃဲမး ကၠီဖိၣ်ဃဲတဲအီၤ နအၢၣ်လီၤယၤနီၢ်ကီၢ်ဧါ, နအဲၣ်ဒိးပီၢ်ယခံဧါ, နမ့ၢ်အဲၣ်ဒိးပီၢ်ယခံန့ၣ် မၤမ့ၢ်မူနီၢ်, မၤသးမ့ၢ်မူနီၢ် ကၠီတဲ. ဖဲမးန့ၣ်နီၤ ကစီၤပၤဖိခွါန့ၣ်နီၤ ဘ့ၣ်လီၤဝဲဒၣ်ဘၣ်ဃးလၢအပၢ်တၢ်ထူးတၢ်တီၤ အပသံးထူနၢ်ဒ့ထူဖဲထူမတၤထူဒၣ်န့ၣ်, ပှၤစၢၤလီၤဝဲလၢကၠီ, ဖဲန့ၣ် ပီၢ်ကၠီဖိၣ်ဃဲခံကူကၤလီၤတၢ်ကူတၢ်ကၤညါဖြဲးလီၤတဘျီန့ၣ်, ဖဲန့ၣ်ကၠီဖိၣ်ဃဲတဲ okay, တဘျီန့ၣ်နမ့ၢ်ပီၢ်ယခံနာ်က့ ယသးမုာ်လီၤမး. ဖဲန့ၣ်လၢပီၢ်ယခံသးမုာ်လီၤန့ၣ်နီၤ, နကွၢ်မးကစီၤပၤဒီးအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဟဲဝဲလီၤကၠီဖိၣ်ဃဲဝးဝီၤကျီဆွါကနၤ. ဖဲမ့ၢ်န့ၣ် ကစီၤပၤဖိခွါတဒါတဲဝဲဒၣ်ကၠီဖိၣ်ဃဲန့ၣ် ကၠီဧၢနီၤ, ပကဘၣ်မၤဂ့ၤဒ်လဲၣ်တဘျီညါဒုး, ဒီးယၤနာ်က့ဒုး ပှၤဖီၣ်နၤမုၢ်ချုး ယၤနာ်က့ဒုး ပှၤဖီၣ်ယၤလီၤ ဘၣ်မနုၤဃိလဲၣ်န့ၣ်, ယစံၣ်လီၤဝဲလၢဟံၣ်ပူၤလံမး. ယပၢ်န့ၣ်ပှံၢ်ထီၣ်ယၤဒၣ်လဲာ်န့ၣ် ယပၢ်တဲယၤလၢ သးဖီၣ်ယၤမုၢ်ချုးန့ၣ် သးကမၤသးကိးယကီၢ်သၢကဒါအံၤလီၤ တဲဝဲ ကီၢ်တဖံးန့ၣ် သးကိးယတၢ်သၢကဒါအံၤ. အဟ့ၣ် ကၠီဖိၣ်ဃဲတဲလိာ်ကိၢ်ဘၣ် နပၢ်ဒီးပျဲၢ်ဖိပျဲၢ်လံၤဒူၣ်န့ၣ်, ဘၣ်ဃးလၢနကၠီဝဲတခဲဘၣ်နၤ. ပှၢ်ကစီၤပၤသ့ၣ်တဖၣ်န့ၣ် ဟဲဝၢ်လီၤဒီဖှဲးနၤ ဝၢ်လီၤဆူကၠီဖိၣ်ဃဲအိၣ်တၢ်လီၢ်န့ၣ်, ပှၢ်ခးလီၤချံခးလီၤပျၢ် ခးလီၤကျိခးလီၤဝၣ် ခးလီၤတၢ်တဖၣ်ညါန့ၣ်, ကၠီဖိၣ်ဃဲန့ၣ် တဘျီန့ၣ်ဒွးဒီးပှၢ်, ဖုဖးဒိၣ်ဟ့ၣ်ယၤချံဆါလီၤဆီလွံၢ်ဘ့ၣ်ဒီး ယကသူစါကွၢ်တဘ့ၣ်. လၢကၠီဖိၣ်ဃဲထုးထီၣ်ချံဆါတဘ့ၣ်နီၤ, ပှၢ်ချံဆါတဘ့ၣ်န့ၣ်ဒုးနၢမူတံၢ်တဲဝဲဒၣ်, ချံဆါတဘ့ၣ်န့ၣ်နၢမူဒၣ်ဒုး နၢမူလီၤဆီနၤ. ကၠီဖိၣ်ဃဲဖံးထီၣ်ဒၣ်ရဲၣ်န့ၣ်နီၤ, ပှၢ်နကနၣ်မး တၢ်ကပီၤတၢ်ကပၤသ့ၣ်တဖၣ် သ့ၣ်လၢဝၣ်အူသ့ၣ်တဖၣ်န့ၣ်နီၤ, ပှၢ်ကလံၤဟဲအူညါဟီဟိ ကလံၤဟဲအူညါဆူၣ်ရၣ်တဘျီန့ၣ်, လၢကၠီဖိၣ်ဃဲဖံးထီၣ်ချံဆါတဖျၢၣ်န့ၣ် ကၠီဖိၣ်ဃဲတဲဝဲဒၣ်ဒ်လဲၣ်န့ၣ်နီၤ, ချံဆါဧၢနီၤ, လီၤမၢ်သဒၣ်ယၤတဂ့ၤ, ဝံသးစူၤလီၤနီၤ, ဟဲက့ၤကဒါက့ၤဆူယအိၣ်ဒံးနီၤ. ဘၣ်မနုၤဃိလဲၣ် ကစီၤပၤတဂၤဒုးသူၣ်အၢသးခံးလၢယဖီခိၣ်လၢကမၤသံယၤအဃိန့ၣ်န့ၣ်, မ်နချံ မ်ချံဆါတဘ့ၣ်န့ၣ် ခးဘၣ်ဃးလၢကစီၤပၤပျဲၢ်ဖိပျဲၢ်လံၤထီၣ်န့ၣ် အခီၣ်ဒ့အကၢ်ကိးခီၣ်ဒဲး, အစုဒ့တိၢ်ကိးခီၣ်ဒဲး, တကးဒံးဘၣ်န့ၣ် ကစီၤပၤတဂၤနာ်က့နီၤ, မၢဘၣ်ဒီးကစီၤပၤတဂၤန့ၣ် အထးခိၣ်ပီတက့ၢ်, ဘျီဒုးဒီးဘၣ်ဒီးအနၢ်န့ၣ်ဖျိးလီၤမၢ်တခီ, ဒီးအဖိအလံၤလၢအအဲၣ်ဒိးထီဒါက့ၤယၤထီၣ်နာ်က့ အခီၣ်ဒဲးန့ၣ် ကၢ်ကိးခီၣ်ဒဲးန့ၣ် ကၠီဖိၣ်ဃဲဖံးထီၣ်ချံဆါတဘ့ၣ်န့ၣ် တဲလီၤယၤန့ၣ်တထံၣ်ဃီန့ၣ် တဲဝဲဒၣ်, ချံဆါတဘ့ၣ်န့ၣ် လဲၤထံၣ်န့ၣ် ဟီၣ်ခိၣ်ခုၣ်သ့ၣ်လၢဝၣ်အူသ့ၣ်ကၢ်ဝၣ်ကၢ်တဲဝဲဒၣ်. ဖဲန့ၣ်ဘျီန့ၣ်နီၤ, ပှၤကစီၤပၤပျဲၢ်ဖိတရၢၢ်န့ၣ် တၢ်ခီၣ်ဒဲးတိၢ်ညီဂၤခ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 ီ, ခီၣ်ဒဲးကၢ်ညီဂၤခီဂၤခီဂၤခီ တကးဒံးဘၣ်ကစီၤပၤန့ၣ်နီၤ, ထးခိၣ်ပီတက့ၢ် အနၢ်ပီတခီ ခီၣ်ဒဲးကၢ်တခီ အဖိခွါတရၢၢ်နာ်က့ ခီၣ်ဒဲးကၢ်ညီကိးခီၣ်ဒဲးပြါနၤ. ဒီးချံဆါတဘ့ၣ်န့ၣ် ဟဲက့ၤညါဟူးဟူးဟူး ဟဲက့ၤတုၤညါလၢကၠီဖိၣ်ဃဲအအိၣ်န့ၣ်, ကၠီဖိၣ်ဃဲဖီၣ်ဒီးချံဆါတဘ့ၣ်န့ၣ် ကၠီ ကၠီဖိၣ်ဃဲနီၤ ကွၢ်လီၤချံဆါတဘ့ၣ်ကဲဒီးတၢ်သွံၣ်တၢ်စီၤလီၤ ကၠီဖိၣ်ဃဲန့ၣ် သ့ကဆီမၤကဆီမူနီၤ. ကၠီဖိၣ်ဃဲဆွံနုာ်ကဒါဆူ အလီၢ်ဒ်သိး ချံဆါအကြီပူၤန့ၣ် ဆွံကနၤ. ဖဲန့ၣ်ဘျီန့ၣ်နီၤ ပှၤ ဘၣ်တဲလၢကစီၤပၤဖိခွါတဒါန့ၣ်ဒုး ကွၢ်ဒီးကၠီဖိၣ်ဃဲမ့ၢ်တဲဝဲကၠီ, တဘျီန့ၣ်ယကပီနခံလီၤနၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ယကပီနခံတုၤလၢယသံလီၤနၤ. ဖဲလီၤန့ၣ် ကၠီဖိၣ်ဃဲတဲဝဲဒၣ်နၤ, အဃိန့ၣ်ဒုးနီၤ ကစီၤပၤဖိခွါတဒါဧၢ, နဲဒၣ်ဒုးပှၤတဒါဧၢနီၤ, နမ့ၢ်ပီၢ်ကၠီခံန့ၣ် ပီၢ်လၢအဂ့ၤကတၢၢ်နီၤ, ပီၢ်လၢအဂ့ၤကတၢၢ်လီၤ. ပှၤကစီၤပၤဖိခွါတဒါန့ၣ်နီၤ အဲၣ်ဘၣ်ကၠီဖိၣ်ဃဲတဲဝဲဒၣ်န့ၣ်, ပီၢ်ကၠီဖိၣ်ဃဲခံန့ၣ်, ဘၣ်တဲနီၤ ပယိၤထံလါသ့ၣ်တဖၣ်န့ၣ် တဘျီန့ၣ် ကၠီဖိၣ်ဃဲန့ၣ် တဲဘၣ်အဝဲသ့ၣ်လၢတဘၣ်ဟဲထီၣ်တဂ့ၤနီၤ, တၢ်ဆၢကတီၢ်တၢ်အိၣ်သးတဂ့ၤအါဘၣ်အဃိန့ၣ်, ဟဲထီၣ်ဟးအိၣ်ကိးယၤဒံးတဂ့ၤနီၤ, ယဟးလိာ်ကွဲယမ့ၢ်ဟဲက့ၤမး, သုမ့ၢ်အဲၣ်ဒိးဟဲဟးအိၣ်ကိးယၤလၢယဒၢးယလီၢ်ယတၢ်လီၢ်တၢ်ကျဲန့ၣ် ဟဲအိၣ်ကိးနီၤ. တုၤမ့ၢ်လၢကစီၤပၤသ့ၣ်တဖၣ်န့ၣ်နီၤ, တုၤမ့ၢ်လၢအပျဲၢ်အဘီၣ်အခ့အပှၤသ့ၣ်တဖၣ်န့ၣ် ခီၣ်ဒ့ဘၣ်ညီတခီဃီပြးန့ၣ်, တဲဝဲဒၣ်ချံဆါယၤန့ၣ် ကၢ်ညီတခီဃီပြး ကစီၤပၤခီၣ်ဒ့ကၢ်တခီဃီဒ်သိးသိးပြး ဖိခွါကျါနာ်က့ ခီၣ်ဒ့ကၢ်တခီဃီပြးန့ၣ်, ပှၤတဲန့ၣ်နီၤ, ဒီးပှၤတထံၣ်လၢဖိၣ်ဃဲဟဲဒုးတၢ်ဒီး ပှၤထံၣ်ချံဆါတဘ့ၣ်ဟဲလီၤဒီး, ဒၣ်လၢပှၤခီၣ်တိၢ်ကိးဒံနီၢ် ပှၤခီၣ်ကၢ်ကိးဒံနီၢ်ဒဲး ထံၣ်ပှၤဖုးသးလၢကၠီ တဘျီန့ၣ်ကစီၤပၤန့ၣ်နီၤ စးထီၣ်ဖဲန့ၣ်လီၤနၤ, တဘျီန့ၣ်ပျံၤဘၣ်ကၠီဖိၣ်ဃဲတဲ, ပှၤစးထီၣ်ဖဲလီၤန့ၣ် ပှၤအဲၣ်ဒိးထံၣ်ကၠီဖိၣ်ဃဲဒီးထံၣ်ကၠီဖိၣ်ဃဲလၢၤဘၣ်, ကၠီဖိၣ်ဃဲတဒုးထံၣ်သးဒီးအီၤလၢၤဘၣ်, ဒီးစးထီၣ်ဖဲလီၤ ကစီၤပၤန့ၣ်နီၤ, မၢဝဲဒၣ်ခ့အပှၤန့ၣ်နီၤ တဲမ့ၢ်ထံၣ်ကၠီဖိၣ်ဃဲန့ၣ် တဲအီၤနီၤ, တဲဘၣ်အဝဲဒၣ်ကၠီဖိၣ်ဃဲန့ၣ် ဝံသးစူၤနီၤ, ကစီၤပၤဃ့ဝံသးစူၤနၤနီၤ, လီၢ်ခံန့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ်နီၤ ကစီၤပၤတမၤနၤကၢ်န့ၣ်နီတဘျီလၢၤဘၣ်, ဒီးကစီၤပၤန့ၣ် တကူၣ်သံနၤနီတဘျီလၢၤဘၣ်, ဝံသးစူၤလီၤနီၤ, ဝံသးစူၤပျၢ်န့ၢ်ဘၣ်ကစီၤပၤဒီးအခ့ဒီးအပှၤဒီးအဖိဒီးအလံၤ, ဒီးအပျဲၢ်ဒီးအဘီၣ်ဒီးအခူအဝ့ၢ်တၢ်ကမၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲကစီၤပၤန့ၣ် တဲဘၣ်ဝဲဒၣ်အခ့အပှၤသ့ၣ်တဖၣ်န့ၣ် မ့ၢ်ထံၣ်ကၠီဖိၣ်ဃဲန့ၣ် မ့ၢ်တဲဘၣ်ကၠီဖိၣ်ဃဲယါန့ၣ်နီၤ, ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်ဃးလၢကၠီဖိၣ်ဃဲန့ၣ်နီၤ တဘျီန့ၣ်ကွဲထီၣ်ဝဲဒၣ်ဒီးကစီၤပၤဖိတဒါတဂၤန့ၣ်, ဒီးဒီသကိးခံဂၤန့ၣ် ပိာ်ထီၣ်လိာ်သးခံန့ၣ်, ဖဲန့ၣ်ဘျီန့ၣ်နီၤ ကစီၤပၤဖိတဒါန့ၣ် အဖိခွါတဒါန့ၣ် ကွၢ်ထီၣ်ဝဲဒၣ်ကၠီဖိၣ်ဃဲမဲာ်န့ၣ်, ကၠီဧၢ နကလဲၤဖဲလဲၣ်တပၤလဲၣ်နီၤ ဒ်အံၤ, ကၠီဖိၣ်ဃဲတဲဝဲနီၤ, အါ ကၠီကလဲၤဟးနၤတၢ်လီၢ်လၢတၢ်လီၢ်ဆူၣ်တၢ်လီၢ်ကိၤလီၤ, ကၠီမ့ၢ်ဟးတၢ်လီၢ်ဒီး ကၠီဟးလၢပှၤကညီကျါဘျဲလံနၤ, အဃိန့ၣ်န့ၣ် ကၠီကလဲၤဟးနၤလၢတၢ်လီၢ်တၢ်ကျဲဘၣ်ဃးလၢ တၢ်ဖးဒိၣ်ဖးသံအကျါလီၤ. တ တၢ်ဖိတၢ်လံၤ တၢ်ဖိတၢ်ဆံးအကျါန့ၣ် ဟးဘျဲလံအဃိန့ၣ် ပကလဲၤဟးလၢတၢ်လီၢ်လၢတၢ်ဖးဒိၣ်ဖးသံအကျါနီၤ. ဖဲန့ၣ်ကစီၤပၤဖိတဒါန့ၣ် သ့ၣ်ဖုးအသးလၢကၠီဒီး မဲာ်ချံကျိၣ်ထီၣ်ညါဟၢကနၤ, အါ, ကၠီ, နတၢ်န့ၣ်နကလဲၤဟးလၢတၢ်ဖးဒိၣ်ကျါန့ၣ် လၢဒီးတကးကျါသု နန့ၣ်ဒုး, အလါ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  ကလဲၤဟးလိာ်ကွဲစါဝါတဘဲ, အဃိန့ၣ်နပီယခံဘူးဧါ, အဘူးကၠီ, နမ့ၢ်ပာ်န့ၣ် ပီနခံဘူးလီၤ. လီၢ်ခံအါန့ၣ်နီၤ ပီထီၣ်လိာ်သးခံန့ၣ် လဲၤလီၤတဲဝဲဒၣ်, လဲၤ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 တုၤလၢပှၢ်ဖးဒိၣ်ပှၢ်ဖးယီၤ မ့ၢ်ဘၣ်တဲပှၢ်တဘ့ၣ်န့ၣ်ဒုး ပှၤလဲၤတတုၤက့ၤတတုၤဘၣ်တဲဝဲ, ဒီးတကးဒံးဘၣ်န့ၣ်နီၤ ထံၣ်ပာ်တ့ၢ်လၢဘ့ၣ်ပှၢ်ဖးလဲၢ်တဘ့ၣ်န့ၣ်ဒုး တအံၣ်ဘၣ်တဲဝဲဒၣ်. ဖဲန့ၣ်နီၤနီၤ မ့ၢ်ဘၣ်တဲခံဂၤန့ၣ်ဒုး ကွၢ်လၢဖးလဲၢ်ဘ့ၣ်ပှၢ်တဘ့ၣ်န့ၣ်ဒုး မၤသးဒ်လဲၣ်နၤ ခံဂၤန့ၣ် ကၠီဖီၣ်ဃဲတဲဝဲဒၣ်ကစီၤပၤဖိတဒါန့ၣ်, အါ, ပုၢ်ဒါ, လဲၤလဲၤလဲၤ ဟဲဝဲနုာ်လၢလၢပူၤလဲၤတပူၤ, ပှၤတၢ်ပူၤဖဲတပူၤဒုး ပကဝဲနုာ်စးကွၢ်တဘျါနၤ. ခံဂၤန့ၣ် ဝဲနုာ်ဆူလၢပူၤဘျီန့ၣ် ဝဲနုာ်ဝဲနုာ်ဝဲနုာ်ကွၢ်နၤ အ့ ထံၣ်ပာ်တ့ၢ်လၢဒီးတကးဖးဒိၣ်သ့ၣ်တဖၣ်ဒုး တဒုဒိၣ် တဒုဒိၣ်န့ၣ်, ဖဲမီန့ၣ်နီၤ ကၠီဖီၣ်ဃဲတဲဝဲဒၣ်နၤ အါ ပုၢ်ဒါ, မၤယီၤမၤယီၤကၠီတဲ သီၣ်တယီၤ, ဟးကယီကယီနီၤ. ဖဲနီၤကစီၤပၤဖိတဒါဒုး တဘၣ်စုဒ့တနီၤခီၣ်ဒ့တနီၤလၢဒၣ်, ပှၤကွၢ်န့ၣ်ထံၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး တၢ်လီၢ်လီၤပျံၤလီၤဖုး, ဒီးမ့ၢ်ဘၣ်တဲ ဒီးတကးခီၣ်လီၢ်သ့ၣ်တဖၣ်န့ၣ်နီၤ, ခီၣ်ညါလီၢ်တခီဒိၣ် တခီဒိၣ်ဖဲန့ၣ်ဘျီန့ၣ်, ကၠီဖီၣ်ဃဲန့ၣ် ဆီၣ်တံၢ်လီၤဒၣ်ကစီၤပၤဖိတဒါန့ၣ် ဖဲတၢ်ကပၤန့ၣ်ဃဲ အိၣ်ခိးသူၣ်ခံဂၤဃဲနီၤ, ပှၤကွၢ်ဃီဒုးတၢ်အ့ တၢ်ခါတဒါ တမ့ၢ်တၢ်ဂုၤတၢ်ဂၤ အဲၣ်ဒိးတကးဖးဒိၣ်တဒုအခံကိၢ်ဟဲဃီၤအိၣ်ညါလိၤလိၤ ဖဲတၢ်ကပၤန့ၣ်, ဖဲမီနီၤ ကၠီဖီၣ်ဃဲတဲဝဲ, အါ ဒ့ခွါဒ့ခွါ ပုၢ်ဒါသီၣ်တယီၤ သီၣ်တဂ့ၤ, အိၣ်ခိးဃဲပကွၢ်စူၣ်ဝါတဘျါနီၤ. ဖဲန့ၣ်န့ၣ် ပှၤတဲဝဲဒၣ်ဘၣ်ဃးလၢဒီးတကးသ့ၣ်တဖၣ်န့ၣ်ဒီး တဒုဒိၣ် တဒုဒိၣ်န့ၣ် ပှၤအိၣ်ဖှိၣ်ညါလၢတဲဝဲဒၣ် လၢဖးဒိၣ်လ့ဖးဒိၣ်သ့ၣ်တဖၣ် အကပိာ်ကပၤတၢ်လီၢ်တတီၤန့ၣ်နီၤ, ဆၢထၢၣ်ညါတဒုဒိၣ် တဒုဒိၣ်န့ၣ် ဆ့ၣ်နီၤညါတဒုဒိၣ် တဒုဒိၣ်န့ၣ်, ပှၤတဘျီန့ၣ် ကိးပသူကိးပတီၤထီၣ်ညါဖဲန့ၣ် ဘၣ်ဃးလၢဒီးတကးဖးဒိၣ်သ့ၣ်တဖၣ်န့ၣ် ပှၤတဲဝဲဒၣ်ဖီအီၣ်ညါကဆီန့ၣ်နီၤ, အီၣ်ဒီးကဆီ အီၣ်ဒီးတၢ်အီၣ်တၢ်အီသ့ၣ်တဖၣ်န့ၣ် ဒုးလိၣ်န့ၣ်တဲဘၣ်လၢကျီၢ်ပနၢ်ဖးဒိၣ်သ့ၣ်တဖၣ်လီၤနၤ. ဖဲလီၤန့ၣ်နီၤ ကၠီဖီၣ်ဃဲဒီးကစီၤပၤဖိခွါတဒါခံဂၤန့ၣ် ကွၢ်စူၣ်တၢ်ဃဲဃဲဘျီန့ၣ် အိၣ်ဃိဃဲလီၤနီၤဖဲန့ၣ်, လၢအိၣ်ဃိဃဲဆၢကတီၢ်န့ၣ် တဲဝဲဒၣ် ပှၤယုၢ်တဒုဒုးတပြဲဘၣ်တဲဝဲ ယုၢ်တဒုန့ၣ်နာ်က့ယုၢ်ယဲၢ်လီၤနၤ. ဟဲကညီၤထီၣ်ညီန့ၣ် လၢကအ့ၣ်ဝဲဒၣ်ကၠီဖီၣ်ဃဲဒီးအဝဲ ကစီၤပၤဖိတဒါအဂီၢ်န့ၣ်, ကစီၤပၤဖိခွါတဒါန့ၣ်, ပှၤခံဂၤန့ၣ်ဒုးတၢ် ယုၢ်တဒုဒုးမ့ၢ်ယုၢ်ဖိယုၢ်ကဲဒီးတဲဝဲ ယုၢ်ဖးဒိၣ်တဒုအမဲာ်လီၤစဲးနီၤ ဘၣ်န့ၣ်တထါတထါန့ၣ်, ကအ့ၣ်ဝဲဒၣ်ကၠီဖီၣ်ဃဲဒီး ကစီၤပၤဖိခွါတဒါန့ၣ်ဒီး, ပှၤကၠီဖီၣ်ဃဲန့ၣ် ကွၢ်ယုၢ်တဒုတဘၢဘၢန့ၣ်ဟါ, လၢယုၢ်တဒုတဘၢဘၢန့ၣ် ယုၢ်ဒုဟဲဃီၤဒီးကတုၤကအ့ၣ်လီၤဒီး, ကအ့ၣ်ဝဲဒၣ်ကၠီဖီၣ်ဃဲလီၤ ကၠီဖီၣ်ဃဲတခွ့လီၤဒ်န့ၣ်, ပှၤကစီၤပၤဖိခွါတဒါကိးညါမၤစၢၤမၤစၢၤ, လၢမၤစၢၤမၤစၢၤဘျီန့ၣ်နီၤ, ဒီးတကးဖးဒိၣ်သ့ၣ်တဖၣ်န့ၣ် ဆၢထီၣ်ညါတဒု တဒု တဒုန့ၣ် ကွၢ်လီၤဝဲဒၣ်ကၠီဖီၣ်ဃဲဒီးကစီၤပၤဖိခွါတဒါန့ၣ်, တဘျီနီၤ ဘၣ်ဃးလၢဒီးတကးသ့ၣ်တဖၣ်န့ၣ်ဒီး တဒုတဒုန့ၣ်ဒုး ပှၤ နၢထီၣ်ဘၣ်ဃးဝဲဒၣ်လၢပှၤကညီကၠိဘျီန့ၣ်ဒုး တဂၤတဒုတဒုန့ၣ်နီၤ ပှၤ ထိၣ်ပျဲထံထးပျဲထံထီၣ်လၢကအဲၣ်ဒိးအီၣ်ဝဲဒၣ်ကၠီဖီၣ်ဃဲဒီး ကစီၤပၤဖိခွါတဒါအဂီၢ်န့ၣ်လီၤနီၤ. ပှၤတုၤမ့ၢ်လၢယုၢ်ဖးဒိၣ်တဒုန့ၣ် ဟဲတခွ့ဟဲကအံၣ်ဃီၤဆူလၢကအ့ၣ်အဝဲသ့ၣ်တဘျီန့ၣ်နီၤ, တဘျီန့ၣ်န့ၣ် ပှၤ ဘၣ်ဃးလၢဒီးတကးသ့ၣ်တဖၣ်န့ၣ်ဒုး တဒု တဒုန့ၣ် ဂဲၤဆၢထၢၣ်ညါပှီၤပှီၤန့ၣ် တဘျီန့ၣ်ဒုးတၢ် ဘၣ်ဃးလၢဒီးတကးသ့ၣ်တဖၣ်န့ၣ် နမ့ၢ်နၢဘၣ်ပှၤကညီအကၠိမ့ၢ်ဂ့ၤ, မ့ၢ်နၢ်ဟူဘၣ်ပှၤကညီကလုၢ်မ့ၢ်ဂ့ၤ, မ့ၢ်ထံၣ်ဘၣ်ပှၤကညီန့ၣ်နီၤ ပှၤ အဲၣ်ဒိးအီၣ်ဝဲလီၤ. တအဲၣ်ဒိးအီၣ်ဝဲဘၣ်န့ၣ် တအိၣ်နီတဘျီဘၣ် နၢဝဲဒၣ်န့ၣ် နၢမူဘၣ်အီၤ. တကးဒံးဘၣ်န့ၣ်နီၤ ပှၤဘၣ်ဃးလၢပှၤကညီသ့ၣ်တဖၣ်န့ၣ်နီၤ အညၣ်န့ၣ်ဝံၣ်မး တဲဝဲဒၣ်ဒီးတကးသ့ၣ်တဖၣ်န့ၣ် တဲဝဲဒၣ်န့ၣ် တဘျီနီၤ ထံၣ်ထီၣ်ကၠီဖီၣ်ဃဲဒီးထံၣ်ထီၣ်ဝဲဒၣ်ဒီး ဘၣ်ဃးလၢကစီၤပၤဖိသဒါတၢ်န့ၣ်, တဘျီန့ၣ်နီၤ ဒီးတကးဖးဒိၣ်တဒုန့ၣ် ကဂီၤထုးထီၣ်ကၠီဖီၣ်ဃဲန့ၣ်, လၢကဂီၤထုးထီၣ်ကၠီဖီၣ်ဃဲဘျီန့ၣ်နီၤ, ကၠီဖီၣ်ဃဲအချံၣ်န့ၣ်နီၤ လီၤတဲာ်လီၤ တဲဝဲဒၣ်, ဒီးအချံၣ်ဆၣ်သ့ၣ်တဖၣ်န့ၣ် လီၤတဲာ်ဝဲတဘ့ၣ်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  လီၤတဲာ်ဝဲဒၣ်ပှဲၤတၢ်ခီၣ်ထံးန့ၣ် ပှဲၤလီၤတဲာ်ဝဲလၢကၠီနီၤ. တုၤမ့ၢ်လၢအချံၣ်ဆၣ်မ့ၢ်ဂ့ၤလီၤတဲာ်ကွံာ်, ဒီးအချံၣ်လီၤတဲာ်ဝဲတဘျီန့ၣ်နီၤ ပှၤတဘျီန့ၣ် ကၠီဖီၣ်ဃဲဆိကမိၣ်လိာ်သးဒုး, တဘျီညါဒုးသံလီၤ, တဘျီညါဒုးသံလီၤ. မၤတဘၣ်လၢၤဘၣ်. မ့ၢ်ဘၣ်ဃးဝဲဒၣ်လၢကစီၤပၤဖိသဒါတဂၤန့ၣ်နီၤ, ပှၤအဝဲဒၣ်န့ၣ်တဘျီဃီန့ၣ်နီၤ, ဒီးတကးဖးဒိၣ်သ့ၣ်တဖၣ်န့ၣ် ကၠီထီၣ်ဒၣ်တဘျီဃီန့ၣ် ဆှံနုာ်လၢကီၢ်ပူၤန့ၣ် အ့ၣ်ဝဲသီၣ်ပြီၤ ပြး ပြီၤ ပြး ယူၢ်လီၤသီၣ်ညါကြီကနၤ. တဲဝဲဒၣ်လၢပှၤဝံၣ်ရၤဆၢရၤ ဘၣ်ဃးလၢ ယုၢ်ကီၢ်ကၠူၣ်အံၤဖိတဒုအံၤဒုး အီၣ်ဝံၣ်မး, အဘ့ၣ်ဒီးမၤကယီကယီ အဃံဒီးမၤကယီကယီဒီး အီၣ်အညၣ်ဝံၣ်မးဆၢမး ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲကၠီဖှိၣ်ဃဲတဘျီန့ၣ်ဒီး ပျံၤထီၣ်ဒၣ်ယံလီၤနၤ. ပှၤအဝဲန့ၣ်ဒီးအချံၣ်တအိၣ်လၢၤဘၣ်, တၢ်တအိၣ်ဒီးအီၤနီတမံၤလီၤ, အိၣ်တ့ၢ်ဒၣ်ထဲအဖဲတဘိန့ၣ်လီၤနီၤ. ပှၤတဘျီန့ၣ်ဒီးတကးန့ၣ်နီၤ, ပှၤ ကၠီထီၣ်ကၠီဖှိၣ်ဃဲန့ၣ် ကွံာ်ထီၣ်ဝဲဒၣ်ဆိ လၢဖးဒိၣ်ဖဲန့ၣ်တဖျၢၣ်နီၤ. လၢဖးဒိၣ်တဖျၢၣ်န့ၣ် အခိၣ်န့ၣ်အိၣ်ညါပရၢနၤ. ဒီးတုၤမ့ၢ်လၢဒီးတကးဖးဒိၣ်တဒုန့ၣ် ကွံာ်ထီၣ်ကၠီဖှိၣ်ဃဲဖဲန့ၣ်ဘျီန့ၣ်နီၤ, ပှၤဒီးတကးဖိသ့ၣ်တဖၣ်န့ၣ်ဒုး ပှၤတဒုတဒုန့ၣ်ဒုး ပှၤသူၣ်ဂဲၤဖးခူအဲၣ်ဒီးအီၣ်ဝဲဒၣ်ကၠီဖှိၣ်ဃဲန့ၣ်လီၤနီၤ. ဒီးဒီးတကးဖိမ့ၢ်ဂ့ၤ ဒီးတကးအမိၢ်အဖိရၢၢ်န့ၣ်နီၤ, ပှၤသူၣ်ဂဲၤဖးခူကိးညါ ပှၤကိးပသူကိးပတီၤညါအဲၣ်ဒီးအီၣ် အဲၣ်ဒီးအီၣ်နီၤ. ဖဲန့ၣ်ဘျီန့ၣ် ဒီးတကးဖးဒိၣ်လၢကွံာ်ထီၣ်ကၠီဖှိၣ်ဃဲတဒုန့ၣ်န့ၣ် တဲဝဲဒၣ်ဒ်လဲၣ်န့ၣ် သုအီၣ်နာ်က့တဘျဲဘၣ်နီၤ, ကဘၣ်လီၤတမီလီၤ. အဃိန့ၣ်န့ၣ် ပကပာ်အါထီၣ်နီၤ, ပကပာ်အါထီၣ် မ့ၢ်အါထီၣ်န့ၣ် ပကအီၣ်တဂၤတဒု တဂၤတဒု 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 တဂၤယဲန့ၣ်မး. အဃိန့ၣ် ပကပာ်အါထီၣ်တကဲး, ပကခိးဃုအါထီၣ်နီၤ. လၢပကခိးဃုအါထီၣ်တဘျီန့ၣ်မး တဲဝဲဒၣ်နီၤ ကွၢ်ဃီၤလၢတၢ်ကပၤန့ၣ် ပှၤဘၣ်ဃးလၢဒီးတကးတၢ်လီၢ်န့ၣ်နီၤ ဆၣ်ဖိကီၢ်ဖိန့ၣ် အဒိၣ်ခဲလၢာ်အံၤလီၤတဲဝဲ. ယုၢ်အဒိၣ်, ဂုၢ်အဒိၣ်, တၤသူအဒိၣ်, တၤဟိအဒိၣ်, တၤဃီအဒိၣ်, တၤဖးဖးဒိၣ်, တဲဝဲဒၣ်ဘၣ်ဃးလၢဆၣ်ဖိကီၢ်ဖိဘီၣ်သိၣ်တၤဝဲအဖးဒိၣ်ခဲလၢာ်လီၤတဲဝဲ. တၢ်လီၢ်တတီၤန့ၣ် တၢ်လီၢ်လီၤဆီနၤတဲဝဲ, တမ့ၢ်ဒ်သိးတၢ်လီၢ်လၢအဂုၤအဂၤဘၣ်တဲဝဲ. ဒီးမ့ၢ်ဘၣ်တဲဖဲတၢ်လီၢ်တတီၤန့ၣ်န့ၣ်နီၤ, ပှၤ နကွၢ်ဃီၤလၢတၢ်ဖီခိၣ်လၢန့ၣ်တကပၤနီၤ နထံၣ်ညါဝဲလၢတၤဘီနၢၤဖးဒိၣ်သ့ၣ်တဖၣ်န့ၣ် ဟဲစံၣ်လီၤညီတဒု တဒု တဒုန့ၣ် တဲဝဲဒၣ်တၤဘီနၢၤရၢၢ်န့ၣ်ဒုး တမ့ၢ်တၤဘီနၢၤယိယိဖိဘၣ် န့ၢ်သိးကဆီတဒုတဒုန့ၣ် ဟဲစံၣ်လီၤညါန့ၣ်လီၤ. ဖဲန့ၣ်ဖိၣ်ဃဲဒုးကွၢ်နၤဝ့ၢ်ဟီၣ်ခိၣ်တတြၢးထီၣ်ဟီၣ်ခိၣ်ဟိးတၢ်ဟိးလဲၣ်နၤ. ကၠီဖိၣ်ဃဲကွၢ်လီၤထံကီၢ်န့ၣ် အ့ တဲဝဲဒၣ်ပနၢ်မံၤဖးဒိၣ်တၤဘီနၢၤလၢ တၤဘီနၢၤဖးဒိၣ်ရၢၢ်န့ၣ် ဟဲစံၣ်လီၤညါတဒု တဒု တဒု ဟဲစံၣ်လီၤညါန့ၣ်နီၤ ဒီဒူၣ်နကွၢ်ညါသူဖးတဘျီန့ၣ် ဒီးတကးသ့ၣ်တဖၣ်နာ်က့တဘျီညါန့ၣ်ဒုးန့ၣ် ပှၤ ဆၢထၢၣ်တဂၤတဂၤအံၤလီၤ တဲဝဲ ဒီးတကးသ့ၣ်တဖၣ်န့ၣ် ဆၢထၢၣ်ညါဖးဒိၣ်တဒုတဒုန့ၣ် ပှၤတဲလိာ်သးနၤ ဝ့ၢ် မၤဂ့ၤကၢ်လီၤ, အဟ့ၣ် မၤကၢ်လီၤ မၤကၢ်လီၤဝဲလဲၣ် ဟဲလီၤဒုးယၤလီၤ. ဖဲန့ၣ်ဒီးတကးဖးဒိၣ်တဒုန့ၣ် ကိးဃါတၢ်လၢကလုၢ်န့ၣ် ဖိသ့ၣ်လံၤသ့ၣ်ပလီၢ်သး လၢဖိသ့ၣ်လံၤသ့ၣ်ပလီၢ်သးန့ၣ်နီၤ ပှၤအဝဲသ့ၣ်တဖၣ်န့ၣ် ထုးထီၣ်ညါသ့ၣ်ဖးဒိၣ်တဲဝဲဒၣ် သ့ၣ်ဖးဒိၣ်သ့ၣ်တဖၣ်န့ၣ်နီၤ တထူၣ်တထူၣ်န့ၣ် ဖီၣ်ထီၣ်သ့ၣ်ဖးဒိၣ်သ့ၣ်တဖၣ်န့ၣ် ဖိးညါသ့ၣ်ဖးဒိၣ်သ့ၣ်တဖၣ်န့ၣ် အလၣ်အဒ့သ့ၣ်တဖၣ်န့ၣ် ဖြး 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 ဖီၣ်ညါသ့ၣ်ဖးဒိၣ်ဂၤကျီဂၤကျီန့ၣ် ဒီးတုၤမ့ၢ်လၢတၤဘီနၢၤသ့ၣ်တဖၣ်န့ၣ် ဟဲစံၣ်လီၤညါတူကျိတူကျိ တဒုဖးဒိၣ် တဒုဖးဒိၣ် ဒီဒူၣ်ဒီထၢဖဲန့ၣ်ဘျီန့ၣ်နီၤ ဒီးတကးပှၤသ့ၣ်တဖၣ်န့ၣ် ဖီၣ်ထီၣ်သ့ၣ်နီၣ်ကုာ်ဂၤကျီဂၤကျီလၢသ့ၣ်ဖးဒိၣ်သ့ၣ်တဖၣ်န့ၣ် တထူၣ်တထူၣ်န့ၣ် တီညါတဲဝဲဒၣ် ဘၣ်ဃးဝဲဒၣ်လၢ တၤဘီနၢၤသ့ၣ်တဖၣ်န့ၣ် တဒုန့ၣ်ဖျိးဖးယံၤ ဖးယံၤန့ၣ် ဝ့ၢ် ဖဲန့ၣ်ဘျီန့ၣ်နီၤ ဒီးတကးဖးဒိၣ်တဒုဃီလၢအဖီၣ်ဝဲဒၣ်ကၠီဖှိၣ်ဃဲတဒုန့ၣ်န့ၣ် တဲဝဲဒၣ်ဒ်လဲၣ်န့ၣ် ဖိသ့ၣ်လံၤသ့ၣ်တီသံသု တီသံပာ်ဖှိၣ်ဖဲဒၣ် သုတီဖျိးဝဲန့ၣ် သုဘၣ်လဲၤထၢအီၣ်က့ၤဖးယံၤထံၣ်ဘၣ် တီသံလီၤဖဲန့ၣ် ပာ်ဖှိၣ်ဖဲတပူၤန့ၣ် ဘၣ်လၢသုကဘၣ်ဟးဃုအီၣ်ဃုအီန့ၣ် လီၢ်ခံန့ၣ် သုအီၣ်ဘၣ်ကးကးလီၤ. ပှၤတဘျီန့ၣ်မး ဒီးတကးသ့ၣ်တဖၣ်န့ၣ် တီသံညါတၤဘီနၢၤတဒု တဒု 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 နကွၢ်ဘၣ်ညါန့ၣ် ရဲၣ်လီၤညါအသးဖဲန့ၣ် တပူၤန့ၣ်တစှၤဘၣ် ဒီးတုၤမ့ၢ်လၢတၤဘီနၢၤသ့ၣ်တဖၣ်န့ၣ် သံဝဲန့ၣ်တစှၤဘၣ်တဲဝဲ သံညါကအိၣ်ညါဒုလၢ 30 40 ညါနီၤ. ဖဲန့ၣ်ဘျီန့ၣ် ဒီးတကးသ့ၣ်တဖၣ်န့ၣ် တဲသကိးလိာ်သးတၢ် အဃိန့ၣ်ဒုးမ့ၢ်ဘၣ်ဃးလၢတၢ်ဖိသၣ်လၢပှၤဖီၣ်န့ၢ်ယုၢ်ကီၢ်ကၠူၣ်ဖိတဒုန့ၣ်ဒုး ပှၤပအီၣ်ဒုးတဝံၣ်လၢၤဘၣ် တၢ်တဒုန့ၣ်ဒုး အဃိန့ၣ်ဒုး တၢ်တဂၤန့ၣ်ဒုး ပအီၣ်တဝံၣ်လၢၤဘၣ်. အဃိန့ၣ် ပကပာ်တ့ၢ်ဘၣ်စၢၤနီၤ ပကပာ်ကွၢ်ဒီးနၤ တၢ်ဖိသၣ်တဂၤအံၤ ပကပာ်ကွၢ်ဒီး ဖဲန့ၣ်ဆၢကတီၢ်န့ၣ်နီၤ ဒီးတကးဖံပှၢ်အိၣ်တဂၤက့ၤနၤတဲဝဲ ဒီးတကးဖံပှၢ်တဂၤန့ၣ် ပှၤဂဲၤဆၢထၢၣ်နၤဧၢ, ပှၤတုၤမ့ၢ်လၢ အဖိအလံၤအပျဲၢ်အဘီၣ်အဖိဝၤသ့ၣ်တဖၣ်န့ၣ် တီသံတၤဘီနၢၤသ့ၣ်တဖၣ်န့ၣ် သီၣ်ညါဘူးဘၣ်ဘူးဘၣ် သီၣ်ကထူၣ်သီၣ်ဘးလီၤဘျီန့ၣ်နီၤ. ဒီးတကးဖံပှၢ်တဂၤနီၤ ပှၤဂဲၤဆၢထၢၣ်သွါကနၤ လၢဒီးတကးဖံပှၢ်န့ၣ် ဂဲၤဆၢထၢၣ်သွါဘျီန့ၣ်နီၤ ပှၤအဝဲဒၣ်န့ၣ်ဒုး ကွၢ်ဃီၤတၢ်လိၤလိၤလၢကၠီဖှိၣ်ဃဲအီၤန့ၣ် ထံၣ်ဝဲဒၣ်ကၠီဖှိၣ်ဃဲဘျီန့ၣ်နီၤ ပှၤကၠီဖှိၣ်ဃဲတဆ့ၣ်နီၤအိၣ်ဃိဒိၣ် လဲၤပဲာ်ထီၣ်ဒီးအစုအိၣ်ဃိဒိၣ်နီၤ တသီၣ်လၢၤဘၣ်. ဖဲန့ၣ်ဆၢကတီၢ်န့ၣ် ဒီးတကးဖံပှၢ်န့ၣ် ကိးညါအူနၤလူ အူနၤလူ အူနၤလူ တၢ်လံၤခွါ ပြူက့ၤတၢ်လံၤခွါဖိကလါ ဖဲန့ၣ်ဘျီန့ၣ်နီၤ ကၠီဖှိၣ်ဃဲန့ၣ်ကွၢ်ဒီးအ့ၣ်ဒီး ဒီးတကးဖံသးပှၢ်ဒီးတကးတဒုဒီး ကိးထီၣ်ညါအူနၤလူ အူနၤလူ ပြူက့ၤတၢ်လံၤဖိအကလါဒ်ဂီၢ်ကၢ်လီၤ. တဘျီနီၤ ဖံသးပှၢ်န့ၣ်ဒုး ကဝီၤထုးဒီးဘၣ်ဃးဝဲဒၣ်လၢကၠီဖီၣ်ဃဲန့ၣ်ဃဲနီၤ. ဖီဒီးကၠီဖီၣ်ဃဲန့ၣ် ဆွံနုာ်ဝဲဒၣ်လၢတဲဝဲဒၣ် ဒီးတကးဖံပှၢ်န့ၣ် ပာ်ဝဲဒၣ်ကၠီဖီၣ်ဃဲလၢ အဝဲဒၣ်အခိၣ်သၣ်ဃံဆူၣ်ကျါန့ၣ်တဲဝဲ. ပာ်ဝဲဒၣ်ကၠီဖီၣ်ဃဲလၢအခိၣ်သၣ်ဃံဆူၣ်ကျါဘျီန့ၣ် ဒီးတကးဖံပှၢ်န့ၣ် ဝၣ်ဃီၤသွါတဲဝဲ. တဘျီန့ၣ် ကၠီဖီၣ်ဃဲန့ၣ်နီၤ လၢဒီးတကးဖံပှၢ်န့ၣ် အခိၣ်သၣ်ဃံလိၤန့ၣ် ဖီၣ်တံၢ်ဒီးဒီးတကးခိၣ်သၣ်ဃံဆူၣ်န့ၣ် မၤရယၢကနၤတဲဝဲဒၣ်. ကွၢ်စူၣ်လီၤတၢ်လံဝါ လံဝါ ဖဲန့ၣ်န့ၣ် ဒီးတကးဖံပှၢ်န့ၣ် ပှၢ်ဝၣ်လီၤန့ၣ် ကိးဃါထီၣ်ညါကလုၢ်တဲဝဲဒၣ်, အါ ဖိလံၤသ့ၣ် ဖုပှၢ်ဧၢ, အီၣ်ဟီ အီၣ်ဟီ, တၢ်အီၣ်ဝံၣ်တၢ်အီၣ်ဆၢ အဝဲန့ၣ် ပှၢ်တဲဝဲဒီးတကးဖံပှၢ်ဒုးန့ၣ် ကိးညီဖိလံၤဧၢ, တၢ်အီၣ်ဝံၣ်တၢ်အီၣ်ဆၢန့ၣ် ဒီးနမ့ၢ်ဘၣ်တဲဒုးဝံၣ်ဆၢကဲဃဲနီၤ လၢအဝဲသ့ၣ်ဂီၢ်န့ၣ်ဒုး, တဲဝဲတၢ်ဘီနၢၤတဒုတဒုဒိၣ် တဒုဒိၣ်နီၤ ပှၢ်အဝဲသ့ၣ်တဖၣ်န့ၣ် အီၣ်ညါပြိပြါ အ့ၣ်အီၣ်ညါ တၢ်ဘီနၢၤအဃံန့ၣ် သီၣ်ညါပြိပြါ ပြိပြါယူၢ်လီၤ သီၣ်ညါတကြီကြီကြီန့ၣ် မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ကၠီဖီၣ်ဃဲန့ၣ် အိၣ်လၢဖံဒီးကးခိၣ်လိၤဘျီန့ၣ် ပှၢ်ကွၢ်ဖးညါဒုး အ့ၣ်အ့ၣ်အ့ၣ် ဒီးဂုၢ်သ့ၣ်ဒးဘီတဲဝဲ, ဒီးဂုၢ်သ့ၣ်ကဆီ ဂုၢ်အၢဂုၢ်သီညါဒီဒူၣ်တဲဝဲဒၣ်လၢဖံဒီးကးခိၣ်လိၤန့ၣ်, တဘျီန့ၣ် ကၠီဖီၣ်ဃဲဒုးန့ၣ် ပှၢ်စံၣ်တပျ့ၤစံၣ်တပျီၤဝဲဒၣ်လၢ တဲဝဲဒၣ်ဖံဒီးတကးမုၣ်ပှၢ်န့ၣ် ခိၣ်သၣ်ဃံလိၤန့ၣ်နီၤ, စံၣ်ထီၣ်ထီ စံၣ်လီၤလီၤ စံၣ်ဝ့ၢ်စံၣ်ဝီၤ ပှၢ် ကၠီဖီၣ်ဃဲဒုးမၤတပ့ၢ်လၢၤဘၣ်နၤ, ကၠီဖီၣ်ဃဲကိးညီ ဖံဧၢ မၤစၢၤ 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 မၤစၢၤနၤ, ကၠီဖီၣ်ဃဲကိးမၤစၢၤ မၤစၢၤနာ်က့နီၤ ဖံဒီးတကးန့ၣ်ဒုးပှၢ် တပာ်နၢ်ဟူသးဘၣ်နၤ, အီၣ်ဒီးတၢ်ဖံးတၢ်ညၣ် အီၣ်ဒီး အီၣ်ဒီးဝဲဒၣ်ဒီးတၢ်ဘီနၢၤညၣ်န့ၣ်, ပှၢ် အဝဲသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဒီးတကးဖုသးပှၢ်ဖးဒိၣ်တဂၤန့ၣ်, ဒီးတကးဖုဖးဒိၣ်တဒုန့ၣ်နီၤ ကိးထီၣ် ကိးဃီၤဝဲဒၣ်အမါန့ၣ်, တၢ်မုၣ်ပှၢ်ဧၢ, ဒီးတၢ်ဖိသၣ်ကိးသီၣ်ဒီးယုၢ်ကိးကွံာ်ကိးသီၣ်တဒုန့ၣ် နၢ်ဟူယၤ မၤစၢၤ မၤစၢၤန့ၣ် သီၣ်ဖျီၣ် သီၣ်လီၤဂာ်သီၣ်ဖဲနအိၣ်လဲၣ်. ဖံဒီးကးမုၣ်ပှၢ်န့ၣ်တဲဝဲဒၣ်, တသီၣ်ဖဲယအိၣ်ဘၣ်, အလဲၤကဖျဲၣ်လဲၤဖျီၣ်စံၣ်ဖးယံာ်လံအသု တနၢ်ဟူလၢလဲၣ်, လဲၤကဖျဲၣ်လဲၤဖျီၣ်သ့ၣ်ညါလၢၤဘၣ်, ယတထံၣ်ဘၣ်ယဲ. တၢ်နီၢ်ကီၢ်န့ၣ်နီၤ ဖံဒီးကးမုၣ်ပှၢ်န့ၣ် ပာ်ခူသူၣ်ဝဲဒၣ်ကၠီဖီၣ်ဃဲတၢ်လီၤတဘျီန့ၣ်, ပှၢ်တဲဝဲဒၣ်တၢ်မုၣ်ပှၢ်ဖံသးပှၢ်ဒီးတကးဖံသးပှၢ်မုၣ်ပှၢ်တနာ်က့ ပှၢ်အဝဲန့ၣ် အဲၣ်ဘၣ်ကၠီဖီၣ်ဃဲက့နီၤ လၢကျီလၢကျါန့ၣ် သူၣ်အိၣ်သးအိၣ်ဝဲမး အဲၣ်ဒိးမၤစၢၤ အဲၣ်ဒိးမၤပူၤဝဲဒၣ်ကၠီဖီၣ်ဃဲန့ၣ်လီၤနီၤ. ဖဲန့ၣ်ကၠီဖီၣ်ဃဲအိၣ်ဖဲန့ၣ်တနံၤတသီ တနံၤတသီ ယံာ်ထီၣ် ယံာ်ထီၣ်ဘျီန့ၣ်နီၤ ကၠီဖီၣ်ဃဲန့ၣ် ပှၢ်ဃ့ဝဲဒၣ်ဖံဒီးတကးဖးဒိၣ်န့ၣ်လၢ အခွဲးန့ၣ်လၢ ကၠီဖီၣ်ဃဲန့ၣ် ကလဲၤဟံးက့ၤဝဲဒၣ်အချံၣ်န့ၣ်နီၤတဲဝဲ, ကလဲၤဟံးက့ၤဝဲဒၣ်အချံၣ်ဆၣ်မုၢ်ဂ့ၤ, ကလဲၤဟံးဝဲဒၣ်ချံၣ်မိၢ်ပှၢ်န့ၣ်လီၤ. ဒီးတကးဖးဒိၣ်ဖံသးပှၢ်တဲအီၤလၢ အၢ နမ့ၢ်လဲၤဟံးန့ၣ် ဟံးဟီလံၤဖိ, ဘၣ်ဃးလၢနတၢ်ဖိတၢ်လံၤအိၣ်မတၤလဲၣ်ဘၣ်ဆၣ်နီၤ, နကဘၣ်မၤသံန့ၢ်ဖံဘၣ်ဃးလၢဖံသူၣ်သ့ၣ်တဖၣ်လၢဖံခိၣ်လိၤသ့ၣ်တဖၣ်န့ၣ်ခဲလၢာ်, နမၤသံမ့ၢ်ဝံၤခဲလၢာ်န့ၣ်မးန့ၣ်နီၤ ဖံကတဲနၤတၢ်တမံၤ. တဘျီန့ၣ် ကၠီဖီၣ်ဃဲန့ၣ်နီၤ တုၤမ့ၢ်လၢဖံဒီးကးပာ်လီၤလၢတၢ်ခီၣ်ထံးဘျီန့ၣ်, ပှၢ်ဝဲလဲၤထၢက့ၤအချံၣ်ဆၣ်န့ၣ်နီၤ ခဲလၢာ်ခဲဆ့ထၢန့ၢ်ကွံာ်ဝဲလၢကၠီတဲဝဲ, ထၢက့ၤဒီးအချံၣ်ဒီးအချံၣ်ဆၣ်သ့ၣ်တဖၣ်န့ၣ်လီၤန့ၣ်နီၤ, ပှၢ်ဟဲက့ၤထီၣ်ဃဲနီၤ, ဟဲက့ၤထီၣ်ကဒါလၢဖံဒီးကးမုၣ်ပှၢ်တဂၤန့ၣ် အအိၣ်လီၤန့ၣ် တဲဝဲဒၣ်ဖံဧၢနီၤ, ယကမၤသံန့ၢ်ဘၣ်ဃးလၢနခိၣ်သၣ်ဃံလိၤန့ၣ် တဲလၢသူၣ်အိၣ်သ့ၣ်တဖၣ်န့ၣ် ယကမၤသံနၤခဲလၢာ်နီၤ. တဘျီန့ၣ်ဒုး ကၠီဖီၣ်ဃဲန့ၣ် လဲၤဖံဒီးကးမုၣ်ပှၢ်န့ၣ် စၢၤထီၣ်လၢအခိၣ်လိၤဘျီန့ၣ်, ပှၢ်ကၠီဖီၣ်ဃဲဒုးဒုးလဲၤလၢ်လီၤလၢပှၤခိၣ်သၣ်ဃံလိၤန့ၣ်နီၤ, ဒုးလဲၤလၢ်ဒီးဂုၢ်သ့ၣ်တဖၣ်န့ၣ်ဒီး တဲဝဲဒးမုၣ်ဒးဘီသ့ၣ်တဖၣ်န့ၣ် တဘိဒိၣ် တဘိဒိၣ်နၤ, ကၠီဖီၣ်ဃဲယါလဲၤလၢ်, ကၠီဖီၣ်ဃဲဒုးဒုးမၤသံဝဲဒၣ်ဘၣ်ဃးလၢယုၢ်သ့ၣ်တဖၣ်မုၢ်ဂ့ၤ ဒးဘီသ့ၣ်တဖၣ်န့ၣ် သံလၢကၠီဘျီန့ၣ်နီၤ, ကၠီဖီၣ်ဃဲတဲဘၣ်ဖံသးပှၢ်န့ၣ် ဖံဧၢနီၤ ယမၤသံန့ၢ်ဝဲဒၣ်ဘၣ်ဃးလၢနသူၣ်သ့ၣ်တဖၣ်န့ၣ်ဒုးကၠီလံနီၤ, အဃိန့ၣ်ဒုး မ့ၢ်နခိၣ်သၣ်ဃံသးဒံးဧါ. ဖံဒီးကးတဲဝဲ အါ တၢ်လံၤခွါဧၢ, လီၤစၢ်ညီဖးဒိၣ်နီၤ, တဘျီဒုးတဘၣ်ဝါခိၣ်ဝါနၢ်လၢၤဘၣ် ကိညၢ်တစဲး. ပှၢ်ဖဲလီၤဖံသးပှၢ်ဖံဒီးကးန့ၣ် စံးဘျုးဝဲဒၣ်ကၠီဖီၣ်ဃဲပှဲၤပှဲၤနၤ. ဖဲန့ၣ်ဘျီန့ၣ်နီၤ, ဘၣ်ဃးလၢဖုဒီးကးဖးဒိၣ်ဒုးန့ၣ်ဒုး တဲဘၣ်ဝဲဒၣ်အမါန့ၣ်, တၢ်မုၣ်ပှၢ်ဧၢ, ပအီၣ်ပဆၣ်ဒုးလၢကၠီလံနၤ, တၢ်နၢဒုးလၢခံသီပှၤသီလၢယုၢ်ကိးကွံာ်အဖိတဒုန့ၣ် အကၠိဒံးနၤ, မ့ၢ်နလဲၤပာ်ဖဲလဲၣ်. ဖဲဘျီန့ၣ်နီၤ ဖံဒီးကးမုၣ်ပှၢ်တဲ, အါ တၢ်ဖုပှၢ်, ယုၢ်ကိးကွံာ်ဖိတဒုလီၤဒီး နအီၣ်ကဘျဲယၤလဲၣ်. နကွၢ်ကွၢ်န့ၣ် နအီၣ်ဘၣ်ဃးလၢ တၢ်ဘီနၢၤတၢ်ဖးတၢ်အီၣ်လၢအီၣ်လၢန့ၣ် ဒီဒူၣ်ဒီးနအီၣ်ဒီး ဘၣ်တံၢ်ဘၣ် ဘၣ်တံၢ်ဘၣ်မဲ ဘၣ်တံၢ်ဘၣ်ခီဒံး, နအီၣ်လၢယုၢ်ကိးကွံာ်ဖိတဒု နအီၣ်ကဝံၣ်ယၤလဲၣ်. ဖဲလီၤဖံဒီးကးဃါတၢ်အံၤလီၤဝဲန့ၣ်, မၤမ့ၢ်ယဲ ထံၣ်ဂီၢ်န့ၣ် တဲဝဲဒီးတကးဖးဒိၣ်န့ၣ် အဂုာ်ညါသးဟးဂုာ်နၤ, လၢဖးဒိၣ်လ့ဖးဒိၣ်လီၤစၢၤညါကိၣ်လူၤလူၤ ကိၣ်လူၤလူၤဖဲန့ၣ်. ဒီးဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် အိၣ်လၢဖံဒီးကးမုၣ်ခိၣ်သၣ်ဃံဆူၣ်လိၤဖဲန့ၣ်, ဖံဒီးကးမုၣ်ပှၢ်တဲဝဲဒၣ်ကၠီဖီၣ်ဃဲန့ၣ်, လံၤခွါဖိဧၢနီၤ, ဟဲလၢဖံအီၣ်တၢ်အလီၢ်န့ၣ်နီၤ, ဟဲလၢဖံတၢ်အီၣ်တၢ်အီအလီၢ်န့ၣ်, ဟဲနီၤ ဟဲသ့ၣ်ညါဟဲသ့ၣ်ခိး ဒီးဟဲအိၣ်ဒီးဖံန့ၣ် တဘၣ်နီတမံၤဘၣ်, ဖံမ့ၢ်အိၣ်န့ၣ်နီၤ နတဘၣ်ပျံၤနီတမံၤဘၣ်နီၤ, ဖံဖိဖံလံၤအိၣ်စ့ၢ်ကီးဒီဒူၣ်နီၤ. ဖဲန့ၣ်ဘျီန့ၣ်နီၤ ပှၤတဲဝဲဒၣ် တုၤမ့ၢ်လၢဖံဒီးကးမုၣ်ပှၢ်န့ၣ် ဒိတကျီထီၣ်ဝဲဒၣ်တၢ်တကျီန့ၣ် ကျိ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  ဖဲန့ၣ်တပျၢ်ဖိဘျီန့ၣ်နီၤ ပှၤ ဖံဒီးကးအဝၤဖုသးပှၢ်န့ၣ် ဖုဒီးကးဖးဒိၣ်န့ၣ် ဟဲက့ၤထီၣ်န့ၣ် ဒီးအလံၤဖိပှီၤဖိသ့ၣ်တဖၣ်န့ၣ် ဟဲညါဒီဒူၣ်န့ၣ် ဒီးတကးသ့ၣ်တဖၣ်န့ၣ် ရဲၣ်လီၤညီသးဆ့ၣ်နီၤညါတဒု တဒု တဒု တဒုဘျီန့ၣ်နီၤ. ပှၤကၠီဖီၣ်ဃဲန့ၣ်ဒီး ပှၤပာ်ထီၣ်လၢတၢ်အိၣ်ဖီခိၣ်အကျါန့ၣ် ပှၤကၠီဖီၣ်ဃဲန့ၣ် ဆ့ၣ်နီၤဆီကနၤ လၢတၢ်မဲာ်ညါန့ၣ်နီၤ ဖံဒီးကးမုၣ်ပှၢ်တဲဝဲဒၣ် လံၤဖိသ့ၣ်ဧၢ ကွၢ်နီၣ်ကွၢ်ဃါနီၤ အဝဲဒၣ်န့ၣ် ပၢ်ဒ်သိးသုတံၤဖိသုသကိးဖိ ပၢ်ဒ်သိးသုဒီပုၢ်ဒီဝဲၢ်နီၤ, သုတဘၣ်ပၢ်ဒ်သိးလၢယုၢ်ကီၢ်ကွံာ်ဖိလၢၤတဂ့ၤ. အဝဲဒၣ်န့ၣ် မ့ၢ်ပှၤလၢသူၣ်ဂ့ၤသးဝါဒိၣ်မး, ဘၣ်ဃးလၢဖံခိၣ်လိန့ၣ်နီၤ ဖံသူသ့ၣ်တဖၣ်န့ၣ်န့ၣ် ပှၤမၤသံန့ၢ်ဖံလၢကၠီလံနီၤ, မၤတၢ်သ့လီၤ လၢကျီလၢကျါန့ၣ် နမၢအီၣ်သ့ နသူအီၣ်သ့ ပှၤဒီးတကးဖးတံၢ်လၢအကျါတဒုန့ၣ်ဒီး ပှၤအလံၤ မ့ၢ်ဘၣ်တဲဒီးတကး အဖံပှၢ်န့ၣ် အလံၤဖိတဒုန့ၣ်နီၤ ပှၤပ့ၢ်အံၤတၢ်တဒုန့ၣ်ဒီး မၤသးလၢ ဘၣ်ဃးအလံၤဖိကျါဒီး မၤသးလၢမၢကတၢၢ်ဒီးပ့ၢ်ကတၢၢ်လီၤနီၤ ဘၣ်သ့ၣ်တၢ်တဒုန့ၣ်ဒီး ပှၤတဲဝဲဟ့ၣ်ဖံ နဘၣ်တဲဒၣ်ယၤန့ၣ်နီတစဲးတဂ့ၤ, တၢ်လၢယုၢ်ဘှဲၣ်မဲာ်ဖိတဒုန့ၣ်န့ၣ် ယုၢ်ဘှဲၣ်မဲာ်ဖိတဒုန့ၣ်နီၤ နအိၣ်မ့ၢ်ဝံၤတကၠိၢ်ဖိဒီး အဝဲန့ၣ်လံၤခွါကကျဲၤဝဲထံၣ်နၤ တဘၢဘၢန့ၣ်ဧါ, လၢတဘၢဘၢန့ၣ်ဧါနီၤ ကၠီဖီၣ်ဃဲဖီၣ်ထီၣ်ချံန့ၣ် ကၠီဖီၣ်ဃဲဖီၣ်ထီၣ်ချံဒၣ်ရဲၣ်န့ၣ်နီၤ နဲၣ်ဃီၤလိၤလိၤလၢဒီးတကးလၢအဆၢထၢၣ်တဲတၢ်တဒုန့ၣ်ယဲလီၤနၤ ဖဲလီၤန့ၣ် ဖံဒီးကးတဲဝဲဒၣ် အလံၤခွါဖိမၤန့ၣ်တဂ့ၤနီၤ မၤန့ၣ် သုခံဂၤန့ၣ် ပှၤသုတဘၣ်အ့ၣ်လိာ်သုသးဘၣ်နၤ သုခံဂၤန့ၣ်နီၤ မၤယဲန့ၣ်တဂ့ၤနီၤ ပှၤဖဲန့ၣ် ကၠီဖီၣ်ဃဲန့ၣ်ဒီးဖီၣ်ထီၣ်ချံလဲၣ် တဘၢဘၢန့ၣ်ဧါ, ကၠီဖီၣ်ဃဲဒွးတဘၢဘၢန့ၣ်ဧါ, တဒုအံၤန့ၣ်ဆ့မၢာ်လဲၣ်နၤ, တကၠိၢ်ဖိန့ၣ်နီၤ တၢ်အီၣ်ဖျိးယၤဝဲန့ၣ်တဲဝဲ, ဒီးတကးဖးဒိၣ်လၢ ဒီးတကးဖံပှၢ်လံၤခွါလၢ ဒီးတကးဖးဒိၣ်တဒုန့ၣ်နီၤ ဝံၣ်ထီၣ်တၢ်အီၣ်တၢ်အီန့ၣ် ဖျိးကဆ့ဖျိပာ်ဝဲန့ၣ် ကၠီဖီၣ်ဃဲန့ၣ်ဒီးဖီၣ်ဒီး ကၠီဖီၣ်ဃဲဒီးအချံဆါန့ၢ်က့ၤလံတဘျီန့ၣ် အချံအိၣ်က့ၤဒါက့ၤက့ၤ, ဒီးအချံဆါသ့ၣ်တဖၣ်အိၣ်ဘၣ်ဂီၢ်လီၤန့ၣ်, ကၠီဖီၣ်ဃဲန့ၣ် အစံၣ်ဃီၤလၢတၢ်ကဆိးတူကျိတူကျိတူကျိ ဒီးတကးဖးဒိၣ်သ့ၣ်တဖၣ်န့ၣ် အလူၤဖှိၣ်လီၤတဘျီန့ၣ်, ဖဲန့ၣ်နီၤ ကၠီဖီၣ်ဃဲဒီးပှၤထုးဒီးအချံဆါဒီးတဘ့ၣ်လံနၤ လၢအချံဆါလီၤဆီလွံၢ်ဘ့ၣ်အကျါတဘ့ၣ်န့ၣ်နီၤ, ပှၤထုးဒီးချံဆါတဘ့ၣ်ဒီး နအုၣ်ဆွံ တဲဝဲဒၣ် ချံဆါတဘ့ၣ်ဒီး နတမုာ်နီတစဲးဘၣ်, နအုၣ်ဆွံနၤ နၢတၢ်ဒုး နတဲဝဲဒၣ်ဒီးတကးသ့ၣ်တဖၣ်န့ၣ် နၢထီၣ်လၢတၢ်နအုၣ်ဘၣ်အီၤသ့ၣ် ချံဆါတဘ့ၣ်န့ၣ် ထံဃီန့ၣ်နီၤ ဒီးတကးသ့ၣ်တဖၣ်န့ၣ် ပှၤပ့ၤတံၢ်နၤဒ့ခံဒါရဲလီၤနၤ, ကၠီဖီၣ်ဃဲန့ၣ် ဖဲဒီးချံဆါတဘ့ၣ်န့ၣ် ပၢပၢန့ၣ် တဲဝဲဒၣ်ဒ်လဲၣ်န့ၣ် ချံဆါဧၢ ဟဲက့ၤကဒါဆူယအိၣ်ဒံး, ဘၣ်ဆၣ်နီၤ ဒီးတကးသ့ၣ်တဖၣ်န့ၣ် မၤဆိးမၤဆါန့ၢ်အဒီးတကးသ့ၣ်တဖၣ်ကိးဒုဒဲး, လီၤဆီဒၣ်တၢ်လၢဖံသးပှၢ်တဒုန့ၣ် မၤဆိးမၤဆါအီၤနီတစဲးတဂ့ၤ, ဒီးတဘၣ်မၤဘူးအီၤတဂ့ၤနီၤ. ဖဲန့ၣ်ကၠီဖီၣ်ဃဲဖီၣ်ဒီးချံဆါဘၣ်ဃးလၢချံဆါနအုၣ်တဘ့ၣ်န့ၣ် ထံဃီန့ၣ် ပှၤပျၢ်လီၤဆွံကနၤန့ၣ်, ချံဆါတဘ့ၣ်န့ၣ် ယူၤတပျ့ၤယူၤတပျီညါ တဲဝဲဒၣ် ဘၣ်ဝဲဒၣ်ဒီးတကးသ့ၣ်တဖၣ်န့ၣ် တဒု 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 ကိးဒုဒဲးန့ၣ်, ပှၤဒီးတကးသ့ၣ်တဖၣ်န့ၣ်နီၤ ဟူးထီၣ်တန့ၢ်နီတဒုလၢၤဘၣ် တဲဝဲတဘျီန့ၣ် ဒီးတကးသ့ၣ်တဖၣ်န့ၣ်နီၤ ပှၤတဘျီန့ၣ်ဒုး ကၠီဖီၣ်ဃဲဖီၣ်ထီၣ်က့ၤချံဆါတဘ့ၣ်န့ၣ် ကၠီကဒါ, တခွ့ထီၣ်လၢလၢဖးဒိၣ်ခိၣ်န့ၣ် ကၠီ, ကၠီဖီၣ်ဃဲတဲယၤလဲၣ်, ဖဲလဲၣ် ဖဲလဲၣ် ဒီးတကးသ့ၣ်, သုဖးဒိၣ်ဖးပှၢ်သ့ၣ်တဖၣ်, သုအဲၣ်ဒိးဘူၣ်ဒီးယၤဒုး ဆ့မၢာ်လဲၣ်နၤ တဘျီဒုးယၤဟီ ယၤဟီနၤ ဘျီန့ၣ် ဖံဒီးကးမုၣ်ပှၢ်န့ၣ် ကွၢ်ထီၣ်လံၤခွါဖိၣ်ဃဲမဲာ်ဃဲ ဒဲညါစုဖး ဖး ဖး ဖးန့ၣ်, ပှၤကဘၣ်မ့ၢ်ကၠီအံၤ, လံၤခွါဖိတဂၤဒုးကဘၣ်မ့ၢ်ကၠီအံၤ ပှၤတဂၤပှၤဖျဲးလံ, ဖံဒီးကးမုၣ်ပှၢ်တဲဝဲ ပှၤဂၤပှၤဖျဲးလံနၤ ဖဲဘျီန့ၣ်နီၤ ဒီးတကးဖုပှၢ် ဒီးတကးဖိ ဒီးတကးလံၤဧါသ့ၣ်တဖၣ်န့ၣ်ဒုး, ပှၤ ခီၣ်ဒ့န့ၣ် ကၢ်ကိးခီၣ်ဒဲးဟူးထီၣ်တန့ၢ်နီတဒုလၢၤဘၣ်တဲဝဲ, ဖဲဘျီန့ၣ် ကၠီဖီၣ်ဃဲတဲဝဲဒၣ်ကလဲၣ်န့ၣ် တဘျီဒုးသုအဲၣ်ဒိးမၤဒံးဧါ, ဒီးတကးသ့ၣ်တဖၣ်န့ၣ် တဲတဒုတဒုန့ၣ် တဲမၤဘူၣ်လၢၤဘၣ်, မၤဘူၣ်လၢၤဘၣ်နီၤ, လၢမၤဘူၣ်လၢၤဘၣ် မၤဘူၣ်လၢၤဘၣ်န့ၣ်နီၤ နကွၢ်ထီၣ်လၢတၢ်ဖီခိၣ်န့ၣ် တဲဝဲဒၣ်ဘီၣ်သိၣ်ဖးဒိၣ်သ့ၣ်တဖၣ်ဟဲလီၤညါတဒုတဒုန့ၣ် လၢကဟဲအီၣ်ဒီးတကးအဂီၢ်အံၤလီၤ ဘီၣ်သိၣ်ရဲၣ်န့ၣ်သ့ၣ်, တၢ်တဲဝဲဒီးတကးကီၢ်န့ၣ်နီၤ ဆၣ်ဖိကီၢ်ဖိသ့ၣ်တဖၣ်ဖးဒိၣ်ဖးသံလဲၤလဲၤလီၤ, တၢ်ယုာ်မးဒိးန့ၢ်ပှၤကညီန့ၣ်တဲဝဲ ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဘီၣ်သိၣ်ဖးဒိၣ်သ့ၣ်တဖၣ်န့ၣ် တုၤလၢဒီးတကးသ့ၣ်တဖၣ်န့ၣ်နီၤ, လီၤဃံၤတဒုတဒု ဘီၣ်သိၣ်ဖးဒိၣ်သ့ၣ်တဖၣ်န့ၣ် ကွၢ်ကၠူၣ်တၢ်ဖးယံာ်လံဘၣ်သ့ၣ်သ့ၣ်ဒုး, ဘီၣ်သိၣ်ဖးဒိၣ်သ့ၣ်တဖၣ်န့ၣ် ဟဲလီၤညါတဒုတဒု ကညီထီၣ်ညါတဒုတဒုလၢကဟဲအီၣ်ဝဲဒၣ်ဒီးတကးသ့ၣ်တဖၣ်န့ၣ် အဂီၢ်က့ၤလီၤတဲဝဲ ဖဲဘျီန့ၣ်နီၤ ဒီးတကးဖးဒိၣ်သ့ၣ်တဖၣ်န့ၣ် တဲညီနၤ, အါ တဘျီညါဒုး ဘၣ်ဃးလၢဘီၣ်သိၣ်သ့ၣ်တဖၣ်ဒုးဟဲအီၣ်ပှၤလံအသု, တဘျီညါဒုးဘီၣ်သိၣ်သ့ၣ်တဖၣ်ဟဲအီၣ်ပှၤလံအသုနီၤ, ဖဲဘျီန့ၣ်နီၤ ဖံဒီးကးမုၣ်ပှၢ်နာ်က့တဘျီန့ၣ်ဒုးနီၤ ပှၢ် မဲာ်ဂီၤထီၣ်နါဂီၤထီၣ်ဘျီန့ၣ်နီၤ ဖံဒီးကးမုၣ်ပှၢ်ဒီး လံၤခွါဖိဧၢ, မၤစၢၤဖံက့ၤနီၤ, မၤစၢၤဖံက့ၤ, နမ့ၢ်တမၤစၢၤဖံဘၣ်ဒုးနီၤ, ဖံဖိဖံလံၤဒီးဖံဝၤသ့ၣ်တဖၣ်ဒုး ဘီၣ်သိၣ်ဖးဒိၣ်သ့ၣ်တဖၣ်န့ၣ်ဒုး ကအီၣ်တူၢ်အီၣ်ကလီၤဝ့ၢ်ခဲလၢာ်လီၤ. တဘျီန့ၣ်ဒုး ကအီၣ်တူၢ်အီၣ်ကလီၤဝ့ၢ်ပှၤခဲလၢာ်လီၤ. ဖံဒီးကးမုၣ်ပှၢ်န့ၣ်နီၤ, ပှၢ်ဖံဒီးကးမုၣ်ပှၢ်န့ၣ် အနီၢ်နီၢ်ကီၢ်ဒီး ဖံဒီးကးမုၣ်ပှၢ်န့ၣ် ဟးတသ့ဟဲတဲဝဲ, အခီၣ်ဒ့တအိၣ်နီတခီဒီး, ပှၢ်ဖံဒီးကးမုၣ်ပှၢ်န့ၣ် အခီၣ်ဒ့တအိၣ်နီတခီဘၣ်အဃိန့ၣ်နီၤ ပှၢ်အဝဲန့ၣ်ဒုး အိၣ်အိၣ်ဖဲအလီၢ်ဖဲန့ၣ် ဟိးဝ့ၢ်ဟိးဂီၤညါလီၤနီၤ. မ့ၢ်ဘၣ်တဲဖဲဘျီန့ၣ် ပှၢ်ကၠီဖီၣ်ဃဲဒုး တုၤမ့ၢ်လၢဖံဒီးကးမုၣ်ပှၢ်တဲအီၤလၢ မၤစၢၤဖံက့ၤနီၤ တဘျီန့ၣ်ဒုး ကၠီဖီၣ်ဃဲန့ၣ် လဲၤဆၢထၢၣ်ညါလိၤလိၤဝဲဒၣ်ဖဲလၢဘီၣ်သိၣ်ဖးဒိၣ်သ့ၣ်တဖၣ်ကဟဲလီၤအလီၢ်န့ၣ်နီၤ. ကၠီဖီၣ်ဃဲန့ၣ် အဖီထီၣ်ဒီးချံဆါတဘ့ၣ်နီၤ. ချံဆါတဘ့ၣ်န့ၣ်ဒုး ပှၢ်တဲဝဲဒၣ် တမ့ၢ်လၢ ချံဆါနၢမူဒီးချံဆါနၢအုၣ်လၢၤဘၣ်. ချံဆါတဘ့ၣ်န့ၣ်ဒုး နၢဆှံတၢ်ဒုး တဲဝဲဒၣ် နၢဆှံဖးညါန့ၣ်နီၤ တလိၣ်နတဲလၢၤဘၣ် ချံဆါတဘ့ၣ်န့ၣ်ဒုး ဖဲန့ၣ်ဆၢကတီၢ်န့ၣ်နီၤ ကၠီဖီၣ်ဃဲဖီထီၣ်ချံဆါလၢအနၢဆှံတဘ့ၣ်န့ၣ် တဲဝဲဒၣ် ချံဆါဧၢနီၤ, ပှၢ်အဲၣ်ဒိးထံၣ်စးကွၢ်နတၢ်သ့တၢ်ဘၣ်လၢ နကဘၣ်ဝဲဒၣ်ဒီး နကတိၤကီၢ်လီၤဝဲဒၣ်သးဒီးဘီၣ်သိၣ်သ့ၣ်တဖၣ်အံၤနီၤ, အဲၣ်ဒိးထံၣ်စးကွၢ်တဘျီနီၤ. ပှၢ်တဘျီန့ၣ် ဘီၣ်သိၣ်ဖးဒိၣ်သ့ၣ်တဖၣ်န့ၣ် ဟဲလီၤညါတဒုတဒုနီၤနီၤ ဟဲလီၤဘူးထီၣ်ဘူးထီၣ်န့ၣ် ကၠီဖီၣ်ဃဲဖံးထီၣ်ချံဆါလၢအနၢဆှံတဘ့ၣ်န့ၣ် ဖံးထီၣ်လီၤန့ၣ် ဘၣ်ဘၣ်ဂီၢ်ဘၣ်ဂီၢ်လီၤန့ၣ် ချံဆါတဘ့ၣ်န့ၣ် လဲၤညါန့ၣ်နီၤ ဆှံ ဘၣ်ညါဘီၣ်သိၣ်သ့ၣ်တဖၣ်န့ၣ် တဒုန့ၣ်နီၤ ဘၣ်တီတီဘီၣ်သိၣ်အသးအသးအသးလဲၤလဲၤလီၤတဲဝဲ, တဘၣ်ခိၣ်သၣ်ဃံတဘၣ်ဂၤစုခီၣ်ဘၣ်တဲဝဲ, ဘၣ်တီတီဘီၣ်သိၣ်သ့ၣ်တဖၣ်န့ၣ် အသးန့ၣ် တဖျၢၣ်တဖျၢၣ်ဆှံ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 နီၤ. တဲဘီၣ်သိၣ်ဖးဒိၣ်သ့ၣ်တဖၣ်န့ၣ် ရ့းလီၤညါတဒုတဒုတဒုန့ၣ်နီၤ, ပှၢ်လၢအကျါတနီၤန့ၣ် ဒုးဘီၣ်သိၣ်ဖးဒိၣ်သ့ၣ်တဖၣ်န့ၣ် ကၢထီၣ်ခံန့ၣ် က့ၤစံၣ်လၢကၠီလီၤမၢ်လၢကၠီနီၤ. ပှၢ်ဖဲန့ၣ်ဘျီန့ၣ်နီၤ ဒီးကးဖံပှၢ်န့ၣ် ဒုးဒဲန့ၣ်ဒီးကၠီဖီၣ်ဃဲစုလံနၤ ဖး ဖး ဖး, အဝဲမး ယလံၤခွါဖိ, အဝဲမးယလံၤခွါဖိ တဲဝဲ. စးထီၣ်ဖဲန့ၣ်ဘျီန့ၣ်နီၤ ဖံဒီးကးမုၣ်ပှၢ်န့ၣ်နီၤ ဖုးဘၣ်ကၠီဖီၣ်ဃဲ, ဒီးဒီးတကးကိးဒုဒဲးန့ၣ်နီၤ ဖုးဘၣ်ကၠီဖီၣ်ဃဲကိးဒံနီၢ်ဒဲးဘျီန့ၣ်နီၤ ကၠီဖီၣ်ဃဲတဲယၤလဲၣ်. စးထီၣ်မုၢ်တနံၤညါဒီးဆူမဲာ်ညါန့ၣ်နီၤ ယတမၤသံသုနီတဒုဘၣ်, ယတမၤသံသုနီတဂၤဘၣ်, ခီဖျိလၢသုတမၤသံယၤဘၣ်အဃိလီၤ. ဘၣ်ဆၣ်နီၤ ယအဲၣ်ဒိးထဲတမံၤလၢသုကဘၣ်ကဲယပျဲၢ်လီၤ. ဒီးတကးပှၢ် ဒီးတကးလၢနဘၣ်တဲဖံဒီးကးလံၤခွါသ့ၣ်တဖၣ်န့ၣ် တဒုတဒုန့ၣ်နီၤ ကွၢ်ထီၣ်ကၠီဖီၣ်ဃဲမ့ၢ်တဲဝဲဒၣ်, တလိၣ်ဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ပကကဲဒၣ်ဝဲနပျဲၢ်နီၤ. ဘၣ်မနုၤဃိလဲၣ်, တၢ်လၢနလိၣ်ဘၣ်တမံၤဂ့ၤတဘျီဂ့ၤန့ၣ်နီၤ နမ့ၢ်လိၣ်ဘၣ်ပှၤန့ၣ် နကိးထီၣ်ပမံၤဒီး နကိးထီၣ်ပှၤဖုဒီးကးဖံဒီးကွၢ်လံၤခွါန့ၣ်နီၤ ပဝဲသ့ၣ်တဖၣ်န့ၣ်ဒုး ပကဖုလီၤလၢနအိၣ်ဒီးပကလဲၤလူၤနၤလီၤနီၤ. ဖဲန့ၣ်ဒီးတကးသ့ၣ်တဖၣ်နာ်က့တဘျီန့ၣ်နီၤ ပှၤကဲထီၣ်ကၠီဖီၣ်ဃဲအပျဲၢ်လံနီၤ. ဖဲဘျီန့ၣ် ကၠီဖီၣ်ဃဲန့ၣ် ဟဲက့ၤဃီၤလၢတၢ်ကပၤနၤ, ဟဲက့ၤဃီၤတၢ်ကပၤကယီကယီလၢဖံဒီးကးမုၣ်ပှၢ်တဲအီၤလံၤခွါဧၢနီၤ, နကက့ၤလီၤ နကက့ၤလီၤဧါနီၤ. ဖဲန့ၣ်ကၠီဖီၣ်ဃဲကွၢ်ဒီးဖံဒီးကးမုၣ်ပှၢ်တဲဖံဧၢ တၢ်ဘျုးတၢ်ဖှိၣ်လီၤနီၤ ကက့ၤဒၣ်သုလီၤ. ဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢဖံဒီးကးမုၣ်ပှၢ်န့ၣ် စံးဘျုးစံးဖှိၣ်ဒၣ်အဝဲကၠီဖီၣ်ဃဲဘျီန့ၣ် ပှၤကၠီဖီၣ်ဃဲန့ၣ် ကၢထီၣ်က့ၤကၠီဖီၣ်ဃဲဖျီနီၤ. ကၠီဖီၣ်ဃဲဖျီတကုာ်ဖိန့ၣ် ကၠီဖီၣ်ဃဲဒွးပှၤဘၣ်လဲၤဃ့န့ၢ်တၢ်တမံၤလၢဖံဒီးကးမုၣ်ပှၢ်ဝဲ, ဘၣ်ဃ့မတၤလဲၣ်န့ၣ်ဒုး တၢ်အံၤဒုးမတၤ ဘၣ်ဃ့ကီကလဲၣ်န့ၣ်. ဖဲန့ၣ်ဆၢကတီၢ်န့ၣ်နီၤ ကၠီဖီၣ်ဃဲ ခိၣ်နူာ်န့ၣ် တဟဲထီၣ်ဒံးဘၣ် ကဘၣ်ဃ့မတၤလဲၣ်န့ၣ်နီၤ လၢခိၣ်နူာ်ပူၤန့ၣ် တဟဲပၢၢ်ထီၣ်ဒံးဘၣ်. ဖဲန့ၣ်ဘျီဒီး ကၠီဖီၣ်ဃဲန့ၣ် ကၢထီၣ်ခံန့ၣ်နီၤ ကၠီထီၣ်က့ၤဒီးချံဆၣ်သ့ၣ်တဖၣ်န့ၣ် ဒီးချံဒီးချံဆၣ်န့ၣ်နီၤ က့ၤလီၤနီၤ. က့ၤဃီၤလၢတၢ်ကပၤန့ၣ်နီၤ ထံၣ်ဝဲဒၣ်လၢဘီၣ်သိၣ်ဖးဒိၣ်သ့ၣ်တဖၣ်န့ၣ်ဒုး စံၣ်ထီၣ်ဝဲဒၣ်လၢတၢ်ချၢလံတဘျီန့ၣ်, တမ့ၢ်အိၣ်ဝဲဒၣ်လၢတၢ်လီၢ်တၢ်ကျဲဖးဒိၣ်လၢ အဝဲဒၣ်ဒီးတကးတၢ်လီၢ်လၢၤဘၣ်တဲဝဲ. ဘီၣ်သိၣ်ဖးဒိၣ်သ့ၣ်တဖၣ်န့ၣ် ဖျိးထီၣ်တဒု တဒု တဒု တဒုန့ၣ်နီၤ တဒုဒိၣ် တဒုဒိၣ်န့ၣ် တဘျီန့ၣ်စံၣ်ထီၣ်လၢာ်နီၤ. ဖဲန့ၣ်ကၠီဖီၣ်ဃဲနာ်က့ ပှၢ်တဘျီဒုး ကဘၣ်ဖျိးအံၤလီၤ ဖျိးလၢကစၢ်ကျီလီၤ ပိာ်ခွါလီၤ. ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်ဆံးမုာ်လဲၣ်နၤ ကလဲၤထံ ကၠီဖီၣ်ဃဲန့ၣ်ဖျိးလီၤ. လဲၤလဲၤလဲၤထီၣ်ဒီးကစၢၢ် လဲၤလီၤဒီးကလိၣ်န့ၣ် လဲၤဒီးတဘိးဘၣ် တဲဝဲဒၣ်. တဘျီန့ၣ်နီၤ ကၠီဖီၣ်ဃဲလဲၤတုၤလၢတၢ်လီၢ်တတီၤန့ၣ်ဒုး နကွၢ်ဘၣ်ညါန့ၣ် ပှၢ်ကစၢၢ်ကလိသ့ၣ်တဖၣ်န့ၣ် ပျံၤမုၢ်သီၣ်ဘိလၢၢ်ဖးဒိၣ်လ့ဖးဒိၣ်, တၢ်လီၢ်တၢ်လူၢ်တၢ်တြီၤသ့ၣ်တဖၣ်န့ၣ် နကွၢ်ညီသုးယုၢ်သုးညိ တဲဝဲဒၣ်. ပှၢ်ဃီသူဃီဂီၤဂ့ၢ်သူဂ့ၢ်ဂီၤကျါန့ၣ်နီၤ နကွၢ်ညါမုာ်မး တဲဝဲဒၣ်. နကွၢ်န့ၣ်နီၤ တၢ်ကသွံလီၤပျၢ်န့ၣ် ပှၢ်မ့ၢ်ဘၣ်တဲထိၣ်ဖိလံၣ်ဖိကိးညါန့ၣ် ပှီၤပှီၤနီၤ. ဖဲလီၤန့ၣ် ကၠီဖီၣ်ဃဲန့ၣ်ဝၢ်လီၤလီၤ ပှၢ်ဖးယီတဘ့ၣ်ပူၤန့ၣ် ကၠီဖီၣ်ဃဲဝၢ်လီၤသွါကနၤ. တုၤမ့ၢ်လၢကၠီဖီၣ်ဃဲဝၢ်လီၤလၢပှၢ်ဖးဒိၣ်တဘ့ၣ်န့ၣ်ပူၤတဘျီဃီန့ၣ်နီၤ ကၠီဖီၣ်ဃဲန့ၣ် ခိၣ်ကဖီထီၣ်ဟု ဟု ဟုလီၤနၤ. လၢခိၣ်ဖီထီၣ်ဟးဂူာ်န့ၣ်နီၤ, ကွၢ်လၢတၢ်ကပၤန့ၣ်နီၤ, ပှၤ ခ့ယုၢ်ဖးဒိၣ်ဟဲဃီၤဝဲဒၣ်ခံဒု တဲဝဲ, ခ့ယုၢ်ဖးဒိၣ်ဟဲဃီၤခံဒုန့ၣ်နီၤ လၢကအ့ၣ်ဝဲဒၣ်ကၠီဖီၣ်ဃဲအဂီၢ်န့ၣ်လီၤနၤ. တဘျီန့ၣ်နီၤ ကၠီဖီၣ်ဃဲန့ၣ်ဒုး လၢခ့ယုၢ်ဖးဒိၣ်ကအ့ၣ်အီၤဘျီန့ၣ် အဝဲန့ၣ်နီၤ တမၤဆၢခ့ယုၢ်သ့ၣ်တဖၣ်နီတမံၤဘၣ်နီၤ. ကၠီဖီၣ်ဃဲန့ၣ်အိၣ်ဃိဒိၣ်နီၤ, ကၠီဖီၣ်ဃဲန့ၣ်ဆၢထၢၣ်နီၤ ဖီၣ်ဃာ်တံၢ်ဒီးချံၣ်န့ၣ်နီၤ ဆၢထၢၣ်အိၣ်ဃိဒိၣ် တမၤဆၢဝဲဒၣ်ဘၣ်ဃးလၢ ခ့ယုၢ်ဖးဒိၣ်သ့ၣ်တဖၣ်န့ၣ်နီတမံၤဘၣ်နီၤ. တဘျီညါဖဲန့ၣ်န့ၣ် ခ့ယုၢ်ဖးဒိၣ်သ့ၣ်တဖၣ်န့ၣ်နီၤ တုၤမ့ၢ်လၢကၠီဖီၣ်ဃဲတမၤနီတမံၤဘၣ်ဘျီန့ၣ်နီၤ ခ့ယုၢ်ဖးဒိၣ်တဒုန့ၣ်နီၤ ဆၢထၢၣ်ညါတဲဝဲဒၣ်ပှၢ်နီၤ ကွၢ်န့ၣ်နီၤ မၤယုၢ်ကနၣ်န့ၣ် ခ့ယုၢ်ဖးဒိၣ်တဒုန့ၣ်နီၤ တုၤမ့ၢ်လၢဆၢထၢၣ်ဘျီန့ၣ် ပှၤခ့ယုၢ်လၢအဝဲတဒုန့ၣ်နီၤ ဟဲဃီၤဆူကၠီဖီၣ်ဃဲအအိၣ်န့ၣ် တကၠိဖိန့ၣ်နီၤ တဲတၢ်သီၣ်လၢပှၤကညီကျိာ်တဲဝဲ တဲတၢ်သီၣ်လၢပှၤကညီကျိာ်လီၤန့ၣ် တဲတၢ်ဒီးကၠီဖီၣ်ဃဲန့ၣ် လံၤဖိဧၢ နကလဲၤဖဲလဲၣ်နီၤ. ကၠီဖီၣ်ဃဲတဲဘၣ်ဝဲဒၣ်ခ့ယုၢ်ဖးဒိၣ်န့ၣ် အါ ဖုဧၢ ယအဲၣ်ဒိးဟးဘၣ်ဃးလၢဟီၣ်ခိၣ်တဘ့ၣ်ချၢဃံလၢတၢ်လီၢ်တၢ်ကျဲလၢပှၢ်ဖးယီၤ ပှၢ်ဖးယီၤ ပှၢ်လၢအဒိၣ်အယီၤသ့ၣ်တဖၣ်န့ၣ် ယအဲၣ်ဒိးဟးလိာ်ကွဲလၢတၢ်လီၢ်ကိးတီၤဒဲးလီၤ. မ့ၢ်ဘၣ်ဃးလၢဒီးတကးတၢ်လီၢ်န့ၣ်ဒုးနီၤ ဟဲဟးဝံၤလံ. အိၣ်တ့ၢ်ကဒါဖဲတၢ်လီၢ်တၢ်ကျဲဖဲနပှၢ်ဖးဒိၣ်တဘ့ၣ်အံၤလီၤနီၤ. ဖဲန့ၣ်ဘျီန့ၣ်နီၤ ခ့ယုၢ်ဖးဒိၣ်လၢကိးဝဲဒၣ်ကၠီဖီၣ်ဃဲလၢလံၤခွါတဒုန့ၣ် ကိးကညီၤထီၣ်လၢန့ၣ် ကိးဃီၤဝဲဒၣ်လံၤခွါဟဲပိာ်သးခံနီၤ. ဖဲန့ၣ်နီၤ ပှၤကၠီဖီၣ်ဃဲန့ၣ် ပိာ်ဝဲဒၣ်ခ့ယုၢ်ဖးဒိၣ်တဒုန့ၣ်အခံန့ၣ် ပိာ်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 လၢဘီဝါ တဲဝဲဒၣ်. ပှၢ်နကွၢ်တဘျီနီၤ ခ့ယုၢ်သ့ၣ်တဖၣ်န့ၣ် အိၣ်ညါတဒုတဒုနၤ ကွၢ်ဒီးကၠီဖီၣ်ဃဲတဘျီတဘျီန့ၣ် ကညီၤထီၣ်လၢအဲၣ်ဒိးအီၣ်ကၠီဖီၣ်ဃဲလဲၤလဲၤလီၤ. ဖဲန့ၣ်န့ၣ် ကၠီဖီၣ်ဃဲန့ၣ် ပိာ်လၢ တဲဝဲဒၣ်ခ့ယုၢ်ဖးဒိၣ်တဒုအခံဘျီဒီး ဘၣ်ဃးလၢအပျဲၢ်ဖိပျဲၢ်လံၤခ့ယုၢ်ဖိလၢအဂုၤအဂၤရဲၣ်န့ၣ်နီၤ ပျံၤတၢ်လၢ တမၤဘူးကၠီဖီၣ်ဃဲနီတဒုလၢၤဘၣ်. ဖဲဘျီန့ၣ် ကၠီဖီၣ်ဃဲန့ၣ် ပိာ်ခ့ယုၢ်ဖးဒိၣ်တဒုန့ၣ်အခံလီၤနၤ ပိာ်မးပိာ် ပိာ်မးပိာ် လဲၤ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  တဲဝဲဒၣ်တုၤလၢ လၢတကိးလ့တကိးပူၤဖးလဲၢ်တဲဝဲ ဒီးထံလီၤဆူဘၣ်ဖဲတၢ်ကပၤသီၣ်ကရဲကရဲနီၤ. ပှၢ်နကွၢ်ဖဲန့ၣ်န့ၣ် တၢ်လီၢ်တၢ်လီၢ်တတီၤန့ၣ်ဒုးပရူကနၤနီၤနီၤ. ပှၢ်နကွၢ်လၢအဖီခိၣ်န့ၣ် လ့ဖးထီ နကွၢ်လီၤလၢတၢ်ကပၤလၢန့ၣ်တကပၤန့ၣ် လ့ဖးထီနီၤ တကးဒံးဘၣ်ဖဲနကွၢ်ဖဲန့ၣ်နီၤ တၢ်လီၤပၢၤဖးလဲၢ်ဝဲဒီးပၢၤဒံးဖးလဲၢ်တဲဝဲ. ဖဲဘျီန့ၣ်နီၤ ခ့ယုၢ်ဖးဒိၣ်ဒုန့ၣ် က့ၤကွဲကၠီဖီၣ်ဃဲဖဲန့ၣ်လီၤ ကၠီဖီၣ်ဃဲန့ၣ်နီၤ လဲၤဆ့ၣ်နီၤဃဲ ကၠီဖီၣ်ဃဲဆ့ၣ်နီၤဖဲန့ၣ်ဃဲနီၤ ကွၢ်ကၠူၣ်တၢ်ထံၣ်ဃီန့ၣ် ပှၢ် ထိၣ်ခ့ထိၣ်ကီးထိၣ်လဲၤဝါထိၣ်မတၤဒုးအယူၤဝ့ၢ်ယူၤဝီၤညါန့ၣ် တဲဝဲဒၣ် ဒီးထံလီၤဆူဖးထီဝဲန့ၣ် တၢ်လီၢ်သ့ၣ်တဖၣ်န့ၣ် ခုၣ်ယုာ်ကနၤကလံၤဖိဟဲထီၣ်ခုၣ်ခုၣ်နီၤ. တၢ်လီၢ်တတီၤန့ၣ်ဒုးမုာ်မး တဲဝဲဒၣ်. ပှၢ်ကၠီဖီၣ်ဃဲဆ့ၣ်နီၤဆီၣ်လီၤဒီးအခၣ်ဃဲဃဲန့ၣ်နီၤ တၢ်လီၢ်တတီၤဒုးမုာ်တၢ်ဒုးနီၤ ကၠီဖီၣ်ဃဲအိၣ်ဘၣ်အီၤမုာ်မး တဘျီန့ၣ်နီၤ ခ့ယုၢ်ဖးဒိၣ်တဒုန့ၣ် ဟဲဃီၤဆူကၠီဖီၣ်ဃဲအအိၣ်န့ၣ် တဲဝဲဒၣ်လံၤခွါဖိဧၢနီၤ နသူၣ်ဝံၤသးစံးသးတၢ်လၢတၢ်အီၣ်ဧါနီၤ. နမ့ၢ်အဲၣ်ဒိးအီၣ်တၢ်န့ၣ် အဝဲယကမၢယလံၤမုၣ်မၤန့ၢ်နၤတၢ်အီၣ်တၢ်အီနီၤ. တဘျီန့ၣ် ကၠီဖီၣ်ဃဲန့ၣ် ဆဲးထီၣ်အနၢ်ဖျါကနၤ လံၤမုၣ်ဂ့ၤမတၤလဲၣ် နအံၤဒုး လံၤမုၣ်လၢဒီးတကးမ့ၢ် လံၤမုၣ်လၢပှၤကညီလဲၣ် ကၠီဖီၣ်ဃဲဆဲးထီၣ်အနၢ်ဖျါကနၤတဘျီန့ၣ်နီၤ. ကၠီဖီၣ်ဃဲတဲ အၢဖုဒုးသၣ်ဝံၤသးနီၤ. နီၢ်နီၢ်ကီၢ်န့ၣ် ကၠီဖီၣ်ဃဲန့ၣ် မ့ၢ်တအီၣ်တၢ်ဘၣ်နာ်က့အိၣ်ဝဲသ့လီၤနီၤ. ဘၣ်မနုၤလဲၣ်န့ၣ် အဝဲဒၣ်ဒၣ် မ့ၢ်ဘၣ်တဲန့ၣ်နီၤ အဝဲအိၣ်ဝဲဒၣ်ဒီးဖဲသၣ်တဖျၢၣ်လၢဘၣ်ဃးလၢ ဖီ 27 ကလုာ်အဂံၢ်ဒီးအလၣ်ဒီးအဖီန့ၣ်နီၤ အိၣ်လၢအအိၣ်အဃိန့ၣ်နီၤ တဲဝဲဒၣ် ဘၣ်ဃးဖဲန့ၣ်နီၤ နတအဲၣ်ဒိးအီၣ်တၢ်ဘၣ် နမ့ၢ်နၢဘၣ်န့ၣ် အဃိန့ၣ်ဒီးကၠီဖီၣ်ဃဲအဖဲသၣ်န့ၣ် အိၣ်ဘၣ်ဆၣ်န့ၣ်နီၤ ကၠီဖီၣ်ဃဲတဲလၢ အၢဒီးဖု သၣ်ဝံၤသးနီၤ အဃိန့ၣ်ဒုးဒီးနတၢ်အီၣ်မ့ၢ်အိၣ်ဒုးအဲၣ်ဒိးအီၣ်က့နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ပှၢ် ခ့ယုၢ်ဖးဒိၣ်န့ၣ်နီၤ မၢဝဲဒၣ်လံၤမုၣ်လီၤ တဲလံၤမုၣ်ဧၢနီၤ မၤအီၣ်စၢၤဝဲဒၣ်အဝဲလံၤခွါဖိန့ၣ် တၢ်အီၣ်တၢ်အီနီၤ ဒ်သိးနအီၣ်နအီအသိးန့ၣ် ဒ်သိးနအီၣ်တၢ်အသိးန့ၣ် ပှၢ်တကၠိဖိနီၤ ကၠီဖီၣ်ဃဲန့ၣ် ကွၢ်ကၠူၣ်လၢအမဲာ်တူၢ်ခံန့ၣ် ကွၢ်ကၠူၣ်ကယီကယီနီၤ ထံၣ်ဝဲဒၣ်လၢပှၤပိာ်မုၣ်ဖိတဂၤတဲဝဲ တၢ်ပိာ်မုၣ်ဖိတဂၤဒုး တမ့ၢ်ဝဲဒၣ်တၢ်ပိာ်မုၣ်ဖိယိယိဘၣ်နၤ ဒိၣ်တၢ်ဂ့ၤတၢ်ဒုး တဲဝဲဒၣ်ခိၣ်ဆူၣ်ဖးထီ သံၣ်ထီၣ်ပျးဝဲတဘိတဘိတကးဒံးဘၣ်န့ၣ်နီၤ ပှၢ် နကွၢ်န့ၣ်ဂ့ၤဒိၣ်မးလီၤ ဒိၣ်ပိာ်မုၣ်န့ၣ်ဒုးန့ၣ် ကၠီဖီၣ်ဃဲရၤထံၣ်ထီၣ်ဒီးဝဲဒၣ်လၢတဲဝဲ ခ့ယုၢ်ဖးဒိၣ်အလံၤမုၣ်ဒီးထံၣ်ဃီတဘျီန့ၣ်နီၤ ပှၢ်ဒွးဝဲနၤ ပှၢ်ပယိၤမုၣ်ဖိတဂၤဒီးဒိၣ်တၢ်ဂ့ၤ ခ့ယုၢ်လံၤခွါ ခ့ယုၢ်ဖးဒိၣ်အလံၤမုၣ်နာ်က့ဒီးဒိၣ်တၢ်ဂ့ၤနၤ ဘၣ်မၤဒ်လဲၣ်တဘျီညါအံၤဒုးန့ၣ် စးထီၣ်ဖဲန့ၣ် ကၠီဖီၣ်ဃဲန့ၣ်နီၤ တုၤမ့ၢ်လၢလဲၤဆ့ၣ်နီၤကွၢ်ဝဲဒၣ် အဝဲဒၣ်ခ့ယုၢ်လံၤမုၣ်ဖိတဂၤန့ၣ်နီၤ ဟဲကၠီတၢ်အီၣ်ဃဲဃဲဘျီန့ၣ် ပှၢ်တဲဝဲဒၣ်ခ့ယုၢ်လံၤမုၣ်တဂၤန့ၣ်နီၤ အမိၢ်ပှၢ်က့ၢ်ဂီၤန့ၣ် ကဲဒၣ်ပှၤကညီလီၤ. ဘၣ်မနုၤဃိလဲၣ်န့ၣ်နီၤ လီၤဂာ်ဝဲဒၣ်လၢပှၤကူပှၤကညီ တလီၤဂာ်ဝဲဒၣ်လၢ ခ့ယုၢ်သ့ၣ်တဖၣ်ဘၣ်နီၤ. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ်နီၤ တုၤမ့ၢ်လၢတဲဝဲတၢ်ပိာ်မုၣ်ဖိတဂၤန့ၣ် အဝဲခ့ယုၢ်လံၤမုၣ်ဖိတဂၤန့ၣ် ဟဲပာ်လီၤန့ၢ်တၢ်အီၣ်တၢ်အီန့ၣ်နီၤ တၢ်အီၣ်တၢ်အီဒ်သိးလၢပှၤကူပှၤကညီအီၣ်ဝဲအသိးန့ၣ်လီၤ တဲဝဲ. ဟဲလီၤပာ်လီၤမ့ၤအိၣ် တဲဝဲဒၣ်, တၢ်သူတၢ်သၣ်ဒီးအိၣ်က့လီၤနီၤ. ဖဲန့ၣ်ကၠီဖီၣ်ဃဲဒီးပှၢ်အီၣ်လဲၤလိနၤ, အီၣ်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 ဘျီန့ၣ်နီၤ တဲဝဲဒၣ် ခ့ယုၢ်လံၤမုၣ်ဖိန့ၣ် တတဲတၢ်ဘၣ်နၤ တၢ်ပိာ်မုၣ်တဂၤတတဲတၢ်ဘၣ်လံတက့ၢ်လီၤ တဲဝဲ. ဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ်ကွၢ်တဘျီဘျီ ကၠီဖီၣ်ဃဲန့ၣ် တတဲတၢ်က့ဘၣ်တဘျီန့ၣ် ဒီးတုၤမ့ၢ်လၢခံဂၤန့ၣ် တတဲတၢ်နီတဂၤ တတဲလိာ်သးတၢ်နီတဂၤဘၣ်ဘျီန့ၣ်နီၤ, ခ့ယုၢ်ဖးဒိၣ်လၢအဖုဖးဒိၣ်တဒုန့ၣ် တဲထီၣ်ညါလံၤမုၣ်ဒီး တဲကွၢ်တၢ်မၢ်, သုခံဂၤန့ၣ် သုတဲတၢ်တသ့ဘၣ်နၤ တဲကွၢ်တၢ်မၢ်နၤ. ဖဲဘျီန့ၣ်နီၤ ပှၢ်တဘျီန့ၣ် တုၤမ့ၢ်လၢခ့ယုၢ်ဖးဒိၣ် အဖုဖးဒိၣ်တဒုန့ၣ် တဲဘၣ်လံၤမုၣ်လၢတဲကွၢ်တၢ်မၢ်နၤတဘျီန့ၣ်နီၤ နကနၣ်မး ကလုၢ်တဘ့ၣ်န့ၣ် ဒုးသီၣ်ညါန့ၣ် ပဲာ်ပဲာ်ပာ်ပာ် နကနၣ်ဘၣ်န့ၣ် တဲတၢ်တဲဘၣ်ဝဲဒၣ်ကၠီဖီၣ်ဃဲန့ၣ်, နအိၣ်နဆိးဖဲလဲၣ် တၢ်လီၢ်ဖဲဒုး နဟဲဒုးကိးညါလၢ နကလၤဂ့ၤဒ့ နကလၤမ့ၢ်တဂ့ၤဘၣ်ဒုး ယဖုအီၣ်တူအီၣ်ကလီၤဝဲနၤလၢာ် ယဖုယဖံ ယမုၢ်အဖါတံၢ် ယဖိဒိၣ်ကၢ်လံၤဒၢန့ၣ် ဒုးအီၣ်တူအီၣ်ကလီၤနၤလၢာ်လံ နၤအံၤဒုး. ဖဲန့ၣ်ကၠီဖီၣ်ဃဲတဲ အါတဲဒၣ်န့ၣ်ရ့သိး ပပျံၤပသံယဲဒီး မၤလၢနဖုအီၣ်တပှၤဒုးဘၣ်မီဝဲလဲၣ် နဖုတၢ်နီၣ်ဖးဒိၣ်ဒီး အဃိန့ၣ်ဒုးမ့ၢ်အီၣ်ပှၤဒုးယၢၤဝဲလဲၣ်နၤတၢ်အံၤဒုး တဲဒၣ်ယဲန့ၣ်တဂ့ၤသုနၤ, မ့ၢ်တဲကီတၢ်ဒီးတဲကီကွၢ်တၢ်လၢ တၢ်ကတိၤလၢအဂုၤအဂၤလၢအမုၢ်မုၢ်ဖိတခါခါမၢ်နၤ. ဖဲမ့ၢ်န့ၣ်နီၤ ကၠီဖီၣ်ဃဲဒုးတဲတၢ်တမျိုးနၤ ကၠီဖီၣ်ဃဲတဲ ဒီးဒ့မုၣ်ဒီးပှၢ် ထံၣ်နၤထံၣ်ဃီဒုး ပှၤပှၤပှၤနအိၣ်တဂၤလီၤဧါ ဒ့မုၣ်ဂၤ, ဒီးနမဲာ်သၣ်တဘ့ၣ်ဘျ့ညါ စွါကနၤဒီးနညၣ်ဒီး ဝါတၢ်ဒုး နဒိၣ်တၢ်ဂ့ၤကီလီၤ. ဒီးနအိၣ်ဖဲဒီး နတလီၤဂာ်မးလၢနဖံနဖုနမုၢ်အဖါတံၢ်တကျါလီၤ. ဖဲန့ၣ်ဘျီန့ၣ် ဘၣ်ဃးလၢတဲဝဲ ခ့ယုၢ်အလံၤမုၣ်ဖိတဂၤန့ၣ်နီၤ, တဲဘၣ်ဒၣ်ကၠီဖီၣ်ဃဲန့ၣ် တဲဝဲဒၣ်ကၠီဧၢနီၤ, အဝဲဒၣ်အံၤဒုး ယကတဲယနၤနီၤ, ယဲဒၣ်အံၤဒုး လၢဖုဖးဒိၣ်ဖုခ့ယုၢ်တဲယယၤလီၤ. ယဲဒၣ်န့ၣ်နီၤ ဘၣ်ဃးဝဲဒၣ်လၢယမိၢ်န့ၣ်နီၤ, ပှၤအဝဲဒၣ်န့ၣ် ခီဖျိလၢပှၤမၤနၢၤမၤဃၣ်ယမိၢ်နီၤ လၢညါကၢန့ၣ်, ပှၤမၤနၢၤမၤဃၣ်ယမိၢ်ဘျီန့ၣ်နီၤ ယမိၢ်န့ၣ်န့ၣ် အဝဲဒၣ်န့ၣ် မ့ၢ်ဘၣ်တဲနီၤ, ဟးစံၣ်အိၣ်လၢပှၢ်ပူၤဘျီန့ၣ်နီၤ ယမိၢ်န့ၣ်နီၤ အဝဲန့ၣ်တချုးလၢအကသံတဘၣ်န့ၣ် အတၢ်ဃ့တၢ်သးကညီၤဆူ အဝဲဒၣ် ဖုဖးဒိၣ်လၢ ဖုခ့ယုၢ်သ့ၣ်တဖၣ်အံၤအအိၣ်န့ၣ်, တဲဝဲဒၣ်လၢ သးဖိမုၣ်ဖိတဂၤအံၤနီၤ, မ့ၢ်ထံကစၢ်ကီၢ်ကစၢ်တၢ်ဂ့ၤတၢ်ဝါ ပှၤလၢအိၣ်ဒီးတၢ်သူၣ်ကညီၤသးကညီၤသ့ၣ်တဖၣ်န့ၣ် မ့ၢ်အိၣ်န့ၣ် ကွၢ်ထွဲန့ၢ်က့ၤသးဘၣ်ဃးလၢသးဖိမုၣ်ဖိတဂၤအံၤနီၤ. ဘၣ်မနုၤဃိလၢယမိၢ်န့ၣ် အဝဲန့ၣ် ကဘၣ်ပာ်တ့ၢ်ယၤယၤန့ၣ်လဲၣ်န့ၣ်နီၤ, ခီဖျိလၢတၢ်အိၣ်သးတၢ်တဘၣ်လီၢ်တဘၣ်စးဘၣ်, တဲဝဲဒၣ်လၢခိခိၣ်ကစၢၢ်ကျါလၢပှၤကူပှၤကညီသ့ၣ်တဖၣ်ကျါန့ၣ်နီၤ, ပှၤမၤနၢၤအီၣ်ဃီၣ်လိာ်သးဒီးတကးဒံးဘၣ်န့ၣ်နီၤ ပှၤမၤသံမၤဝီလိာ်သး, တကးဒံးဘၣ်သးပၢ်န့ၣ်နီၤ, ပှၤအဝဲဒၣ်န့ၣ်န့ၣ် သံဆူၣ်မဲာ်ကဲမဲာ်လၢပှၤမၤသံမၤဝီလီၤ. ဒီးဖဲန့ၣ်ဘျီန့ၣ် သးမိၢ်န့ၣ်နီၤ, လၢတၢ်ပျံၤတၢ်ဖုးန့ၣ် ကၠီထီၣ်သးဘျီန့ၣ်ဒီး ကံၣ် ဒ်သိးသးကမူဘၣ်အဂီၢ်န့ၣ် သးမိၢ်န့ၣ်နီၤ ကံၣ်လီၤနီၤ. ဒီးယမိၢ်န့ၣ် ကံၣ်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 လီၤဒီး တုၤလၢပှၢ်ဖးယီၢ်ပူၤန့ၣ်နီၤ, ဟဲတုၤလၢပှၢ်ဖးယီၢ်ဘျီဒီး ဟဲဃ့တၢ်သးကညီၤန့ၣ်, ထံကစၢ်ကီၢ်ကစၢ်န့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, ဘၣ်ဃးလၢမုၢ်ဃါဖးဒိၣ်န့ၣ် မၢလီၤဝဲဒၣ်ဘၣ်ဃးလၢ ယဖုခ့ယုၢ်လၢကလဲၤကွၢ်စူၣ်ဒီးကလဲၤကွၢ်ဒိၣ်ထီၣ်က့ၤယၤန့ၣ်လီၤ. ဒီးဖဲန့ၣ်ဘျီန့ၣ်နီၤ, ကၠီဖီၣ်ဃဲန့ၣ် တဲဘၣ်ဝဲဒၣ်တၢ်ပိာ်မုၣ်ဖိတဂၤန့ၣ် ဒ့မုၣ်ဧၢနီၤ, ပှၤ ခီဖျိလၢနၢ်ဟူဘၣ်နဂ့ၢ်နကျိၤကဒီး ပှၤသူၣ်တမုာ်သးတမုာ်စၢၤနၤက့ဘၣ်နီၤ, အဃိန့ၣ်ဒုးနီၤ, ပှၤ မၤတဘၣ်ယဘၣ်, ဘၣ်ဆၣ်နာ်က့ဒုး ပှၤကွၢ်ထွဲနၤဂ့ၤဂ့ၤလီၤနီၤ, ဒီးခ့ယုၢ်ဖးဒိၣ်ဖုသ့ၣ်တဖၣ် ဖုဖံဒီးဖိလံၤသ့ၣ်တဖၣ် ကွၢ်ထွဲနၤဂ့ၤဂ့ၤဒီး နဒိၣ်ထီၣ်ညါန့ၣ်န့ၣ်လံအဃိန့ၣ်ဒုး နဘၣ်တဲန့ၣ်နီၤ, နၤန့ၣ်ဒုးတၢ်အံၤတၢ်ကွၢ်နၤလၢအဂ့ၤကတၢၢ်ဒံးလီၤနီၤ. ဒီးတကးဒံးဘၣ်နဘူၣ်ဂ့ၤနတီၢ်ဘၣ်နီၤ, နအိၣ်ဘၣ်လၢလီၢ်မုၢ်လီၢ်ပၢၤလီၤ, နတဘၣ်ဖံးဘၣ်မၤဘၣ်နီၤ. ဖဲဘျီန့ၣ်နီၤ, မ့ၢ်ဘၣ်တဲလၢ ခ့ယုၢ်လံၤမုၣ်ဖိန့ၣ်နီၤ, ပှၤအဝဲတဲဘၣ်ကၠီဖီၣ်ဃဲန့ၣ် ဒီးကၠီနၤမး နအိၣ်နဆိးဖဲလဲၣ်, အဲၣ်ဒိးထံၣ်ဘၣ်ကီလၢပှၤကူပှၤကညီလီၤဂာ်ပှၤက့နီၤ, အဝဲနာ်က့ပဒိၣ်ထီၣ်န့ၣ်နီၤ, ဖုၣ်ဃဲမုၣ်ဖိတဲဝဲမး, ဝဲပဒိၣ်ထီၣ်နာ်က့ဒီး ပအဲၣ်ဒိးထံၣ်ဘၣ်ကီပတံၤဖိသကိးဖိဒ်သိး ပှၤက့ၢ်ပှၤဂီၤလီၤဂာ်ပှၤက့ ပအိၣ်ဒိၣ်ထီၣ်ဘၣ်ကီလီၤလၢ အဝဲဆၣ်ဖိကီၢ်ဖိအကျါဒ်သိး ခ့ယုၢ်သ့ၣ်တဖၣ်ကျါဒီး ပကွၢ်လီၤပသးလီၤဆီတဂၤအဃိန့ၣ် ပယၤတဘၣ်ယဘၣ် ပအဲၣ်ဒိးထံၣ်ဘၣ်ပတံၤဖိသကိးဖိယ့နီၤ. ဖဲန့ၣ်ဘျီန့ၣ် ကၠီဖီၣ်ဃဲတဲအီၤဒီး တမ့ၢ်ဘၣ်မး, မ့ၢ်ကန့ၣ် ဃ့ကွၢ်နခွဲးလၢနဖုန့ၣ်, နမ့ၢ်အဲၣ်ဒိးပီ နမ့ၢ်အဲၣ်ဒိးဟးပီ နအဲၣ်ဒိးပီအခံန့ၣ်နီၤ, ဃ့ကွၢ်နခွဲးလၢနဖုန့ၣ်နီၤ. ဖဲန့ၣ်ဘျီန့ၣ်နီၤ, ပှၤမ့ၢ်ဘၣ်တဲဖုဖးဒိၣ်လၢဖုခ့ယုၢ်ဖးဒိၣ်သ့ၣ်တဖၣ်န့ၣ်နီၤ, ပှၤတဘျီန့ၣ်ကိးအိၣ်ဖှိၣ်ညါပှီၤပှီၤ တဲဝဲဒၣ် ခ့ယုၢ်သ့ၣ်တဖၣ်န့ၣ်နီၤ ကွၢ်ဝဲဒၣ်ဖဲ လၢတကၢၤလ့တကၢၤတၢ်ဖးလဲၢ်တၢ်လီၢ်တကၢၤအပူၤန့ၣ်နီၤ ခ့ယုၢ်သ့ၣ်တဖၣ်န့ၣ် အိၣ်ညါဟဲညါတဒု တဒု တဒုန့ၣ်နီၤ, ဝါအိၣ်ညါပြိပာ်န့ၣ် နကွၢ်လီၤဖဲန့ၣ် ခ့ယုၢ်လဲၤလဲၤမှဲးဖးန့ၣ်, တဘျီန့ၣ်နီၤ, ပှၤ ဖုဖးဒိၣ်လၢခ့ယုၢ်ဖးဒိၣ်န့ၣ် တဲဘၣ်ဝဲဒၣ်ဖိလံၤသ့ၣ်တဖၣ်န့ၣ်နီၤ, သုကဆိကမိၣ်ဒ်လဲၣ်နီၤ, သုဝဲသ့ၣ်န့ၣ်, ပဝဲဒုးမ့မ့ၢ်နထံၣ်ဖုတဂၤဒုးတန့ၢ်ဘၣ်နီၤ, ဘၣ်ဃ့ခွဲးဒီးဖိလံၤ ဘၣ်စးဒီးဖိလံၤနီၤ, ခဲခဲန့ၣ် လံၤမုၣ်ဖိန့ၣ်နီၤ, အသကိးဖိဟဲတုၤဟးအိၣ်တုၤလၢအအိၣ်တဂၤက့နီၤ, အဃိန့ၣ်န့ၣ် သုဆိကမိၣ်ဒ်လဲၣ်, အဝဲန့ၣ်အဲၣ်ဒိးလဲၤဟးလိာ်ကွဲဆူပှၤကညီသ့ၣ်တဖၣ်အသီကျါန့ၣ် ပှၤဖဲဘျီန့ၣ် ခ့ယုၢ်သ့ၣ်တဖၣ်န့ၣ်တဲဝဲဒၣ်နီၤ, ပှၤပျဲလဲၤတဂ့ၤနီၤ, မ့ၢ်ပျဲလဲၤန့ၣ် ခဲကနံၣ်န့ၣ် ပှၤကူပှၤကညီ ပှၤလၢပှၤဂုၤပှၤဂၤသ့ၣ်တဖၣ်န့ၣ် ဆူလီၢ်ခံန့ၣ် ကဟဲဆူပအိၣ်လီၤန့ၣ် ကဟဲမၤသံမၤဝီပှၤလီၤ ကဟဲဒုးဒီးပှၤတကးဒံးဘၣ်န့ၣ်နီၤ, ပလီၢ်ပကျဲ ပတၢ်လီၢ်တၢ်ကျဲသ့ၣ်တဖၣ်န့ၣ် ကလီၤဟိကလီၤပျီ, ဒီးတကးဒံးဘၣ်န့ၣ် ပတၢ်ဘံၣ်တၢ်ဘၢတအိၣ်လၢပဂီၢ်လၢၤဘၣ်, တဘၣ်ပျဲဝဲဒၣ်လံၤမုၣ်ဖိလၢ တဘၣ်လဲၤတဂ့ၤနီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ဘၣ်ဃးလၢကၠီဖှိၣ်ဃဲန့ၣ်ဒုးအိၣ်ဃိဃဲ, တမ့ၢ်လၢဖုဖးဒိၣ် ဖုခ့ယုၢ်ဖးဒိၣ်န့ၣ် တဲဘၣ်လံၤမုၣ်န့ၣ် လံၤမုၣ်ဧၢနီၤ, နလဲၤတသ့ဘၣ် နဒၣ်န့ၣ်ဒုး နလဲၤတသ့ဘၣ် ဒ်လဲၣ်ဒ်လဲၣ်ဒီး နမ့ၢ်လဲၤန့ၣ်နီၤ လၢပဂီၢ်န့ၣ် တၢ်ဘံၣ်တၢ်ဘၢတအိၣ်လၢၤဘၣ်နီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢခ့ယုၢ်လံၤမုၣ်ဖိန့ၣ်ဒုး ကွၢ်လီၤကၠီဖှိၣ်ဃဲန့ၣ် အါ ကၠီဧၢနီၤ, ပီနခံတသ့ဘၣ်, ဘၣ်မနုၤဃိလဲၣ် ယဖုသ့ၣ်နီၤ, မုၢ်အဖါတံၢ် ဖါတံၢ်သ့ၣ်တဖၣ်န့ၣ် တအဲၣ်လၢယကဘၣ်လဲၤဘၣ်နီၤ. ပှၤဖဲန့ၣ်ကၠီဖှိၣ်ဃဲန့ၣ် ကွၢ်လီၤဝဲဒၣ် ခ့ယုၢ်လံၤမုၣ်ဖိမဲာ်န့ၣ် တဲဝဲဒ့မုၣ်ဧၢနီၤ, တဘၣ်ကိၢ်တဂ့ၤနီၤ, မ့ၢ်ပီကၠီခံန့ၣ် တဘၣ်ကိၢ်ဘၣ်ဂီၤန့ၣ်, မတၤလၢကဟဲမၤဟးဂီၤ မတၤလၢကဟဲဝဲဒၣ်ဆူ တၢ်လီၢ်တၢ်ကျဲဖဲလဲၣ်နီၤ. ပှၤလၢကဟဲကလိၣ်ကတုၤလၢကဟဲနုာ်ဝဲဒၣ်ဖဲတၢ်လီၢ်တၢ်ကျဲန့ၣ် ကဘၣ်ဟဲခီဖျိတၢ်လီၢ်တဘျုးတီၤ, ဒီးတၢ်လီၢ်ဆူၣ်တၢ်လီၢ်ကိၤသ့ၣ်တဖၣ်န့ၣ်ဒုး ဟဲဝဲတတုၤဘၣ်န့ၣ်နီၤ ကဘၣ်သံကသံလၢကျဲန့ၣ်ဒီဒူၣ်လီၤ. အဃိန့ၣ်ဒုး တမ့ၢ်လၢပှၤကဟဲတုၤလၢနဖုသ့ၣ်တဖၣ်အိၣ်တၢ်လီၢ်ဘၣ်နီၤ. ဒီးယကဟံးမူဒါ, ကၠီဖှိၣ်ဃဲန့ၣ်တဲဝဲဒၣ်, ယကဟံးမူဒါ, မတၤလၢကဟဲမၤသံဝဲဒၣ်ခ့ယုၢ်သ့ၣ်တဖၣ်လဲၣ်, ဒီးမတၤလၢကဟဲနုာ်ဝဲဒၣ်ဖဲတၢ်လီၢ်သ့ၣ်တဖၣ်လဲၣ်, ဒီးမတၤလၢကဟဲထီဒုၣ်ထီဒါသုသ့ၣ်တဖၣ်လဲၣ်န့ၣ် ယကဟံးမူဒါနီၤ. ပှၤကၠီဖှိၣ်ဃဲတဲဒၣ်န့ၣ်ဘျီန့ၣ်နီၤ, ပှၤ ခ့ယုၢ်လံၤမုၣ်ဖိန့ၣ်နီၤ, ပှၤအိၣ်ဝဲတသ့လၢၤဘၣ်နၤ, အဝဲန့ၣ်ခ့ယုၢ်လံၤမုၣ်ဖိတဂၤနီၤ နၢ်ဟူကၠီဖှိၣ်ဃဲတဂၤက့လီၤ. ပှၤတဘျီန့ၣ်နီၤ အဝဲက့ၤကဒါဒီးဆူအဖုအိၣ်န့ၣ်, ဖုဧၢနီၤ တမ့ၢ်ဘၣ်, ကၠီတဂၤန့ၣ် တဲဝဲဒၣ်လၢသးကဟံးမူဒါလီၤ. မတၤလၢကဟဲနုာ်လီၤလၢတၢ်လီၢ်တၢ်ကျဲဖဲလဲၣ်, မတၤလၢကဟဲဒုးဒီးသုလဲၣ်, မတၤလၢကဟဲမၤသံသုလဲၣ်န့ၣ်, ကၠီဂၤန့ၣ်နီၤ ကဟံးမူဒါခဲလၢာ်လီၤတဲဝဲ. ပှၤစးထီၣ်ဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲန့ၣ်ဒုး ခ့ယုၢ်ဖးဒိၣ်ဖုသးပှၢ်ဒုးန့ၣ် တဲဝဲဒၣ်ဒ်လဲၣ်န့ၣ်, အဃိန့ၣ်ဒုး ပကစးကွၢ်ဝဲဒၣ်ဘၣ်ဃးလၢပှၤတဂၤအံၤလီၤနၤ, ပကစးကွၢ်အီၤ မ့ၢ်အကျၢၤအခီယၤ, အမ့ၢ်တကျၢၤဘၣ်ဒုးန့ၣ် ပပျဲလီၤဒီးနၤတဘူၣ်ဘၣ်လံၤမုၣ်ဧၢ, ဘၣ်ဆၣ် ဖုစးကွၢ်အီၤ ဖုဒိးစဲးအီၤမ့ၢ်ဖျိဒုးန့ၣ်နီၤ, ပှၤဒုး ဖုကနၣ်အီၤဒီးဖုပျဲလီၤဒီးနၤဘူၣ်လီၤ. ဒီးဖဲန့ၣ်ဘျီန့ၣ်နီၤ ဖုခ့ယုၢ်ဖးဒိၣ်တဒုန့ၣ် ကိးဖှိၣ်ထီၣ်ဒီးပှၤလံနၤ, တဘျီန့ၣ်ကိးဖှိၣ်ထီၣ်ပှၤပှီၤ, ပှီၤကိးဖှိၣ်ထီၣ်ပှၤဘျီန့ၣ် တဲဝဲဒၣ်ပှၤဖဲန့ၣ်န့ၣ် ပှၤခ့ယုၢ်ဖးဒိၣ်လၢ နာ်ဝဲဒၣ်လၢအပျဲၢ်ဖိလၢအပျဲၢ်ခိၣ်ဆၢ ဖုဖးဒိၣ်အပျဲၢ်ခိၣ်ဆၢဖးဒိၣ်တဒုလၢ ပှၤလၢမၢမၢပၢ်လၢအဂံၢ်ဆူၣ်ဘါဆူၣ် ပှၤလၢအနၢၤတၢ် ပှၤလၢအနၢၤပှၢ် ပှၤလၢအဆူၣ်ဒိၣ်ကတၢၢ်န့ၣ် အိၣ်တဒုနီၤ လၢကပျဲယါဝဲဒၣ်ဒီး အဝဲဒၣ်ကၠီဖှိၣ်ဃဲန့ၣ်လီၤ. တဘျီန့ၣ်ဒုး ကၠီဖှိၣ်ဃဲတဲဝဲ တလိၣ်ဘၣ်, အဝဲကွၢ်လၢဃုထၢထီၣ်နပှၤလၢအဂ့ၤဂ့ၤဟီတလိၣ်ဘၣ်, နမ့ၢ်အဲၣ်ဒိးစါန့ၣ်နီၤ နစါန့ၣ်လီၤ. ဘၣ်ဃးလၢကၠီဖှိၣ်ဃဲန့ၣ် တဲဘၣ်ဝဲဒၣ်အဝဲ ခ့ယုၢ်ဖးဒိၣ်ဖုဖးဒိၣ်တဂၤန့ၣ်, တမ့ၢ်လၢဖုဖးဒိၣ်န့ၣ် ဃုထၢထီၣ်အပျဲၢ်ဖိလၢအပျဲၢ်ခိၣ်ဆၢလၢ မၤသးလၢဆူၣ်ကိၤဒိၣ်ကတၢၢ်တဒုန့ၣ်ဘျီန့ၣ် မၢအ့ၣ်ဒီးမၢယါဝဲဒၣ်ဒီးကၠီဖှိၣ်ဃဲန့ၣ် ဖဲန့ၣ်ဘျီနီၤ ကၠီဖှိၣ်ဃဲဒုးဒီးချံၣ်ဆၣ်န့ၣ်န့ၣ် ပှၢ်ဖီၣ်ထီၣ်ပြးလီၤနၤ တဘျီန့ၣ်ဒုး ပျဲလီၤလၢပှၢ်ဖးလဲၢ်တဘ့ၣ်အပူၤန့ၣ် ပျဲလီၤနၤ. တမ့ၢ်လၢပျဲလီၤဘျီန့ၣ်နီၤ ပှၢ်ခ့ယုၢ်သ့ၣ်တဖၣ်န့ၣ် ကွၢ်ညါပှီၤပှီၤနၤ, ဒီးခ့ယုၢ်ဖးဒိၣ်လၢဖုဖးဒိၣ် ခ့ယုၢ်ဖုဖးဒိၣ်တဒုနာ်က့နီၤ, ပှၢ်အိၣ်ညါလၢတဲဝဲလၢဖးဒိၣ်အဖီခိၣ်န့ၣ် ကွၢ်လီၤဃဲဃဲနီၤ ကၠီဖှိၣ်ဃဲနၤဒုး တဘျီန့ၣ် ပှၤဟ့ၣ်လီၤတၢ်ပျဲလၢကယါဝဲဒၣ်ဒီး ခ့ယုၢ်ဖးဒိၣ်အပျဲၢ်ခိၣ်ဆၢတဒုန့ၣ်လံနၤ. ဖဲန့ၣ်ကၠီဖှိၣ်ဃဲနၤဖီၣ်ဒီးချံၣ်ဆၣ်န့ၣ်, ဖီၣ်ဒီးချံၣ်ဆၣ်ဘၣ်ဘၣ်န့ၣ် ကကၠီအံၤလီၤနၤ, လၢခ့ယုၢ်တဒုန့ၣ် အကကၠီလီၤနၤ. ပှၢ်တဘျီန့ၣ်နီၤ ဖုဖးဒိၣ်န့ၣ်တဲလီၤလၢ ယၤမ့ၢ်ချုးန့ၣ်နီၤ ယၤလၢဘျးလီၤဝဲ, တမ့ၢ်ဘျးဖျဲၣ်တမံၤ ဘျးဖျဲၣ်တမံၤဒီး တဘၣ်မၤသံနီတခါတဂ့ၤ, တကဘၣ်မၤသံနီတကပၤတဂ့ၤနီၤ. နမ့ၢ်ခးဝဲဒၣ်ဘၣ်ဃးလၢဖုဖးဒိၣ်တဲနီၤ, ဖုဖးဒိၣ် ဖုခ့ယုၢ်ဖးဒိၣ်န့ၣ် တဲဘၣ်ပှၤခံဂၤန့ၣ် တဲဝဲ, မ့ၢ်ချုးဝဲဒၣ်လၢကၠီဖီၣ်ဃဲနာ်က့န့ၣ် တဘၣ်မၤသံကၠီဖီၣ်ဃဲတဂ့ၤ, ဘၣ်ဆၣ်မၤဆူးမၤဆါတစဲးနမှဲၤန့ၣ်လီၤ. ဘၣ်ဆၣ်တကးဒံးဘၣ်လၢခ့ယုၢ်လၢ ယပျဲၢ်ခိၣ်ဆၢၣ်တဒုနာ်က့နီၤ, အဝဲလံၤခွါ, နမ့ၢ်ချုးန့ၣ်မၤဆါအီၤတစဲးနမှဲၤ, မ့ၢ်ချုးဆိတဂၤန့ၣ်နီၤ ပပၢ်တ့ၢ်မးပပၢ်လၢပှၤလၢအနၢၤလီၤမး. တဘျီန့ၣ်ကၠီဖီၣ်ဃဲန့ၣ် ပှၤဖီထီၣ်ချံဆါဒၣ်ရဲၣ်န့ၣ်နီၤ, တၢ်ချံဆါတမ့ၢ်ချံဆါယိယိဝဲ ချံဆါရၢန့ၣ် ပှၤခးလၢကပၤလ့ကပၤမးတၢ်သ့ဖးဒံး. အဃိန့ၣ် ကၠီဖီၣ်ဃဲဖီထီၣ်ချံဆါန့ၣ်နီၤ, ဖဲထီၣ်ချံဆါလိၤလိၤဘျီန့ၣ် ကၠီဖီၣ်ဃဲမ့ၢ်ခးထံၣ်ဃီန့ၣ်ဘၣ်လီၤမး, ကၠီဖီၣ်ဃဲဒီးတခးတဝါယံၤဘၣ်နၤ. ဖဲန့ၣ်ဘျီန့ၣ်ဒီး မ့ၢ်ဘၣ်တဲန့ၣ်နီၤ မ့မ့ၢ်ဘၣ်ဃးလၢခ့ယုၢ်လၢ ခ့ယုၢ်ဖးတံၢ်တဒုဃီလၢ အပျဲၢ်ခိၣ်ဆၢၣ် ခ့ယုၢ်ဖးတံၢ်ပျဲၢ်ခိၣ်ဆၢၣ်တဒုန့ၣ်နီၤ, ဖီလီၤကၠီဂုာ်နၤတဘျီန့ၣ်ဒီး ဟဲလူၤကၠီဖီၣ်ဃဲဘိထီၣ်ဘိထီၣ်န့ၣ်, ကၠီဖီၣ်ဃဲန့ၣ် ထုးထီၣ်ချံဆါခံဘ့ၣ်တဲဝဲ. ထုးထီၣ်ချံဆါခံဘ့ၣ်နီၤ ကၠီဖီၣ်ဃဲခးခွဲးချံနၤဧၢတဲဝဲ. တုၤမ့ၢ်လၢကၠီဖီၣ်ဃဲပျၢ်လီၤချံဆါခံဘ့ၣ်န့ၣ်နီၤ ဘၣ်ညီဝဲဒၣ်ခ့ယုၢ်တဲဝဲဒၣ်, လၢခ့ယုၢ်တခွံထီၣ်န့ၣ်နီၤ, အစုဒ့မဲာ်ညါတခီဒီး အခီၣ်ဒ့လီၢ်ခံတခီန့ၣ် ဘၣ်ဝဲဒၣ်ချံဆါတဘ့ၣ် လၢအထွဲတပၤန့ၣ် ဘၣ်ဝဲဒၣ်ချံဆါတဘ့ၣ်တဲဝဲ. ဒီးအစုဒ့လၢအမဲာ်ညါလၢအစ့ၣ်တခီန့ၣ်ဒီး အခီၣ်ဒ့လၢအစ့ၣ်တခီလီၢ်ခံတခီန့ၣ်နီၤ ဘၣ်ဝဲဒၣ်ဒီးချံဆါတဘ့ၣ်တဲဝဲ. ချံဆါခံဘ့ၣ်န့ၣ်နီၤ ဘၣ်ဝဲဒၣ်ဘၣ်ဃးလၢ ခ့ယုၢ်ဖးဒိၣ်အစုဒ့တကပၤဒီးအခီၣ်ဒ့တကပၤဖဲန့ၣ်ဘျီန့ၣ်နီၤ. တဘျီန့ၣ် ခ့ယုၢ်တဒုန့ၣ် ရ့းလီၤပၢ်ကနၤ စံၣ်ဝဲတန့ၢ်လၢ အခီၣ်ဒ့ဒီးဘၣ် စုဒ့ဒီးဘၣ်, စုဒ့ခီၣ်ဒ့ခံခီန့ၣ် ဘၣ်ခံခီဒဲးတဲဝဲ. ဖဲန့ၣ်ဘျီဒီး မ့ၢ်ဘၣ်တဲလၢခ့ယုၢ်ဖးဒိၣ်ဂီၤငါလၢတဲဝဲဒၣ် မ့ၢ်တဲဖုဖးဒိၣ်တဒုလၢ ပာ်ဝဲဒၣ်လၢ ဒ်သိးလၢအပျဲၢ်ခိၣ်ဆၢၣ်တဒုန့ၣ်နီၤ ရ့းလီၤဖၢဘျီန့ၣ်, မ့မ့ၢ်ဘၣ်ဃးလၢခ့ယုၢ်လၢအဂုၤအဂၤရၢတဒုန့ၣ် ပှၤဆိလီၤခိၣ်တဒုတဒုန့ၣ်နီၤ, ဆိလီၤညါအခိၣ်န့ၣ်နီၤ ပျံၤတၢ်လၢကၠီတဲဝဲ. ဖဲန့ၣ်ဘျီန့ၣ်နီၤ, ပှၤဘၣ်ဃးလၢခ့ယုၢ်ဖးဒိၣ်လၢ အိၣ်လၢကစၢၢ်ဒီခိၣ်လၢကွၢ်လီၤလၢဖးဒိၣ်ဖီခိၣ်တဒုန့ၣ်န့ၣ်, ကွၢ်လီၤကၠီဖီၣ်ဃဲမဲာ်တဲဝဲဒၣ်ဒ်လဲၣ်န့ၣ်, လံၤခွါဧၢ, ပှၤနၤတဂၤဒုးစးထီၣ်လၢယဟဲဒိၣ်ထီၣ်နီၤ, တုၤလၢဆၢကတီၢ်ခဲနီၤ ယထံၣ်ဘၣ်ဒ်သိးပှၤလၢအဖျဲးဒ်သိးနၤ ပှၤလၢအခးချံဖျဲး, ပှၤလၢအချံဂ့ၤဒ်သိးနချံန့ၣ်နီၤ, ပှၤလၢအဖျဲးဒ်သိးနၤန့ၣ်နီၤ တထံၣ်ဘၣ်နီတဂၤဒံးဘၣ်နီၤ. စးထီၣ်မုၢ်တနံၤညါဒီးဆူမဲာ်ညါန့ၣ်နီၤ, အဝဲဖုအလံၤမုၣ်ဖိန့ၣ်မ့ၢ်ပီနခံန့ၣ် ကပီဒၣ်ဝဲနီၤ, ဘၣ်ဆၣ်သနာ်က့ဒုး နကဘၣ်မၤတၢ်အၢၣ်လီၤဒီးဖုမူနီၢ်လီၤ. နကဘၣ်မၤတၢ်အၢၣ်လီၤ တၢ်အၢၣ်လီၤအီလီၤအထံမူနီၢ်, နကဘၣ်အီထံဒီးဖုတဂၤတခွါနီၤ, နကဘၣ်မၤတၢ်အၢၣ်လီၤမူနီၢ်, နမ့ၢ်တမၤတၢ်အၢၣ်လီၤဘၣ်ဒုး ဖုတပျဲန့ၢ်နၤဖုလံၤမုၣ်ဘၣ်နီၤ. ပှၤခ့ယုၢ်လၢအဂုၤအဂၤရၢၢ်န့ၣ်နီၤ မ့ၢ်ဘၣ်တဲဆိလီၤခိၣ်တဒုတဒုန့ၣ် ပျံၤဘၣ်ကၠီဖီၣ်ဃဲပှီၤပှီၤဖဲန့ၣ် ကၠီဖီၣ်ဃဲန့ၣ်နီၤ, လဲၤထုးထီၣ်က့ၤအချံဆါဆွံ ဆွံဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ်, ပှၤမ့ၢ်တဲကၠီဖီၣ်ဃဲန့ၣ်သ့တကဲးနမွဲယ့နၤ, ဖီထီၣ်ဟီၣ်ခိၣ်တကီအူထိးပှဲၤလီၤဖဲန့ၣ် ထံၣ်ကထံၣ်မၤဘ့းမၤဘၢဝဲဒၣ်ဘၣ်ဃးလၢခ့ယုၢ်ဖးဒိၣ်တဒုန့ၣ် လၢအခးဘၣ်ဝဲဒၣ်တဒုန့ၣ် အသွံၣ်အကၠီသွံၣ်ထီၣ်န့ၣ်နီၤ, ပဲဘၢလီၤဒီးဟီၣ်ခိၣ်မတၤသ့ၣ်မၤဝဲဖဲန့ၣ်ဒီး မ့ၢ်ဘၣ်တဲခ့ယုၢ်တဒုနာ်က့န့ၣ်နီၤ ဂဲၤဆၢထၢၣ်က့ၤန့ၢ်လီၤနၤဘျီန့ၣ် တုၤမ့ၢ်လၢခ့ယုၢ်ဖးဒိၣ်တဒုလၢအပျဲၢ်ခိၣ်ဆၢၣ်တဒုန့ၣ် ဂဲၤဆၢထၢၣ်က့ၤန့ၢ်လီၤန့ၣ်နီၤ, ပှၤမ့ၢ်ဘၣ်တဲတဲဒၣ်သ့ၣ်ညါယံၤနၤ, တဲဘၣ်ကၠီဖီၣ်ဃဲန့ၣ် ပှၤနၤဒုးနဖးဖျဲးညါနၤ, ဘၣ်ဃးလၢခးချံခးဘီမ့ၢ်ဂ့ၤ ဘၣ်ဃးလၢနဒုၣ်နဒါဒုးမၤနၤညီညီတန့ၢ်ဘၣ်နၤဒုး, အဃိန့ၣ်ဒုးနဖးဖျဲးညါနီၤ, ပှၤပတြၢၤဝဲဒၣ်ကၠီဖီၣ်ဃဲန့ၣ်, ဒီးဖဲန့ၣ်ဘျီန့ၣ် မုၢ်ဟါလီၤ ဒ်သိးမုၢ်ဟါလီၤညီညါညီညါဆၢကတီၢ်န့ၣ်နီၤ, ဖုခ့ယုၢ်ဖးဒိၣ်န့ၣ် ကိးဖှိၣ်တၢ်ဖိအလံၤပြးပြးနီၤ ဟဲထီၣ်တဲဝဲ, အဃိန့ၣ်ဒုးဟဲနီၤ, တချုးလၢပလံၤမုၣ်ဖိကဟးဆူတၢ်လီၢ်လၢအဂုၤအဂၤဒံးဘၣ်န့ၣ် ဟဲနီၤ, ဖိလံၤသ့ၣ်ဟဲ, တဘျီနီၤ ခ့ယုၢ်သ့ၣ်တဖၣ်န့ၣ် ဟဲပှီၤပှီၤလၢတၢ်သူၣ်အုးသးအုးပူၤက့နီၤ, မ့ၢ်ဘၣ်တဲနီၤ တဒုတဒုန့ၣ်တဲတၢ်တမုာ်လၢၤဘၣ်နီၤ. ဖဲန့ၣ်ဘျီန့ၣ် ဘၣ်ဃးလၢဖုခ့ယုၢ်ဖးဒိၣ်န့ၣ်နီၤ, ကျဲလီၤတၢ်ထံတခွးနီၤ, ကျဲလီၤတၢ်ထံဖးဒိၣ်တခွးဘျီန့ၣ် ဟ့ၣ်လီၤဆူအဖိအလံၤတဒုတဒု ဂၤခွးဖိ ဂၤခွးဖိ ဂၤခွးဖိနီၤ, မ့ၢ်ဘၣ်တဲကၠီဖီၣ်ဃဲန့ၣ် ကၠီဖီၣ်ဃဲဂီၢ်တခွး, လီၤဖုဖးဒိၣ်တခွး တကးဒံးဘၣ်ဒီးအလံၤမုၣ်ဖိတခွးနီၤ, တဲသကိးဒ်လဲၣ်န့ၣ်, ဖုဖးဒိၣ်န့ၣ် တဲထီၣ်တၢ်ဒ်လဲၣ်န့ၣ်, ဘၣ်ဃးလၢပအီၣ်တၢ်ထံတခါအံၤန့ၣ်နီၤ ပဝဲသ့ၣ်တဖၣ်ကိးဒံနီၢ်ဒဲး ဖဲပအီၣ်သကိးတၢ်သ့ၣ်တဖၣ်အကျါန့ၣ်နီၤ, ထီဒုၣ်ထီဒါလိာ်သးတန့ၢ်ဘၣ်. မ့ၢ်ထီဒုၣ်ထီဒါလိာ်သးန့ၣ် မ့ၢ်အဲၣ်ဒိးကူၣ်သံမၤဝီလိာ်သးန့ၣ်နီၤ, တချုးလၢကူၣ်သံမၤဝီလိာ်သးဒံးဘၣ် ဒီးတချုးလၢကတိၤကီၢ်အ့ၣ်လိာ်သးဒံးဘၣ်န့ၣ်နီၤ, တဂၤဒီးတဂၤန့ၣ် ကဘၣ်တိဒီးကစၢ်တၢ်အၢတၢ်သီ ကဘၣ်တိကီၢ်ဒီး ကစၢ်ဒုၣ်ကစၢ်ဒါဒီးကဘၣ်သံလီၤ. အဃိန့ၣ်န့ၣ် ပဝဲသ့ၣ်တဖၣ်နီၤ ပကအီၣ်ဝဲဒၣ်ဘၣ်ဃးလၢ ပတၢ်အၢၣ်လီၤအီလီၤသ့ၣ်တဖၣ်အထံနီၤ, တုၤမ့ၢ်လၢအီဝံၤန့ၣ် ထီဒုၣ်ထီဒါလိာ်သးတသ့နီတဂၤလၢတက့ၢ်လၢၤဘၣ်. ဘၣ်ဆၣ်မ့ၢ်ထဲတမံၤလၢပမ့ၢ်မ့ၢ်ဃူမ့ၢ်ဖိး ပမၤစၢၤလိာ်သး ပဃူပဖိးပမၤသကိးတၢ်ဒ်န့ၣ် ပမၤသကိးတၢ်သ့ထီဘိလီၤနီၤ. ဒီးတဘျီန့ၣ် တုၤမ့ၢ်လၢဖုဖးဒိၣ်ဖုခ့ယုၢ်ဖးဒိၣ်တဲလီၤတၢ်ကန့ၣ်ဝံၤဘျီန့ၣ်နီၤ, ပ ပှၤခ့ယုၢ်သ့ၣ်တဖၣ်န့ၣ် တဒုတဒုန့ၣ်နီၤ, ပှၤအိးထီၣ်တၢ်ထံဂၤခွးဂၤခွး ကၠီဖီၣ်ဃဲအီလီၤတခွးဒီး ဒီးခ့ယုၢ်လံၤမုၣ်ဖိနာ်က့အီလီၤတခွးနီၤ, အီလီၤကိးဒံနီၢ်ဂၤဒဲး ကိးဒုဒဲး မ့ၢ်တဲခ့ယုၢ်သ့ၣ်တဖၣ်န့ၣ် အီလီၤကိးဒံနီၢ်ဂၤဒဲးလီၤနီၤ. ပှၤဖဲန့ၣ်ဘျီန့ၣ်နီၤ, ပှၤမုၢ်ဆ့ၣ်ထီၣ်သီတနံၤဘျီန့ၣ်နီၤ, ခ့ယုၢ်န့ၣ်နီၤ, ခ့ယုၢ်ဖုဖးဒိၣ်န့ၣ် တဲဘၣ်ဝဲဒၣ်အလံၤမုၣ်ဖိန့ၣ် တဲလံၤမုၣ်ဧၢနီၤ, နမ့ၢ်လဲၤလၢပှၤကညီကျါန့ၣ် လဲၤဂ့ၤဂ့ၤဝါဝါနီၤ, တဘၣ်ဃုနဒုၣ်နဒါဒီး တဘၣ်အ့ၣ်လိာ်ဆိးက့ဒီးပှၤဝံပှၤဂၤနီတဂၤတဂ့ၤနီၤ. ပှၤဖဲန့ၣ်ဘျီန့ၣ်နီၤ, ပှၤခ့ယုၢ်သ့ၣ်တဖၣ်န့ၣ် မဲာ်ထံလီၤညါဒီးဒုတဒုနီၤ. ဖဲန့ၣ်နီၤ, ဘၣ်ဃးလၢကၠီဖီၣ်ဃဲန့ၣ်တဲဝဲဒၣ်နီၤ, တဘၣ်သူၣ်ကိၢ်သးဂီၤတဂ့ၤနီၤ, အဝဲဒ်အံၤဒုးမ့ၢ်ဘၣ်တဲန့ၣ်နီၤ, နလံၤမုၣ်န့ၣ်ဒုး ယကဟဲဆှၢန့ၢ်က့ၤနၤဒ့နီၤ, နလံၤမုၣ်ဖိန့ၣ် မ့ၢ်ဟဲက့ၤဖဲန့ၣ်နီၤ, မ့ၢ်အဲၣ်ဒိးဟဲက့ၤန့ၣ်နီၤ, ယကဟဲက့ၤဆှၢန့ၢ်သုဒ့, တဘၣ်သူၣ်ကိၢ်သးဂီၤတဂ့ၤနီၤ, သုမ့ၢ်အဲၣ်ဒိးထံၣ်ဘၣ်အီၤန့ၣ်, အဃိန့ၣ်န့ၣ် ယကဟဲဆှၢ ယကဟဲက့ၤဟးအိၣ်ကိးကၠီသုနီၤ. တဘျီန့ၣ်နီၤ, ပှၤခ့ယုၢ်အလံၤမုၣ်ဖိန့ၣ်နီၤ, ပိာ်ထီၣ်ကၠီဖီၣ်ဃဲခံဘျီန့ၣ် ပှၤနံၤဝဲပျီကဒီးဒဲကုဒဲခီၣ်ဝဲတဂၤလီၤနီၤ. သူၣ်ခုသးခုရၣ် ပိာ်ထီၣ်ကၠီဖီၣ်ဃဲခံန့ၣ် ပှၤ ဖဲန့ၣ်ဘျီနီၤ, အဝဲခ့ယုၢ်အလံၤမုၣ်ဖိန့ၣ် ဘၣ်ဘၣ်ဝဲဒၣ်ဘၣ်ဃးလၢအဖုဖးဒိၣ် ခ့ယုၢ်ဖးဒိၣ်သ့ၣ်တဖၣ်န့ၣ် ပှီၤပှီၤဘျီန့ၣ်, ပိာ်ထီၣ်ကၠီဖီၣ်ဃဲခံလီၤတဘျီန့ၣ် ဖျိးလံနၤ ဘျီန့ၣ် ကၠီဖီၣ်ဃဲန့ၣ် ဟဲက့ၤနီၤ, ဟဲက့ၤ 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 ဟဲက့ၤဒၣ်ဆူ ပှၤကညီတၢ်လီၢ် ပှၤကညီတၢ်ကျဲန့ၣ်လီၤ. တဘျီန့ၣ်နီၤ ခ့ယုၢ်အလံၤမုၣ်ဖိန့ၣ်နီၤ, တမ့ၢ်လၢလဲၤလၢပှၤကညီကျါထံၣ်ထီၣ်ပှၤကညီဒီဒူၣ်ဒီထၢလီၤန့ၣ် ပှၤပျံၤတၢ်နၤဧၢ တဲဝဲ, ပျံၤတၢ်တကးဒံးဘၣ်န့ၣ်နီၤ ပှၤအသူၣ်ခုသးခုဒုးသူၣ်ခုသးခုတမံၤတကးဒံးဘၣ်န့ၣ် တထံၣ်ဘၣ်ပှၤကညီအါပှၤကညီအဂီၢ်ယါန့ၣ်နီတဘျီဘၣ်အဃိန့ၣ်နီၤ, ထံၣ်ဘၣ်ပှၤကညီနာ်က့န့ၣ် လၢအဂီၢ်န့ၣ်နီၤ ကမၢကမၣ်ဘၣ်က့ၤ ဒီးပှၤအိၣ်လၢဟံၣ်ပူၤဃီပူၤဒီး အဝဲဒၣ်တအိၣ်ဘၣ်လၢဟံၣ်ပူၤဃီပူၤနီတဘျီဒီး တဘျီန့ၣ်နီၤ ပှၤပိာ်ထီၣ်ကၠီဖီၣ်ဃဲခံန့ၣ်နီၤ, တဲဘၣ်ကၠီဖီၣ်ဃဲန့ၣ်, တလိၣ်ဘၣ်ကၠီ, တလိၣ်ဘၣ်, ယမ့ၢ်ဖျါတမံၤနာ်က့နီၤ ယကပီၢ်နခံဘၢဘၢလီၤ. ဟးဖီၣ်ဃာ်တံၢ်ဒီးကၠီဖီၣ်ဃဲအစုဒ့ဒီး တခီန့ၣ် မၤလံတကံၢ်န့ၣ် ယူတံၢ်ဒီးကၠီဖီၣ်ဃဲအဆ့ကၤန့ၣ်, ပှၤ ဖဲန့ၣ်ကၠီဖီၣ်ဃဲလဲၤဖဲလဲၣ် ပိာ်ကၠီဖီၣ်ဃဲခံ ကၠီဖီၣ်ဃဲလဲၤဖဲလဲၣ်န့ၣ် ပိာ်ကၠီဖီၣ်ဃဲခံလီၤ တဘျီန့ၣ်, ဒီးမ့ၢ်ဘၣ်တဲန့ၣ်နီၤ ဘၣ်ဃးဝဲဒၣ်လၢကစီၤပၤတၢ်လီၢ်တလၢ ဘၣ်ဃးလၢကစီၤပၤဖိခွါနွံဂၤကစီၤပၤတဝ့ၢ်န့ၣ်န့ၣ်နီၤ, တၢ်ဟူထီၣ်သါလီၤနၤဧၢ တဲဝဲဒၣ်ဖဲန့ၣ်, တၢ်ဟူထီၣ်သါလီၤဝဲဒၣ်လၢ ကစီၤပၤလၢအအၢအသီတဝ့ၢ်န့ၣ်န့ၣ်, လၢကဟဲဒုးဝဲဒၣ်ဒီး ကဟဲမၤသံမၤဝီ ကဟဲဒုးဝဲဒၣ်လၢ ကစီၤပၤတဝ့ၢ်န့ၣ်လီၤ. ကစီၤပၤဖိခွါအိၣ်နွံဂၤတဝ့ၢ်န့ၣ်လီၤနီၤ. ဟူထီၣ်ကၠီဘျီန့ၣ် ကၠီဖီၣ်ဃဲဒုးဒွးဒၣ်အၢဒီး တၢ်လၢညါကၢၢ်ဒုးဒီး ကစီၤပၤတဝ့ၢ်နာ်က့ဒုး ယမၤစၢၤဘၣ်က့ၤ အဃိန့ၣ်ဒုးဒီး အဝဲသ့ၣ်နာ်က့နီၤ အဖိတဒါဒၣ်လဲာ်နီၤ, တထံၣ်ဘၣ်ဝဲလၢၤဘၣ် အဖိတဒါန့ၣ်နီၤ ဒီးတကးအီၣ်လၢာ်လံ အဃိန့ၣ်ဒုးဒီး ယကဘၣ်လဲၤမၤစၢၤယၤသု မ့ၢ်သ့မ့ၢ်ညီဒုး, ဖဲန့ၣ်ကၠီဖီၣ်ဃဲန့ၣ် ကွဲထီၣ်ဝဲဒၣ်ဒီး ခ့ယုၢ်အလံၤမုၣ်ဖိတဂၤန့ၣ် တဲဝဲဒၣ်ဒ့မုၣ် ပိာ်ကၠီခံနီၤ. ဖဲဘျီဒီး ခ့ယုၢ်အလံၤမုၣ်ဖိန့ၣ် ပိာ်ထီၣ်ကၠီဖီၣ်ဃဲခံန့ၣ်နီၤ, လဲၤလီၤတဲဝဲ, လဲၤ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  တၢ်ဘိဘၣ်နီၤ လဲၤမံလၢကျဲသၢသီလွံၢ်သီယဲၢ်သီဃုသီ လၢအလါညီဘျီ လဲၤလဲၤတုၤဝဲဒၣ်လၢကစီၤပၤတၢ်လီၢ်န့ၣ်လီၤနီၤ. က့ၤတုၤဝဲဒၣ်လၢဝ့ၢ်တဝ့ၢ်လၢကၠီဖီၣ်ဃဲလဲၤအိၣ်ဘၣ်လၢညါကၢၢ်တဝ့ၢ်န့ၣ်ဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်ဘျီဒီး ပှၤ ကၠီဖီၣ်ဃဲက့ၤတုၤဖဲန့ၣ်နီၤ ပှၤဘၣ်ဃးလၢကစီၤပၤတဝ့ၢ်န့ၣ်ဒုး ကတဲာ်ကတီၤထီၣ်သးန့ၣ်ဒီး ဒၣ်ခ့ဒၣ်ပှၤဒၣ်ဖိခွါအိၣ်တ့ၢ်ဃုဂၤန့ၣ်ဒုး ကတဲာ်ကတီၤသးပှီၤပှီၤလၢကခီၣ်လီၤ ကခီၣ်ဆၢလီၤဝဲဒၣ်ဒုၣ်အဒါအဂီၢ်န့ၣ်လီၤနီၤ. ဖဲန့ၣ်ကၠီဖီၣ်ဃဲပၢၢ်ထီၣ်တထံဃီန့ၣ်နီၤ ပှၤကစီၤပၤဖိခွါသ့ၣ်တဖၣ်န့ၣ်ဒုး ထံၣ်ဒီးကၠီဖီၣ်ဃဲနီၤ သူၣ်ခုသးခုညါ တဲဝဲဒၣ်တဲနံၤဝဲပျီကဒီး ပှၤကိးညါလၢဖီၣ်ဃဲဟဲက့ၤတုၤလံ. ဖဲန့ၣ်ဘျီန့ၣ်ဒီး အဝဲသ့ၣ်ကစီၤပၤဖိခွါသ့ၣ်တဖၣ်နီၤ တဲသကိးနၤ အၢ ဒီးယဒ့ဖိသဒါမး ကၠီဖီၣ်ဃဲတဲဝဲဒၣ် နဒ့ဖိသဒါဒုး က့ၤဖျိဖးယံာ်လံနီၤ ဟဲက့ၤဖျိဖးယံာ်လံ ဘၣ်ဆၣ်ဒုးဟဲက့ၤတတုၤဒံးဘၣ်. ကၠီဖီၣ်ဃဲတတဲအီၤလၢအသံဒံးဘၣ်နီၤ ကၠီဖီၣ်ဃဲန့ၣ်တတဲကၠီဝဲဒၣ် ကစီၤပၤဖိခွါသ့ၣ်တဖၣ်န့ၣ်လၢအဒ့ဖိသံဘၣ်. ဖဲကၠီဖီၣ်ဃဲတဲလီၤလၢ ဟဲက့ၤဖျိဖးယံာ်လံနီၤ ဟဲက့ၤဝဲဒုးတတုၤတဝၢ်ဒံးဘၣ်န့ၣ်တၢ်လီၤ. မ့ၢ်ဘၣ်တဲမ့ၢ်လီၤ ကၠီဖီၣ်ဃဲန့ၣ်နီၤ ပှၤ တဘျီန့ၣ်ဒုး အဝဲနာ်က့ကတဲာ်ကတီၤထီၣ်သးနီၤ က့ၤန့ၣ် တမ့ၢ်လၢက့ၤလၢတၢ်လီၢ်လၢအဂုၤအဂၤဘၣ် တဲဝဲ. ကၠီဖီၣ်ဃဲက့ၤကဒါလၢအဟံၣ်အဃီလၢ တဲဝဲပီၣ်လဲၣ်ဒ့က့ၣ်ကျီၤလၢ ပှၤတ့ထီၣ်န့ၢ်အဟံၣ်အဃီအတၢ်လီၢ်တၢ်ကျဲလၢပီၣ်လဲၣ်နံၤတၢ်လီၢ်တတီၤန့ၣ်လီၤနီၤ. ကၠီဖီၣ်ဃဲက့ၤတုၤဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် ဒိးဒီးချံယ့ၢ်လီၤနၤ တဘျီန့ၣ် ဒိးဒီးချံကဘီဖိတဘ့ၣ်န့ၣ် ဖျိးထီၣ်လၢကစီၤပၤနူၢ်ပူၤစီၤပူၤဘျီန့ၣ် ပှၤ ဘၣ်ဃးဝဲဒၣ်လၢခ့ယုၢ်အလံၤမုၣ်ဖိန့ၣ်နီၤ တမ့ၢ်လၢထံၣ်ထီၣ်ကၠီဖီၣ်ဃဲဟံၣ်အိၣ်ကန့ၣ်ဒီးအိၣ်ဒီးချံဒီးဖီန့ၣ် ပှၤသူၣ်ခုသးခုဝဲ အိၣ်ဘၣ်ပျၢ်လၢပီၣ်လဲၣ်နံၤနီၤ ကလံၤဟဲအိၣ်ခုၣ်ခုၣ်န့ၣ် တၢ်ဘၣ်ပျီၣ်မး. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး ပှၤ ဘၣ်ဃးလၢကၠီဖီၣ်ဃဲနာ်က့ တမ့ၢ်လၢ အဝဲက့ၤတုၤလၢအဒၢးအလီၢ်န့ၣ်ဘျီ သူၣ်ခုသးခုထီၣ်က့ၤနီၤ ဖျိးထီၣ်လၢကစီၤပၤဝ့ၢ်န့ၣ် လဲၤထီၣ်လၢကစီၤပၤဝ့ၢ်လီၤဒီး မ့ၢ်ဘၣ်တဲကစီၤပၤတဝ့ၢ်န့ၣ် တဲဘၣ်ဝဲဒၣ်ဘၣ်ဃးလၢကၠီဖီၣ်ဃဲန့ၣ် နဲဒၣ်ဒုး တုၤမ့ၢ်လၢနဟဲက့ၤတုၤယၤအံၤန့ၣ်နီၤ နကဘၣ်ကဲထီၣ်နဲဒၣ်ဘၣ်ဃးလၢပှၤတၢ်ဒုးတၢ်ယၤသ့ၣ်တဖၣ်တဘျီညါန့ၣ် နကဘၣ်ကဲခိၣ်ဒိၣ်ကတၢၢ်လီၤ. နမ့ၢ်တကဲပှၤခိၣ်ဒိၣ်ကတၢၢ်ဘၣ်ဒုးန့ၣ်နီၤ ပှၤတညီဘၣ်နၤလၢပဂီၢ်ဒုး ကၠီဖီၣ်ဃဲတဲဝဲန့ၣ်လီၤ တဘၣ်နီတမံၤဘၣ်. ဘၣ်ဆၣ်သနာ်က့ တၢ်အီၣ်တၢ်အီန့ၣ် ဆှၢလီၤဃာ်ဆူယဟံၣ်ယဃီန့ၣ် လဲၤထိးကဆှီန့ၢ်ယဟံၣ်ယဃီခဲလၢာ် ကစီၤပၤ နကစၢ်ဘၣ်လဲၤလီၤလီၤ. နမၢယၤတန့ၢ်ဘၣ်. ပှၤနမၢလီၤနပျဲၢ်ဖိပျဲၢ်လံၤတန့ၢ်ဘၣ် နၤဒီးနမါဒီး နပျဲၢ်မုၣ်ပျဲၢ်လံၤသ့ၣ်တဖၣ်န့ၣ်န့ၣ် နကဘၣ်လဲၤထိးကဆှီန့ၢ်ယဟံၣ်ယဃီ နကဘၣ်လဲၤမၤပျီမူနီၢ် တကးဒံးဘၣ်န့ၣ် ယလီၢ်ကီချံကဘီလၢအဒိၣ်ထီၣ်တဘ့ၣ် တဘျီန့ၣ်နီၤ ကစီၤပၤန့ၣ် ကတဲာ်ကတီၤထီၣ်အသးလၢအကစၢ်လီၤတဘျီန့ၣ် ကၠီဒီးတၢ်ထိးမ့ၢ်မတၤဒုလဲၣ်န့ၣ် ကမၤဒီးပှၢ်ကတဲာ်ကတီၤတၢ်ပျၢ်လီၤနၤတဲဝဲ, ဝၣ်လီၤသွါ ကစီၤပၤဒီးအမါမ့ၢ်ဂ့ၤဒီး အပျဲၢ်ဖိပျဲၢ်လံၤ အပျဲၢ်မုၣ်ပျဲၢ်ခွါဒၢန့ၣ် ဝၣ်လီၤသွါ, ကစီၤပၤထိးန့ၢ်ဝဲဒၣ်ကၠီဖီၣ်ဃဲဒၢးန့ၣ် ပှၢ်ကပီၤယၢ်ကနၤ ကဆှဲကဆှီမူမူနီၢ်နီၢ်တကးဒံးဘၣ်န့ၣ်နီၤ, လဲၤကၠီလီၤန့ၢ်ဝဲဒၣ်ကၠီဖီၣ်ဃဲကဘီ ချံကဘီဘ့ၣ်န့ၣ် ဖးဒိၣ်တဘ့ၣ်နီၤ, တမ့ၢ်လၢကဘီပံတနံၤဖိ နဒိးတြီအဂၤ 10 20 တမ့ၢ်ဘၣ်, ဒိးတြီဝဲဒၣ်ပှၤဂၤ 40 50 တၢ်တဘ့ၣ်တဲဝဲ, ဖဲန့ၣ်ဘျီနီၤ ကၠီလီၤန့ၢ်ဒီးကၠီဖီၣ်ဃဲတၢ်အီၣ်တၢ်အီသ့ၣ်တဖၣ်န့ၣ် ပှၢ်စိၣ်ဖးဘျီန့ၣ် ကစီၤပၤန့ၣ် ဟဲက့ၤထီၣ်ဆူကၠီဖီၣ်ဃဲန့ၣ် တဲဝဲဒၣ် ဖိဒိၣ်ခွါဖီၣ်ဃဲဧၢနီၤ, ဒ်သိးနမုၢ်လၢ်အသိးဒီး နအဲၣ်ဒိးဆၢထံၣ်ဘၣ်အသိးန့ၣ်ဒုး တဘျီညါဒုး မၤနၤလၢပှဲၤမၤနၤဂ့ၤဂ့ၤဝါဝါလံနီၤ, OK, မ့ၢ်လၢပှဲၤမ့ၢ်ဂ့ၤမ့ၢ်ဝါဘျီန့ၣ်နီၤ တၢ်ဘျုးတၢ်ဖှိၣ်လီၤကစီၤပၤ, အိၣ်လၢနနူၢ်ပူၤစီၤပူၤမုၢ်မုၢ်ဟီတဘၣ်နီတမံၤဘၣ်, ဘၣ်ဃးလၢယကတြီဆၢန့ၢ်နဒုၣ်နဒါန့ၣ်နီၤ ယကတြီဆၢဒၣ်ဝဲလီၤ. စးထီၣ်ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ်နီၤ က့ၤဒိးလီၤဒီးချံဖိတဘ့ၣ်န့ၣ် ပှၢ်က့ၤလီၤဝဲဒၣ်လၢ တဲဝဲပီၣ်လဲၣ်နံၤတၢ်လီၢ်ဒ့ကျံၤကျီၤ လၢပီၣ်လဲၣ်နံၤတၢ်ဒ့ကျံၤကျီၤတတီၤလၢပှၤကညီတအိၣ်နီတဂၤဘၣ်အလီၢ်န့ၣ် အိၣ်ကၠီဖီၣ်ဃဲတဂၤလီၤဒီးအဒၢးဖးဒိၣ်တဖျၢၣ်န့ၣ် က့ၤပာ်လီၤဝဲဒၣ်ဘၣ်ဃးလၢအတၢ်အဲၣ်တီမုၣ်လၢ ခ့ယုၢ်အလံၤမုၣ်ဖိန့ၣ် တဲဘၣ်ခ့ယုၢ်အလံၤမုၣ်ဖိတဂၤန့ၣ် တဲဝဲဒ့မုၣ်ဧၢနီၤ အိၣ်ဖဲဟံၣ်ပူၤဖဲအံၤအီၤ ဟးနီၣ်လိၣ်ရ့အီၤကၠီတဲ, ကၠီဒုးတၢ်ဒုးတၢ်ယၤတဝံၤတဘၣ် ကၠီကဘၣ်လဲၤဒုးတၢ်လီၤအဃိန့ၣ် အိၣ်ဖဲအံၤနီၤ. ပှၢ်ခ့ယုၢ်အလံၤမုၣ်ဖိန့ၣ်ဒုး ပှၢ်ကွၢ်ထီၣ်ကဒါကၠီဖီၣ်ဃဲမ့ၢ်တဲကၠီဧၢဒီး နလဲၤတၢ်ဒုးတၢ်ယၤနမ့ၢ်သံမး, ယကဘၣ်အိၣ်တ့ၢ်ဂ့ၤတဂၤဒုး ယအိၣ်တ့ၢ်တဘၣ်လၢၤဘၣ် ယဲဒၣ်အံၤဒုး ယတသ့ၣ်ညါပှၤကူပှၤကညီဘၣ်. ပှၤဟးဂီၤသံဟးတဲတၢ်အံၤန့ၣ်တဂ့ၤ, နကၠီအံၤတသံဒံးဘၣ် အိၣ်ဖဲအံၤန့ၣ်, ပှၢ်ကၠီဖီၣ်ဃဲဃးတအံၣ်လီၤဝဲဒၣ်ဖဲတထံၣ်ပှ့ၢ် တဘျီန့ၣ် ခ့ယုၢ်အလံၤမုၣ်ဖိန့ၣ် ပျံၤဝဲဒၣ်အိၣ်ဃိဒိဃဲဘှ့ၣ်ယုၢ်နၤ တသီၣ်လၢၤဘၣ်. မ့ၢ်ကၠီမ့ၢ်ကၠီတဲဝဲ ပှၤကၠီဖီၣ်ဃဲန့ၣ်ဖျိးသွါ, တဲလၢပှၤအၢပှၤသီသ့ၣ်တဖၣ်န့ၣ် ဟဲဒုးတၢ်ဘျီန့ၣ်နီၤ, ကၠီဖီၣ်ဃဲန့ၣ်နီၤ ခိးခးန့ၣ်န့ၣ် ကၠီဖီၣ်ဃဲန့ၣ် တမၢအပျဲၢ်ဖိပျဲၢ်လံၤ ကစီၤပၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ခးနီတဂၤဘၣ် ကၠီဖီၣ်ဃဲပျၢ်လီၤချံၣ်ဆၣ်တဘ့ၣ်လီၤတဲဝဲ, ချံၣ်ဆၣ်လၢအနၢမူတဘ့ၣ်န့ၣ် ဝၣ်လီၤထံၣ်ခီန့ၣ် ချံၣ်ဆၣ်တဘ့ၣ်န့ၣ် ဝၣ်န့ၣ် ဘၣ်ညီချံၣ် ဘၣ်ညီပှၤကညီသ့ၣ်တဖၣ်န့ၣ် ကိးဒံနီၢ်ဂၤဒဲး ခီၣ်ဒ့ကၢ်ကိးဒံနီၢ်ဂၤဒဲးတကးဒံးဘၣ်န့ၣ်နီၤ, လၢပှၤအၢပှၤသီကစီၤပၤခိၣ်ဖးဒိၣ်သ့ၣ်တဖၣ်နာ်က့နီၤ ခီၣ်ဒ့ကၢ်ကိးဒံနီၢ်ဂၤဒဲးဘျီဒီး ဟဲဝဲဒၣ်တုၤဟဲတဘူၣ်နီတဂၤလၢ ပျံၤတၢ်လၢကၠီတူစိဟ့ၣ်စိဝဲဒၣ်လၢကၠီန့ၣ်လီၤနီၤ. ဖဲလီၤဒီးချံၣ်ဆၣ်တဘ့ၣ်န့ၣ် ဟဲက့ၤကဒါဆူကၠီဖီၣ်ဃဲဘျီန့ၣ်, ကၠီဖီၣ်ဃဲတဲဝဲဒၣ် ချံၣ်ဆၣ်ဧၢ တၢ်ဘျုးလီၤ. တဘျီနီၤဖဲန့ၣ် ကၠီဖီၣ်ဃဲနၢၤလံနီၤ. ဒီးဖဲန့ၣ်န့ၣ်နီၤ မ့ၢ်ဘၣ်တဲန့ၣ် ပှၤအိၣ်ဝဲဒၣ်တဒူၣ်ယဲတဲဝဲဒၣ်, ပှၤအိၣ်ဝဲဒၣ်တဒူၣ်န့ၣ် တမ့ၢ်ပှၤဝံၤပှၤဂၤဘၣ် ပှၤလၢအအၢအသီ ပှၤတဒူၣ်န့ၣ်န့ၣ်နီၤ, အဝဲသ့ၣ်တဖၣ်န့ၣ် မ့ၢ်ဘၣ်တဲနီၤ တမ့ၢ်ဒ်သိး ပှၤမုၢ်ဆ့ၣ်မုၢ်ဂီၤ ပှၤဟီၣ်ခိၣ်ဖိယိယိဖိဘၣ်တဲဝဲ, ပှၤအိၣ်ဝဲတဒူၣ်န့ၣ်န့ၣ် မ့ၢ်ဝဲဒၣ်ဘၣ်ဃးလၢပှၤအၢပှၤသီလၢ ပှၤဝံပှၤနါပှၤအၢပှၤသီတဲဝဲ. တၢ်လၢပှၤအၢပှၤသီတဒူၣ်န့ၣ်န့ၣ်နီၤ အဝဲသ့ၣ်တဖၣ်န့ၣ်န့ၣ် မ့ၢ်လီၤအၢထီၣ်သးတပှၢ်တၢၢ်န့ၣ် တဲဝဲဒၣ် ဘၣ်ဃးလၢပှၤတၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, ဘၣ်ဃးလၢပှၤဆၣ်ဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ, ဘၣ်ဃးလၢပှၤကူပှၤကညီသ့ၣ်တဖၣ်မ့ၢ်ဂ့ၤနီၤ, ဘၣ်ဃးလၢတၢ်အၢတၢ်သီတဒူၣ်န့ၣ် မ့ၢ်မထိၣ်အၢထီၣ်သးသပှၢ်ကတၢၢ်န့ၣ်နီၤ, မၤသံမၤဝီပှၤကညီန့ၣ် သံဒီဒူၣ်တကးဒံးဘၣ် မ့ၢ်မၤအၢမၤသီထီၣ်န့ၣ်နီၤ, ဘၣ်ဃးလၢပှၤသူၣ်အီၣ်တၢ်မ့ၢ်ဂ့ၤ, ပှၤသူၣ်ဘုသူၣ်ဟုမ့ၢ်ဂ့ၤ, ပှၤသူၣ်ပှၤဘုၣ်ဆၣ်ဖိကီၢ်ဖိသ့ၣ်တဖၣ်နာ်က့နီၤ, မူတန့ၢ်မၤတန့ၢ်နီတမံၤလၢၤဘၣ်. ဒ်သိးတၢ်အၢတၢ်သီတဒူၣ်န့ၣ် မ့ၢ်ဟိးထီၣ်မ့ၢ်ကတၢၢ်ထီၣ်န့ၣ်နီၤ, ဖဲန့ၣ်ဘျီန့ၣ် တဲဝဲဒၣ် တၢ်အၢတၢ်သီတဒူၣ်န့ၣ်ဒုးဒွးဝဲဒၣ် ဖီၣ်ဃဲတဂၤအံၤဒုးဆ့မုာ်လဲၣ်, ဖီၣ်ဃဲတဂၤအံၤဒုးဆ့မုာ်လဲၣ်နီၤ, ဒီးအချံၣ်ဆၣ်ဖိသၢဘ့ၣ်လွံၢ်ဘ့ၣ်န့ၣ် မ့ၢ်ဟီၣ်ခိၣ်တဘ့ၣ်ချၢဃံပှၤမၤတနၢၤနီတဂၤလၢၤဘၣ်ဒုးတသ့လၢၤဘၣ်. ဖဲန့ၣ်နီၤ တၢ်အၢတၢ်သီအခိၣ်ဖးဒိၣ်ကစီၤပၤအံၤလီၤ လၢကျီလၢကျါတဂၤန့ၣ်န့ၣ်, တဲဘၣ်ခံဂၤပှၤပျဲၢ်ဖိပျဲၢ်လံၤလၢတၢ်အၢတၢ်သီတဒူၣ်န့ၣ် တဲဝဲဒၣ်ဒ်လဲၣ်န့ၣ်, စးထီၣ်မုၢ်တနံၤညါဒီးဆူမဲာ်ညါန့ၣ်နီၤ, ဘၣ်ဃးလၢဖီၣ်ဃဲတဂၤန့ၣ် ဖီၣ်ချုးအီၤ လဲၤဖီၣ်န့ၣ်, ဖီၣ်မ့ၢ်ချုးန့ၣ်နီၤ, ဘၣ်ဃးလၢအချံၣ်ဆၣ်သ့ၣ်တဖၣ်မ့ၢ်ဂ့ၤ, ဘၣ်ဃးလၢ ဒ်သိးအချံၣ်ဆၣ်မ့ၢ်ဂ့ၤ, ဘၣ်ဃးလၢအချံၣ်မိၢ်ပှၢ်နီၤ ဟံးဝဲခဲလၢာ်, တဘျီန့ၣ်နီၤ ဟဲက့ၤကွဲန့ၢ်ယၤနီၤ, ဟဲက့ၤကွဲဆူယအိၣ်န့ၣ်, စးထီၣ်ဖဲန့ၣ်ဘျီဒုန့ၣ် ပှၤနီၤ, မ့ၢ်ဘၣ်တဲဖဲန့ၣ်ဘျီဒု ပှၤအၢပှၤသီအခိၣ် ဘၣ်တဲလၢတၢ်ဝံတၢ်ကလၤတၢ်အၢတၢ်သီ, မ့ၢ်ဘၣ်တဲအခိၣ်ဖးဒိၣ်သ့ၣ်တဖၣ်န့ၣ် ဟ့ၣ်လီၤတၢ်ကလုၢ်လၢအပျဲၢ်ဖိလၢကဘၣ်လဲၤဖီၣ်ဝဲဒၣ်ကၠီဖီၣ်ဃဲဘျီန့ၣ်နီၤ. ဒီးမ့ၢ်ဘၣ်တဲကၠီဖီၣ်ဃဲန့ၣ် ကၠီဖီၣ်ဃဲန့ၣ်နီၤ အိၣ်လၢအဒၢးအလီၢ်လၢပီၣ်လဲၣ်က့ၣ်ကျီၤတၢ်လီၢ်တတီၤန့ၣ်လၢပှၤကညီတအိၣ်ဘူးဒီးအီၤဘၣ်တီၤန့ၣ်န့ၣ်နီၤ. ဖဲန့ၣ်တၢ်အၢတၢ်သီအခိၣ်ဖးဒိၣ်မၢလီၤဝဲဒၣ်ပျဲၢ်ဖိသ့ၣ်တဖၣ်န့ၣ် အပျဲၢ်ဖိသ့ၣ်တဖၣ်န့ၣ် ဟဲဝဲဒၣ်လီၤနီၤ. တဒုတဒုတဒုတဂၤတဂၤ အိၣ်ညါသူၣ်ပ့ၤဆွ့ကိးဒုဒဲးန့ၣ်တဲဝဲ ဟဲလီၤဝဲဒၣ်ဆူကၠီဖီၣ်ဃဲလၢန့ၣ် ဟဲဖီၣ်တံၢ်ကၠီဖီၣ်ဃဲဘျီန့ၣ်နီၤ. ပှၤဘၣ်ဃးလၢကၠီဖီၣ်ဃဲဒီး တမ့ၢ်လၢပှၤဟဲကၠီတံၢ်ဘျီန့ၣ်နီၤ. ကၠီဖီၣ်ဃဲဒီးမၤတၢ်တဘၣ်လၢၤဘၣ် တဲဘၣ်ဝဲဒၣ် ဘၣ်ဃးလၢခ့ယုၢ်အလံၤမုၣ်န့ၣ် ဒ့မုၣ်ဧၢနီၤ အိၣ်တ့ၢ်ဘၣ်စၢၤနီၤ. ဘၣ်ဃးလၢကၠီဒီး ကၠီမၤတသ့လၢၤဘၣ် ဆၢကတီၢ်ခဲဒီး ကၠီဒုၣ်ကၠီဒါဟဲဖီၣ်ဝဲဒၣ်ကၠီချုးလံနီၤ. အဃိဒီး မ့မ့ၢ်လၢနၤဒုန့ၣ်နီၤ အိၣ်ဖဲအံၤနီၤ တၢ်အီၣ်တၢ်အီအိၣ်လၢပှဲၤလီၤ. ပှၤမ့ၢ်ဟဲကးနၤဒ်လဲၣ်ဒ်လဲၣ်ဂ့ၤ ပှၤမ့ၢ်ဟဲလၢဟံၣ်မ့ၢ်ဂ့ၤနီၤ အိးထီၣ်န့ၢ်တြဲၤဒံးအိၣ်ဃိဒိနီၤ. တၢ်အီၣ်တၢ်အီန့ၣ် အိၣ်လၢဟံၣ်ပူၤန့ၣ်လၢပှဲၤလီၤနီၤ တဘၣ်အိးထီၣ်နၤကိၤတြဲၤတဂ့ၤနီၤ. အိၣ်ခိးကၠီနီၤ အိၣ်ခိးကၠီတုၤလၢကၠီဟဲက့ၤနီၤ. ပှၤတၢ်ဝံတၢ်နါတၢ်အၢတၢ်သီတၢ်လူၤတၢ်ကလၤ တၢ်အၢတၢ်သီသ့ၣ်တဖၣ်န့ၣ်ဒီး ကၠီထုးထီၣ်ကၠီဖီၣ်ဃဲခိၣ်ဆူၣ်တနီၤ ခီၣ်ဒ့တနီၤ ကၠီထီၣ်န့ၣ် တွံၢ်လီၤညါဆှံ လီၤမၢ်ပ့ၤနီၤ ကၠီထီၣ်ကၠီဖီၣ်ဃဲန့ၣ်. တဘျီန့ၣ်ဒုး ကၠီဖီၣ်ဃဲန့ၣ်နီၤ ပှၤလဲၤတုၤလၢတဲဝဲတၢ်အၢတၢ်သီအကစီၤပၤဖးဒိၣ်အခိၣ်အိၣ်ဘျီန့ၣ်နီၤ. တဘျီန့ၣ်ဒုး ပှၤဘၣ်လၤကၠီဖီၣ်ဃဲ မ့ၢ်နကွၢ်ဘူၣ်ဝဲလဲၣ် ပှၤလၤတံၢ်ကၠီဖီၣ်ဃဲန့ၣ်နီၤ ခိၣ်နွံခၣ်ဘဲမဲဖျိးတၢ်ဖျိးတဲဝဲ တကးဒံးဘၣ်နီၤ စုဒ့ကၢ်ခီၣ်ဒ့ကၢ်လၢကၠီနီၤ. တဘျီန့ၣ်ဒုး ကၠီဖီၣ်ဃဲန့ၣ်ဒုး ပှၤအဲၣ်ဒိးအီထံဒၣ်လဲာ်နီၤ အီဘၣ်ထံလၢၤဘၣ်. အဲၣ်ဒိးအီတၢ်ဒၣ်လဲာ်န့ၣ်နီၤ တအီဘၣ်တၢ်လၢၤဘၣ်နီၤ. ဒီးဖဲအကိာ်ဘိလိၤတဘိန့ၣ်နီၤ ကဘီၣ်လီၤဝဲန့ၣ် ဘီၣ်လီၤတသ့လၢၤဘၣ် စုဒ့န့ၣ်နီၤ ပှၤတီၢ်ကၢ်တၢ်လၢကၠီတဲဝဲဒၣ် ဘၣ်ဃးတၢ်အၢတၢ်သီအခိၣ်ကစီၤပၤတဒုန့ၣ်န့ၣ် တဂၤန့ၣ် ဒီးမ့ၢ်တဲဖဲန့ၣ်န့ၣ်နီၤ တၢ်အၢတၢ်သီအခိၣ်ကစီၤပၤတဂၤန့ၣ် တဘျီန့ၣ်ဒီး ပျဲလီၤဝဲဒၣ်ပျဲၢ်ဖိပျဲၢ်လံၤလၢတၢ်အၢတၢ်သီသ့ၣ်တဖၣ်န့ၣ် တဲဝဲဒၣ်ဝၢ်လီၤဆူဟီၣ်ခိၣ်တဘ့ၣ်န့ၣ်အချၢဃံန့ၣ် ဘၣ်ဃးလၢပှၤထိးပှၤဆီပှၤကျီပှၤပနၢ်သ့ၣ်တဖၣ်န့ၣ် မၤသံခဲလၢာ်, ပှၤဘုပှၤဟုလၢမ့ၢ်အိၣ်သ့ၣ်တဖၣ်န့ၣ်နီၤ မၤဃ့ထီဝံၤခဲလၢာ်ဒ်သိးလၢပှၤသုတအီၣ်ဘၣ်အီဘၣ်လၢၤတဂ့ၤနီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢတၢ်အၢတၢ်သီအခိၣ်ဖးဒိၣ်ကစီၤပၤဒ်န့ၣ်နီၤ သံကွၢ်ဒၣ်ပျဲၢ်နၤဧၢတဲဝဲ, ပျဲၢ်ဖိပျဲၢ်လံၤသ့ၣ်, ဘၣ်ဃးလၢဖိၣ်ဃဲအချံၣ်န့ၣ်မ့ၢ် သုတဟဲက့ၤကၠီယၤနၤ. ပှၤ ဖဲန့ၣ်ဘျီန့ၣ်နီၤ ဘၣ်တၢ်အၢတၢ်သီအပျဲၢ်ခိၣ်ဆၢၣ်သ့ၣ်တဖၣ်န့ၣ်နီၤ အပျဲၢ်သ့ၣ်တဖၣ်န့ၣ် တဲဝဲဒၣ်, အါ ကစၢ်စီၤပၤဧၢနီၤ, ပှၤ ဖိၣ်ဃဲအချံၣ်ခါန့ၣ်ဒုး ပဖီၣ်ဘူၣ်ဝဲလဲၤကိးရၣ်, အချံၣ်ဆၣ်သ့ၣ်တဖၣ်န့ၣ်နီၤ နဖီၣ်ဒၣ်ဒီးနစုဒ့အူထီၣ်လီၤ. တကးဒံးဘၣ် အချံၣ်မိၢ်ပှၢ်တဖျၢၣ် အချံၣ်မိၢ်ပှၢ်တဘ့ၣ်န့ၣ် အချံၣ်မိၢ်ပှၢ်တဘိန့ၣ်မး နလဲၤထီဘိမးတဘူၣ်နီၤ စဲးဘၣ်လၢနဖီၣ်ဘိထီၣ်န့ၣ်နီၤ နစုဒ့တိၢ်ဒၣ်ရဲၣ်လီၤ. အဃိန့ၣ်ဒုးယပျံၤတဲာ် မ့ၢ်ဘၣ်ဃးလၢကၠီဖိၣ်ဃဲအချံၣ်သ့ၣ်တဖၣ် အချံၣ်ဆၣ်မ့ၢ်ဂ့ၤ အချံၣ်မိၢ်ပှၢ်မ့ၢ်ဂ့ၤဒုး ဖီၣ်တဘူၣ်ဘၣ် ကစၢ်စီၤပၤဧၢနီၤ. ပှၤတဘျီန့ၣ် တၢ်အၢတၢ်သီကစၢ်စီၤပၤဖးဒိၣ်တၢ်န့ၣ်ဒုး တုၤမ့ၢ်လၢအပျဲၢ်ဖိပျဲၢ်လံၤတဲဘျီနီၤ, အၢ တလိၣ်ဘၣ်တဲဝဲ, တလိၣ်ဘၣ်. ဘၣ်ဃးလၢဖိၣ်ဃဲအချံၣ်ဆၣ်န့ၣ် အိၣ်တ့ၢ်ဒၣ်ဝဲဖဲန့ၣ်န့ၣ် တမ့ၢ်လၢအကစၢ်က့ၤတတုၤလၢၤဘၣ်. အကစၢ်တၢ်န့ၣ် ပကကၢ်အီၤခဲမုၢ်ဆ့ၣ်န့ၣ် ပကကၢ်အီၤပကအီၣ်ဂၤလိၤဂၤလိၤ. ဘၣ်ဆၣ်သနာ်က့လဲၤလီၤဆူဟီၣ်ခိၣ်ချၢန့ၣ် လဲၤမၤအၢမၤသီတၢ် လဲၤမၤသံမၤဝီတၢ်မ့ၢ်ဝံၤမး ဟဲက့ၤထီၣ်ဒီး ပကအီၣ်ဝဲဒၣ်ကၠီဖိၣ်ဃဲအညၣ်န့ၣ်လီၤ. တဘျီန့ၣ်နီၤ ပှၤကၠီဖိၣ်ဃဲဒုး ကနၣ်တၢ်ဃဲဃဲ လၢအသးပူၤဒုးတဘျီန့ၣ်ဒုး ပှၤမ့ၢ်ကၢ်အီၤယၤဒုး ဒီးကၢ်ဒၣ်ဝဲလိၣ်ဧါ မၤဘၣ် တၢ်မၤတဘၣ်လၢၤဘၣ် တၢ်တဘျီဒုး မၤတၢ်တသ့ မၤတၢ်တဘၣ် မၤတၢ်တနၢၤလၢၤဘၣ်. ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲန့ၣ်ဒုးအိၣ်ဃဲကနၤ 24 နၣ်ရံၣ်တီၢ်ပူၤဒုး ပှၤ ကၠီဖိၣ်ဃဲဒွးဒုးတၢ်နၤယၤဒုးတနၤ ဒီးခဲမုၢ်ဆ့ၣ်ဒီးတနံၤဒုး ကပှဲၤထီၣ် 24 နၣ်ရံၣ်တီၢ်ပူၤဒုးတညီလၢၤဘၣ်. ကၠီဖိၣ်ဃဲအိၣ်ယၤန့ၣ် ဆိကမိၣ်တၢ်တဘၣ်လၢၤဘၣ် ဘၣ်ဆၣ်နာ်က့နီၤ ကၠီဖိၣ်ဃဲန့ၣ်ဒွးဝဲနၤ ဘၣ်ဃ့ထီၣ်တၢ်သးကညီၤ တၢ်တဘျီညါဒုး ဘၣ်ဃ့ထီၣ်ကွၢ်တၢ်သးကညီၤလၢ ဖုဖးဒိၣ်တဂၤန့ၣ်အိၣ်မ့ၢ် ဖုဖးဒိၣ်တဂၤန့ၣ်မၤစၢၤယၤကသ့ဒ်ကီတမံၤမံၤဧါနီၤ. ကၠီဖိၣ်ဃဲန့ၣ်ဃ့ထီၣ်တၢ်သးကညီၤလီၤ. ကၠီဖိၣ်ဃဲန့ၣ်သ့ၣ်နီၣ်ထီၣ်ဝဲဒၣ်ဖုသးပှၢ်လီၤန့ၣ် ကၠီဖိၣ်ဃဲတဲနၤ ဖုဧၢနီၤ, နဲဒၣ်ဒုးနစီနဆှံလီၤ. ဘၣ်ဃးလၢနၤဒုးနီၤ နလၢနပှဲၤလီၤ. တကးဒံးဘၣ်နာ်က့နီၤ ဘၣ်ဃးလၢဟီၣ်ခိၣ်တဘ့ၣ်အဖီခိၣ်ဒုး ဘၣ်ဃးလၢတၢ်ဂ့ၤတၢ်ဝါတၢ်စီတၢ်ဆှံဒုးအိၣ်ဒီးနၤလီၤ. အဃိန့ၣ်န့ၣ် မ့ၢ်သ့မ့ၢ်ညီန့ၣ် သ့ၣ်နီၣ်ဘၣ်ဒံးကီလံၤဖိဒီးမၤစၢၤဘၣ်ဒံးကီလံၤဖိနီၤ. အဃိန့ၣ်ဒုး နဟ့ၣ်လီၤဖု နဟ့ၣ်လီၤလံၤဖိလၢချံၣ်ဆၣ်နာ်က့နီၤ ချံၣ်ဆၣ်တအိၣ်ဒီးလံၤဖိလၢၤဘၣ်. တကးဒံးဘၣ်န့ၣ်နီၤ လံၤဖိဒုးတယံာ်ဘၣ်ဒီး ပှၤကၢ်အီၤလံၤဖိဒုး ပှၤတဘျီဒုး ပှၤမၤကဲၤထီၣ်ပျၢ်ဒီးမ့ၢ်အိၣ်လံ. အဃိန့ၣ်ဒုးဒီး တကၠိဖိဒုး ပှၤကၢ်အီၤလံၤဖိလီၤ. အဃိန့ၣ်ဒုးဒီး မ့ၢ်သ့မ့ၢ်ညီန့ၣ် မၤစၢၤကီလံၤဖိနီၤ. ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲန့ၣ် ဃ့ထီၣ်တၢ်သးကညီၤဆူဖုဖးဒိၣ်တဂၤန့ၣ်အိၣ်ဘျီန့ၣ်နီၤ နကနၣ်တကၠိဖိန့ၣ်နီၤ နကနၣ်ထိၣ်လဲၤဝါတဘ့ၣ်ဟဲယူၤညါ ထိ ခိၣ်လဲၤဝါဖိတဘ့ၣ်နီၤ ဟဲယူၤညါဖိ ဖိ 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 ဟဲကၠီလီၤလၢကၠီဖိၣ်ဃဲအိၣ်န့ၣ် လၢကၠီဖိၣ်ဃဲအဖံဘၣ်ခိၣ်န့ၣ် ဆီကနၤ. ဖဲန့ၣ်ကၠီဖိၣ်ဃဲတဲဝဲဒ်လဲၣ်နီၤ, ဒီးထိၣ်ဧၢနီၤ, မၤဒ်လဲၣ် နဒၣ်အံၤ နဟဲယူၤလၢယအိၣ်ဟီ. ဖဲန့ၣ်ထိၣ်တဘ့ၣ်နီၤ တဲကသွံဒၣ်ကၠီဖိၣ်ဃဲန့ၣ်နီၤ, တဘၣ်သးဆံးတဂ့ၤနီၤ, ယၤန့ၣ်မ့ၢ် ယၤန့ၣ် တမ့ၢ်ပှၤဂုၤပှၤဂၤဘၣ်. မ့ၢ်ဒၣ်ဖုတဂၤဃီလၢနကိးထီၣ်ဒီးနယၢၤထီၣ်မံၤတဂၤန့ၣ်လီၤ. ပှၤတဘျီန့ၣ်နီၤ ကၠီဖိၣ်ဃဲလၢသးပူၤဒုန့ၣ် ပှၤဆူၣ်ဒီးလံတဘျီန့ၣ်ဒုး. ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် ကွၢ်ထီၣ်ဝဲဒၣ်တၢ်အၢတၢ်သီကစီၤပၤဒုန့ၣ် အမဲာ်တဲဝဲဒၣ် ဟ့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 , နကအီၣ်ယၤမ့ၢ်ယၤ နကကအီၣ်ယၤမ့ၢ်ယၤ တဘျီညါ နတဲလၢနကကအီၣ်ယၤမ့ၢ်ယၤ နတကအီၣ်ယၤနီတဘျီလဲၣ်နၤ, နတၢ်ဆၢကတီၢ်တဘၣ်ဒံးအီၤ 24 နၣ်ရံၣ်တဘၣ်ဒံးအီၤနၤအံၤ, နကကအီၣ်ယၤဆံးလဲၣ်, ကအီၣ်ယၤဟီသု. ဖဲန့ၣ်ဘျီန့ၣ်နီၤ ပှၤ ဘၣ်ဃးဝဲဒၣ်လၢတၢ်အၢတၢ်သီကစီၤပၤဖးဒိၣ်ခိၣ်တဒုန့ၣ်နီၤ, အ့ၣ်ထီၣ်ညါအမဲာ်န့ၣ်နီၤ ပှၤတဘျီန့ၣ် ဟဲဖုလီၤကၠီကနၤ, လၢကအ့ၣ်သံဝဲဒၣ်ကၠီဖိၣ်ဃဲအဂီၢ်န့ၣ်န့ၣ် လၢကအ့ၣ်သံကၠီဖိၣ်ဃဲန့ၣ်နီၤ, ဖုဖးဒိၣ်န့ၣ် လီၣ်ဖျါထီၣ်သးလၢပှၤကညီဒၣ်ရဲၣ် ဖျါကနၤတဘျီဃီန့ၣ်, ဖုဖးဒိၣ်န့ၣ်နီၤ ဆဲးညါတဲဝဲဒၣ်ဘၣ်ဃးလၢ တၢ်အၢတၢ်သီအခိၣ်ဖးဒိၣ်တဒုန့ၣ် သးတဝံးပူၤဒီး သးတဝံးပူၤဒီး ဒီဖးထီတဘ့ၣ်န့ၣ် ကၠီကနၤဖဲန့ၣ်. ဖဲလၢတၢ်အၢတၢ်သီဖးဒိၣ်တဒုန့ၣ် ပှၤတဲဝဲနီၤကွၢ်မး တၢ်အၢတၢ်သီဖးဒိၣ်န့ၣ် ကဲထီၣ်လၢတၢ်ကမူၣ်တၢ်ကဖ့ လီၤဖှံၣ်လီၤဖိ တဲဝဲဒၣ်နီၤကွၢ်ကွၢ်မး လီၤမၢ်လၢကၠီ တကးဒံးဘၣ်အပျဲၢ်ဖိပျဲၢ်လံၤလီၤလၢဟီၣ်ခိၣ်ချၢတရၢၢ်နာ်က့နီၤ, လီၤကမူၣ်လီၤကဖးဝံၤလၢကၠီ သံလၢကၠီနီၤ. ဖဲန့ၣ်ဘျီန့ၣ် ဖုဖးဒိၣ်န့ၣ် တဲဘၣ်ကၠီဖိၣ်ဃဲန့ၣ်အံၤ, လံၤခွါဧၢ, ဖီၣ်ထီၣ်ဖုချၢဃံ ဒိးထီၣ်ဖုနီၤ, ဝဲဒီးဖုက့ၤဆှၢနၤဆူ နက့ၤလီၤလၢဟီၣ်ခိၣ်ချၢန့ၣ် နက့ၤလီၤဖျဲၣ်တတီၤလဲၣ်, နက့ၤကၠီလီၤဒၣ်လဲာ်လၢ အဝဲပီၣ်လဲၣ်ဒ့က့ၣ်ကျီၤလၢနတ့ထီၣ်နဟံၣ်န့ၣ်လၢ ကၠီဖိၣ်ဃဲတဲဖုဝံသးစူၤလီၤ, က့ၤဆှၢယၤလၢတၢ်လီၢ်တတီၤန့ၣ်နီၤ, ဝံသးစူၤလီၤနီၤ. ဖဲန့ၣ်ကၠီဖိၣ်ဃဲဖီၣ်ထီၣ်ဝဲဒၣ် ဖုဖးဒိၣ်တဂၤန့ၣ် အချၢဃံန့ၣ်, ဖုဖးဒိၣ်န့ၣ် ကဲထီၣ်ဝဲဒၣ်လၢထိၣ်လဲၤဝါဖးဒိၣ်တဘ့ၣ်လီၤန့ၣ် ယိလီၤနီၤ. ယဟဲက့ၤယူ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 ၤတုၤလီၤဝဲဒၣ်လၢ အဒၢးအလီၢ်ဖဲန့ၣ်ဘျီန့ၣ်, ကၠီဖိၣ်ဃဲန့ၣ် စံးဘျုးစံးဖှိၣ်ဝဲဒၣ်ဖုဖးဒိၣ်လီၤန့ၣ် တဲဝဲဖုဖးဒိၣ်န့ၣ် ဖု နဟဲနုာ်လၢဟံၣ်ပူၤလၢယၤနီၤ. ဖုဖးဒိၣ်တဲအီၤ လံၤခွါဧၢ, ဖုလဲၤဒုးလၢနဟံၣ်ပူၤတသ့ဘၣ်, ဘၣ်မနုၤဃိလဲၣ်နီၤ. တၢ်လၢဖုန့ၣ် ဖုစီဖုဆှံလီၤနီၤ, ဖုဝဲနုာ်လၢနဟံၣ်ပူၤတသ့ဘၣ်, ဘၣ်မနုၤဃိလဲၣ် နဟံၣ်ပူၤန့ၣ်နီၤ, အိၣ်စ့ၢ်ကီးဒီးဒ့မုၣ်ဖိတဂၤအဃိန့ၣ် ဖုဝဲနုာ်တသ့ဘၣ်နီၤ. ဖဲနီၤ ဖုဖးဒိၣ်န့ၣ် ကၢထီၣ်ခံလီၤန့ၣ်, ကၠီဖိၣ်ဃဲစံးဘျုးစံးဖှိၣ်လီၤန့ၣ် ဖုဖးဒိၣ်န့ၣ် ကၢထီၣ်ခံလီၤက့ၤလီၤမၢ်ပ့ၤနီၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် ဟဲက့ၤတုၤဒၣ်တထံၣ်အီၤန့ၣ် ပှၤတဲဝဲဒၣ်ဖဲန့ၣ်ဘျီဒုနီၤ ဘၣ်ဃးဝဲဒၣ်လၢခ့ယုၢ်လံၤမုၣ်ဖိန့ၣ်ဒုး ပှၤသူၣ်ခုသးခုထံၣ်ထီၣ်က့ၤကၠီဖိၣ်ဃဲတဘျီန့ၣ်ဒုး ပှၤသူၣ်ခုသးခုတၢ်ဒုးနီၤ. ပှၤတဘျီန့ၣ်နီၤ ကၠီဖိၣ်ဃဲန့ၣ် သူၣ်ခုသးခုလီၤခံဂၤန့ၣ် ဖီၣ်ဟုနံၤဝဲပျီၢ်ကဒီလိာ်သးခံဂၤဃဲဃဲ, ကၠီဖိၣ်ဃဲန့ၣ် ပှၤသးတမံဘၣ်နၤ, တမ့ၢ်ဘၣ်ဟဲနၤ ယသမူသကိးအိၣ်ဒံးလၢပီၣ်လဲၣ်ခံဒါအိၣ်တဒူၣ်နၤ ပယိၤဖးဒိၣ်တဒူၣ်ဒီးလီၤမး. ဖဲန့ၣ်ကၠီဖိၣ်ဃဲန့ၣ်နီၤ ဒိးထီၣ်ကဘီဖိတဘ့ၣ်နီၤ ကၠီဖိၣ်ဃဲကိးထီၣ်နီၤ ပယိၤဒီပုၢ်ဝဲၢ်ခွါလွံၢ်ဂၤဧၢနီၤ, အဝဲဒၣ်ဒုး ယဟဲက့ၤကဒါက့ၤတုၤလၢယဟံၣ်ယဃီယတၢ်လီၢ်ယတၢ်ကျဲလံ. တဘျီန့ၣ် နမ့ၢ်သူၣ်အိၣ်သး သုမ့ၢ်သူၣ်အိၣ်သးအိၣ်ဒံးယၤ, သုမ့ၢ်အဲၣ်ဒံးယၤ သုမ့ၢ်ပာ်ဒ်သိးဒံး ပုၢ်ဒံးဝဲၢ် သုမ့ၢ်ပာ်ဒ်သိးသမူသကိးဒ်န့ၣ် ဟဲလီၣ်ဖျါထီၣ်သုသးဒီး ယအဲၣ်ဒိးထံၣ်ဘၣ်သုဒ်နီၤ. ဖဲန့ၣ်ဘျီန့ၣ် ပယိၤတဲဝဲဒၣ် ပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ်နီၤ တုၤမ့ၢ်လၢနၢ်ဟူထီၣ်ကၠီဖိၣ်ဃဲကလုၢ်ယၤန့ၣ်ဘျီန့ၣ်နီၤ ပှၤတဲဝဲဒၣ် သူၣ်ခုသးခုလီၤန့ၣ် ဖုလီၤပြါနီၤ. ဖုလီၤန့ၣ် ဟဲထီၣ်ဝဲဒၣ်ဆူကၠီဖိၣ်ဃဲဘျီန့ၣ်နီၤ ထံၣ်ဝဲဒၣ်လၢကၠီဖိၣ်ဃဲန့ၣ် အိၣ်ဒီးပှၤပိာ်မုၣ်ဖိတဂၤနီၤ. ဖဲန့ၣ်ဘျီန့ၣ် ပယိၤပိာ်ခွါ ပယိၤလွံၢ် ပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ်နီၤ ပှၤမဲာ်ထံဘိကလီၤဟီဒီး သးလီၤညါ အဲၣ်ဒိး အခီပညီန့ၣ်နီၤ ပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ် အဲၣ်ဒိးဖျီဝဲဒၣ်ကၠီဖိၣ်ဃဲဒီး အဒ့မုၣ်တဒါယ့ၣ်လီၤနီၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲတဲဝဲဒၣ်အၢ တဘၣ်သူၣ်ဆံးသးဆံးတဂ့ၤ ဟဲထီၣ် ဟဲထီၣ်လၢချံပူၤကဘီပူၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲ ပယိၤဒီပုၢ်ဝဲၢ်ခွါလွံၢ်ဘိန့ၣ် ဟဲထီၣ်ဆူ အဝဲဒၣ်ကၠီဖိၣ်ဃဲအကဘီပူၤဘျီန့ၣ်နီၤ. ကၠီဖိၣ်ဃဲတဲသကိးတၢ်ဃဲဃဲနီၤ ကၠီဖိၣ်ဃဲတဲတဘၣ်ကိၢ်ဘၣ်ဂီၤတဂ့ၤနီၤ. ဘၣ်ဃးလၢနဒ့မုၣ်န့ၣ်နီၤ ယအဲၣ်အီၤလီၤနီၤ ယသးတဆံးဘၣ်. လၢယတၢ်အဲၣ်အီၤဖီခိၣ်န့ၣ်နီၤ ယသူၣ်တဆံးသးတဆံးဘၣ်နီၤ. ယကအဲၣ်ဒၣ်တၢ်အီၤလီၤနီၤ တဘၣ်သးဆံးတဂ့ၤနီၤ တဘၣ်ဆိကမိၣ်လၢယတဘၣ် ယတအဲၣ်လၢနဒ့မုၣ်လၢၤတဂ့ၤနီၤ. ယအဲၣ်နဒ့မုၣ်အမျးကယၤပှဲၤပှဲၤ 100% လီၤနီၤ. ဖဲန့ၣ်ဘျီကၠီဖိၣ်ဃဲတဲဘၣ်ဝဲဒၣ်မ့ၢ်ဘၣ်တဲလၢ ပှၤထံၣ်လၢဒီပုၢ်ဝဲၢ်ခွါလွံၢ်ဂၤဘၣ်ဃးလၢ ပယိၤဒီပုၢ်ဝဲၢ်ခွါလွံၢ်ဘိန့ၣ်ဝံၤဘျီန့ၣ်နီၤ. ပှၤပယိၤဒီပုၢ်ဝဲၢ်ခွါလွံၢ်ဘိနာ်က့လၢကျီလၢကျါသူၣ်ခုသးခုလီၤအဝဲသ့ၣ်န့ၣ် မ့ၢ်ဘၣ်တဲန့ၣ်နီၤ ဘၣ်ဃးလၢပယိၤထံလၢနာ်က့နီၤ တဘျီန့ၣ်စးထီၣ်ဖဲန့ၣ် ပှၤ မ့ၢ်ဘၣ်တဲန့ၣ်နီၤ အိၣ်စ့ၢ်ကီးဝဲဒၣ်ဒီးအဒုၣ်အဒါလၢအအၢအသီသ့ၣ်တဖၣ်လၢကဘၣ်ဒုးလီၤယၤလိာ်သးလီၤန့ၣ်လီၤ. တဘျီန့ၣ်နီၤ ပှၤတဲဘၣ်ကၠီဖိၣ်ဃဲန့ၣ် အါ ကၠီဧၢနီၤ အဝဲဒၣ်ဒုးဝဲနာ်က့ပမိၢ်ပပၢ် ပပုၢ်ဝဲၢ်အိၣ်လၢတၢ်ခါလၢ်သ့ၣ်တဖၣ်န့ၣ်နီၤ ပဝဲသ့ၣ်ခဲဒုးပကဘၣ်တိၢ်ကီၢ်ဒီးတၢ်အၢတၢ်သီတၢ်ကိၢ်တၢ်ဂီၤဆၢကတီၢ်ယ့ၣ်လီၤ. အဃိန့ၣ်န့ၣ် နမ့ၢ်ချုးန့ၣ် ဝံသးစူၤပိာ်ပခံဒီးလဲၤမၤစၢၤပှၤက့နီၤ. ဖဲန့ၣ်ကၠီဖိၣ်ဃဲန့ၣ်နီၤ တဘျီန့ၣ်ဒုး ကွၢ်ထီၣ်ဝဲဒၣ်ဘၣ်ဃးလၢခ့ယုၢ်မုၣ်ဖိန့ၣ် ခ့ယုၢ်အလံၤမုၣ်ဖိန့ၣ် တဲဝဲဒ့မုၣ်ဧၢနီၤ ဝံသးစူၤနီၤ က့ၤထီၣ်အိၣ်ခိးဘၣ်စၢၤကၠီလၢဒၢးပူၤနီၤ ဒ်သိးကၠီမၢလီၤတ့ၢ်ပာ်နၤအသိးန့ၣ် တဘၣ်ဟးထီၣ်လၢတၢ်ချၢတဂ့ၤနီၤ အိၣ်လၢဟံၣ်ပူၤန့ၣ် ပံးတြံၢ်မး ပံးတံၢ်တြဲၤမးမး ကၠီမ့ၢ်ဟဲက့ၤမး အီၤန့ၢ်ကၠီတြဲၤနီၤ တဘၣ်ဟးလၢတၢ်လီၢ်လၢအဂုၤအဂၤတဂ့ၤနီၤ ဖဲမ့ၢ်ဒီးမ့ၢ်တဲခ့ယုၢ်အလံၤမုၣ်ဖိန့ၣ် ကနၣ်ဝဲကၠီဖိၣ်ဃဲကလုၢ်န့ၣ် က့ၤထီၣ်ဝဲဒၣ်လၢဟံၣ်ပူၤဃီပူၤလီၤန့ၣ်နီၤ အိၣ်ဖဲန့ၣ်န့ၣ် ကၠီဖိၣ်ဃဲဖဲလီၤဝံၤလီၤဒီးအချံၣ်တဆိန့ၣ် ဖီထီၣ်ဝဲဒၣ်ဒီးပယိၤဒီပုၢ်ဝဲၢ်ခွါလွံၢ်ဘိန့ၣ်အခံန့ၣ် ဖျီလီၤနၤ လဲၤပိာ်ဝဲဒၣ်ပယိၤဒီပုၢ်ဝဲၢ်ခွါလွံၢ်ဂၤန့ၣ်အခံန့ၣ်လီၤ လွံၢ်ဘိန့ၣ်အခံန့ၣ်လီၤ. လဲၤကၠီဖိၣ်ဃဲန့ၣ် လဲၤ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 လီၤတုၤလၢထံလၢ်ဘျီန့ၣ်နီၤ တဘျီညါန့ၣ်ဒုး ထံၣ်လီၤက့ၤကဒါဒီးအသးဒီးပယိၤမုၣ်ဖိလံနီၤ လၢကစီၤပၤဖိမုၣ်တဒါန့ၣ် ပယိၤကစီၤပၤဖိမုၣ်တဒါန့ၣ် ထံၣ်လီၤကဒါဒီးသးဘျီဒီး ပှၤပယိၤကစီၤပၤဖိမုၣ်တဒါန့ၣ်ဒုး ပှၤဟဲဃီၤဆူကၠီဖိၣ်ဃဲအိၣ်န့ၣ်နီၤ တဲဝဲကၠီဧၢ နၤဒုး နအဲၣ်ယၤလၢၤဘၣ်လဲၣ်နီၤ နလီၤမၢ်ဒၣ်ယၤဖးယံာ်လံအဃိန့ၣ်ဒုး နတၢ်အဲၣ်ယၤဒုးတအိၣ်လၢၤဘၣ်လဲၣ်နီၤ ကၠီဖိၣ်ဃဲန့ၣ် ဖီၣ်ဟုတံၢ်ဃီလီၤတဘျီန့ၣ် ကၠီဖိၣ်ဃဲတဲအီၤဒ့မုၣ်ဧၢနီၤ တဘၣ်သူၣ်ဆံးသးဆံးတဂ့ၤ ဘၣ်ဆၣ်နီၤ ကၠီကအဲၣ်ဒိးတဲနၤတၢ်တမံၤနီၤ အဃိန့ၣ်ဒုး တချုးလၢ ကၠီကတဲနၤဒံးဘၣ်န့ၣ်နီၤ ကၠီကဘၣ်ဒုးဆိတၢ်မ့ၢ်ဝံၤမး တၢ်ဒုးတၢ်ယၤမ့ၢ်ဝံၤမး ကၠီကတဲကျၢၤက့ၤနၤတၢ်နီၤ တဘၣ်သးဆံးတဂ့ၤနီၤ ပှၤပယိၤမုၣ်ဖိန့ၣ်လၢတၢ်သူၣ်အုးသးအုးအပူၤန့ၣ်ဒုး ကနၢ်ဟူဝဲဒၣ်တၢ်ကစီၣ်ဒ်လဲၣ်နီၤ ဆိကမိၣ်ဝဲ မ့ၢ်နၢ်ဟူဖဲလၢကၠီဖိၣ်ဃဲဒီးမါအိၣ်လၢအသီတဂၤခံဂၤဒီး အိၣ်ဒီးအဖိအလံၤလံဒုး ပှၤတဘျီန့ၣ်ဘၣ်မၤသံလိာ်သးလီၤ ပယိၤမုၣ်ဖိဆိကမိၣ်လိာ်သးန့ၣ် တဘျီန့ၣ်နီၤ ပှၤ ဘၣ်ဃးလၢပယိၤထံလာ်သ့ၣ်တဖၣ်န့ၣ် ကတဲာ်ကတီၤသးတဘျီန့ၣ်ဒုး တဖျါလၢပှၤကညီလၢၤဘၣ် ဖျါထီၣ်လၢပယိၤတဘိတဘိတဘိပြါလီၤ. ဖဲန့ၣ်ဆၢကတီၢ်န့ၣ် ဖျါထီၣ်ပှၤဖျါက့ၤလၢပှၤလၢတထိၣ်ဖျါထိၣ်ကဲထီၣ်သးလၢပယိၤဘၣ်န့ၣ် အိၣ်ဒၣ်ထဲအဖိမုၣ်တဒါတဂၤန့ၣ်လီၤ. မ့မ့ၢ်လၢပှၤဂုၤပှၤဂၤဒ်န့ၣ် ထိၣ်ကဲထီၣ်သးလၢပယိၤဖးဒိၣ်ကိးဒံနီၢ်ဒဲး ဒၣ်ရုအဖီနၤ တဘျီန့ၣ် ကတဲာ်ကတီၤသးဒီးမ့ၣ်အူဖးဆါန့ၣ် ပှီၢ်ဘျီန့ၣ် ကၠီဖိၣ်ဃဲနၤဒုး ကွၢ်ဝဲဒၣ်နၤ ကွၢ်ဝဲဒၣ်ဘၣ်ဃးလၢပှၤဒီပုၢ်ဝဲၢ်ခွါလွံၢ်ဂၤန့ၣ်နီၤ လၢအကၠီဖးဒိၣ်လၢကၠီဖိၣ်ဃဲခးကၢ်စုဒ့ခံခီတဂၤန့ၣ်န့ၣ် ကၠီဖိၣ်ဃဲတဲအီၤဒ်လဲၣ် အဝဲ ယကပိာ်နခံနီၤ ယကဒိးနခိၣ်နီၤ တုၤမ့ၢ်ယမ့ၢ်ဒိးနခိၣ်န့ၣ်နီၤ နဒုၣ်နဒါမ့ၢ်အိၣ်ဖဲလဲၣ်အိၣ်ဖဲလဲၣ်န့ၣ် ပျးယၤ ယကခးန့ၢ်နၤခဲလၢာ် စးထီၣ်ဖဲလီၤ ကၠီဖိၣ်ဃဲန့ၣ် ပိာ်ထီၣ်ပယိၤဖးဒိၣ်လၢ ပယိၤဖးဒိၣ်လၢအကၠီတဂၤန့ၣ်အခံန့ၣ် ကၠီဖိၣ်ဃဲဒိးထီၣ်ပျိခိၣ်န့ၣ် ပြံကနၤဖျိလီၤတဘျီန့ၣ် တဘျီနီၤ နကနၣ်ဘၣ်လၢပီၣ်လဲၣ်ပူၤပီၣ်လဲၣ်ခံဒါန့ၣ် တၢ်ဒုးတၢ်ယၤစးထီၣ်ဖဲန့ၣ်ဆၢကတီၢ်လၢ ကၠီဖိၣ်ဃဲန့ၣ် ဖီထီၣ်ချံဆၣ်လၢ ချံဆၣ်လီၤဆီလီၤတဘျီန့ၣ် တမ့ၢ်လၢချံဆၣ်ယိယိဖိလၢၤဘၣ် ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲဖဲထီၣ်ချံဆၣ်လၢအလီၤဆီသ့ၣ်တဖၣ်န့ၣ် ကၠီဖိၣ်ဃဲတဲထွဲဒၣ်န့ၣ် ချံဆၣ်သ့ၣ်ဧၢနီၤ ကယဲၢ်မ့ၢ်ဒုၣ်ဒါလၢမ့ၢ်အဲၣ်ဒိးဟဲမၤအၢမၤသီဘၣ်ဃးလၢ ပှၤဂ့ၤပှၤဝါသ့ၣ်တဖၣ်ကိးဒံနီၢ်ဒဲးန့ၣ် ဘၣ်ဃးကယဲၢ်မ့ၢ်ဒုၣ်ဒါလၢအအၢသီသ့ၣ်တဖၣ်န့ၣ် ခးဘၣ်ခဲလၢာ်ဒီးခးသံခဲလၢာ်နီၤ ချံဆၣ်ဧၢဘၣ်သံခဲလၢာ်နီၤ ဖဲန့ၣ်ဆၢကတီၢ်နီၤ ကၠီဖိၣ်ဃဲဖဲထီၣ်ချံဆၣ်နၢမူတဘ့ၣ်မ့ၢ်ဂ့ၤ ချံဆၣ်နၢအုၣ်တဘ့ၣ်မ့ၢ်ဂ့ၤ ကၠီဖိၣ်ဃဲဖဲထီၣ်ချံဆၣ်လွံၢ်ဘ့ၣ်ဒဲးဒဲး ချံဆၣ်သ့ၣ်တဖၣ်န့ၣ် ဖျိညါဆွံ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 လွံၢ်ဘ့ၣ်တဘျီဃီန့ၣ်နီၤ တဘျီန့ၣ်ဒုး ကၠီဖိၣ်ဃဲတဲဘၣ်ဝဲဒၣ်ဘၣ်ဃးလၢပယိၤသ့ၣ်တဖၣ်န့ၣ် ကိးဒံနီၢ်ဒဲးန့ၣ် ဟဲက့ၤအိၣ်ဖှိၣ်က့ၤလၢသုတၢ်လီၢ်တၢ်ကျဲနီၤ ဟဲက့ၤအိၣ်ဖှိၣ်က့ၤနီၤ သုတဘၣ်လဲၤစိာ်နီတဂၤတဂ့ၤ ခဲကနံၣ်န့ၣ် ချံဆၣ်ကဘၣ်သုနီၤ တုၤမ့ၢ်လၢကၠီဖိၣ်ဃဲဃးထီၣ်ဒၣ်ကလုၢ်လၢထံလာ်ဖးဒိၣ်ညါမးနီၤ တဲဝဲပယိၤသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်က့ၤသးဆူ တဲဝဲအခူအဝ့ၢ်ပူၤန့ၣ် ပှီၤပှီၤန့ၣ် ပယိၤဖးဒိၣ်လၢကစီၤပၤဖးဒိၣ်ရၣ်နာ်က့ ဟဲက့ၤကဒါက့ၤဆူ အကစီၤပၤ ဟဲက့ၤကဒါဆူ အကစၢ်လီၢ်ကစၢ်ကျဲလၢအကစၢ်ခူကစၢ်ဝ့ၢ်န့ၣ် မ့ၢ်ဘၣ်တဲကၠီဖိၣ်ဃဲနာ်က့နီၤ ဟဲက့ၤဆၢထၢၣ်တီတီလၢတဲဝဲဒၣ်ကစီၤပၤအခူအဝ့ၢ်မဲာ်ညါန့ၣ် လၢပီၣ်လဲၣ် မ့ၢ်ဘၣ်တဲလၢပီၣ်လဲၣ်ခံဒါလၢကစီၤပၤလၢပယိၤကစီၤပၤအခူအဝ့ၢ်မဲာ်ညါန့ၣ် ကၠီဖိၣ်ဃဲဟဲက့ၤဆၢထၢၣ်သွါကဒါဖဲန့ၣ် တုၤမ့ၢ်လၢကၠီဖိၣ်ဃဲက့ၤဆၢထၢၣ်သွါနီၤ ချံဆၣ်ဟဲက့ၤတဘ့ၣ် ကၠီဖိၣ်ဃဲဖီၣ်ကၠိ ချံဆၣ်ဟဲက့ၤသီတဘ့ၣ် ကၠီဖိၣ်ဃဲဖီၣ်ကၠိ ချံဆၣ်ဟဲက့ၤသီတဘ့ၣ် ကၠီဖိၣ်ဃဲဖီၣ်ကၠိ ဟဲက့ၤချံဆၣ်ဟဲက့ၤလွံၢ်ဘ့ၣ်ဒဲးဘျီန့ၣ်နီၤ ကၠီဖိၣ်ဃဲန့ၣ် ဖီၣ်ထီၣ်ချံဆၣ်လွံၢ်ဘ့ၣ်န့ၣ် ဆွံနုာ်ကဒါဝဲဒၣ်ဆူ တဲဝဲဒၣ် အချံဆၣ်တြီၤပူၤန့ၣ် ဆွံကနၤ ဖဲဘျီန့ၣ် ကၠီဖိၣ်ဃဲတဲဘၣ်ဒၣ်ဘၣ်ဃးလၢထံလာ်ကစီၤပၤသ့ၣ်တဖၣ်န့ၣ် ဘၣ်ဃးလၢပယိၤသ့ၣ်တဖၣ်န့ၣ် အံၤ သုမ့ၢ်တနာ်ယၤဘၣ်န့ၣ်နီၤ သုလဲၤကွၢ် ဘၣ်ဃးလၢသုဒုၣ်သုဒါန့ၣ် သံလၢကၠီလံနီၤ ဖဲန့ၣ်ဘျီဒုန့ၣ် ပှၢ်ပှၤတနာ်ကၠီဖိၣ်ဃဲနီတဂၤဘၣ်နၤ ဖဲန့ၣ်ဆၢကတီၢ်န့ၣ်နီၤ တဘျီန့ၣ်ဒုး ဘၣ်ဃးလၢပှၤဒီပုၢ်ဝဲၢ်ခွါလွံၢ်ဂၤန့ၣ်နီၤ ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲတဲဝဲမ့ၢ်တနာ်ဘၣ်န့ၣ်လဲၤနီၤ ယကဒိးထီၣ်သုပျိၢ်န့ၣ် ယကဒိးလၢနခိၣ်ဘျီန့ၣ်လဲၤ သုလဲၤကွၢ်နီၤ ဖဲန့ၣ်ကစီၤပၤထံလာ်န့ၣ်နီၤ ဘၣ်ဃးလၢပယိၤကစီၤပၤထံလာ်န့ၣ် တဲဘၣ်ဝဲဒၣ်ဖိခွါလွံၢ်ဂၤန့ၣ် ဖိခွါလွံၢ်ဂၤန့ၣ် လဲၤ လဲၤဒီးဖိၣ်ဃဲန့ၣ် ဖဲန့ၣ်ဖိၣ်ဃဲန့ၣ် လဲၤလီၤ တဲဝဲလဲၤကွၢ်နီၤ တဲဝဲဒၣ်ပယိၤလၢအဝဲသ့ၣ်တဖၣ်လၢပယိၤလၢအအၢသီသ့ၣ်တဖၣ်န့ၣ်နီၤ သံညါလီၤဘိ တဘိ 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 သံညါလၢကၠီ တဘျီန့ၣ်နီၤ ပှၢ် အဝဲသ့ၣ်တဖၣ်န့ၣ် သူၣ်ခုသးခုန့ၣ် ဟဲက့ၤဒၣ်ရဲလီၤတဘျီန့ၣ် ဟဲက့ၤဘျီန့ၣ် တဲဘၣ်ပၢ်န့ၣ် ပၢ်ဧၢ နီၢ်ကီၢ်လီၤ. ပှၢ်ပှၤတဂၤဒုး ဖိၣ်ဃဲတဂၤဒုး ပှၢ်ချံဆၣ်ခါဒုး တမ့ၢ်လၢ တမ့ၢ်ပှၤယိယိဖိဘၣ် ပၢ်ဧၢ ပှၤတဂၤအံၤဒုး. ဖဲန့ၣ်ဘျီန့ၣ်နီၤ ကစီၤပၤထံလါလၢ ဘၣ်တဲလၢပယီၤကစီၤပၤထံလါန့ၣ်နီၤ တဲဘၣ်ဖိၣ်ဃဲန့ၣ် တဲဝဲဒၣ်မ့ၢ်ကန့ၣ်န့ၣ် နတၢ်ဆၢကတီၢ်လၢ နကဟ့ၣ်တၢ်ဆၢကတီၢ်လၢနတဲလၢနကအဲၣ်ယဖိမုၣ်န့ၣ် နကဟံးတၢ်ဆၢကတီၢ်ဆံးလဲၣ် နကဖျီသးဆံးလဲၣ်. ကၠီဖိၣ်ဃဲတဲဝဲအိၣ်ခိးဒံး သးအဲၣ်ဒိးတဲတၢ်ဆိဒီး နဖိမုၣ်မ့ၢ်ဝံၤမး ယကတဲကဒါဒီးနကစၢ်နီၤ. ကၠီဖိၣ်ဃဲန့ၣ်နီၤ တဲဘၣ်ဝဲဒၣ်ဘၣ်ဃးလၢ ပယီၤမုၣ်ဖိထံလါမုၣ်ဖိတဂၤန့ၣ်နီၤ. ပှၢ်ဖဲဘျီန့ၣ် ကၠီဖိၣ်ဃဲတဲအီၤနီၤ ယအဲၣ်နၤလီၤ. ဘၣ်ဆၣ်နာ်က့ ယတၢ်အဲၣ်တီမုၣ်အိၣ်တဂၤက့နီၤ လၢခိခိၣ်န့ၣ်, ဒီးနၤနၤဒီးခိခိၣ်မုၣ်ဖိနာ်က့န့ၣ်နီၤ ယအဲၣ်သုခံဂၤဒဲးလီၤ. ဒီးလၢခိခိၣ်မုၣ်ဖိတဂၤနာ်က့နီၤ ယတလီၤကမူၤလီၤကမၣ်နီတစဲးဒံးဘၣ်, ဒီး ယတလီၤကမူၤလီၤကမၣ်ဒီးအီၤဒံးဘၣ်. အဃိန့ၣ်န့ၣ်နီၤ နၤနာ်က့ ယတလီၤမူၤလီၤကမၣ်ဒီးနီတမံၤဘၣ်. ဘၣ်တဲန့ၣ်နီၤ ပတၢ်အဲၣ်န့ၣ်လၢအကဆှီသ့ၣ်တဖၣ်ခဲလၢာ်လီၤ. အဃိန့ၣ်န့ၣ် ယမ့ၢ်ဖျီသးန့ၣ်နီၤ ယအဲၣ်ဒိးဖျီသးဒီးနၤဒီး ခိခိၣ်မုၣ်ဖိခံဂၤန့ၣ် တပူၤဃီလီၤ. ယအဲၣ်ဒိးလၢယမါအိၣ်ခံဂၤမး အဃိန့ၣ်န့ၣ် မ့ၢ်နတူၢ်လိာ်ကကဲဧါနီၤ. ပှၢ်ဖဲန့ၣ်ဘျီနီၤ ပယီၤမုၣ်ဖိန့ၣ်တဲဝဲဒၣ်ကဲလီၤနီၤ. ဖဲန့ၣ်ဘျီန့ၣ် ပယီၤမုၣ်ဖိန့ၣ် က့ၤသံကွၢ်ပၢ်နာ်က့ အပၢ်တဲ တဘၣ်နီတမံၤဘၣ်နီၤ ကဲလီၤ. ဖဲန့ၣ်ဘျီဒီး ပယီၤထံလါသ့ၣ်တဖၣ်န့ၣ်နီၤ ပှၢ်တဲဝဲဒၣ် မ့ၢ်ကန့ၣ်န့ၣ်နီၤ ကဖျီသးဆံးဆံးမီၢ်ဒီးတဲနီၤ မ့ၢ်ဘၣ်လၢတၢ်ဖျီမ့ၢ်ဘူးထီၣ်စးထီၣ်ဘျီန့ၣ်တဲ. ဖဲန့ၣ်ဘျီန့ၣ်နီၤ ပှၤကၠီဖိၣ်ဃဲန့ၣ်ဒုးကွဲထီၣ်ဒီး ဘၣ်ဃးလၢပယီၤမုၣ်ဖိန့ၣ်နီၤ ပယီၤကစီၤပၤဖိမုၣ်တဒါန့ၣ် ကၠီဖိၣ်ဃဲကွဲထီၣ်သွါ ဟဲထီၣ်တုၤလၢခိခိၣ်ဘျီန့ၣ် ပှၢ်ကၠီဖိၣ်ဃဲဟဲက့ၤထီၣ်တုၤလၢအကစၢ်ဒၢးကစၢ်လီၢ် ဟဲက့ၤကွဲထီၣ်ဒီးပယီၤမုၣ်ဖိဘျီန့ၣ်နီၤ ပှၢ်ပယီၤမုၣ်ဖိတၢ်ဒီးဒိၣ်တၢ်ဂ့ၤတဲဝဲ ဒီးခ့ယုၢ်လံၤမုၣ်ဖိတၢ်ဒီးဒိၣ်တၢ်ဂ့ၤ တဘျီန့ၣ်မ့ၢ် ပှၢ် တုၤမ့ၢ်လၢဟဲက့ၤထီၣ်တုၤလၢကၠီဖိၣ်ဃဲ ဟဲက့ၤထီၣ်ကွဲထီၣ်တုၤလၢကၠီဖိၣ်ဃဲဒၢးဘျီန့ၣ်နီၤ ပှၢ်ခ့ယုၢ်လံၤမုၣ်ဖိန့ၣ်ဒုးကွၢ်လီၤကၠီဖိၣ်ဃဲဒီး ကၠီဒီး နဟဲက့ၤကွဲဒီးမုၣ်ကနီၤလၢသီရၤဒီးကၠါလီၤ နၤန့ၣ် နကမၤဂ့ၤကၠါလီၤ ဒ်အံၤယၤမ့ၢ် ယအိၣ်တ့ၢ်လံဧါသု. ကၠီဖိၣ်ဃဲတဲအီၤတမ့ၢ်ဘၣ် တမ့ၢ်ဘၣ် အကဲဝဲဒၣ်သုခံဂၤန့ၣ် သုဒိၣ်တၢ်ဂ့ၤဒ်သိးသိးလီၤမး ဘၣ်ဃးလၢဟီၣ်ခိၣ်တဘ့ၣ်အချၢဃံန့ၣ် ယကဟံးယမါခံဂၤမး အဃိန့ၣ်န့ၣ်နီၤ သုခံဂၤအံၤန့ၣ်နီၤ ယကအဲၣ်သုဒ်သိးသိး ယကပာ်သုလၢယမါဒ်သိးသိးလီၤ. ဒီးယတအဲၣ်ဒိၣ်ဆံးသုဘၣ်. ဒီးဘၣ်ဃးလၢသုဝဲနာ်က့သ့ၣ်န့ၣ်နီၤ သုတဘၣ်အဲၣ်ဒိၣ်ဆံးယၤဘၣ်နီၤ သုကဘၣ်အဲၣ်ယၤခံဂၤန့ၣ် သုကဘၣ်အဲၣ်ယၤဒ်သိးသိး ပကဘၣ်အဲၣ်လိာ်သးနီၤ. ဖဲန့ၣ်ကၠီဖိၣ်ဃဲတဲဘျီန့ၣ် ပှၢ်ခ့ယုၢ်လံၤမုၣ်ဖိတဲဝဲအဲၣ်ကဲလီၤ. ဒီးမ့ၢ်ဘၣ်တဲပယီၤဖိမုၣ်သဒါန့ၣ် တဲဝဲကၠီဖိၣ်ဃဲဧၢနီၤ အဲၣ်နၤကဲလီၤနီၤ. ဖဲန့ၣ်ဘျီန့ၣ်နီၤ ဖဲန့ၣ်ဘျီဒီးကၠီဖိၣ်ဃဲန့ၣ်ဒီး ပှၢ်ဘိးဘၣ်သ့ၣ်ညါလီၤလၢကဖျီသးဧဲ ကၠီဖိၣ်ဃဲန့ၣ်ဒီး ဘိးဘၣ်သ့ၣ်ညါလီၤယိယိဖိဘၣ် ကၠီဖိၣ်ဃဲန့ၣ်ကိးထီၣ်နၤ ဒီးတကးကဘၣ်ဟဲ ခ့ယုၢ်ကဘၣ်ဟဲ ပယီၤကဘၣ်ဟဲ ပှၢ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်ဒီး ကၠီဖိၣ်ဃဲဘိးဘၣ်သ့ၣ်ညါလီၤလၢကဖျီသးန့ၣ်န့ၣ် ကစီၤပၤဖုးသးလၢကၠီယၤ ကစီၤပၤတဲဝဲ okay ဘၣ်ဃးလၢကၠီဖိၣ်ဃဲမ့ၢ်ဖျီသးဒီး တၢ်အီၣ်တၢ်အီမတၤဒုန့ၣ် ပကထုးထီၣ်ခဲလၢာ်လီၤ. ဒီးမ့ၢ်ဘၣ်တဲလၢ မ့ၢ်ဘၣ်တဲန့ၣ်နီၤ ဘၣ်ဃးလၢဒီးတကးသ့ၣ်တဖၣ်နာ်က့ အဝဲသ့ၣ်တဖၣ်န့ၣ်ဒီး ကတဲာ်ကတီၤတၢ်အီၣ်တၢ်အီယဲလီၤ လၢကျီလၢကျါဟဲကၠီလၢ နဲးသၣ်သ့ၣ်ဧါ တဲာ်တီသၣ်သ့ၣ်ဧါ ဘၣ်ဃးလၢတခိးသၣ်သ့ၣ်ဧါ တၢ်သူတၢ်သၣ်ဒီး တဖျၢၣ်ဖးဒိၣ်တဖျၢၣ်ဖးဒိၣ်န့ၣ် ဒီးတကးတၢ်လီၢ်ဒီးတကးကီၢ်ဒီး တၢ်ဖိတၢ်လံၤတၢ်သူတၢ်သၣ်သ့ၣ်ဒိၣ်လီၤဝဲန့ၣ် ဒီးမ့ၢ်ဘၣ်တဲလၢပယီၤထံလါနာ်က့နီၤ အဝဲသ့ၣ်တဖၣ်န့ၣ်ဒီး ကတဲာ်ကတီၤညၣ်သ့ၣ်တဖၣ်န့ၣ်ဒီး လိၣ်တဲာ်ဘၣ်ညၣ်သ့ၣ်တဖၣ်န့ၣ်ဒီး ဒီဒူၣ်န့ၣ် ဒီးတကးဒံးဘၣ်နီၤ ခ့ယုၢ်သ့ၣ်တဖၣ်န့ၣ်ဒီး ပှၢ်အဝဲသ့ၣ်တဖၣ်န့ၣ် နာ်က့လၢကျီလၢကျါဒီး ဟဲကၠီတၢ်အီၣ်တၢ်အီယဲလီၤနီၤ. မ့ၢ်ဘၣ်တဲအဝဲသ့ၣ်တဖၣ်နီၤ တုၤမ့ၢ်လၢကၠီဖိၣ်ဃဲဖျီသးထံၣ်န့ၣ် တဲဝဲဒၣ် နကွၢ်ကွၢ်မး ပီၣ်လဲၣ်ပူၤန့ၣ်နီၤ ပယီၤသ့ၣ်တဖၣ်န့ၣ် တဘိတဘိတဘိရဲၣ်လီၤသး မၤကဲထီၣ်မ့ၣ်အူဖးဆါ မၤကဲထီၣ်ဒိၣ်ထီၣ်ထံဧါ မၤဆံးလီၤထံဧါ ပျးဝဲဒၣ်ဒ်သိးတၢ်သ့တၢ်ဘၣ်လၢပီၣ်လဲၣ်ပူၤမး တကွၢ်ဝဲဂ့ၤပှၢ် ပှၤကွၢ်န့ၣ်ပျီၢ်မး တဲဝဲ စးထီၣ်ဖဲနီၤ ဘၣ်ဃးလၢဒီးတကးသ့ၣ်တဖၣ်န့ၣ် ဟဲညါတဒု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  နကွၢ်န့ၣ်မး တၢ်အီၣ်တၢ်အီသ့ၣ်တဖၣ်န့ၣ် ဖံဒီးကးမုၣ်ပှၢ်နာ်က့ဟဲကၠီတဲဝဲ ပှၢ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်ဒီး ပှၤကညီသ့ၣ်တဖၣ်န့ၣ်ဒီး တဲကစီၤပၤသ့ၣ်တဖၣ်န့ၣ်နီၤ တဲ ပှၢ်ကၠီဖိၣ်ဃဲရၤဒီးအပျဲၢ်ရၤလ့နီၤ. ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ်နီၤ တဲဘၣ်ဝဲဒၣ်ဖုဒီးကးန့ၣ် ဖုဒီးကးဧၢနီၤ ယလိၣ်ဘၣ်က့ၤဝဲဒၣ်ဘၣ်ဃးလၢ ပှၤလၢနအီၣ်တဂၤန့ၣ် အဃိန့ၣ်လၢနလံၤဖိလၢအီၣ်တဂၤန့ၣ် မ့ၢ်အဃံအကွဲအိၣ်ဒံးဧါနီၤ ဃံကွဲမိၢ်န့ၣ် မၤမူထီၣ်န့ၢ်က့ၤယၤနီၤ အအိၣ်ဝဲသ့နၤ တမ့ၢ်လၢယအီၣ်နာ်က့နီၤ အဃံကွဲသ့ၣ်တဖၣ်န့ၣ်ဒီး ယပာ်တ့ၢ်မူနီၤလီၤ. ဖံဒီးကးမုၣ်ပှၢ်တဲဝဲမ့ၢ်ကန့ၣ်န့ၣ် အဃံကွဲမိၢ်ဒ်န့ၣ် က့ၤဟံးနီၤ ဖဲန့ၣ်ဒီးတချုးလၢတၢ်ဖျီဝံၤတဖၣ်န့ၣ် ပကမၤမူထီၣ်က့ၤပှၤတဂၤအံၤလီၤနီၤ. ဖဲန့ၣ်ဆၢကတီၢ်ဘျီန့ၣ်န့ၣ် ပှၢ် ဒီးတကးလံၤဖိလၢအကျါဒုန့ၣ် က့ၤဟံးဝဲဒၣ် အဝဲဒၣ်ဘၣ်ဃးလၢကစီၤပၤဖိခွါတဒါ အဃံတကျိာ်န့ၣ် က့ၤဟံးဝဲဃဲလီၤန့ၣ်နီၤ ဖံဒီးကးမုၣ်ပှၢ်န့ၣ်နီၤ ထီၣ်လီၤဒီးနီၣ်ယိန့ၣ် တဲဝဲဒၣ်တထံၣ်ဃီန့ၣ်နီၤ, နီၣ်ယိမူတထံၣ်ဃီန့ၣ် ပှၤကစီၤပၤဖိတဒါန့ၣ် ဂဲၤဆၢထၢၣ်မူနီၣ်က့ၤသွါနီၤ. တဘျီန့ၣ်ဒုး ပှၤ ကစီၤပၤနီၤ ထံၣ်ထီၣ်ဝဲဒၣ်လၢ ကၠီဖီၣ်ဃဲန့ၣ်နီၤ အဖှဲးန့ၣ် အိၣ်ဒ်သိးတၢ်သူတၢ်ပိၤဒီး အိၣ်တၢ် အဝဲခ့ယုၢ်ဖးဒိၣ်ဒီးအိၣ် မ့ၢ်ဘၣ်တဲပယိၤဒီးအိၣ်ဘျီန့ၣ်နီၤ, ပှၤမ့ၢ်ဘၣ်တဲပှၤကူပှၤကညီသ့ၣ်တဖၣ်န့ၣ်ဒုး ပှၤထုးဘၣ်ကၠီဖီၣ်ဃဲန့ၣ် ပှၤပှၤသူၣ်ခုသးခုညါတဂၤလၢလီၢ်တဂၤလၢကျဲန့ၣ်နီၤ. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ် ဖျီသးန့ၣ် တဲဝဲဒၣ် နွံနံၤနွံနၤန့ၣ်နီၤ ကွၢ်ဘၣ်မၢ် ပယိၤသ့ၣ်တဖၣ်န့ၣ် လၢပယိၤလၢအလီၢ်အကျဲလီၤ. အီၣ်ဒၣ်လၢပယိၤတၢ်အီၣ်လီၤ. မ့ၢ်တဲဒီးတကးသ့ၣ်တဖၣ်နာ်က့ အီၣ်ဒၣ်လၢဒီးတကးတၢ်အီၣ်လီၤ တဲဝဲဒၣ်. ကၠီဖီၣ်ဃဲဘၣ်ထ့ဖးန့ၢ်ဒီးတကးသ့ၣ်တဖၣ်ဒုး ဒီးတကးသ့ၣ်တဖၣ်န့ၣ်နီၤ ပှၤဘၣ်ထ့ ကၠီဖီၣ်ဃဲဘၣ်ထ့ဝဲဒ်လဲၣ်န့ၣ် ပှၤထံၣ်ထီၣ်ပှၤကညီဒီး အဲၣ်ဒိးအီၣ်ပှၤကညီလဲၤလဲၤလီၤဒီး ပှၤကညီအိၣ်ယါဒီဒူၣ်ဒီထၢဒီကူဒီဂီၢ်န့ၣ် ဒီးတကးသ့ၣ်တဖၣ်န့ၣ် တဒုတဒုန့ၣ် ယူၢ်လီၤထးပျဲၢ်ထံန့ၣ် ကြီကြီလၢ ကအဲၣ်ဒိးအီၣ်ပှၤကူပှၤကညီသ့ၣ်တဖၣ်န့ၣ်လီၤနီၤ. ဘၣ်ဆၣ်သနာ်က့နီၤ ဒီးတကးသ့ၣ်တဖၣ်န့ၣ် ပျံၤဘၣ်ကၠီဖီၣ်ဃဲအဃိန့ၣ်နီၤ ဟဲမၤဘူးတဘူၣ်ဘၣ်. မ့ၢ်ဘၣ်တဲလၢခ့ယုၢ်သ့ၣ်တဖၣ်နာ်က့နီၤ တဒုတဒုလၢအလီၢ်အကျဲန့ၣ်နီၤ အိၣ်ဃဲဃဲလီၤနီၤ တသီၣ်တသဲဘၣ်. ဖဲနီၤ ခ့ယုၢ်ဖးဒိၣ်န့ၣ်ဟဲထီၣ် တဲဝဲဒၣ်ကစီၤပၤဘၣ်ဃးလၢ မ့ၢ်တဲလၢပယိၤဖးဒိၣ်ကစီၤပၤန့ၣ်ဟဲထီၣ်, မ့ၢ်တဲကစီၤပၤဖဲခိခိၣ်န့ၣ်ဟဲထီၣ် ဒီးဖုဒီးတကး ဖုဒီးတကးဒီးဖံဒီးတကးန့ၣ်ဟဲထီၣ်ဘျီန့ၣ်နီၤ ဆိၣ်ဂ့ၤဆိၣ်ဝါဒၣ်ကၠီဖီၣ်ဃဲန့ၣ်လီၤ. တဘျီန့ၣ် စးထီၣ်ဖဲန့ၣ်ဘျီနီၤ ကၠီဖီၣ်ဃဲန့ၣ် အမါအိၣ်ခံဂၤ, ပယိၤဖိမုၣ်တဒါတဂၤ ဒီးတဲဝဲဒၣ်ဒီးခ့ယုၢ်အလံၤမုၣ်ဖိတဂၤ ကၠီဖီၣ်ဃဲန့ၣ် မါအိၣ်ခံဂၤလီၤ. တဘျီန့ၣ် စးထီၣ်ဖဲနီၤ ကၠီဖီၣ်ဃဲန့ၣ်ဒုးပှၢ် အိၣ်ဒီးခ့ အိၣ်ဒီးပှၤ အိၣ်ဒီးပျဲၢ် အိၣ်ဒီးဘီၣ်ဒီဒူၣ်အံၤလီၤနၤဖဲန့ၣ် မ့ၢ်ဘၣ်တဲအိၣ်မုာ်ဆိးပၢၤအီၣ်ဘၣ်အီဘၣ်ကူဘၣ်သိးဘၣ်အိၣ်ဒီးလံၤဖိပှီၤဖိဖိအိၣ်ညါလၢအကယၤလၢအကယၤတဲဝဲအဖိသ့ၣ်တဖၣ်န့ၣ် ဒီဒူၣ်ကၠီဖီၣ်ဃဲန့ၣ် တဘျီန့ၣ်လီၤ. တဘျီန့ၣ်ဒုးမ့ၢ်ဘၣ်တဲဖဲန့ၣ်နီၤ ကၠီဖီၣ်ဃဲအပူအဂ့ၢ်အကျိၤဖဲန့ၣ် ကတၢၢ်ဝဲဒၣ်ဖဲလီၤနီၤ. ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤ နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်လၢကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါနၢၤဒုၣ်နၢၤဒါတၢ်သုဝဲကိးဒံနီၢ်ဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.